တၢ်တဲဝဲဒၣ်လၢပျၢၤတဘျီနီၤ, တၢ်တဲဝဲဒၣ်လၢသဝီတဖျၢၣ်အပူၤ တဲဝဲဒၣ်, ဖဲန့ၣ်န့ၣ် ပှၤဖိသၣ်အိၣ်ဖျဲၣ်လီၤတဂၤနီၤ, ပှၤဖိသၣ်အိၣ်ဖျဲၣ်လီၤတဂၤန့ၣ်န့ၣ်, အဝဲဒၣ်န့ၣ် အိၣ်ဖျဲၣ်လီၤန့ၣ် လီၤတိၢ်လီၤဆီအံၤနီၤ တၢ်ပိာ်ခွါဖိတဂၤန့ၣ်, အဝဲန့ၣ်ဘၣ်လၢအမိၢ်န့ၣ် ကလဲၤဘါလီၤဃိၣ်နီၤ တဲဝဲဒၣ်, ဒီးတၢ်တဲဝဲဒၣ်ဃိၣ်တဖျၢၣ်န့ၣ်န့ၣ်နီၤ, ဘၣ်တၢ်တ့ဝဲဒၣ်လၢမုၢ်ဃါနီၤ, ဘၣ်တၢ်တ့ဝဲဒၣ်လၢမုၢ်ဃါဒီး တဲဝဲဒၣ်ဃိၣ်တဖျၢၣ်န့ၣ်, တၢ်တ့ဝဲဒၣ်လၢလၢၢ်သ့ၣ်တဖၣ်လီၤနီၤ, ဒီးတၢ်တဲဝဲဒၣ်ဃိၣ်တဖျၢၣ်န့ၣ် အလီၤဆီနီၤ, ဒီးလၢၢ်တဖၣ်န့ၣ် ဖးဒိၣ်နီၤ ဘၣ်တၢ်တ့ထီၣ်ဝဲန့ၣ် မ့မ့ၢ်လၢနၤဒီးပှၤသ့ၣ်တဖၣ်ဒီး ပကၠီတန့ၢ်ဘၣ်နီၤ လၢကၠိခဲအံၤဒီး, ဒီးတဲဝဲဒၣ်ဃိၣ်တဖျၢၣ်န့ၣ် အိၣ်ဒၣ်လၢပှၢ်ဖးယီၤတဘ့ၣ်အပူၤနီၤ, ဒီးဒူဖိသဝီဖိသ့ၣ်တဖၣ်န့ၣ် မ့ၢ်လဲၤဘူၣ်လဲၤဘါထီၣ်တၢ်န့ၣ် မ့ၢ်လဲၤဘါထီၣ်ဃိၣ်ဖးဒိၣ်တဖျၢၣ်န့ၣ်, ဒ်သိးကဘၣ်လဲၤဖးယံၤညါနီၤ, ဒီးတၢ်တဲဝဲဒၣ်ဃိၣ်တဖျၢၣ်န့ၣ်, ဘၣ်တၢ်တ့ဝဲဒၣ်လၢမုၢ်ဃါနီၤ, ဒီးဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢ အဝဲမုၢ်ဂၤတဂၤန့ၣ် အဝဲန့ၣ်လဲၤဘါထီၣ်ဃိၣ်ဒီးအဖိခွါန့ၣ် အိၣ်ဖျဲၣ်နီၤ, အတၢ်ဒၢပှၢ်နီၤ ဒၢပှၢ်လီၤအိၣ်ဖျဲၣ်လီၤဖဲ အဝဲဃိၣ်ခီၣ်ထံးဖဲန့ၣ်နီၤ မ့ၢ်ဘၣ်တဲန့ၣ်, ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢ အဖိခွါတဂၤန့ၣ်နီၤ, အဝဲန့ၣ်မုၢ်ဂၤတဂၤန့ၣ် ယုၢ်ကိးန့ၢ်ဝဲဒၣ်မံၤလၢစီၤဃိၣ်လ့နီၤ, စီၤဃိၣ်လ့, စီၤဃိၣ်လ့နီၤ, ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မုၢ်ဂၤတဂၤနာ်က့န့ၣ် ဒ်သိး အဝဲန့ၣ်နီၤ, တုၤမ့ၢ်လၢအဝဲဖိအိၣ်ဖျဲၣ်လီၤဖဲန့ၣ်ဝံၤန့ၣ်, အဝဲမ့ၢ်ဘၣ်တဲန့ၣ် တၢ်လၢပှၢ်ဖးယီၤပူၤန့ၣ်, ဒ်သိးပှၤတိစၢၤမၤစၢၤအီၤတအိၣ်ယံၤဘၣ်နီၤ တၢ်လဲၤတဂၤကဒီးလီၤနီၤ တၢ်တဲဝဲဒၣ်န့ၣ်, ဒီးမ့ၢ်ဘၣ်တဲန့ၣ်နီၤ တၢ်ကိၢ်တၢ်ဂီၤတၢ်ကီတၢ်ခဲဘၣ်အီၤနီၤ, ဖဲန့ၣ်ဘျီန့ၣ် မုၢ်ဂၤတဂၤန့ၣ် အဝဲဖိအိၣ်ဖျဲၣ်လီၤဝံၤလီၤန့ၣ်, အမၤတဘၣ်လၢၤဘၣ် တဘျီန့ၣ် အကိးလီၤဝဲဒၣ်အဆ့မိၢ်သူတဘ့ၣ်နီၤ တဲဝဲဒၣ်, အကိးလီၤဝဲဒၣ်ဆ့မိၢ်သူတဘ့ၣ်လီၤန့ၣ် ဘိၣ်ဘံထီၣ်ဝဲဒၣ် အဖိခွါဖိတဂၤန့ၣ် တဲဝဲဒၣ် ဒီးလၢအအိၣ်ဖျဲၣ်လီၤဝံၤန့ၣ်နီၤ, တၢ်တဲဝဲဒၣ်လၢတၢ်ဖိသၣ်န့ၣ် အိၣ်ဖျဲၣ်လီၤဝံၤန့ၣ်, အမိၢ်န့ၣ်ထံၣ်ဝဲဒၣ်လၢတၤဃီၤဝါခံဒုနီၤ, တၤဃီၤဝါခံဒုန့ၣ် ဟဲဃီၤလၢ တဲဝဲဒၣ်ဃိၣ်ခီၣ်ထံးနီၤ, ဟဲဃီၤလၢဃိၣ်ခီၣ်ထံးဘျီန့ၣ် တၢ်တဲဝဲဒၣ်လၢတၤဃီၤဝါခံဒုန့ၣ်နီၤ ကိးဝဲဒၣ်မိၢ်တဒုဖးတဒုနီၤ လၢကျီလၢကျါန့ၣ်, ဖဲလၢတၤဃီၤဝါခံဒုန့ၣ် ချံးလီၤခီၣ်ဒီး ဒ်သိး ဆူးလီၤဝဲဒၣ်ခိၣ်လၢတဲဝဲဒၣ်တၢ်ဖိသၣ်န့ၣ်အမဲာ်ညါနီၤ, ဖဲန့ၣ်ဘျီန့ၣ် မ့မ့ၢ်လၢတၢ်ဖိသၣ်န့ၣ်ဒီးအမိၢ်န့ၣ်ကၠီကန့ၣ်နီၤ, ဖဲန့ၣ်တၤဃီၤဝါခံဒုန့ၣ် ဟဲချံးလီၤခီၣ်လီၤဒီး ဒ်သိးတၤဃီၤဝါခံဒုန့ၣ် ချံးလီၤခီၣ်ဒီးအိၣ်ဝဲဒၣ်ဖဲန့ၣ်နီၤ, ဒီးတၢ်တဲဝဲဒၣ်လၢ မုၢ်ဂၤတဂၤနီၤ မ့ၢ်ဘၣ်တဲလၢအဖုၣ်န့ၣ် အိၣ်ဝဲညါဖဲန့ၣ်တသီခံသီနီၤ, အိၣ်ဖဲန့ၣ်တသီခံသီတီၢ်ပူၤန့ၣ်, တဲဝဲဒၣ်တဘၣ်ဒီးလၢပှၤလဲၤဘါဃိၣ် ပှၤလဲၤနီ ပှၤတလဲၤနီတဂၤဘၣ်နီၤ တၢ်ဃိၣ်တဖျၢၣ်န့ၣ်န့ၣ်, နကလဲၤတုၤဂီၢ်န့ၣ် ကီအံၤနီၤ ဖးယံၤညါနီၤ, ဖဲန့ၣ်ဘျီန့ၣ် တၢ်ကိၢ်တၢ်ဂီၤဘၣ်အီၤနီၤ တၢ်ချံၣ်တၢ်ဂၢၢ်တၢ်ချံၣ်နီၤ မုၢ်ဂၤတဂၤန့ၣ်, ဖဲန့ၣ်ဒီးတၢ်တဲဝဲဒၣ်တယံာ်တမီၢ်ဘျီန့ၣ်နီၤ မုၢ်ဂၤတဂၤန့ၣ်ဒုးဒွးဒီး ကအိၣ်ခိးဖဲဒုး တုၤမ့ၢ်လၢပှၤမ့ၢ်ဟဲဒုးကဘၣ်အိၣ်တဘျီ, တနွံခံနွံ တနွံတီၢ်ပူၤဒုး ပှၤကဘၣ်ဟဲတဂၤဂၤဒၣ်ဟီနီၤ, ဒီတနွံတီၢ်ပူၤဒုး, ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢ မုၢ်ဂၤတဂၤန့ၣ်နီၤ, တုၤမ့ၢ်လၢအဝဲအိၣ်ဖဲန့ၣ် တနွံဘိကပှဲၤထီၣ်ဃၣ်ဃၣ်ဘျီန့ၣ် ဃိၣ်လီၤဃဲၤလီၤ တအီၣ်ဘၣ်အီဘၣ်လၢၤဘၣ်နီၤ, အဖိတဂၤနာ်က့အနုၢ်နာ်က့သ့ၣ်န့ၣ် တအီၣ်ဘၣ်ဝဲအါအါလၢၤဘၣ်နီၤ, ဒီးတၢ်တဲဝဲဒၣ်လၢမုၢ်ဂၤတဂၤန့ၣ်နီၤ, အဝဲထံၣ်ဝဲဒၣ်တၤဃီၤဝါခံဒုန့ၣ်န့ၣ် မ့ၢ်ဘၣ်တဲန့ၣ် လၢအမိၢ်တဒုန့ၣ်နီၤ, လီၤဂီၤလီၤဂာ်ဒ်သိးလၢအနုၢ်န့ၣ်ကၢနီၤ, အနုၢ်ကၢညါဒ်သိးလၢ အနုၢ်ထံလီၤကၠီၤညီတီတီနီၤ, ဖဲလၢမုၢ်ဂၤတဂၤန့ၣ် အဝဲန့ၣ်ဒ်သိး အဲၣ်ဒိးအီၣ်မ့ၤတကဲလၢၤဘၣ်ယလံနီၤ, အဝဲလဲၤဃီၤလၢတၤဃီၤဝါလၢအမိၢ်တဒုန့ၣ်အိၣ်ဖဲန့ၣ်ဘျီန့ၣ်နီၤ, အဝဲလဲၤဆံးအီၣ်ဝဲဒၣ်တၤဃီၤမိၢ်ဝါတဒုန့ၣ်အနုၢ်ထံနီၤ မုၢ်ဂၤတဂၤန့ၣ် အီၣ်ဝဲဒၣ်ဖဲန့ၣ်တသီညါနီၤ, ဖဲန့ၣ်ဘျီန့ၣ် တၢ်တဲဝဲဒၣ်တယံာ်တမီၢ်န့ၣ်နီၤ, လၢကစၢၢ်ခးလါလၢကျဲဟဲထီၣ်န့ၣ်နီၤ, ပှၤဟးသီၣ်တဂၤနၤဧၢ တဲဝဲဒၣ်, ပှၤဟးသီၣ်ဖြါဖြါလီၤ ဟဲထီၣ်သီၣ်နီၤ, ဟဲထီၣ်ဟဲထီၣ်လီၤဒီး, ဒီးဖဲန့ၣ်န့ၣ် တဲဝဲဒၣ်မုၢ်ဂၤတဂၤန့ၣ် ကွၢ်လီၤဝဲဒၣ်လၢပှၤဟဲထီၣ်သီၣ်န့ၣ်နီၤ, ကွၢ်လီၤထံပှၤတဂၤနီၤ ကၠီဒီးကျိတကျီၢ်ဟဲထီၣ်နီၤ, ဖဲန့ၣ်ဘျီန့ၣ်ဒီး ပှၢ်တၢ်တဲလၢမုၢ်ဂၤတဂၤန့ၣ်နီၤ အဃိၣ်လီၤဃဲၤလီၤဒ်သိးလၢ မ့ၢ်ဘၣ်တဲန့ၣ်နီၤ ဘိၣ်ကသံလံနီၤ တူၢ်ဝဲတကဲလၢၤဘၣ်နီၤ, ဖဲန့ၣ်ဘျီန့ၣ် တၤဃီၤဝါခံဒုန့ၣ်လီၤမၢ်လီၤနီၤ, တၤဃီၤဝါခံဒုန့ၣ်လီၤမၢ်ဝဲဒၣ်လၢပှၤဟဲထီၣ်သီၣ်ဖဲန့ၣ်ဝံၤဘျီန့ၣ်, ဖဲန့ၣ်ဘျီဒီး တၢ်တဲဝဲဒၣ်လၢတၢ်ဖိသၣ်တဂၤန့ၣ်အမိၢ်န့ၣ်နီၤ, ထံၣ်ဝဲဒၣ်ဖါတံၢ်တဂၤနီၤ, တံၢ်တဂၤန့ၣ် အဝဲန့ၣ်ကဲဝဲဒၣ်မိၤဆိဖးဒိၣ်နီၤ, ပှၤကိးလၢတံၢ်မီၤကျီ တံၢ်မီၤကျီနီၤ, တၢ်တဲလၢတံၢ်မီၤကျီတဂၤန့ၣ် မ့ၢ်ဝဲဒၣ်မိၤဆိဖးဒိၣ်တဂၤလၢ ဒ်သိးအဝဲန့ၣ် အါတက့ၢ်အိၣ်လၢခိခိၣ်ပှၢ်ပူၤနၤဧၢ တဲဝဲဒၣ်တံၢ်မီၤကျီတဂၤန့ၣ် ဒီးတၢ်တဲလၢတံၢ်မီၤကျီတဂၤန့ၣ် အဝဲန့ၣ်ဘၣ်ဆၢကတီၢ်ဘၣ်ဒီးလၢကဟဲဘါဃိၣ်ဝဲဒၣ်နီၤ, အဝဲန့ၣ်ဟဲဘါဃိၣ်တနွံန့ၣ် ဟဲဘါဃိၣ် ဃိၣ်သူဃိၣ်ပိၤတဖျၢၣ်န့ၣ်တဘျီလီၤနီၤ, ဒီးဖဲန့ၣ်ဘျီန့ၣ် တၢ်တဲဝဲဒၣ် တၢ်တဲလၢတံၢ်မီၤကျီန့ၣ်နီၤ, အဝဲဟဲထံၣ်ဝဲဒၣ်ကန့ၣ်ဘျီဒီး အဝဲတဲဒီး အဝဲခွါမုၣ်ဧၢ, တဲဝဲဒၣ် နတၢ်ဟဲဒုးဒီး နဖိဒီးအပၢ်တအိၣ်ယၤ တဲဝဲဒၣ်, ဒီးဖဲန့ၣ်ဘျီဒုး မုၢ်ဂၤတဂၤန့ၣ် တဲဘၣ်ဝဲဒၣ်တံၤမီၤကျိၤန့ၣ် တဲဝဲဒၣ် သးဝၤဒုးတအိၣ်ဘၣ်နီၤ, အအိၣ်ဘၣ်ဆၣ်နာ်က့န့ၣ် ပာ်တ့ၢ်သးလံ တဲဝဲဒၣ်, တၢ်အဲၣ်သးန့ၣ်နီၤ, ခီဖျိလၢအဲၣ်သးဒီး မ့ၢ်ဘၣ်တဲန့ၣ်မ့ၢ်အကွၢ်သးတဂ့ၤဘၣ်ဟီဧါ, လၢမနုၤအဃိလဲၣ်တသ့ၣ်ညါဘၣ် အဲၣ်သးဝံၤတကၠိတလီၢ်ဒီးတဲသးလၢ ကအဲၣ်သးမူနီၢ်ယါ, တုၤမ့ၢ်လၢသးဒၢလီၤဒီးတအဲၣ်သးလၢၤဘၣ်နီၤ, ပာ်တ့ၢ်ဝံၤသးဒီးတၢ်က့ၤဝဲဒၣ်ဆူအဒူအသဝီအတၢ်လီၢ်အတၢ်ကျဲန့ၣ်လီၤနီၤ. ဒီးဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢ အဝဲတံၤမီၤကျိၤတဂၤအံၤနီၤ, ပှၢ်ဖဲန့ၣ်ဘျီဒုး ထံၣ်ထီၣ်ဝဲဒၣ်မုၢ်ဂၤတဂၤန့ၣ် တၢ်တဲ တၢ်ဖိသၣ်မိၢ်တဂၤန့ၣ်နီၤ, မ့ၢ်ဘၣ်တဲန့ၣ် ကသံၣ်န့ၣ်လိၣ်ဂ့ၤတကဲလီၤနီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢ မုၢ်ဂၤတဂၤန့ၣ် ကွၢ်လီၤဝဲဒၣ်တံၤမီၤကျိၤမဲာ်န့ၣ် တဲဝဲဒၣ် ဝဲဒၣ် မိၤဆိဧၢ တဲဝဲဒၣ်, ကိးဝဲဒၣ်တံၤမီၤကျိၤလၢမိၤဆိလီၤနီၤ. တဲမိၤဆိဧၢ တဲဝဲဒၣ်, ကွၢ်န့ၢ်က့ၤသးဖိခွါတဂၤအံၤ တဲဝဲဒၣ်, သးကစၢ်ဒုးသးမၤတပ့ၢ်မၤတပီလၢၤဘၣ် ဘၣ်မနုၤဃိလဲၣ်နီၤ. သးကဘိးကသံၣ်န့ၣ်တဘျုးတဘျုးသီလံနီၤ, ခီဖျိလၢတၢ်ချံတၢ်ဂီၢ်တကးဒံးဘၣ်န့ၣ်, မိၤဆိဧၢနီၤ ယမၤတပ့ၢ်လၢၤဘၣ် ခဲဒုးကွၢ်န့ၢ်က့ၤယဖိတဂၤအံၤ, ဒီးတကးဒံးဘၣ်န့ၣ်နီၤ, အဝဲန့ၣ် လၢအအိၣ်ဖျဲၣ်လီၤန့ၣ် အိၣ်ဝဲဒၣ်ဒီးတၤဃီၤဝါခံဒုနီၤ, တၤဃီၤဝါခံဒုန့ၣ် အိၣ်ဝဲဒၣ်မိၢ်တဒုအဖါတဒုနီၤ, ဟဲဆ့ၣ်နီၤချံးလီၤခီၣ်လၢအမဲာ်ညါဒီး ဟဲတီၤလီၤဘါထီၣ်ဝဲဒၣ်ယဖိခွါန့ၣ်လီၤ တဲဝဲဒၣ်. ဒီးဖဲန့ၣ်ဟဲပၢၢ်ထီၣ်ဖဲမုၢ်ကီၢ်ဒီး တၤဃီၤဝါတဒု တၤဃီၤဝါခံဒုန့ၣ် လီၤမၢ်ကွံာ်ဝဲဒၣ်နီၤ. ဖဲန့ၣ်ဘျီဒုး ပှၢ်တၢ်တဲလၢဖုမီၤကျိၤ တံၤမီၤကျိၤ အဝဲမိၤဆိတဂၤနီၤ, အဝဲကၠီၣ်ထံလိာ်သးအံၤနီၤ, တၤဃီၤဝါန့ၣ် တထံၣ်ဘၣ်ကြီကြီဝဲဘၣ်နီၤ တၢ်မူန့ၣ်, အကဲမိၤဆိတဂၤဒၣ်လဲာ်နီၤ တဟးထံၣ်ဘၣ်ကြီတၤဃီၤဝါဘၣ်အဃိန့ၣ်, ကဒွးလၢတၢ်သူတၢ်ပိတမံၤမံၤလီၤနီၤ. ဖဲန့ၣ်ဘျီဒီး တၢ်တဲလၢမုၢ်ဂၤတဂၤန့ၣ် အဝဲန့ၣ် သးသမူန့ၣ် ဟးထီၣ်ဝဲဒၣ်ဖဲန့ၣ်လီၤနီၤ. ဒီးတချုးလၢသးသမူဟးထီၣ်ဒံးဘၣ်န့ၣ် အတဲဘၣ်မိၤဆိန့ၣ် တဲဝဲဒၣ် သးဖိခွါန့ၣ်နီၤ သးယုၢ်န့ၢ်အီၤမံၤလၢစီၤဃိၣ်လ့န့ၣ်လီၤနီၤ. ဘၣ်မနုၤဃိလဲၣ် သးဟဲဘါထီၣ်ဝဲဒၣ်ဃိၣ်ဖဲဒီး သးအိၣ်ဖျဲၣ်လီၤဃုန့ၢ်ဝဲအဃိန့ၣ် သးကိးန့ၢ်အမံၤလၢစီၤဃိၣ်လ့န့ၣ်လီၤ. ဖဲန့ၣ်ဒီး မ့ၢ်ဘၣ်တဲမိၤဆိတဂၤဒီး မၤတဘၣ်လၢၤယၤ တၢ်အံၤဒုး တၢ်ကီတၢ်ခဲအံၤလီၤနီၤ, မိၢ်တဂၤဒီးတအိၣ်လၢၤဘၣ်, ဒီးဖိခွါတဂၤဒီး ဆံးဆံးဖိဒီး ဒ့တတဲတၢ်တတဲဒံးနီၤ. ဖဲန့ၣ်လီၤမိၤဆိန့ၣ် အဝဲန့ၣ်လဲၤကျီန့ၢ်ဝၣ်နီၤ, ဝၣ်ဘ့ၣ်ဝၣ်က့ၤန့ၣ် အဝဲန့ၣ်ဟဲက့ၤ အဝဲဒၣ်မၤဝဲဒၣ်ဝၣ်ဘ့ၣ်လၢ ဒ်သိးဘျ့ဘျ့ယါဘျီန့ၣ် အမၤထီၣ်တဲာ်န့ၢ်ဝဲဒၣ် တဲဝဲဒၣ်ဖိသၣ်အဒ့နီၤ. မၤထီၣ်တဲာ်န့ၢ်ဖိသၣ်အဒ့ဝံၤဘျီန့ၣ် အဝဲန့ၣ် မ့ၢ်ဘၣ်တဲန့ၣ် မၤတဘၣ်လၢၤဘၣ်, ပှၤမိၢ်တဂၤဒုးကဘၣ်လဲၤခူၣ်လီၤလီၤနီၤ. ဒီးအဝဲကၠီဒီးတၢ်ဖိသၣ်တဂၤဒီး လဲၤခူၣ်လီၤကဒီး အဝဲဒၣ်အမိၢ်တဂၤန့ၣ် ဖဲန့ၣ်ဘျီဒီး တၢ်တဲလၢမိၤဆိန့ၣ်နီၤ ကွၢ်ထွဲကွံာ်ဝဲဒၣ် တၢ်ဖိသၣ်လၢအမ့ၢ်စီၤဃိၣ်လ့တဂၤန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ် အဝဲန့ၣ်ဟဲက့ၤတုၤလၢအဟံၣ်နီၤ. ဟဲက့ၤတုၤလၢအဟံၣ်ဘျီဒီး အမါန့ၣ်သံကွၢ်လီၤ တဲဝဲဒၣ်, တမ့ၢ်ဘၣ် တဲဝဲဒၣ် နဟဲက့ၤကၠီဒီးမတၤဖိသၣ်ပံအီၣ်ငဲတဂၤလဲၣ် တဲဝဲဒၣ်. ဘျီန့ၣ်တဲဝဲဒၣ်, မါဧၢ တဲဝဲဒၣ်အံၤ တၢ်ဖိသၣ်ဒုးအမိၢ်မၢယကွၢ်ထွဲက့ၤ တဲဝဲဒၣ် အမိၢ်ဒုး သးသမူတအိၣ်လၢၤဘၣ်နီၤ. ဖဲန့ၣ်ဘျီဒီး ပှၢ် မ့ၢ်ဘၣ်တဲန့ၣ်နီၤ, အဝဲမိၤဆိန့ၣ် အဝဲန့ၣ်တဲဘၣ်အမါ တဲဝဲဒၣ်အမိၢ်န့ၣ်နီၤ လဲၤဘါလီၤဃိၣ်ဒီးအိၣ်ဖျဲၣ်လီၤလၢဒိအဖိတဂၤန့ၣ်, ဒီးတသ့ၣ်ညါဝဲယံၣ်ဘၣ်သု လၢကအိၣ်ဖျဲၣ်လီၤမုၢ်နံၤမုၢ်သီန့ၣ်. ဒီးဖဲန့ၣ်တယံာ်တမီၢ်န့ၣ်နီၤ, တၢ်တဲဝဲဒၣ်လၢမုၢ်ဂၤတဂၤနာ်က့န့ၣ်နီၤ, အဒူဖိသဝီဖိအဟံၣ်ဖိဃီဖိသ့ၣ်တဖၣ်န့ၣ် လူၤဃုဒီး လူၤဃုသ့ၣ်ညါက့ၤအီၤယ့ၣ်နၤဧၢနီၤ. ဒီးမ့ၢ်ဘၣ်တဲဘျီန့ၣ် တၢ်တဲလၢတံၤမီၤကျိၤန့ၣ် အဝဲန့ၣ်လဲၤဝဲဒၣ်လၢပှၤသဝီတဖျၢၣ်န့ၣ်နၤဧၢ. အဝဲလဲၤလၢပှၤသဝီတဖျၢၣ်န့ၣ်ဘျီန့ၣ်နီၤ လဲၤတဲဝဲဒၣ်လၢ တဲဝဲဒၣ်သုလူၤဃုပှၤကညီတဂၤန့ၣ်ဒုးအသးသမူတအိၣ်လၢၤဘၣ်နီၤ. ယလဲၤထံၣ်ဝဲဒၣ်န့ၣ် အဝဲဒၣ်န့ၣ်နီၤ မ့ၢ်ဘၣ်တဲ ယထံၣ်န့ၣ်အသးသမူတအိၣ်လၢၤဘၣ်ဘျီဒီး ယခူၣ်လီၤဘၣ်ဘၢအီၤန့ၣ်, ဘျီန့ၣ်ပှၤတဲပှၤသံကွၢ်ဝဲဒၣ်ဖုမီၤကျိၤန့ၣ်, ဒီးနလဲၤထံၣ်ဖဲလဲၣ်နီၤ. တဲဝဲဒၣ်လဲၤထံၣ်ဝဲဒၣ်လၢအဝဲဃိၣ်လၢ မ့ၢ်ဘၣ်တဲ ဃိၣ်လၢဘၣ်တၢ်တ့ထီၣ်သးလၢလၢၢ်ဖးဒိၣ်လၢပှၤလဲၤဘါထီၣ်လီၢ်န့ၣ်, ဒီးအါတက့ၢ်ပှၤဒူဖိသဝီဖိဖဲန့ၣ် သ့ၣ်ညါဝဲဒၣ်န့ၣ်လီၤနီၤ. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်ယါ တဲဝဲဖုမီၤကျိၤတုၤမ့ၢ်လၢလဲၤတဲန့ၣ်ဘျီဒီး လၢအကျါတဂၤန့ၣ်ဒုး ပှၤဆိကမိၣ်ပှၤသံကွၢ်လံနၤ, ဒီးတမ့ၢ်ဘၣ် ဒီးအဒၢဒီးအသံဒီးအဖိန့ၣ်လၢတဲ တဲဝဲတမ့ၢ်ဘၣ် တဲဝဲဒၣ် အတၢ်ဖိသၣ်န့ၣ်ဒုး ယလဲၤဒုး ယထံၣ်ကဒါက့ၤဒံးနီၤ. မ့ၢ်ဘၣ်တဲန့ၣ်ဒုး တၢ်ဖိသၣ်န့ၣ်အသးသမူအိၣ်ဒံး အဃိန့ၣ်ဒုး ယဟဲက့ၤကွၢ်ဒိၣ်ထီၣ်က့ၤမး. ဖဲမ့ၢ်လီၤဒီး မ့ၢ်ဘၣ်တဲန့ၣ် ပှၤအါဒံအါဂၤန့ၣ် တပိၢ်အါတတဲအါလၢၤဘၣ်နီၤ ဖဲန့ၣ်ဆၢကတီၢ်န့ၣ်. ဒီးမ့ၢ်ဘၣ်တဲလၢအဖုၣ်န့ၣ် တၢ်တဲလၢစီၤဃိၣ်လ့န့ၣ်နီၤ, တမ့ၢ်ဖိသၣ်ကလံၤကလံၤယဘၣ်နၤဧၢ, တၢ်ဖိသၣ်န့ၣ်အလီၤဆီနီၤ, လါမ့ၢ်သံလါမ့ၢ်ပှဲၤန့ၣ် တဲဝဲဒၣ် ဘၣ်ဃးလၢတၤဃီဝါခံဒုန့ၣ် ဟဲလၢအအိၣ်နၤဧၢနီၤ. ဒၣ်ဖိသၣ်ဒံးလီၤနီၤ, တၤဃီဝါခံဒုန့ၣ် ဟဲလၢအအိၣ်ဘျီန့ၣ်နီၤ, တၤဃီဝါခံဒုန့ၣ် ဟဲလ့ၣ်ဝဲဒၣ်စုအခီၣ် ဟဲလ့ၣ်ဝဲဒၣ်မဲာ်သူမဲာ်သၣ်နီၤ. ဖဲန့ၣ်န့ၣ် တၢ်တဲဝဲဒၣ်လၢ မိၤဆိဖးဒိၣ်ဖုမီၤကျိၤန့ၣ်နီၤ, အဝဲဒၣ်န့ၣ်ဒုး မ့ၢ်ဘၣ်တဲန့ၣ် စးထီၣ်ဖဲန့ၣ် အတၢ်အိၣ်မူန့ၣ်နီၤ, တၤဟိတၤဃီန့ၣ်န့ၣ် အဝဲဒၣ်တဟးခးသံဝဲဒၣ်နီတဘျီလၢၤဘၣ်နီၤ. ဒီးတၢ်တဲဝဲဒၣ်လၢစီၤဃိၣ်လ့န့ၣ်နီၤ, အဝဲဒၣ်န့ၣ် မ့ၢ်ဘၣ်တဲန့ၣ်နီၤ, စးထီၣ်မ့ၢ်ဖဲလၢအဝဲန့ၣ် ဟဲအိၣ်ဝဲဒၣ်ဒီးဖုမီၤကျိၤ ဖုမီၤကျိၤကွၢ်လုၢ်ဒိၣ်ထီၣ်က့ၤဘျီန့ၣ်နီၤ, ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဘၣ်တဲန့ၣ် အါတက့ၢ်လၢပှၤဖှီၣ်လီၤယၢ်လီၤနီၤ, ပှၤဖှီၣ်လီၤယၢ်လီၤညါ တဲဝဲဒၣ် ပှၤလၢအအိၣ်ဒီးကျီၢ် အိၣ်ဒီးပနၢ် အိၣ်ဒီးကသ့ၣ်ကဆီသ့ၣ်တဖၣ်န့ၣ်န့ၣ် တဲဝဲဒၣ်ဘီၣ်သိၣ်တၤဝဲၤအီဝဲတကးဒံးဘၣ်န့ၣ်နီၤ, ဆိးက့ဆါဘီထီၣ်ကျီၢ်ပနၢ်ထီၣ်န့ၣ်သံနီၤ. ဒီးဖဲန့ၣ်ဘျီန့ၣ် ပှၤအါဒံအါဂၤန့ၣ် ပှၤပိာ်သကိးတဲသကိးပှၤတၢ်တခါဒုး ဘၣ်မၤကစၢ်လဲၣ်နီၤ. ပှၤအါဒံအါဂၤန့ၣ် တဲဘၣ်ဝဲဒၣ်လၢအဝဲဒၣ်မိၤဆိဖးဒိၣ်ဖုမီၤကျိၤန့ၣ်နီၤ, တံၢ်မီၤကျိၤန့ၣ် ပှၤတဲအီၤခီဖျိလၢနဟးဟံးတၢ်ဖိသၣ်တၢ်န့ၣ်ကန့ၣ် နဟးဟံးပှၤဖိဒံဖိသၣ်အံၤန့ၣ်အဃိန့ၣ် ဒူပူၤသဝီပူၤတၢ်ကီတၢ်ခဲ ဒူပူၤသဝီပူၤတၢ်ကိၢ်တၢ်ဂီၤ ဒူပူၤသဝီပူၤန့ၣ် ပဘၣ်တိၢ်ကီၢ်ဒီး တၢ်ကီတၢ်ခဲသ့ၣ်တဖၣ်အဃိန့ၣ်လီၤနီၤ. အဃိန့ၣ်ဒုး ပဝဲသ့ၣ်တဖၣ်ဒီး ပတအဲၣ်ဒိးလၢနကိၢ်ဘၣ်သးဖဲဒူပူၤသဝီပူၤဖဲလၢၤဘၣ်နီၤ. ဖဲန့ၣ်ဒီးတံၢ်မီၤကျိၤတဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒီး သုမ့ၢ်တဲယၤလၢ ဟးလီၤဝံၤဖဲသဝီတဖျၢၣ်အပူၤန့ၣ် ယကဟးလီၤဝံၤလီၤ တဲဝဲဒၣ်. ဒီးတၢ်တဲဝဲဒၣ်လၢစီၤဃိၣ်လ့န့ၣ်နီၤ, အဝဲဒီး ဖုမီၤကျိၤဒ်န့ၣ် အဝဲဟံၣ်ဖိဃီဖိတဒူၣ်န့ၣ် ကၢထီၣ်ခံဟးလီၤကွံာ်လၢဒူပူၤသဝီပူၤနီၤ. တိၢ်ဝဲဒၣ်ဖဲသဝီတဖျၢၣ်န့ၣ်လၢၤဘၣ်နီၤ, မ့ၢ်ဘၣ်တဲန့ၣ် မ့ၢ်ဘၣ်တဲလၢအဖုၣ်န့ၣ် ဖုမီၤကျိၤန့ၣ် အဝဲန့ၣ် လဲၤအိၣ်ဝဲဒၣ်လၢသဝီအဂၤတဖျၢၣ်အသဝီကပၤနီၤ. အဝဲလဲၤအိၣ်လၢသဝီအဂၤတဖျၢၣ်သဝီကပၤဘျီန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤလၢ နမ့ၢ်ဟဲအိၣ်ဖဲနာ်က့ၤန့ၣ်လီၤနီၤ, နအိၣ်လၢတၢ်ချၢဖဲန့ၣ် မုၢ်တမုၢ်ဘၣ်န့ၣ် နဟဲအိၣ်လၢပဒူပူၤသဝီပူၤလၢ ပသဝီကိးပူၤနာ်က့ၤ နဟဲအိၣ်သ့လီၤနီၤ. ဒီးဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် ပှၤဒူဖိသဝီဖိနာ်က့ၤ အဲၣ်န့ၢ်အီၤက့နီၤ, အဲၣ်ဝဲဒၣ်ဖုမီၤကျိၤအံၤနီၤ, ဘၣ်မနုၤလဲၣ်န့ၣ် တၢ်တဲဝဲဒၣ်လၢဖုမီၤကျိၤနာ်က့ၤ ဟးမၤဘျုးမၤဖှိၣ်ဘၣ်ပှၤကူပှၤကညီအိၣ်က့နီၤအဃိန့ၣ်နီၤ. ဘၣ်ဆၣ်သနာ်က့နီၤ, တၢ်တဲလၢစီၤဃိၣ်လ့တဂၤန့ၣ် အဝဲန့ၣ်ကဒိၣ်ထီၣ်ဝဲဒၣ်လၢ 13 နံၣ် 14 နံၣ်အရွဲၣ်လံနီၤ. 13 နံၣ် ကဘၣ် 13 နံၣ်အရွဲၣ်တဲဝဲဒၣ်ဖဲန့ၣ်, ဖဲန့ၣ်ဆၢကတီၢ်န့ၣ်နီၤ အဝဲဒၣ်န့ၣ် ဘၣ်တနၤလၢလါကပီၤန့ၣ် တဲဝဲဒၣ်, လါကပီၤကြၢးကနၤန့ၣ် တဲဝဲဒၣ်, တဲစီၤဃိၣ်လ့တဂၤန့ၣ်နီၤ, အဝဲတၤဃီၤဖးတံၢ်တဒုန့ၣ် ဟဲလၢအအိၣ်နၤဧၢ, တၤဃီၤဝါဖးတံၢ်တဒုနီၤ. ဒီးတုၤမ့ၢ်လၢတၤဃီၤဝါဖးတံၢ်တဒုန့ၣ် ဟဲလၢအအိၣ်ဘျီန့ၣ်နီၤ, ဖဲန့ၣ်န့ၣ် မ့ၢ်ဘၣ်တဲန့ၣ် စီၤဃိၣ်လ့န့ၣ် အဝဲန့ၣ် သ့ၣ်ညါဝဲတဘျီဃီလီၤနီၤ ပှၤန့ၣ်, လၢတၤဃီၤဝါဟဲဒၣ်န့ၣ် အဝဲန့ၣ်ဖုလီၤကၠိနီၤလၢလါကပီၤကျါန့ၣ်, ဖဲန့ၣ်ဖုမီၤကျိၤကွၢ်ကၠူၣ်လီၤလၢဖုဒါကဆိးန့ၣ်နီၤ, ထံၣ်ဝဲဒၣ်လၢစီၤဃိၣ်လ့လဲၤဒိးဝဲဒၣ် တၤဃီၤဝါဖးတံၢ်တဒုန့ၣ် ဘှၢဘှၢနီၤ တဲဒၣ်ဒီးဝဲမူနီၢ်နၤဧၢ, ပှၢ်ဖဲန့ၣ်ဒုး မ့ၢ်ဘၣ်တဲဖုမီၤကျိၤန့ၣ် ဒွးလီၤယံာ်လံ တၢ်အံၤဒုး, ကမ့ၢ်တၢ်ဂ့ၤတၢ်ဝါတမံၤမံၤလၢအဝဲ တၢ်လံၤဖိတၢ်ဖိဒိၣ်တဂၤအဂီၢ်န့ၣ်လီၤနီၤ. တၢ်တဲဝဲဒၣ်လၢဖုမီၤကျိၤန့ၣ်နီၤ, တဲဝဲဒၣ်မ့မ့ၢ်လၢစီၤဃိၣ်လ့အမဲာ်ညါန့ၣ် ကိးဝဲဒၣ်လၢဖိခွါဖိခွါနီၤ, ဘၣ်ဆၣ်နာ်က့တခီဘျီန့ၣ် အဝဲန့ၣ်ဆိကမိၣ်လၢအသးပူၤနီၤ တၢ်အံၤဒုး တၢ်ဖိသၣ်တဒုဒီးအမိၢ်အပၢ်တအိၣ်ဘၣ်န့ၣ်နီၤ, နၢ်တချုးနီၤ အဃိန့ၣ်ဒုး မ့တမ့ၢ်ညီလၢယၤဘၣ်ဒုး ပှၤတဂၤဒုးကဘၣ်သံဒၣ်ဟီနၤ. ဒီးတၢ်နၤန့ၣ် တဲဝဲဒၣ်စီၤဃိၣ်လ့န့ၣ် လဲၤဒိးထီၣ်ဝဲဒၣ်တၤဃီၤဝါဘျီန့ၣ် လီၤမၢ်ယၤ ဘိၣ်ကဒီနၤယၤနီၤ တဲဝဲဒၣ်, လီၤမၢ်ယၤ ဘိၣ်ကအိၣ်ဒီနၤဘျီန့ၣ် မုၢ်ဘိးကဝါထီၣ်ဆီအိၣ် ခံဝီတဝီသၢဝီတဝီလီၤ ဟဲက့ၤပၢၢ်ထီၣ်နီၤ. ဟဲက့ၤကဒါန့ၣ် ဟဲက့ၤလၢတၤဃီၤအဖီခိၣ်လီၤ တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် တၤဃီၤဝါဖးတံၢ်တဒုန့ၣ် အဝဲဒၣ်န့ၣ် လီၤမၢ်ဝဲဒၣ်. ဒီးဖဲန့ၣ်ဘျီန့ၣ် စီၤဃိၣ်လ့န့ၣ် ဟဲက့ၤဘျီန့ၣ်နီၤ, မ့ၢ်ဘၣ်တဲလၢ မိၤဆိဖးဒိၣ်ဝဲန့ၣ် သံကွၢ်နီၤ, တၢ်တဲအီၤဖိခွါဧၢ, မနၤကနလဲၤဖဲလဲၣ်ဘၣ်တဲ. ဖဲန့ၣ်ဘျီဒီး အဝဲန့ၣ်သံစ့ဆၢဝဲဒၣ် မိၤဆိဖးဒိၣ်ဝဲန့ၣ်, တဲဝဲဒၣ်မနၤကန့ၣ် သးဟးလိာ်ကွဲ တဲဝဲဒၣ် သးလဲၤဒိးလိာ်ကွဲဝဲဒၣ်တၤဃီၤ, တၤဃီၤဟဲအိၣ်ကိးသးမး တဲဝဲဒၣ်သးသကိးတဲဝဲဒၣ်. ဖဲန့ၣ်ဘျီဒီး သးလဲၤန့ၣ် သးလဲၤညါလၢထံနွံက့ၣ် ကစၢၢ်နွံလူၢ်ထံနွံက့ၣ်တဲဝဲဒၣ်, သးလဲၤဟးလိာ်ကွဲ, တၤဃီၤဟးလိာ်ကွဲယသးတဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ, မိၤဆိဖးဒိၣ်ဝဲန့ၣ် ဒွးလီၤ တၢ်အံၤဒီး ကမ့ၢ်တၢ်ဂ့ၤတၢ်ဝါလၢအဂီၢ်လီၤဒီး တၢ်အံၤဒုး မ့ၢ်ဘၣ်တဲလၢအဖုၣ်န့ၣ်နီၤ, စီၤဃိၣ်လ့န့ၣ် ကအိၣ်လၢ 15 နံၣ်ထီၣ်လံနီၤ တဘျီညါအံၤ, အဝဲဒၣ်န့ၣ် မ့ၢ်ဘၣ်တဲန့ၣ် ဟးပိာ်ဝဲဒၣ်ဖုမီၤကျိၤခံဆူၣ်မးနီၤ, ဘၣ်ဃးလၢဖုမီၤကျိၤဟးခးအီၣ်ဒၣ်, ဟးခးအီၣ်ဆၣ်ဖိကီၢ်ဖိန့ၣ်နီၤ, ထံၣ်တၤဃိထံၣ်တၤဃီန့ၣ် တခးဝဲနီတဘျီလၢၤဘၣ်. ဖဲန့ၣ်ဒုးမ့ၢ်ဘၣ်တဲန့ၣ် တံၤမီၤကျိၤန့ၣ်နီၤ, အဝဲတဲဘၣ်ဝဲဒၣ်စီၤဃိၣ်လ့န့ၣ် တဲဝဲဒၣ် ဖိခွါဧၢ တဲဝဲဒၣ်, ဘၣ်ဃးလၢတၤဃိတၤဃီဒီး ပခးပတအီၣ်ဘၣ် တဲဝဲဒၣ်, စီၤဃိၣ်လ့တဲဝဲဒၣ် အီၣ်တဘူၣ်ဘၣ် တဲဝဲဒၣ်, တကြၢးအီၣ်ဘၣ် တဲဝဲဒၣ်, အဝဲဒၣ်သးသကိးန့ၣ် မ့ၢ်ဝဲဒၣ်တၤဃီလီၤနီၤ, အဃိန့ၣ် သးတအဲၣ်ဒိးအီၣ်ဘၣ် တဲဝဲဒၣ်. ဖဲန့ၣ်ဒီဖိပၢ်ခံဂၤန့ၣ်ဟဲက့ၤနီၤ, ဒီဖိပၢ်ခံဂၤန့ၣ်ဟဲက့ၤနၤဧၢ တဲဝဲဒၣ်, ဟဲက့ၤဘျီဒုး ဟဲက့ၤတုၤလၢသဝီပူၤ တချုးလၢက့ၤလီၤဆူအဟံၣ်လၢသဝီဃၢၤဒံးဘၣ်န့ၣ် အဝဲန့ၣ်ဘၣ်ဟဲက့ၤခီဘၣ်ဝဲဒၣ်သဝီပူၤနီၤ. ဟဲက့ၤဖဲဘျီဒီး ပှၤဘၣ်ထံၣ်လၢပှၤစံၣ်ပြၢနၤဧၢ, ပှၤမၤဒ်သိး ပှၤအါဒံအါဂၤ ပှၤသူၣ်က့သးပှၢ်နၤ ကွၢ်ဒီးဒီသဝီနၤ ပှၤတဲပှၤစံၣ်ပြၢ ပှၤစံၣ်ပြၢနီၤ. ဒီးတၢ်တဟါန့ၣ်နာ်က့ ပှၢ်မုၣ်နီၤ ဖိသၣ်ခွါလဲၤကွၢ်ဒီဒူၣ်နီၤ. တၢ်တဲစီၤဃိၣ်လ့န့ၣ်ဒီး ဖိသၣ်ခွါဖိထီၣ်လံ, တၢ်ပှၤ 14 နံၣ် 15 နံၣ်လီၤ ဖိသၣ်ခွါဖိထီၣ်လံနီၤ. ပှၢ်တဲပှၤစံၣ်ညါန့ၣ် ပှၤစံၣ်ပြၢဖးန့ၣ်နီၤ. ပှၤစံၣ်ပြၢမနုၤန့ၣ်န့ၣ် ပှၤဒုးအီၣ်ဝဲဒၣ်ကၢ်တကၢ်မး တဲဝဲဒၣ် ပှၤဒုးအီၣ်ကၢ်တကၢ် တဂၤတပီၢ်တဂၤတပီၢ် ပှၤစံၣ်မနုၤန့ၣ်. ဖဲန့ၣ်ဒုးပှၢ်ပှၤစံၣ်ညါန့ၣ် တၢ်တဲဝဲဒၣ်ဘၣ်လၢတၢ်ကိၢ်ခါလံတက့ၢ်နီၤ. ဖဲန့ၣ်ဘျီန့ၣ် ပှၤမၤကထံသ့ၣ်ဝံၤ ပှၤမၤကၢ်တကၢ်သ့ၣ်ဒီဒူၣ်လံနီၤ. ဖဲန့ၣ်ပှၤစံၣ်ဘျီဒုးဒီး ပှၤမၤသူၣ်ဖှံသးညီပှၤဒူဖိသဝီဖိနၤဧၢ တဲဝဲဒၣ်ဖဲန့ၣ်. ဖဲန့ၣ်ဒုးပှၢ် စီၤဃိၣ်လ့န့ၣ် ကွၢ်ထီၣ်ပၢ်မဲာ်တဲ, အကွၢ်ထီၣ်ဒၣ်ဖုမိၤဆိမဲာ်တဲဝဲဒၣ် အံၤဖုတဲဝဲဒၣ်, တဲပၢ်အံၤတဲဝဲဒၣ်, အဝဲဖီၣ်ဃာ်န့ၢ်ယကျိတဲဝဲဒၣ်, ယကလဲၤစံၣ်ယဲနီၤ. ပှၢ်ဖဲန့ၣ်စီၤဃိၣ်လ့န့ၣ် လဲၤလၢပှၤကျါတၢ်အဝဲန့ၣ် တၢ်ဒိၣ်ထီၣ်သီဒီးသမူသကိးအိၣ်က့နီၤ, ပှၤရ့အီၤအိၣ် ပှၤအဲၣ်ဘၣ်အိၣ်က့, ပှၤအဲၣ်ဘၣ်အိၣ်က့နီၤ တဲဝဲဒၣ်ဖဲန့ၣ်. ဒီးပှၤတဲ ပှၤအါဒံအါဂၤန့ၣ် တဲဒီး တဲဝဲဒၣ်မၢကီၢ်ဒီးဖိဒိၣ်ခွါစီၤဃိၣ်လ့န့ၣ်, မၢစံၣ်လိာ်ကွဲကီးက့ တဲဝဲဒၣ် စံၣ်က့ တဲဝဲဒၣ်. ဖဲန့ၣ်န့ၣ် ဖုမီၤကျိးန့ၣ် အဝဲဒီး အကျိတကျီၢ်, ကၠီဃာ်ဒီး အဖိခွါစီၤဃိၣ်လ့ကျိတကျီၢ်နီၤ. ပှၢ်စီၤဃိၣ်လ့ဒုးစံၣ်လံနၤဧၢ, ဖဲန့ၣ်ပှၤတဲတၢခံသၢ ပှၤကိးထီၣ်တၢခံသၢစံၣ်န့ၣ်န့ၣ်, အူတၢ်တဲစီၤဃိၣ်လ့နီၤ အစံၣ်န့ၣ် တမ့ၢ်လီၤဂာ်ဒ်သိးပှၤစံၣ်ကလီကလးဘၣ်နီၤ. ပှၤလဲၤအဝဲစံၣ်န့ၣ်အတုၤခံဝီလံန့ၣ်, လ့န့ၣ်တဖှဲးမးဟဲစံၣ်တတုၤဒံးဘၣ်နီၤ. အဝဲန့ၢ်ပသ့ကၢ်တကၢ်ခံပီၢ်လံန့ၣ် လ့န့ၣ်တဒူၣ်ဟဲစံၣ်တတုၤဒံးနီၤ. အဃိန့ၣ် ဖဲသဝီပူၤန့ၣ် ပှၢ်မ့ၢ်ဘၣ်တဲပှၤတဲလၢပှၤစံၣ်ချ့ကတၢၢ်န့ၣ်မ့ၢ်ဝဲဒၣ် စီၤဃိၣ်လ့လီၤနီၤ. ပှၤစံၣ်ပြၢတနုၤနီတဂၤဘၣ် ပှၤတဲ, ပှၤပျဲအိၣ်ညါဖးယံၤနီၤ, ပှၤလဲၤစံၣ်ဘၣ်စၢၤ, ပှၤစံၣ်ဘၣ်စၢၤလၢမဲာ်ညါကအိၣ်တမံၤန့ၣ်ခံမံၤန့ၣ်လံန့ၣ်, တၢ်တဲစီၤဃိၣ်လ့လူၤချုးလီၤနီၤ. စီၤဃိၣ်လ့လူၤဝဲချုးတကးဒံးဘၣ်န့ၣ် စီၤဃိၣ်လ့ စံၣ်ဘျီဝဲသ့ၣ်မ့ၢ်န့ၣ်လီၤနီၤ. ဝဲတဲဝဲဒၣ်ပှၤစံၣ်ချ့ကတၢၢ်ဖဲသဝီတဖျၢၣ်န့ၣ်အပူၤန့ၣ် မ့ၢ်ဝဲဒၣ်စီၤဃိၣ်လ့န့ၣ်လီၤ. ပှၢ်တံၤဖိသကိးဖိန့ၣ်ဒီဒူၣ်ဝဲ တဲဝဲဒၣ်သကိးဖိအဲၣ်ဘၣ်ဒီဒူၣ်ယဲနီၤ. ဒီးအါတက့ၢ်ပှၤမ့ၢ်ဘၣ်တဲန့ၣ် ပှၤအါဒံအါဂၤနာ်က့ ပှၤအဲၣ်ဘၣ်က့လီၤနီၤ. ဒီးတၢ်တဲဝဲဒၣ်လၢ ဖဲသဝီတဖျၢၣ်န့ၣ်အပူၤန့ၣ်နီၤ, အိၣ်ဝဲဒၣ်ဒီးတဲဝဲဒၣ် စီၤဃိၣ်လ့န့ၣ် အသကိးတံၢ်နီၢ်တဂၤနီၤ. အသကိးတံၢ်နီၢ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢ ဖါကံၢ်ဃ့နၤဧၢ. တၢ်တဲဖါကံၢ်ဃ့န့ၣ်ဒုး ပှၢ်အဝဲန့ၣ်ထီဘိန့ၣ် ရ့လိာ်ဝဲဒၣ်သးဒီးစီၤဃိၣ်လ့ခံဂၤန့ၣ် မုာ်ဒိၣ်မးနီၤ. ပီၢ်လိာ်သးခံ မ့ၢ်ဟးပှၢ်ပူၤန့ၣ် ဟးဒ်သိးမ့ၢ်လဲၤဃုအီၣ်တၢ်န့ၣ် ဃုအီၣ်တၢ်ဒ်သိး ဟးပီၢ်လိာ်သးခံန့ၣ် ပာ်လိာ်သးဒ်သိးတံၤသကိးတံၢ်နီၢ်ဒ်သိးဒီပုၢ်ဒီဝဲၢ်လီၤနီၤ. တၢ်တဲလၢစီၤဃိၣ်လ့န့ၣ် အဝဲဒၣ်န့ၣ် အဒီပုၢ်ဝဲၢ်န့ၣ်တအိၣ်နီတဂၤဘၣ်. တၢ်တဲလၢဖုမီၤကျိးန့ၣ်နာ်က့နီၤ, အဖိန့ၣ် အဖိန့ၣ်တအိၣ်နီတဂၤဘၣ် မ့ၢ်ဝဲဒၣ် အဝဲအဲၣ်ဘၣ်လိာ်သးဒီးအမါန့ၣ်နီၤ. အမါအဲၣ်လိာ်သးဒီးအမါခံဂၤန့ၣ် အဖိတအိၣ်နီတဂၤဘၣ်အဃိန့ၣ်နီၤ မ့ၢ်ဘၣ်တဲန့ၣ် အဖိအိၣ်ဒၣ်ထဲလီၤလၢ အကွၢ်လုၢ်ဖိဒၣ်စီၤဃိၣ်လ့တဂၤလီၤနီၤ. ဒီးတၢ်တဲစီၤဃိၣ်လ့န့ၣ် အဝဲန့ၣ် ဟးပီၢ်လိာ်သးခံဒီး ဖါကံၢ်ဃ့ဒၣ်န့ၣ်ဆူၣ်အဃိန့ၣ်နီၤ. ဒူဖိသဝီဖိနာ်က့ မ့ၢ်ဘၣ်တဲန့ၣ် အသကိးအိၣ်ဒီဒူၣ်နီၤ ပှၤအဲၣ်ဘၣ်ဒီဒူၣ်ဒီသဝီန့ၣ်, ပှၤအါတက့ၢ်လၢသဝီပူၤန့ၣ် ပှၤဒူဖိသဝီဖိ ပှၤသဝီလၢအဂုၤအဂၤသ့ၣ်တဖၣ်န့ၣ် မ့ၢ်ဟဲဖဲဒၣ်ဖဲ အဝဲသဝီတဖျၢၣ်န့ၣ်အပူၤန့ၣ်နီၤ. ပှၤတဲလံနၤ, တဲဝဲဒၣ် ပှၤတဲ ပှၤမ့ၢ်အဲၣ်ဒိးစံၣ်ပြၢဒီး ပှၤလၢအစံၣ်ချ့ ပှၤလၢအအဲၣ်ဒိးစံၣ်ပြၢန့ၣ်နီၤ. ဖဲဒုးပသဝီပူၤဒီး ပှၤလၢအစံၣ်ချ့အိၣ်တဂၤနၤဧၢ, ဖဲန့ၣ်န့ၣ် မ့ၢ်ဝဲဒၣ်စီၤဃိၣ်လ့န့ၣ်လီၤနီၤ. ကိးမုၢ်နံၤကိးမုၢ်နံၤန့ၣ် ဖါကံၢ်ဃ့န့ၣ်န့ၣ် အဝဲန့ၣ်အိၣ်သဝီပူၤန့ၣ် ပှၤကညီလၢဟးစးထီၣ်ပှဲၤဆူၣ်နၤဧၢပှၤန့ၣ်. ဒီးပှၤအါဒံအါဂၤ ပှၤမ့ၢ်ဟဲန့ၣ် ပှၤတဲမတၤအဲၣ်ဒိးစံၣ်ပြၢလၢယသကိးစီၤဃိၣ်လ့လဲၣ်. ပှၤမုၣ်ကနီၤဖိ ဖိသၣ်ခွါဖိန့ၣ် ပှၤအိၣ်ဃူစီၤဃိၣ်လ့ဒီသဝီနၤ. ပှၤတဲပှၤတဂၤဒီး ပပာ်လၢဖဲပသဝီဒီး ပှၤစံၣ်ချ့ကတၢၢ်လီၤနီၤ. စံၣ်ချ့တကးဒံးဘၣ်, မ့ၢ်ဘၣ်တဲထီၣ်သ့ၣ်န့ၣ် ထီၣ်သ့ၣ်ချ့တံၢ်ဒီးဝဲဒၣ် ဃိးသၣ်န့ၣ်, မ့ၢ်ဘၣ်တဲဃိးသၣ်န့ၣ် ပှၤအဲၣ်ဒိးဃိးသၣ်န့ၣ် ပှၤမၢဝဲဒၣ်စီၤဃိၣ်လ့ကိးမုၢ်နံၤဒဲးလီၤနီၤ. အဝဲဒၣ်ပှၤမၢထီၣ်ဃိးန့ၣ် လဲၤထီၣ်ညါကၠီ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 လၢဃိးကၠီခံလဲၣ်တဲဝဲဒၣ် ဒ့ဃိးသၣ်နီၤ တုာ်လီၤညါထုးထုးထုး မ့မ့ၢ်လၢဃိးဘီၣ်န့ၣ် ဟဲက့ၤလီၤဝံညါဒီးဝံ, ဟဲက့ၤလီၤဒုးအီၣ်ပှၤမိၢ်ဒၢဒ်သိး ဟးမၤစၢၤတၢ်ယံၤနီၤ. ပှၤမိၢ်ပှၢ်ပှၤမိၢ်ဒၢဒ်သိး ဒၢပူလူကူဒၢန့ၣ် အဲၣ်ဒိးအီၣ်ဃိးသၣ်ထံယၤန့ၣ်န့ၣ် ပှၤမၢစီၤဃိၣ်လ့လံ, စီၤဃိၣ်လ့ထီၣ်လံနၤ, တကၠိၢ်ဖိပှၤအီၣ်ဘၣ်ဃိးဘီၣ်သၣ်လံနီၤ, ဃိးဘီၣ်ထံဃိးဘီၣ်သၣ်နီၤ. ဖဲန့ၣ်န့ၣ် မ့ၢ်ဘၣ်တဲစီၤဃိၣ်လ့န့ၣ် မုၣ်ကနီၤဖိဒီသဝီန့ၣ် မုၣ်ကနီၤဖိစဲးအီၤဒီသဝီနီၤ. အါ ဒိၣ်ပိာ်ခွါဂ့ၤတဲဝဲဒၣ်, ဒိၣ်ပိာ်ခွါန့ၣ် ဖးဒိၣ်ဖးထီနီၤ. တကးဒံးဘၣ်န့ၣ် နကွၢ်န့ၣ်နီၤ, အမဲာ်သၣ်တဘ့ၣ်န့ၣ် အိၣ်ညါဘျ့ရူၢ်ကနၤ ဝါကဖီလီၤနီၤ လီၤအဲၣ်လီၤကွံနီၤ. မၤဟးစံၣ်တၢ်ကိၢ်ကျါထံၣ်မဲာ်ထီၣ်ဂီၤနီၤ. ပှၢ်နကွၢ်ဒိၣ်ပိာ်ခွါဂ့ၤဒိၣ်မးနီၤ. ဒီးတၢ်တဲလၢဘၣ်တနံၤန့ၣ် ပှၤဒူဖိသဝီဖိနီၤ, ဖဲန့ၣ်သ့ၣ်တဖၣ် ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် ပှၤ အဝဲသ့ၣ်တဖၣ်န့ၣ် ဟဲဟးဝဲဒၣ်လၢစီၤဃိၣ်လ့ဟံၣ်နၤဧၢ, ဖဲန့ၣ်ဒုး ဖါက့ဃ့နၤဟဲယ့နၤ, ပှၤအဝဲသ့ၣ်တဖၣ်န့ၣ် ဟဲတုၤလီၤန့ၣ် ပိၢ်သကိးတဲသကိးတၢ်တဂၤတဂၤ လၢအကျါတဂၤဒုး တဲဝဲဒၣ် တမ့ၢ်ဘၣ်, တဲဝဲဒၣ်တနံၣ်ညါဒုး ပအဲၣ်ဒိးမၢဝဲဒၣ် ပသကိးစီၤဃိၣ်လ့ လဲၤစံၣ်ပြၢနီၤ, တကးဒံးဘၣ် ပကဒုးအိၣ်ထီၣ်တၢ်ပြၢတခါဖဲပသဝီန့ၣ် ပဝဲပသဝီန့ၣ် ပကမၢဝဲဒၣ်ပသဝီသးပှၢ်ဒုးအိၣ်ထီၣ်တၢ်ပြၢတခါ တဲဝဲဒၣ်လၢပှၤထီၣ်ပြၢဃီၤန့ၣ် တဲဝဲ, စံၣ်ပြၢဒီးပှၤထီၣ်ပြၢဃီၤန့ၣ် တဲဝဲဒၣ်, ပှၤဖဲန့ၣ်ဘျီဒုး အဝဲသ့ၣ် ပှၤဒီသကိးဒၣ်နၤ အိၣ်ဃူလိာ်သးပြါနၤ ဒီးမုၣ်ကနီၤဖိသရၣ်န့ၣ် ပှၤ တဲနံၤတဲအ့ဒၣ်နီၤ, ပှၤဆ့မိၢ်ဝါမုၣ်ဖိလၢန့ၣ် တဂၤဂ့ၤတဂၤဂ့ၤနၤဧၢ တဲဝဲဒၣ်ဖဲသဝီဖဲန့ၣ်နီၤ. ဒီးတၢ်တဲဝဲဒၣ်လၢ အဝဲသ့ၣ်န့ၣ်တဲသကိးလၢ နံၣ်ထီၣ်သီတၢ်ပြၢဘျီ ဘုသီခိၣ်ပှၤကမၤန့ၣ် ပှၤကမၤဒၣ်လၢသူခံသဝီနၤ, ပှၤကမၤလၢသူခံသဝီအဃိန့ၣ် ပှၤပဝဲသ့ၣ်ဒုး ပကဘၣ်လဲၤလီၤ ပကတဲဆၢ ပကတဲကျၢၤဆိဝဲဒၣ် ပသဝီသးပှၢ်နီၤ. ပှၤဖဲန့ၣ်ဘျီဒုး အဝဲသ့ၣ်နာ်က့ မ့ၢ်ဘၣ်တဲပီ တဲလိာ်သးတၢ်ဒီဖှဲးနၤဧၢ, တဲလိာ်သးတၢ်ဒီဖှဲးလီၤ ကတဲာ်ကတီၤထီၣ်လိာ်သးနၤ ကတဲာ်ကတီၤသးဒီဖှဲးလီၤန့ၣ် ဝ့ၢ် လဲၤထီၣ်ဆူၣ်သဝီသးပှၢ်လံနၤဧၢ ဖဲန့ၣ်, လဲၤထီၣ်လံနၤဧၢ, ပှၤမ့မ့ၢ်လၢ ဖါက့ဃ့ဒၣ်ဝဲကွၢ်ညီဝဲ, လဲၤလၢပှၤမုၣ်ကနီၤဖိမဲာ်ညါန့ၣ် ဟးဝ့ၢ်ဝါမး ခံကဲငဲကဲငဲလီၤဒီး သးဝံၣ်ဖဲတၢ်နၤဧၢ, ဒဲမုၢ်ကျဲကျီ နတဲလၢနကမီလီၤန့ၣ်, ဝဲလဲၤထီၣ် လဲၤသးဝံၣ်တၢ်ဒီး ပှၤ လဲၤထီၣ်သးဝံၣ်တၢ်ဒီး ပှၤမ့မ့ၢ် မုၣ်ကနီၤဖိလၢလီၢ်ခံဒူၣ်န့ၣ်ဒုး ကွၢ်ထံဒီးနၤ ပှၤဘၣ်ဆိၣ်တပျၢနၤ ဖါက့ဃ့နၤ ဟးလၢတၢ်မဲာ်ညါန့ၣ်, နမၤခုၣ်ဟီၣ်ခိၣ်နၤန့ၣ်, ဟီၣ်ခိၣ်ခုၣ်မနုၤခုၣ်မ့ၢ် နသူၣ်တဆးသးတဆးဘၣ်ဘၣ်, ပှၤဖါက့ဃ့ဒုးဝဲန့ၣ်တဘျီနၤ ပှၤ ထိးအ့ၣ်ကျါမနုၤအ့ၣ်ကျါသ့ၣ်တကဲဘၣ်နၤ, ပှၤဝ့ၢ်ဝါဖီထီၣ်ထိးအ့ၣ်ဃ့န့ၣ် ဖှံလီၤသကိးဒၣ်န့ၣ် ပှၤ တၢ်ပှၤသးစၢ်ဖိလၢပှၤကလံၤမုၢ်န့ၣ် ဖါက့ဃ့ဒီးန့ၣ် ကလံၤမုၢ်ကတၢၢ်လီၤတဲဝဲဒၣ် အါသကိးတဘျီန့ၣ်ဒုး ဆိၣ်အီၤတပျၢ်သီၣ်ပှဲၤဒီးသဝီန့ၣ်, ဝါဝါထီၣ်လၢသဝီသးပှၢ်လံဟံၣ်လံနၤဧၢ, တဘျီလဲၤထီၣ်တုၤလၢသဝီသးပှၢ်ဟံၣ်ဘျီန့ၣ် ပှၤ သဝီသးပှၢ်ဖိခွါတၢ်အံၤနီၤ, သဝီသးပှၢ်ဖိခွါန့ၣ် ပှၤကိးလၢကၠီတကိးန့ၣ်, ကၠီတကိးန့ၣ် တၢ်တုၤလၢသကိးဖိသ့ၣ်တဖၣ်ဟဲထီၣ်လၢအအိၣ်ဒီးဖှဲးလီၤ ဝါ, ကၠီတကိးန့ၣ်သးခုယဲနၤဧၢ တဲဝဲဒၣ်, ဒီးတံၤဖိသကိးဖိသ့ၣ် တဲဝဲဒၣ် ဟဲဟးအိၣ်ကိးဂီၤကၠိ, ဟဲဟးအိၣ်ကိးဂီၤပှၤကဲတဘျီတဘျီ, သုဟဲအိၣ်ကိးပှၤတဘျီတဘျီကတၢၢ် ပသူၣ်ခုသးခုဝဲန့ၣ် တဲဝဲဒၣ် သဝီတဖျၢၣ်န့ၣ် အပူၤပှၤဃူတၢ်နၤဧၢ ပှၤသးစၢ်ဖိရဲၣ်န့ၣ် ဃူကိးဂၤဒဲးပြးတဲဝဲ, မ့ၢ်သူၣ်ဒီးသူၣ်မ့ၢ်ဝါန့ၣ် ဝါလီၤဝဲသ့ၣ်န့ၣ်, မ့ၢ်ဃိးထီၣ်တမံၤန့ၣ် ဃူပြးပြးလီၤနီၤ, တုၤမ့ၢ်လၢအဝဲသ့ၣ်တဲသကိးတၢ်လံနၤဧၢ, မ့ၢ်ကၠီတကိးတဲဝဲဒၣ်ပၢ်မ့ၢ်ကန့ၣ် အဝဲကွၢ်တၢ်ပၢ်တဝီသးပှၢ်မဲာ် တဲဝဲဒၣ်ပၢ် ပမ့ၢ်မၤလၢတၢ်စံၣ်ပြၢန့ၣ် မၤခိၣ်ဖးမဒိၣ်နီၤတဲဝဲ, ဝဲဒုးပသကိးဒီး ယဲ စီၤဃိၣ်လ့န့ၣ်, ပတကိးဖိစီၤဃိၣ်လ့ဒီး စီၤဃိၣ် စီၤဃိၣ် ပှၤကိးလၢစီၤဃိၣ်န့ၣ်, စီၤဃိၣ်န့ၣ်ဒုး ပှၤကိးဖုၣ်မံၤမး, စီၤဃိၣ်န့ၣ်ဒုး မ့မ့ၢ်လၢစံၣ်ပြၢဒုးပၢ်တဲ, ပှၤအံၤဒုး ပမၤခိၣ်ဖးမဒိၣ်နီၤ, ပကဘၣ်မၢသဝီတဖျၢၣ်န့ၣ် ကဘၣ်ထုးထီၣ်စ့ တသဝီန့ၣ် ယဲၢ်ပီၢ်ညါဒီး တၢ်ဖဲန့ၣ်ဘျီန့ၣ် ပှၤသဝီသးပှၢ်န့ၣ် နာ်ဝဲဒၣ်စီၤဃိၣ်လ့နၤဧၢဘျီန့ၣ်, သဝီသးပှၢ်ဖဲန့ၣ်န့ၣ် တုၤမ့ၢ်လၢအဖိအလံၤပှၤသူၣ်စၢ်သးဘီၣ်လဲၤတဲဘျီဒီး တဲဝဲ, သုကမၤတၢ်ပြၢပှဲၤခါလီၤ. ဖဲန့ၣ်ဘျီဒီးပှၢ်နၤ, လၢတဲဝဲကၠီတကိးန့ၣ် ကွၢ်ထီၣ်ပၢ်မဲာ်တဲပၢ် ပကမၤတၢ်ပြၢခံခါသု, လၢဝဲပသဝီန့ၣ် ပကလဲၤကၠီတၢ်ပြၢခံခါမး, ပှၤစံၣ်ပြၢတခါဒီးပှၤထီၣ်ပြၢဃီန့ၣ်ဒီး, နဒွးဘၣ်လၢနထံလီၤမ့ၢ်ဧါ, ယ brother စီၤဃိၣ်န့ၣ်, စီၤဃိၣ်အံၤဒုး စီၤဃိၣ်ဒုးလိၣ်နတဲလၢ, ပှၤ, မ့ၢ်ဘၣ်တဲဖဲကၠီတကိးတဲဒၣ်န့ၣ်ဒီး လၢလၢလၢ, အသကိးဖိန့ၣ်ထီၣ်ခးလံနၤဧၢ, ယၤအီၤဒီးဖါတံၢ်သဝီသးပှၢ်, လဲၤယါန့ၣ် မၤခိၣ်ဖးမဒိၣ်နၤတဲဝဲဒၣ် ဖဲန့ၣ်ဘျီဒီး ပှၤသဝီသးပှၢ်န့ၣ် ထံၣ်ဘၣ်ဝဲဒၣ်, ထံၣ်ဘၣ်လၢ အဝဲစီၤဃိၣ်လ့န့ၣ် စံၣ်ဒၣ်ပှၤလူၤတချုး, ထီၣ်ပြၢဃီ, မ့ၢ်ထီၣ်ဃီန့ၣ်သ့ၣ် နထီၣ်ပြၢချုးဝဲလဲၣ်တဲဝဲဒၣ်, ထီၣ်ညါကၠိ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 ဒၣ်, တကဲတၢ်အုးထီၣ်သ့ၣ်ဘၣ်တဲဝဲဒၣ် ချ့ရၣ်နၤ, ဖဲန့ၣ်ဘျီဒီး ဝဲဒူဖိသဝီဖိ ပှၤသူၣ်စၢ်သးဘီၣ်သ့ၣ်, ပှၤသူၣ်စၢ်သးဘီၣ်သ့ၣ်တဖၣ်န့ၣ် တဲဒၣ်န့ၣ်ဝံၤဘျီဒီး ဝဲသဝီသးပှၢ်ဒီးကွၢ်လီၤဝဲဒၣ် ပှၤဖိဒံဖိသၣ်ရၢၢ်န့ၣ်မဲာ်န့ၣ် တဲဝဲဒၣ်ဒီး ဖိဒိၣ်ခွါသ့ၣ်, ဖိဒိၣ်မုၣ်ဖိဒိၣ်ခွါသ့ၣ် ဖိသ့ၣ်လံၤသ့ၣ် တဲဝဲဒၣ်မ့ၢ်ကၢ်န့ၣ်ခီန့ၣ် တဲဝဲဒၣ်, တလိၣ်ဘၣ်ခဲကၢတနွံန့ၣ်, အဝဲဒၣ် ဖါတံၢ်ဒီးကလဲၤတဲဘၣ်ဝဲဒၣ် ကလဲၤအိၣ်ဖှိၣ်နီၤ, ကလဲၤအိၣ်ဖှိၣ်ဒီး ကလဲၤတဲဘၣ်ဝဲဒၣ်သဝီသ့ၣ်တဖၣ်လၢအမ့ၢ်ဝဲဒၣ်ကပၢၤဒၢသဝီ, လၢၢ်သူဒၢသဝီ, ဖီမံၤဒၢသဝီ, ဒီး သူခံသဝီသ့ၣ်တဖၣ်န့ၣ်ဒီး သဝီလၢအဂၤဒုးအိၣ်ဒီဒူၣ်န့ၣ်နၤ ကိးထီၣ်တကဲလၢၤဘၣ် တဲဝဲဒၣ်အဃိန့ၣ်, ပကလဲၤတဲဘၣ်ပှၤသဝီဒူၣ်န့ၣ်ဒီးနီၤ တဲဝဲဒၣ်လၢ ပကဒုးအိၣ်ဒီးတၢ်ပြၢဒ်သိးလၢတၢ်စံၣ်ပြၢနီၤ, ဒီးပှၤထီၣ်ပြၢဃီ, ဒီးသဝီလၢအဂၤသ့ၣ်တဖၣ်န့ၣ်ဒီး ကဃုထၢထီၣ်ဝဲတသဝီတဖျၢၣ်တမံၤ တသဝီတဖျၢၣ်တမံၤယၤသ့ အဝဲသ့ၣ်တဖၣ်န့ၣ်တဲသကိးနၤ ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ, တၢ်တဲဝဲဒၣ်လၢ သဝီသးပှၢ်န့ၣ်ဒီး ပှၤ လီၢ်ခံတနွံန့ၣ်လဲၤသွါနီၤ, လဲၤကွဲဝဲဒၣ်ဒီးအဖိခွါ အဝဲကၠီတကိးန့ၣ်, ဒီးဖိပၢ်ခံဂၤန့ၣ်လဲၤသွါနီၤ, လဲၤလီၤဒုးလဲၤတုၤလၢ တဲဝဲဒၣ်ပှၤသဝီန့ၣ် လဲၤတုၤဝဲဒၣ်လၢသူခံဒၢသဝီန့ၣ်, လၢသူခံသဝီန့ၣ်, လဲၤတုၤလၢသူခံသဝီလီၤဒီး အဝဲသ့ၣ်န့ၣ် လဲၤတဲဒီးသူခံသဝီသးပှၢ်နၤဧၢ, တဲသကိးလီၤန့ၣ် အဝဲသ့ၣ်တဲဒီး တနံၤညါဒုးန့ၣ်နီၤ တနံၤညါအံၤန့ၣ် ပကမၤဝဲဒၣ်တၢ်ပြၢလၢဝဲဒၣ်ဘုသီခိၣ်ခဲကၢၢ်န့ၣ်နီၤ, လၢဒ်ထီၣ်သီဒီး ပကမၤဒီးဘုသီခိၣ်ဖဲန့ၣ် ဆၢကတီၢ်န့ၣ်ဒုး ပဝဲဒုးပကဟဲကၠီဝဲဒၣ်တၢ်ဂဲၤလိာ်ကွဲဒ်သိးလၢတၢ်ပြၢဒုးခံခါနီၤ, အဝဲပှၤစံၣ်ပြၢတခါဒီးပှၤထီၣ်ပြၢဃီၤနၤဧၢ, အဃိန့ၣ် ဘိးဘၣ်သ့ၣ်လၢညါလီၤန့ၢ်က့ၤပှၤလၢဒူသဝီအဂၤသ့ၣ်တဖၣ်လၢမ့ၢ်ကပၢၤဒၢသဝီ, လၢၢ်သူဒၢသဝီ, ဖီမံၤဒၢသဝီ, သူခံသဝီပူၤဖဲသ့ၣ်တဖၣ်ဒီး သဝီလၢအဂုၤအဂၤသ့ၣ်တဖၣ် ဘူးတံၢ်ဖဲသ့ၣ်တဖၣ်န့ၣ်, ဘိးဘၣ်သ့ၣ်ညါလီၤနီၤ တဲဝဲဒၣ် ပှၤသဝီသးပှၢ်သ့ၣ်တဖၣ်န့ၣ် ဟဲအိၣ်ဖှိၣ်လီၤတဲသကိးတၢ်တဂၤတဂၤ, တနီၤနီၤဒုးကမၤလၢတၢ်ထိပြၢ, တနီၤနီၤဒုး မ့ၢ်ဘၣ်တဲကဒုးဘျၢၣ်ပြၢကျီၢ် ကဒုးဘျၢၣ်ပြၢပနၢ် အိၣ်ယဲၢ်နၤ လၢကျီၢ်လၢကျါန့ၣ်, တနီၤနီၤန့ၣ်နၤ ကပျဲဖျးပြၢဆီသ့ၣ်အိၣ်ခဲလၢာ်လီၤနီၤ, တၢ်ပြၢဒုးအိၣ်ကလုာ်ကလုာ်နၤဧၢ, တနီၤဒုးကမၤလၢဂဲၤကလံၣ်ပြၢနီၤ, ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်န့ၣ်နီၤ, တၢ်တဲဝဲဒၣ်လၢအဝဲသ့ၣ်ဟဲက့ၤလံနၤဧၢ, ကၠီတကိးဒီးပၢ်ခံဂၤန့ၣ်, ကၠီတကိးဒီးဘၣ်ကၠီတကိးနၤ, တချုးလၢဟဲက့ၤလၢသဝီဃၢၤဒံးဘၣ်န့ၣ် အတဲဘၣ်ပၢ်တဲပှၢ်, ပၢ်, ဘၣ်မၤတကိးဂၤသ့ၣ်တဲဝဲဒၣ်, ပမၤတကိးဒုးပက့ၤမုာ်တစဲး ပက့ၤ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 လၢကျဲဒီး ပမၤမုာ်တပ့ၢ်ဧါ ပမ့ၢ်ဘၣ်မံပမံလၢကျဲပမံလီၤယၤ တဲဝဲဒၣ် ပက့ၤမံလၢပှၤဒဲန့ၣ်, အပၢ်တဲအီၤဖိခွါ, ကၠီတကိးတဲနၤ, နဘၣ်မၤသးယဲတဂ့ၤ ဟ့ၣ်တဲဝဲ အပၢ်ဘၣ်လဲၤဟံးအီၣ်တကိးဝဲ, ကၠီတကိးန့ၣ် ပှၤလံတက့ၢ်လီၤနၤ, ဖဲလီၤန့ၣ် အပၢ်တဲအီၤဒီး ဖိခွါမ့ၢ်လဲၤဟံးဒီးလဲၤဟံးနၤ, အဝဲဝၢ်လီၤလဲၤဟံးအီၣ်သံးတကိးန့ၣ်, ဟံးဝဲဒၣ်လၢသံးခိၣ်ထံတကိးနၤဧၢ, အဝဲမၤသံးခိၣ်ထံတကိးလီၤဒီး ဟဲက့ၤလၢကျဲ, ပၢ်တဲပၢ်တဲဝဲဒၣ် နမၤနီၣ်ကွံာ်ယၤနဲ, အပၢ်တဲပှၢ်, မၤတကဲဘၣ်နၤဧၢ, ဘၣ်က့ၤဒၣ်ယံၤန့ၣ်နီၤ အဃိန့ၣ်, ဟ့ တဲဝဲဒၣ် နက့ၤဒၣ်ယံၤနာ်က့န့ၣ် နက့ၤတုၤဒၣ်တၢ်လီၤလၢဟံၣ်န့ၣ် နဘၣ်ကိၢ်ဘၣ်ဝဲ တဲဝဲဒၣ်, အဝဲန့ၣ်ကၠီတကိးယါယါယါ ကၠီတကိးမူမူပျံၤလၢကျဲန့ၣ်, မူပျံၤလၢကျဲလီၤအပၢ်ဒီး ဒွးဒၣ်ပှၢ်တၢ်ဖိခွါ ယဖိခွါတဂၤဒီး တဲဒၣ်တကနၣ်ဘၣ် ဒီးအပၢ်မၤတဘၣ် အပၢ်ဘၣ်ခိးန့ၣ် ပၢ်ဆ့ၣ်နီၤခိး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 , အပၢ်ဆ့ၣ်နီၤခိးသ့ၣ် ပှၤလ့လိၤတဖှဲးဝံၤတဖှဲး ပှၤလ့လိၤညါ, ပှၤတဲအီၤဒီး မၤယါလီၤလၢဂၤ ရ့ယါန့ၣ်, ပှၤတဲတၢ်, အဲၣ်ဒိးမံ, အဲၣ်ဒိးမံဝဲဒီးမံန့ၣ် တၢ်တဲဒၣ်တကနၣ်န့ၣ် ဖဲန့ၣ်ဘျီဒီး တုၤမ့ၢ်လၢ တဲဝဲဒၣ်ကၠီတကိးနီၣ်ထီၣ်က့ၤသးလီၤ မုၢ်ဘိကဟါဒီး, ပှၤဒီဖိပၢ်ခံဂၤန့ၣ် ဟဲက့ၤလံနၤဧၢ, ဟဲက့ၤလၢကျဲဘျီဒီး တဲဝဲဒၣ်အိၣ်ဒီးတၢ်လီၢ်တတီၤနီၤ, တၢ်လီၢ်ကဘၣ်ဟဲက့ၤခီပှၤပူၤကျါဖးလဲၢ်တတီၤနၤဧၢဖဲန့ၣ်, ပှၤပူၤကျါတတီၤန့ၣ်ဒုး တဲဝဲဒၣ် ပှၤသံအိၣ်ကလုာ်ကလုာ်လီၤဝဲန့ၣ်, တၢ်ပူၤပှၤပူၤကျါတတီၤန့ၣ် နဘၣ်က့ၤခီလၢဘၣ်လၢကျဲန့ၣ်နီၤ ဝ့ၢ်ကၠီတကိးနီၣ်ထီၣ်သးဒီး ကွၢ်ထီၣ်ပၢ်မဲာ်တဲပၢ်, ပဘၣ်က့ၤခီပသ့ၣ်ပှၤပူၤကျါတတီၤန့ၣ်ဒုး ပက့ၤဘၣ်ဘူၣ်ဂၤတဲဝဲ, ပှၤ, လၢပၢ်ဒီး နဒိၣ်ပိာ်ခွါန့ၣ် နပျံၤတၢ် နပျံၤလၢတၢ်ပှၤသံလၢပှၤလီၤမၢ်လဲၣ်, အါပၢ် နတဲန့ၣ်လီၤ မဟါကၢန့ၣ် ယနၢ်ဟူတဲပှၤမိၢ်ဒၢသံဆူၣ်သံကၠီဖဲန့ၣ် ပှၤလဲၤခူၣ်လီၤတယံာ်ဒံးဘၣ်, တကးဒံးဘၣ်အိၣ်ဒံးတဂၤဒီး မုၣ်ကနီၤဒီးဖိသၣ်ခွါခံဂၤန့ၣ် ကဲသံလိာ်သးဖဲ အသဝီဖဲန့ၣ်လီၤ, အဃိန့ၣ်န့ၣ် ပှၤလဲၤခူၣ်လီၤယံာ်လီၤ, က့ၤလၢကျဲဘၣ်ဘူၣ်လၢာ်လံတဲဝဲ, က့ၤဘၣ်ဘူၣ်လၢာ်လံ, ပှၤတဘျီန့ၣ်ဧါနီၤ အပၢ်တဲအီၤ, ဖိခွါဧၢ ယတဲနၤလံ, နတဲနကနၣ်ဘၣ်အဃိန့ၣ်, ပှၤမ့ၢ်ကၠီတကိးဒီးတဲပၢ်မ့ၢ်န့ၣ်ပိာ်ခွါလဲၣ်, က့ၤအီၤ, ဘိလီၤဒီးတကွံာ်ခံကွံာ်, တၢ်သံးတကိးန့ၣ် အီၣ်ဒၣ်လၢတၢ်သံးခိၣ်ထံဒီးဖးဆူၣ်ညါနီၤ, နဒွဲၣ်ကဲနီၤသံးခိၣ်ထံန့ၣ်, တၢ်ဖးဆူၣ်ညါဝဲ တၢ်အီၣ်ဝဲဒၣ်လၢာ်ဒီး အီၣ်ဝဲလီၤတဝါန့ၣ်လီၤမူ မူလီၤဒီးမံနီၢ်သးလီၤ တၢ်အိၣ်ဒံးတဝါန့ၣ်လီၤ ကအီၣ်လၢာ်မးကက့ၤနီၤ, အပၢ်တဲအီၤဖိခွါဧၢ ယဲဒုး နမ့ၢ်မၤကလံကလံမ့ၢ်တုၤဖဲန့ၣ်ဒုး ယမ့ၢ်ဘၣ်စံၣ်ဒၣ်နၤ ယစံၣ်ဒၣ်နၤလီၤ နမၤမူနီၤ, ကၠီတကိးဒီးကွၢ်ညီနၤဧၢတဘျီန့ၣ်, က့ၤလီၤက့ၤတုၤတၢ်မုၢ်ခံးလံဒီး က့ၤတုၤဖဲန့ၣ်ဘျီဒီး တၢ်ခံးညီဖးဒိၣ်နၤ, ဝဲကွၢ်လိာ်သးဖျါက့ၤလီၤတဂၤစဲးတဂၤတစဲးလီၤနၤ, ကၠီတကိးဒီးမူပျံၤဧါ, သးဝံၣ်ကိးသူတၢ်ကၢ်ရၢ်နၤဧၢ, ဟ့လ့လ့ဝ့လ့လ့, ဝ့လ့လ့ဝ့လ့လ့, ကၠီဖိသၣ်ခွါပိာ်ထီၣ်ကျဲလံဝ့ဝ့, ပှၤ, အဝဲလၢ်တဂၤလဲၣ် ကၠီတကိးဒီးသးဝံၣ်တူယူၤတၢ်ကိးသူကၢ်ရၢ်လၢတၢ်သွၣ်ခိၣ်န့ၣ် ဒီးဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်နီၤ သ့သ့ဘၣ်ဘၣ်ပှၤဒီတၢ်အဲၣ်တီခံဂၤယ့ၣ်နၤဧၢ, ပှၤဒီတၢ်အဲၣ်တီခံဂၤန့ၣ်ဒီး ဆ့မိၢ်ဝါမုၣ်ဒီးတၢ်လၢညါအါတက့ၢ်ပှၤကးဆ့မိၢ်ဝါန့ၣ်ဧါ, ပှၤဒီတၢ်အဲၣ်တီခံဂၤလဲၤဆ့လိာ်သးလီၤဒီး လဲၤမ့ၢ်တဲကလဲၤထီၣ်တပှၢ်ခိၣ်ဘူးဒီးတၢ်သွၣ်ခိၣ်ကပၤဖဲန့ၣ်, မ့ၢ်ဘၣ်တဲန့ၣ်, အဝဲသ့ၣ်န့ၣ်ဒုးတပျံၤတၢ်ဘၣ်နီၤ ပှၤဒီတၢ်အဲၣ်တီခံဂၤန့ၣ်, ဖဲန့ၣ်ဒုးမ့မ့ၢ်လၢကၠီတကိးဒုးပျံၤတၢ်နီၢ်ကီၢ်န့ၣ် အမူနာ်က့ဒုး ပှၤဝဲဒုးသီၣ်ထီၣ်တဂ့ၤ တၢ်မ့ၢ်သီၣ်ထီၣ်ဖြးဒုးတခွ့လီၤဝဲဒုး, တွးလိာ်သးလံ, ပှၤဟဲက့ၤတုၤ မ့ၢ်ဘၣ်တဲဒီးဟဲက့ၤခီလီၤတၢ်သွၣ်ခိၣ် ပှၤကိးပသူကၢ်ရၢ်နီၤ တၢ်သွၣ်ခိၣ်ဖးလဲၢ်ဒၣ်တၢ်တီန့ၣ်, တၢ်ပၢၤခိၣ်ဖးလဲၢ်ဘၣ်ယၤန့ၣ်ဘျီဒီး, မုၢ်နၤမုၢ်ဟါလီၤယၤဘျီဒီး အိၣ်လီၤတကံၤကိးမတၤကိးသ့ၣ်နီၤ, ဒီးပှၤဒီတၢ်အဲၣ်တီလဲၤဆ့လိာ်သးဖဲန့ၣ်ခံဂၤနာ်က့, ဆ့မိၢ်ဝါမုၣ်တဂၤ, မ့ၢ်ဘၣ်တဲအဝဲသ့ၣ်လဲၤဆ့လိာ်သးခံဂၤန့ၣ်ဒီး, အဝဲကၠီတကိးဟဲက့ၤသးဝံၣ်တၢ်လၢကျဲန့ၣ်, ဟဲက့ၤသးဝံၣ်တၢ်ဒီးဖဲန့ၣ်နီၤ, ပှၢ် ပှၤဒီတၢ်တီခံဂၤန့ၣ် ထီၣ်တပှၢ်ခိၣ်ဒီး ဘၣ်လၢထီၣ်တပှၢ်ခိၣ်လီၤဒီး သီဝဲကွံငွဲကွံငွဲန့ၣ် လၢကျီလၢကျါန့ၣ် သီဝဲန့ၣ်, သီလီၤဒီး အါလၢ ကၠီတကိး ခွဲးတံၢ်ယပာ် ဝဲပာ် နကနၣ်ဝဲယၤတဲဝဲ, တၢ်သီတခါတညိယဲလဲၣ်. အပၢ်တဲ အတဲထီၣ်ယၤတဂ့ၤ ဒ်အီၤပှၢ်အပၢ်ဒီးဟးချ့ထီၣ်လံနၤ, အပၢ်န့ၣ်ဒ်ချ့ထီၣ်လံနၤ, တကၠိဖိဒီး ကၠီတကိးဒီး သးဝံၣ်ထီၣ်နၤ, ပှၢ်ကိးသူ သးဝံၣ်ကိးသူတၢ်ဒီးတကဲးဘျီန့ၣ်ဒုး ဖဲန့ၣ်ဘျီဒီး ပှၢ် ဝဲတၢ်တဲဝဲဒၣ်လၢကၠီတကိးအပၢ်တဝီသးပှၢ်နာ်က့ ပှၢ်ပှၤညီလၢ ပျံၤတၢ်အံၤနၤ, ပှၢ် ထုးထီၣ်ထဲကူလၢကိာ်ဘိလံလီၤလံနၤဧၢ ဘျီန့ၣ်, ဒ်ညါဖြါဖြါ လၢပှၤဒီတၢ်တီခံဂၤန့ၣ် လၢပှၤခံဂၤန့ၣ် တဲလိာ်သးတၢ် မတၤဒုးဟူသီၣ်လဲၣ် မတၤဒုးဟူသီၣ်ဘျီတၢ် လၢပှၤဒီတၢ်တီခံဂၤန့ၣ် လဲၤဆ့လိာ်သးဘၣ်ဒီး လၢတၢ်သီၣ်ခိၣ်ကပၤန့ၣ်ဘျီဒၣ်, ပှၤဒီတၢ်တီခံဂၤန့ၣ် ယဆိကမိၣ်ဒီး ထုးထီၣ်ကရီက့လီၤဘျီ, ထုးထီၣ်ကရီက့ဘျီ, ဝဲတၢ်ဆ့မိၣ်ဝါမုၣ်ဝဲဒၣ်မုၢ်နၤခီန့ၣ် နကွၢ်ဆံးကဖျါဝါဝါန့ၣ်ဝဲဒီး ဆ့မိၣ်ဝါမုၣ်ဟဲပၢလီၢ်ခံ ဟဲက့ၤစံၣ်သီၣ်ထီၣ်ခီခါခီခါထံကီး ပှၢ် ကၠီတကိးကွၢ်ထီၣ်လၢသံထီၣ်ဘီဒီး ပၢ်သံသူၣ်ဂ့ၤ, နကွၢ်လၢလီၢ်ခံန့ၣ် ဆ့မိၣ်ဝါမုၣ်ပၢလီၤလံဒီး ဆ့မိၣ်ဝါမုၣ်ပၢလီၤလံနၤ, ဝဲတဘျီန့ၣ်ဒီး ပှၢ်အပၢ်တၢ်န့ၣ် လၢတဲဝဲဒၣ် ဖါတံၢ်တဝီသးပှၢ်န့ၣ် က့ၤလီၢ်ခံ အ့ၣ်ဒီးနီၢ်ကီၢ်ဒီးလဲၤတၢ်ဟၢလံနၤ, ခံဂၤန့ၣ်တၢ်ဆူၣ်ဆူၣ် ဘျီဒီးလၢပှၤဒီတၢ်တီခံဂၤန့ၣ် ဟဲစံၣ်လူၤဝဲဒၣ် အပှၤဒီဖိပၢ်ခံဂၤဆူၣ်ဆူၣ်အံၤလီၤနၤဧၢ, အ့ၣ် တဘျီန့ၣ်န့ၣ် ကၠီတကိးဒီးခွဲးလၢပၢ်မဲာ်ညါလံနၤဧၢ တဘျီန့ၣ်, တဲပၢ်သံသူၣ်ဂ့ၤ တဲဝဲဒၣ်လံန့ၣ် ဟဲလူၤတၢ်ကရၢ်ဒီး တဲဝဲဒၣ်, တၢ်ဝံတၢ်ကလၤလူၤတၢ်တဘၢဘၢဒုးမၤပ့ၢ်ဝဲလံနၤ, ပှၢ်ကံၣ်ညါတိၤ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  အခီမုၢ်န့ၣ်နီၤ ဘၣ်ထဲးဒီးသ့ၣ်မုၢ်သ့ၣ်ခိၣ်ဆၢၣ်န့ၣ် အခီမုၢ်မ့ၢ်ဖျိးတၢ်ဖျိးဒ်တခဲလၢၤဘၣ်နၤဧၢ တဘျီညါန့ၣ်, ပှၢ်တဲဝဲဖါတံၢ်တဝီသးပှၢ်န့ၣ် ဟဲက့ၤစံၣ်ညါန့ၣ်, ဟဲက့ၤ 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 က့ၤစံၣ်တုၤသဝီပူၤလီၤဒီး မ့ၢ်ဘၣ်တဲန့ၣ်နီၤ ပှၤဒီတၢ်ဟဲတီခံဂၤနာ်က့ ပှၢ်ကဟဲက့ၤနုာ်လီၤသဝီပူၤတဘျီဃီဃုယၤန့ၣ်, နုာ်ဝဲတဘူၣ်ယဘၣ်နၤဧၢ ပှၤဒီတၢ်ဟဲတီခံဂၤန့ၣ်, တကၠိဖိလီၤ ပှၤဒီတၢ်ဟဲတီခံဂၤန့ၣ် ပလဲၤက့ၤနုာ်လီၤက့ၤသးဆိတဂၤနၤ မ့ၢ်တၢ်ဟဲတီမုၣ်က့ၤလီၤက့ၤဆိ, ဒီး လီၢ်ခံလီၤတၢ်ဟဲတီခွါဟဲက့ၤနုာ်ယၤန့ၣ်, ပှၢ်မ့မ့ၢ်လၢ တဲဝဲဒၣ်ဖါတံၢ်တဝီသးပှၢ်ဒီး, တဘျီန့ၣ်ဒီး ဟဲက့ၤထီၣ်လၢအဒၢးပူၤန့ၣ် တဲဘၣ်ဖိခွါန့ၣ် တဲဖိခွါဟဲတဲနၤလံတဲနၤ ဟဲက့ၤလၢမုၢ်ဆ့ၣ်မုၢ်ဆါ, အလါ တၢ်သီၣ်ထီၣ်ပံဖဲန့ၣ်န့ၣ်နီၤ, တၢ်တဲလၢပှၤလဲၤဆ့လိာ်သးခံဂၤန့ၣ် တမ့ၢ်ပှၤဝံၤပှၤဂၤ တဲဝဲဒၣ်, ဘၣ်ဝဲဒၣ်လၢဖးက့ၤဃ့အီၤဒီး, ဘၣ်လၢဖးက့ၤဃ့ဒီး တၢ်ဟဲတီ အတၢ်ဟဲတီမုၣ်နၤဧၢ ဖဲန့ၣ်, ဖဲန့ၣ်ဘျီဒီးတကၠိဖိ, တၢ်တဲလၢ ကၠီတကိးဟဲက့ၤတုၤလၢဟံၣ် ပှၢ်တဲ တဲဘၣ်အမိၢ်အပၢ် ပှၢ်တဲလၢတၢ်ဆီၣ်တၢ်ယၤန့ၣ်န့ၣ်, တကၠိဖိဖးက့ၤဃ့ဟဲနံၤဝဲကၢ်ရၣ်နၤဧၢ ဖးက့ၤဃ့နံၤကၢ်ရၣ် ဖးက့ၤဃ့ ဟဲထီၣ်လၢအသဝီဒီး ဟဲက့ၤဟဲထီၣ်လၢ အဝဲကၠီတကိးဟံၣ်ပူၤတဲဝဲဒၣ်, ဒီးနမၤယါလီၤ ဖဲမုၢ်ကၢ နဟဲက့ၤစံၣ်ကၢ်ရၣ်လံ, ဒီးတၢ်ဂ့ၤတၢ်ဒီးဘၣ်စံၣ်ဝဲ ဆ့မိၣ်ဝါမုၣ်ဟဲလူၤပှၤဒီး, ဖဲန့ၣ်ဘျီဒီး ဖးက့ၤဃ့တဲဒၣ်, တမ့ၢ်ဆ့မိၣ်ဝါမုၣ်ဘၣ်ဒီးန့ၣ် တၢ်တီမုၣ်ဒီးယၤ ပဟဲက့ၤလၢကျဲန့ၣ် သုဟးမၤထီၣ်သုသးဒ်န့ၣ်န့ၣ် တဲဝဲကၠီတကိးဒၣ်ကွၢ်လီၤဝဲဒၣ်ဖးက့ၤဃ့မဲာ်န့ၣ်, ဒီးဖဲန့ၣ်ဘျီဒီး မ့ၢ်ဘၣ်တဲန့ၣ်နီၤ ဖးက့ၤဃ့န့ၣ် သံကွၢ်ဒၣ်ဖါတံၢ်တဝီသးပှၢ်န့ၣ် တဲဝဲဒၣ် ဒီးဖါတံၢ်, နဒၣ်န့ၣ်မၤသးယါလီၤလၢ နလဲၤလၢ နလဲၤတၢ်အိၣ်ဖှိၣ် နလဲၤထံၣ်လိာ်သးဒီးပှၤသဝီဂုၤဂၤသူၣ်က့သးပှၢ်သ့ၣ်တဖၣ်န့ၣ်, တဲဝဲဒၣ် ဘၣ်ဂီၢ်ပြးလီၤ ဖိဒိၣ်ခွါသ့ၣ်ဧၢ တဲဝဲဒၣ် ဘၣ်ကိၢ်ဘၣ်ဂီၤတဂ့ၤ ဘၣ်ဂီၢ်ပြးလီၤနၤ ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢတၢ်ဆၢကတီၢ်န့ၣ် ဘူးထီၣ်ဝဲဒၣ်လၢ တၢ်ပြၢသ့ၣ်ပှၤကမၤဘုသီခိၣ်သ့ၣ်ဘူးထီၣ်လံနီၤ. ဖဲန့ၣ်ဘျီဒီး တၢ်တဲဝဲဒၣ်ဘၣ်တနၤန့ၣ် ဘၣ်တၢ်လၢလါပှဲၤမုၢ်နီၤ. လါပှဲၤမုၢ်လီၤဒီး စီၤဃိၣ်လ့န့ၣ် အဝဲန့ၣ် မ့ၢ်ဘၣ်တဲအိၣ်လၢအဟံၣ်န့ၣ်မံတန့ၢ်လၢၤဘၣ်နီၤ. ခီဝဲဒၣ်တၤဃီၤခံဒုန့ၣ်လၢကဟဲဟးကဟဲလၢအအိၣ်န့ၣ်လီၤနီၤ. တၢ်တဲဝဲဒၣ်လါမ့ၢ်သံလါမ့ၢ်ပှဲၤန့ၣ် ထီဘိန့ၣ်နီၤ စီၤဃိၣ်လ့န့ၣ် တၤဃီၤဝါန့ၣ် ဟဲအိၣ်လၢဟဲလၢအအိၣ်န့ၣ်လီၤနီၤ. ဒီးတၢ်နၤန့ၣ်ခိးညါဝဲ တဲဝဲဒၣ်ခိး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 ညါ တၤဃီၤဒီမုၢ်ဖးခံဒုန့ၣ်နီၤ တၤဃီၤဖါတံၢ်ဒုန့ၣ် စီၤဃိၣ်လ့ခိးခိးမုၢ်ဘိကဝါန့ၣ်ဘျီန့ၣ် တၤဃီၤဝါန့ၣ်ဟဲပၢၢ်ထီၣ်နီၤ. တၤဃီၤဝါန့ၣ်ဟဲပၢၢ်ထီၣ်ဘျီန့ၣ်နီၤ မ့ၢ်ဘၣ်တဲစီၤဃိၣ်လ့ဒီး လဲၤလီၤလၢတၤဃီၤဒုန့ၣ်အိၣ်ဘျီန့ၣ် ဒ်သိးသံကွၢ် ဒ်သိးသံကွၢ်ဝဲဒၣ်တၤဃီၤဒုန့ၣ်နီၤ မ့ၢ်နဘၣ်ကီဘၣ်ခဲအိၣ်မံၤမံၤဧါနီၤ ထီဘိန့ၣ် နဟဲအိၣ်ကိးယၤတုၤနီၤ. လၢတၢ်တဘျီညါန့ၣ် ဟဲဟးအိၣ်ကိးယၤတုၤနီၤကလဲၣ် တဲဝဲဒၣ်. ဖဲဘျီန့ၣ် မ့ၢ်ဘၣ်တဲန့ၣ် တၤဃီၤဝါဝဲန့ၣ် တမ့ၢ်ဝဲဒၣ် တၤဃီၤကလီကလၤဘၣ်နီၤ မ့ၢ်ဝဲဒၣ်တၢ်သူတၢ်ပိၤလီၤနီၤ. ယဆိကမိၣ်န့ၣ် ကတဲဒၣ်ဝဲဒၣ်ဒီးစီၤဃိၣ်လ့န့ၣ်နီၤ တဲလိာ်သးတၢ်ယၤသ့လၢကျီလၢကျါန့ၣ်နီၤ. ဖဲဘျီဒီး စီၤဃိၣ်လ့ဒိးထီၣ်ဝဲဒၣ်ဒီးလံနီၤ. စီၤဃိၣ်လ့ဒိးထီၣ်တကၠိဖိဒီး ဆီအိၣ်အိၣ်မုၢ်ဝါလီၤနီၤ. မုၢ်ဝါလီၤန့ၣ် စီၤဃိၣ်လ့န့ၣ်နီၤ ဟးဒိးဝဲဒၣ်တၤဃီၤတကၠိဖိဒီး ဟဲဝဲဟဲက့ၤ. ဖဲဘျီန့ၣ် တၢ်တဲလၢဖုမီၤကျိးန့ၣ်နီၤ အတဲဘၣ်ဝဲဒၣ်စီၤဃိၣ်လ့န့ၣ် တဲဝဲဒၣ်ဖိခွါဧၢ တဲဝဲဒၣ် ယနၢ်ဟူလၢနကလဲၤတၢ်ပြၢဝဲန့ၣ်န့ၣ်နီၤ နမ့ၢ်လဲၤန့ၣ် မၤလၢအဂ့ၤကတၢၢ်နီၤ. တဘၣ်ဃုအ့ၣ်လိာ်ဆိးက့ဒီးပှၤကူပှၤကညီအဂုၤအဂၤရ့နီၤ တဲဝဲဒၣ်. ဖဲဘျီန့ၣ်နီၤ ဘၣ်တဲစီၤဃိၣ်လ့န့ၣ် အဝဲဖုမိၤဆိဖးတအိၣ်တဲယၤန့ၣ် ဝံၤလီၤဒီးအဝဲန့ၣ် အၢၣ်လီၤဝဲနီၤ. တဲလၢကလဲၤလၢအဂ့ၤကတၢၢ်နီၤ. ဖဲဘျီတၢ်ဆၢကတီၢ်ဘၣ်လၢပှၤကဘၣ်လၢ ပ ပှၤအါဒံအါဂၤ ပှၤဒူဖိသဝီဖိသ့ၣ်တဖၣ်ကဘၣ်လဲၤတၢ်ပြၢလံနၤဧၢ တဘျီညါန့ၣ် ပှၤကတဲာ်ကတီၤလိာ်သး မုၣ်ကနီၤဖိသ့ၣ်တဖၣ်န့ၣ် ဒုးဝံထီၣ်လီၢ်ကျဲဒီးထၢၣ်ဖိ ထၢၣ်ဝါဘီဖိဂၤဖျၢၣ်ဂၤဖျၢၣ်ဂၤဖျၢၣ်နီၤ, ဒီးဆ့မိၣ်ဝါဂၤဘ့ၣ်ဂၤဘ့ၣ် ဖိသၣ်ခွါသ့ၣ်တဖၣ်န့ၣ် ဝံထီၣ်ကဒီးထၢၣ်ဖိဂီၤဂၤဖျၢၣ်ဂၤဖျၢၣ်ဂၤဖျၢၣ်တဲဝဲဒၣ်, တဂၤလၢလီၢ်ကျဲန့ၣ်နီၤ ကတီၤထီၣ်လိာ်သးလီၤ. ဖဲန့ၣ်ဘျီန့ၣ် ဒၢထီၣ်မ့ၤဒၢထီၣ်ထံနီၤ, တဲဒၣ်ကဘၣ်လဲၤလၢ တၢ်လီၢ်ဖးယံၤနီၤ ကဘၣ်လဲၤညါလၢသူခံသဝီန့ၣ် ကဘၣ်လဲၤပျၢ်ညါအံၤနၤဧၢ. အဃိန့ၣ် အဝဲသ့ၣ်န့ၣ် ဂဲၤဆၢထၢၣ်ဂီၤမးနီၤ တၢ်တဂီၤန့ၣ် ပီလိာ်သးခံဒီဖှဲး အူထီၣ်ဒီးကွဲၤ, တနီၤနီၤန့ၣ် အူထီၣ်ကွဲၤလီၤန့ၣ် ပီလိာ်သးခံလွဲၢ်, ဒီးပှၤသူၣ်က့သးပှၢ် ပှၤဒူဖိသဝီဖိသ့ၣ်တဖၣ် ပီထီၣ်လိာ်သးခံ ပှၢ်ပှၤသူၣ်ကၢ်သးဘီဒီးသူၣ်ခုသးခုနီၤ. လံနၤဧၢ, မ့ၢ်ဘၣ်တဲလၢအဖုၣ်န့ၣ် လဲၤတုၤဝဲဒၣ်လၢ တဲဝဲဒၣ်သူခံသဝီနီၤ. သူခံသဝီတီၤန့ၣ်ဒုး မ့ၢ်ဘၣ်တဲန့ၣ် လၢကစၢၢ်ခိၣ်ထီၣ်တစဲး နဘၣ်လဲၤထီၣ်လၢကစၢၢ် မ့ၢ်ထီၣ်ညါကစၢၢ်လဲၤလိာ်ကတုၤလၢသူခံသဝီတဖျၢၣ်န့ၣ်ဘၣ်န့ၣ်, အဝဲသ့ၣ်တဖၣ်န့ၣ် လဲၤတုၤလၢသူခံသဝီဖးဒိၣ်တၢ်လီၢ်ဖဲန့ၣ်ဘျီန့ၣ်နီၤ, ဝ့ၢ်သဝီလၢအမ့ၢ်ဝဲဒၣ်ကပၢၤဒၢ တဲဝဲဒၣ်, ဝဲဒၣ်လၢၢ်သူဒၢ ဖီမံၤဒၢသဝီ ပှၤ မ့ၢ်တၢ်ဒၢသဝီတဖၣ်န့ၣ်ဒုး ဟဲဒီဒူၣ်နၤ မုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် ဟဲဒီဒူၣ်နီၤ. ဖဲန့ၣ်ဘျီဒုန့ၣ် တၢ်တဲဝဲဒၣ်လၢတၢ်ပြၢစးထီၣ်လၢ ပှၤကဘၣ်စံၣ်ပြၢန့ၣ် တဲဒၣ်လၢဂီၤခီန့ၣ် ပှၤကဘၣ်စံၣ်ပြၢဆိကတၢၢ်န့ၣ် ပှၤကဘၣ်စံၣ်ပြၢဝဲဒၣ်ဆိနီၤ. ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢ ဘၣ်ဃးလၢဖါက့ၢ်ဃ့ဒီး ကၠီဒီးကိဒုန့ၣ် ပှၤ ဒီးအဒၣ်သဝီဖိဒီသဝီန့ၣ်ဒုး ကတြးလံနၤ ပှၤတဲ ကၠီ စီၤဃိၣ် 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 ပှၤကိးလံနၤ, စီၤဃိၣ် စီၤဃိၣ်, ပှၤလၢအကျါတၢ်ဒုး ပှၤမ့ၢ်ကိးစီၤဃိၣ်န့ၣ် လၢအကျါတၢ်န့ၣ် ကိးကတၢၢ်န့ၢ်ဝဲလ့, စီၤဃိၣ် လၢအဝဲဒၣ်ကိးလ့, စီၤဃိၣ်လ့, လဲၣ်, ပှၤပှၤကိးညါန့ၣ် ပှၤတၢ်ပြၢပှၤကစံၣ်လံနၤဧၢ ဖဲန့ၣ်ဘျီန့ၣ်နီၤ. စးထီၣ်မ့ၢ်လၢ ပှၤတဲတၢခံသၢစံၣ်နီၤ ပှၤပျဲလီၤညါ တဲဝဲဒၣ်ခီၣ်ဘ့ၣ်ဖးလဲၢ်တဘ့ၣ်န့ၣ် တအံၣ်ဘၣ် တဲဝဲတဖုၣ်ဘၣ် ခီၣ်ဘ့ၣ်ဖးလဲၢ်နကွၢ်ကတၢၢ်မဲာ်န့ၣ်, ပှၤအိၣ်လၢန့ၣ်တဖှဲးဒီးလၢတဖှဲး ပှၤခိးဝဲဒၣ်မတၤကတုၤဆိလဲၣ်နီၤ. ဖဲန့ၣ်ဘျီဒီး ပှၤဖးယံၤနၤဧၢ ဖဲန့ၣ်န့ၣ် ပှၤပှၤသဝီဒၣ်ဟဲဒီဒူၣ် ပှၤသူၣ်ကၢ်သးဘီလဲၤလဲၣ် တဲဝဲဒၣ်, အါတက့ၢ်လၢပှၤသူၣ်ကၢ်သးဘီ အဲၣ်ဒိးလဲၤကွၢ်မးတၢ်ပြၢယါန့ၣ်န့ၣ် ဒီးပှၤစံၣ်နၤဒုး မ့ၢ်တဂၤခံဂၤဘၣ်နၤဧၢ ပှၤစံၣ်ဒုး သဝီဂၤဒၣ်န့ၣ် ဟဲရဲၣ်လီၤညါသး, ပှၤသးစၢ်ဖိ ပှၤပိာ်ခွါဒီးအိၣ်ဒီးဒံၣ်ဒီးဒဲ စုထီခီၣ်ထီပာ်လိာ်သးလၢစံၣ်ဖျဲၣ်စံၣ်ချ့ဒၣ်န့ၣ် ဟဲစံၣ်ဒီဖှဲးနၤ. တဘျီန့ၣ်ဒုးန့ၣ် တၢ်တဲလၢကၠီတကိးအပၢ်သဝီသးပၢ်ဒ်လဲၣ် အိၣ်ခိးဃာ်လၢန့ၣ်တကပၤလၢပှၤကလဲၤစံၣ်ဃီၤပပၢ်တၢ်ပာ်ပနီၣ်လီၢ်လံၤန့ၣ်တကပၤန့ၣ် တဲဝဲဒၣ်, ခိးလီၤဃာ်တၢ်ခိၣ်ဃဲကနၤဒုး ခိးကွၢ်ဒုး ယဖိဒိၣ်ခွါစီၤဃိၣ်လ့ဒုးကပၢၢ်ထီၣ်ရှဲလဲၣ်နၤ. ပှၤဘျီန့ၣ် ပှၤစးတၢ်ပြၢလံနၤဧၢ ပှၤတဲလၢတၢခံသၢစံၣ်နီၤ, ပှၤတၢ်ပီပီၢ်စီၤဃိၣ်လ့ဒုး ဟးလဲၤစံၣ်ကဲၤငဲၤကဲၤငဲၤဒ်လဲၣ်ခီၣ်ထံး, စံၣ်ကဲၤငဲၤကဲၤငဲၤကွၢ်ဝဲညီဝဲ ပှၤဘိးကတုၤလၢန့ၣ်တကပၤလံဧါန့ၣ် စီၤဃိၣ်လ့တၢ်ညါတဘျီညါန့ၣ် ရူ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  စံၣ်ညါဝဲထူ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 ချ့တံၢ်နၤ, ပှၤဘၣ်လဲၤစံၣ်ဘိးကတုၤအိၣ်တနီၤအံၤနၤဧၢ ဖဲန့ၣ်န့ၣ် စီၤဃိၣ်လ့စံၣ်ဖျိလၢမဲာ်ညါကတၢၢ်နီၤ. ပှၤတဲန့ၣ် တဝီတကးဘၣ်, တဝီဒုးတမ့ၢ်ဘၣ်တဲဝဲဒၣ်, ပှၤကဘၣ်န့ၢ်တၢသၢဂၤညါတၢ်ဝီညါနီၢ်နီၢ်ကီၢ်ကီၢ်န့ၣ် တမ့ၢ်ဘၣ် ဘၣ်စံၣ်ဒီးသီတဝီနၤ. တၢ်တဲလၢစံၣ်ဒီးသီတဝီဒ် စီၤဃိၣ်လ့တအိၣ်လၢလီၢ်ခံလဲၣ်ဒီး စီၤဃိၣ်လ့တခွ့လၢမဲာ်ညါဒ် တၢ်သီတၢ်ပံ စီၤဃိၣ်လ့တၢ်ဒ် ပှၤအိၣ်တ့ၢ်လီၢ်ခံဒီဖှဲး, ဖဲန့ၣ်ဘျီဒုးပှၤ ဖဲန့ၣ်ဘျီန့ၣ်န့ၣ် ဖါကံၣ်ဃ့တခွ့လီၤလံနၤဧၢ, ဖဲန့ၣ်ကၠီတကိးဒၣ်ဒီးဖှဲးဒီးဒူဖိသဝီဖိဖဲန့ၣ်ဒီးဖှဲးန့ၣ် ပှၤသူၣ်ကၢ်သးဘီဒူၣ်န့ၣ် တခွ့လီၤဒီသဝီနၤဘၣ်တဲ အဝဲဒၣ်စီၤဃိၣ်လ့နၢၤလံ စီၤဃိၣ် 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 ပှၤကိးညါဒီဖှဲးအါ, ပှၤဟ့ၣ်လီၤခိၣ်ဖးလံဖဲန့ၣ် တုၤလၢန့ၢ်ခိၣ်ဖးလီၤဒီး ပှၤတၢ်နံၤညါဒုးဒုး အဝဲတၢ်ပြၢဘၣ်တခါလီၤနၤဧၢ, ဘၣ်ဃးလၢအဝဲသ့ၣ်ကလဲၤတၢ်ပြၢန့ၣ်, နလၢတနီၤနီၤဒုး တၢ်တဲဝဲဒၣ်ဖဲန့ၣ် လၢဟါလီၤခီန့ၣ်နီၤ, ပှၤကဘၣ်ဂဲၤကလံၣ်ပြၢဝဲအံၤနၤဧၢ, ပှၤကဘၣ်ဂဲၤကလံၣ်ပြၢန့ၣ် အါတက့ၢ်ပှၤဂဲၤကလံၣ်ပြၢန့ၣ် အါတက့ၢ်လၢပှၤပိာ်မုၣ်ဂဲၤကလံၣ်ပြၢနီၤ, ဖဲန့ၣ်ဘျီဒီး တၢ်တဲဝဲလၢဟါလီၤခီန့ၣ်နီၤ, တၢ်တဲဝဲဒၣ်တၢ်ပိာ်မုၣ်တဂၤနၤဧၢ အအိၣ်ဝဲဒၣ်လၢဖီမံၤဒၢသဝီန့ၣ် တဲဝဲဒၣ်, ဖီမံၤဒၢသဝီန့ၣ် တၢ်ပိာ်မုၣ်တဂၤနၤ, ပှၤဂဲၤကလံၣ်ညါန့ၣ် ဂဲၤကလံၣ်ပှၤဒ်သိးပှၤဂဲၤကလံၣ်စးန့ၣ်နၤဧၢ, အဝဲလဲၤဂဲၤကလံၣ်ထံၣ်န့ၣ်နီၤ လီၤတိၢ်လီၤဆီနၤ, ဒိၣ်ပိာ်မုၣ်န့ၣ် ဃဲၤဃဲၤဖိဘဲဘဲဖိလီၤအဲၣ်နၤဧၢ, အဝဲဒၣ်ပှၤထံၣ်ထီၣ်ပှၤပိာ်ခွါထံၣ်ထီၣ်ကိးဂၤဒဲးန့ၣ်, ပှၤလဲၤကွၢ်ကိးဂၤဒဲးလီၤနီၤ, ပှၤကွၢ်ကိးဂၤဒဲး ပှၤကွၢ်ဂဲၤကလံၣ်န့ၣ်တဲနၤ, တၢ်တဲဝဲဒၣ်ဂဲၤကလံၣ်တပှၢ်တၢၢ်န့ၣ်နီၤ အဂဲၤကလံၣ်န့ၣ် တမ့ၢ်ဂ့ၤထဲန့ၣ်တၢ်အံၤဘၣ်နာ်က့ ပှၤကွၢ်လၢအမိၢ်ပှၢ်က့ၢ်ဂီၤ, ပှၤကွၢ်လၢအမိၢ်ပှၢ်က့ၢ်ဂီၤထံၣ်ခီန့ၣ်န့ၣ် ပှၤဖိသၣ်ခွါန့ၣ် တအဲၣ်ဒိးက့ၤဟံၣ်နီတဂၤလၢၤဘၣ်တဲဝဲဒၣ်. ဒီးတၢ်ပိာ်မုၣ်တဂၤန့ၣ် ဘၣ်တၢ်ကိးဝဲဒၣ်မံၤလၢနီၢ်တဘးစ့နၤဧၢ, တၢ်လၢနီၢ်တဘးစ့ဒီးန့ၣ် ပှၤအဝဲဒၣ်န့ၣ် ဒိၣ်တၢ်ဂ့ၤတခါဒုး နလိၣ်နတဲလၢၤဘၣ် တဲဂ့ၤတသ့လၢၤဘၣ်နီၤ တဲဝဲဒၣ်, အဂ့ၤလၢာ်ဂ့ၤကၠီယါန့ၣ် တဲဝဲဒၣ်. ဖဲန့ၣ်ဘျီန့ၣ် ပှၤ စီၤဃိၣ်နာ်က့ၤဒုး တုၤမ့ၢ်လၢထံၣ်ဒီးနီၢ်တဘးစ့တဘျီဃီန့ၣ်န့ၣ် ပှၤ လၢအသးပူၤဒုး အဲၣ်ဒိးအဲၣ်ဘၣ်ဝဲလီၤနၤဧၢနီၤ ဖဲန့ၣ်ဘျီန့ၣ် ဒီးတၢ်တဲဝဲဒၣ်လၢတၢ်တနၤန့ၣ်နီၤ စီၤဃိၣ်လ့ဒုး အဝဲ တုၤမ့ၢ်လၢနီၢ်တဘးစ့ဂဲၤကလံၣ်ဝံၤန့ၣ် ပှၤလဲၤနူဆဲး ပှၤလဲၤဟ့ၣ်လ့ဒၢဂၤဖျၢၣ်ဂၤဖျၢၣ် ပှၤလဲၤဟ့ၣ်စ့ဂၤဆံဂၤဆံဂၤဘးဂၤဘး ပှၤလဲၤဟ့ၣ်ဖိသၣ်ခွါသ့ၣ်တဖၣ်န့ၣ် လဲၤနူဆဲးကလၢ်နၤ လၢစီၤဃိၣ်လ့ဒုး ခိးကွၢ် ပှၤနူဆဲးမ့ၢ်ဝ့လၢတဘၣ်လဲၣ် နူဆဲးကီးတထံၣ်ယံၤနၤဧၢ နူဆဲးလၢဝံၤလီၤန့ၣ် စီၤဃိၣ်လ့အဝဲလဲၤဃီလံနၤဧၢ စီၤဃိၣ်လ့ဖးက့ဃ့ ကၠီတကိးလဲၤဃီလံ သၢဂၤ ဒီးအသကိးလၢအဂၤဒုး အိၣ်တဘျုးဂၤဒီး ကိးက့ၤအမံၤတဘၣ်လၢၤဘၣ်နီၤ အဂၤဒၣ်န့ၣ်ဒီဒူၣ်ဟံၣ်နၤဧၢ ဖဲန့ၣ် လီၤဒုးစီၤဃိၣ်လ့လဲၤနူဆဲးဃဲနၤ အံၤနီၢ်တဘးစ့ကွၢ်လီၤစီၤဃိၣ်လ့တဘျးထံၣ်ဃီ ဖီၣ်တံၢ်ညါစီၤဃိၣ်လ့စုဒ့ဖးယံာ်ညါတဲဝဲဒၣ် စီၤဃိၣ်လ့န့ၣ် ကွၢ်ထံထီၣ်ညါနီၢ်တဘးစ့န့ၣ် ပှၤခံဂၤန့ၣ် လီၤဂာ်လိာ်သးလၢခံဂၤန့ၣ်နီၤ ထံၣ်လိာ်သးတဘျီဃီန့ၣ် လီၤဂာ်ညါ ဒ်သိးနူဆဲးလိာ်သးတဘျီဃီန့ၣ် လီၤဂာ်ညါသးလၢ တဂၤဒီးတဂၤန့ၣ် တၢ်အဲၣ်န့ၣ်နုာ်လီၤလၢမဲာ်သၣ်ချံပူၤလၢသူၣ်လၢသးပူၤနုာ်လီၤလၢကၠီနီၤ တဘျီဃီန့ၣ် ခံဂၤန့ၣ် ဖီၣ်လိာ်သးစုတကၠိၢ်ဖိဒီး ဖးက့ဃ့တဲထီၣ်မၤမုၢ်ချ့သု ပကနူဆဲးယဲ ပှၤ ဖဲန့ၣ်ဘျီန့ၣ်နီၤ စီၤဃိၣ်လ့ဒၣ် တၢ်ဘျုးနီၤ တဲဝဲဒၣ် ဒ့မုၣ်တၢ်ဘျုးနီၤ ဖးက့ဃ့ နူဆဲးအံၤလီၤနၤ ဖဲန့ၣ် ဖးက့ဃ့လီၤ နူဆဲးကၠီတကိးန့ၣ် နူဆဲးနီၤ ဖဲန့ၣ်ဝံၤလီၤဒုး ပှၤ ဖိသကိးတဲသကိးဒၣ်တၢ် မ့ၢ်တဲပှၤပၠးစးဝံၤလံနီၤ တဘျီန့ၣ် ဟးလီၤခီ ကၠီတကိးဒုး ဘၣ်ကၠီတကိးနၤ ဘၣ်မၤတကိးဝဲတဲဝဲဒၣ် တၢ်နၤဒုး တချုးလၢမံဒုး ဘၣ်မၤတကိးဝဲ ဖးက့ဃ့ဒၣ်မ့ၢ်မၤမၤဒုး မၤဂၤ မၤကိး မၤတကိးဒီး ပမၤဂၤကွံာ်ဂၤကွံာ်ယါ ဒီးစီၤဃိၣ်လ့န့ၣ်တဲ ဘၣ်မၤပျီၣ်ဒီးတကွံာ်ယါသုနီၤ သကိးဖိတဲဝဲဒၣ် ဒီးယၤယၤ သၢဂၤလွံၢ်ဂၤန့ၣ်ဒီးသကိးတဖှဲးန့ၣ် တၢ်လဲၤမံလၢပှၤဟံၣ်တဖျၢၣ်အပူၤန့ၣ် မံဒီဖှဲးနၤဧၢတဲဝဲဒၣ် တၢ်သဝီယဲဘျီဒုး ဒ်သိးပှၤသဝီတသဝီတသဝီလဲၤဘျီဒုး ပှၤဘၣ်မံလၢဟံၣ်ဒီး ဟံၣ်တဖျၢၣ်အပူၤတဖျၢၣ်တဖျၢၣ်အပူၤန့ၣ် ဘၣ်မံဒီဖှဲးဒီဖှဲးန့ၣ်နၤဧၢ ဖဲလီၤဒီးမ့ၢ်ဘၣ်တဲန့ၣ် ကၠီတကိးဘိလီၤတခွါ ဖးက့ဃ့အုၣ်ထီၣ်တၢ်သးဝံၣ်တယုၢ် ဖးက့ဃ့ လါလီၤဝံၤတခွါ သးဝံၣ်တၢ်ကတၢၢ်တယုၢ် ပှၤယံာ်ထီၣ်ယံာ်ထီၣ် စီၤဃိၣ်လ့နာ်က့န့ၣ်နီၤ ဖှံထီၣ်ယံာ်နၤဧၢ လၢကျီလၢကျါ ဖှံထီၣ်လီၤစီၤဃိၣ်လ့ ကွၢ်လီၤကၠီတကိးမဲာ်တဲဝဲဒၣ်ခွါ ဒီးဖးက့ဃ့ ကဲဝဲဒၣ်ခဲမုၢ်ဆ့ၣ်ဒီး ဘၣ်မၢသုလဲၤကးညါ တၢ်မုၣ်တဂၤဃီဖဲ ပၠးစးန့ၣ်သု ကၠီတကိးတဲ ဟ့ၣ် လဲၤကးနၤဘၣ်ဘူၣ်လဲၣ်တဲဝဲ ပှၤဖိသၣ်ခွါစဲးအီၤဒီဂီၢ်ယါန့ၣ်ခါ လဲၤကးနၤဘၣ်ဘူၣ်လဲၣ်တဲဝဲ အ့ၣ် ဖးက့ဃ့တဲဘိဝဲ ဘၣ်ကိၢ်ဘၣ်ဂီၤဝဲလဲၣ်နၤ တၢ်လဲၤကးဟးဒၣ် တၢ်ကိၢ်တၢ်ဂီၤဝဲလဲၣ် အံၤ နကၠီက့ဃ့ယဲ နအံၤကွၢ်လံ တၢ်တၢ်ဒၢန့ၣ်ဒီး ဖျဲနၤပြးလဲၣ်တဲဝဲဒၣ် လိၣ်နကိၢ်ဒီးမၤနၤလဲၣ်နၤ စီၤဃိၣ်လ့တဲဝဲဒၣ် ခဲမုၢ်ဆ့ၣ်ကဘၣ်ထီၣ်ပြၢဃီသၣ်ဒီး ယအဲၣ်ဒိးဘၣ်သးလၢနီၢ်တဘးစ့ အဲၣ်ဒိးဟဲကွၢ်ယၤယၤသုတဲဝဲဒၣ် အ့ၣ် ကၠီတကိးတဲဝဲဒၣ် ဟဲကွၢ်ဝဲသု ခဲမုၢ်ဆ့ၣ်ဒီး နလိၣ်နတဲဝဲလဲၣ် တဲဝဲဒၣ် ခဲမုၢ်ဆ့ၣ်န့ၣ်ဒုးဒၣ် ပှၤဟဲကွၢ်ဒီးဖှဲးတၢ်ပြၢလီၢ်ခံကတၢၢ်တနံၤယၤသု ခဲမုၢ်ဆ့ၣ်ဘၣ်သ့ၣ်သ့ၣ်န့ၣ် ဖဲန့ၣ်ဒုး ပှၤပိာ်သကိးတဲသကိးဒၣ်နၤဧၢ အဝဲသ့ၣ်ခံဂၤသၢဂၤလွံၢ်ဂၤန့ၣ် အီၣ်သ့တကိးလၢလီၤဒီး ပှၤအိၣ်ဘှံးအိၣ်သါအံၤ တၢ်မုၢ်ခံမုၢ်နၤလီၤတဲသကိးဒၣ်န့ၣ် မုၢ်နၤလံနၤဧၢ ဘျီမုၢ်ဆ့ၣ်ထီၣ်လံ မုၢ်ဆ့ၣ်ထီၣ်လံဘျီန့ၣ် ပှၤတၢ်ဆၢကတီၢ်ဒီး ဂီၤဂီၤသီသီဒီးလံနၤ ပှၤတဲ ပှၤကမၢပှၤထီၣ်ပြၢဃီဒီး ပှၤကမၢပှၤထီၣ်ပြၢဃီလၢမုၢ်ထူၣ်ခါ ဘၣ်မနုၤလဲၣ်န့ၣ် တၢ်ကိၢ်လံတကံတကးဒံးဘၣ်န့ၣ် တၢ်သွံၣ်သ့ၣ်တဖၣ်န့ၣ်လၢ ဃီခံန့ၣ် ဒီဒူၣ်အဃိန့ၣ် ပှၤကမၢလၢထီၣ်လၢ ပှၤကမၢလၢထီၣ်လၢမုၢ်ဆါခီလံတကံနၤတဲဝဲဒၣ် ပှၤမ့ၢ်ပာ်လိာ်သးလၢပိာ်ခွါသ့ၣ်တဖၣ်ဒီးထီၣ်တဲဝဲဒၣ် မ့ၢ်တပာ်လိာ်သးလၢပိာ်ခွါသ့ၣ်တဖၣ်န့ၣ်ဒီးတလိၣ်ထီၣ်ဘၣ်နၤဧၢတဲဝဲ ဒီးပှၤကဟ့ၣ်ခိၣ်ဖးဒီးလီၤတိၢ်လီၤဆီဒိၣ်ကတၢၢ်လီၤတဲဝဲဒၣ် ဘၣ်မနုၤလဲၣ် တၢ်ထီၣ်ပြၢဃီခါန့ၣ် မ့ၢ်တၢ်လီၤပျံၤယံနီၤ တဲဝဲဒၣ် နမ့ၢ်လီၤတဲာ်နသံလီၤအဃိန့ၣ် အဝဲဒၣ် စုတပျၢ်တဂ့ၤ စုတပျၢ်တန့ၢ်ဘၣ်အဃိန့ၣ် ပှၤတဲခိၣ်ဖးဒိၣ်အဃိန့ၣ်နီၤ ကၠီတကိးပၢ် ပၢ်တဝီသးပှၢ်န့ၣ်ဒီး ဖုးလီၤလံနၤဧၢ ထုးထီၣ်စ့ယဲၢ်ပီၢ်တဘျီဃီန့ၣ် အဲလဲၣ် တဲဝဲဒၣ်အံၤ ဝဲဒၣ်ပကမၤယဲၢ်ပီၢ်နီၤ ဝဲဒၣ်လၢဝဲပသဝီခၢၣ်စးန့ၣ် လၢသုဝဲသုသဝီခၢၣ်စးန့ၣ် ပှၤလၢကထီၣ်ပြၢတၢ်သ့ၣ်တဖၣ်န့ၣ် တသဝီန့ၣ် ကဘၣ်ဟဲကၠီယဲၢ်ပီၢ်ယဲၢ်ပီၢ်တဲဝဲ ဖဲလီၤန့ၣ် ကပၤဒၢသဝီ လၢသူဒၢသဝီ ဖီမံၤဒၢသဝီ ညၣ်အုၣ်ဒၢသဝီ ဝဲန့ၣ်ဒုး ပှၤတၢ်သဝီဒၣ်န့ၣ်ဒုးဒၣ် ပှၤဟဲကၠီယံနၤဧၢ လၢကျီလၢကျါ ပာ်ဖှိၣ်လိာ်သးဒီသဝီန့ၣ် တသဝီယဲၢ်ပီၢ်ဟဲကၠီလံနီၤ တဘျီန့ၣ်န့ၣ် တၢ်တဲဝဲဒၣ်လၢစီၤဃိၣ်လ့ဒုး ကွၢ်လံ ကွၢ်လံ ကွၢ်လံပှဲၤရံးသးသ့ၣ်တဖၣ်န့ၣ်တဂၤတဂၤနီၤ ဖဲန့ၣ်န့ၣ် တၢ်တဲဝဲနီၢ်တဘးစ့နၤဧၢ နီၢ်တဘးစ့ဟဲပၢၢ်ထီၣ်လၢတၢ်ကပၤန့ၣ် ဝံၢ်ဝါထီၣ်စုနၤဧၢ တဲဝဲဒၣ် ဝံၢ်ဝါထီၣ်စု အမၤဝဲဒၣ်ဟါဒ်သိးစီၤဃိၣ်လ့နၤဧၢ ဝံၢ်ဝါထီၣ်စုတစဲးဖိတဲဝဲဒၣ် ပှၤစီၤဃိၣ်လ့ဒုး ကွၢ်လီၤဒၣ်ဒီးနီၢ်တဘးစ့ဒၣ်ဒီးတန့ၣ် ပှၤ ပှၤထံဆးလီၤဝဲဒုး ပှၤယသးခုတဆံးဘၣ် လၢနဟဲကွၢ်ဒီးယတၢ် ယကထီၣ်ပြၢတၢ်တဝီညါ ဖဲန့ၣ်နီၤ တၢ်သိၣ်ထီၣ်ပံလီၤန့ၣ် ပှၤတဲတၢခံသၢ ပှၤဝါ ပှၤရဲၣ်လီၤညါသးဃီၤသ့ၣ်တဖၣ်န့ၣ် တၢ်အိၣ်ညါတထူၣ်တထူၣ်တထူၣ်ဖဲန့ၣ် တၢ်သဝီတသဝီတသဝီန့ၣ် ဃီၤသ့ၣ်တဖၣ်အါယဲၢ်နီၤ ဃီၤသ့ၣ်တဖၣ်န့ၣ် နာ်က့ဒီး မ့ၢ်ဘၣ်တဲန့ၣ် အါတက့ၢ်လၢဃီၤဖးထီလဲၤလဲၤလီၤနီၤ. တၢ်သဝီလၢပျၢၤဘျီဒီး ဃီၤသ့ၣ်တဖၣ်န့ၣ် အိၣ်နံၣ်လၢဆံလၢဆံလၢဆံလၢကယၤလံနီၤ. အဃိန့ၣ် ဃီၤသ့ၣ်တဖၣ်ထီန့ၣ် တမ့ၢ်လၢပှၤပျဲထီၣ်ဝဲဒၣ်ဃီၤဖုၣ်ဖုၣ်ဖိဘၣ် တဲဝဲဒၣ် ပှၤပျဲထီၣ်ဝဲဒၣ်ဃီၤသ့ၣ်တဖၣ်လၢအထူၣ်ဖးထီလဲၤလဲၤလီၤနီၤ. ဖဲန့ၣ်ပှၤထီၣ်တၢ် ပှၤထီၣ်ဃီၤ ပှၤကထီၣ်ပြၢဃီၤန့ၣ်နီၤ ပှၤထီၣ်ညါဂၤ 10 ညါနၤ တဲဝဲဒၣ်. ဖဲန့ၣ်တၢ်သီၣ်ဒီပံ ပှၤလၢတၢ်သီၣ်ဒီပံတၢခံသၢန့ၣ် ပှၤထီၣ်ညါ ကးငါကးငါလဲၣ် စီၤဃိၣ်လ့ဒုး ကွၢ်ထီၣ်ဘှၢဘှၢဒံးလီၤနၤ တထီၣ်ဒံးဘၣ်နၤဧၢ. ကွၢ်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  ပှၤထီၣ်လံ ပှၤထီၣ် ပှၤထီၣ်ဃီၤထီၣ်တဝၢ်ဖးဖီထီၣ်လံနီၤ. စီၤဃိၣ်လ့ဒုးထီၣ်လံနၤ ကၠိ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  ထီၣ်ညါတူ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  တုၤဝဲဒၣ်လၢဃီၤကၠီခံန့ၣ် တုၤလၢဃီၤကၠီခံဒ့ညါဃီၤသၣ်ဘီတဖျၢၣ် ဟဲက့ၤလီၤညါ ဟဲက့ၤလီၤညါကၠိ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  ဟဲက့ၤလီၤကၠီဒီးဃီၤသၣ်ဘီတဖျၢၣ်န့ၣ် ဟဲက့ၤလီၤညါကၠိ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  တၢ်တဲဝဲဒၣ် ပှၤထီၣ်မးတတုၤလၢဃီၤကၠီခံ ပှၤထီၣ်မးတတုၤလၢဃီၤသၣ်အထူၣ်ခံနီတဂၤဒံးဘၣ် တဲဝဲဒၣ် ပှၤထီၣ်လီၤဖးဖီတဝၢ်ဒ်လဲၣ်. တၢ်တဲလၢစီၤဃိၣ်လ့န့ၣ် ဟဲက့ၤလီၤတုၤလၢတၢ်ခီၣ်ထံးလံနီၤ. တုၤမ့ၢ်လၢအဝဲဟဲက့ၤလီၤတုၤန့ၣ် အဝဲန့ၣ် လဲၤဟံးဝဲဒၣ်ဃဲတဘ့ၣ်န့ၣ် အဝဲကျီညါ ဃီၤဘီၣ်ထံဖျၢၣ်န့ၣ် ဖးညါဝဲဃီၤဘီၣ်ထံဖျၢၣ်န့ၣ် ထွဲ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 လီၤ ဒုးအီၣ်ဝဲဒၣ်လၢအသဝီသးပှၢ်န့ၣ် လဲၤဟ့ၣ်လီၤသဝီသးပှၢ်တၢ်ရဲၣ် ဝဲသဝီသးပှၢ်ဒီး အီညါဃီၤဘီၣ်ထံန့ၣ် အီညါဃီၤဘီၣ်ထံလၢာ်လံနၤ ဘၣ်လၢတၢ်ကိၢ်ပှံၢ်လံကံန့ၣ် အဝဲအီဃီၤသဝီသးပှၢ်လၢကၠီတကိးအပၢ်န့ၣ် အီညါဃီၤဘီၣ်ထံလၢာ်ဒီးတကိးဝံၤမး ပှၤဟဲက့ၤလီၤမးတတုၤဒံးဘၣ်လၢအဝဲကျါန့ၣ် ဘၣ်ဟဲက့ၤလီၤညါကဘှၢကဘှၢလဲၣ်. တကၠိဖိန့ၣ်နီၤ ကၠီဃိၣ်လ့ထီၣ်ဒီးတဘျီလံနၤ ထီၣ်ညါတူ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  ဟဲက့ၤကၠီလီၤညါ တဲဝဲဒၣ်ဃီၤသၣ်ဘီၣ်ဘၣ်လွံၢ်ဖျၢၣ်ယဲၢ်ဖျၢၣ်န့ၣ် လၢထဲကိးကလၢၤပူၤန့ၣ် ဟဲက့ၤပာ်လီၤညါကၠီ တဲဝဲဒၣ်အီၤဒီး ပှၤလၢအဲၣ်ဒိးအီဃီၤသၣ်ဘီၣ်န့ၣ် ပှၢ်ဖဲဘျီန့ၣ်ဒုး တဲစီၤဃိၣ်လ့န့ၣ် အဖီၣ်ထီၣ်ဃီၤသၣ်ဘီၣ်တဖျၢၣ်ယါ အဝဲကျီဝဲဃဲ ကျီမၤဖျိဝဲဃဲနီၤ အဝဲလဲၤဟ့ၣ်လီၤလၢနီၢ်တဘးစ့နၤဧၢ. ဖဲန့ၣ်နီၢ်တဘးစ့န့ၣ်ထံၣ်ထီၣ်လၢစီၤဃိၣ်လ့ဟဲဒုးအီဃီၤဘီၣ်ထံလီၤဒီး ပှၢ် နီၢ်တဘးစ့န့ၣ် ဘၣ်လၢတၢ်ကိၢ်ပှံၢ်လံကံယါမး တၢ်ကထီၣ်မနုၤထီၣ်ဒီး ကွၢ်ဒီးတၢ်ယါန့ၣ်ဒီး ပှၢ်ကိးပသူကၢ်ရၣ်ဒီး ဖဲန့ၣ်အဝဲန့ၣ် ပှၤကိးပသူဒီသဝီဒီး ဒီသဝီ ပှၤသဝီတသဝီတသဝီ ကိးပသူတဂၤလၢကစၢ်သဝီအါပ့ၤလိာ်သးလီၤန့ၣ် ဖဲန့ၣ်စီၤဃိၣ်လ့ဟဲဒုးအီဝဲဒၣ် နီၢ်တဘးစ့လၢဃီၤသၣ်ဘီၣ်ထံဖဲန့ၣ်လီၤနီၤ. ပှၢ်နီၢ်တဘးစ့ဒီး နံၤမိၢ်လံမိၢ်လံ ကွၢ်ဃီၤဝဲဒၣ်စီၤဃိၣ်လ့မဲာ်န့ၣ် ခံဂၤန့ၣ်ဒီး တၢ်အဲၣ်တၢ်ကွံအိၣ်ထီၣ်လံနၤဧၢ. ပှၢ်ပှၤတဲပှၤန့ၣ်တၢ်ဒီးလိၣ်တဲလၢၤဘၣ် ပှၤဒူဖိသဝီဖိလၢ ကၠီတကိးပၢ်လၢသဝီသးပှၢ်န့ၣ် တဲဒၣ်တဘျီညါဒီး ပှၤန့ၣ်တၢ်ဒီးလိၣ်နတဲလၢၤဘၣ် တဲဝဲ လၢန့ၣ်ကျါန့ၣ် ဟဲက့ၤလီၤက့ၤကယီကယီဟီ တဲဝဲဒၣ် ပှၤဟံးခိၣ်ဖးတၢတဂၤလီၤ. အဃိန့ၣ် ခိၣ်ဖးတၢတဂၤဒီး န့ၢ်စ့တမၢခံမၢညါ အဃိန့ၣ်ဒီး ပှၢ် ဝဲဒီးယဲယသဝီဒီး ပှၤဖျဲးမးဧၢ ဘၣ်ဃးလၢပှၤစံၣ်ပြၢဒီးပှၤထီၣ်ပြၢသ့ၣ်ဒီး ယသဝီန့ၢ်ခံခါဒဲးလီၤနီၤ တဲဝဲဒၣ်. ပှၤဒဲကုပှီၤပှီၤနီၤ. ဖဲန့ၣ်ဘျီန့ၣ်န့ၣ် တၢ်တဲဝဲဒၣ်လၢတၢ်ကပၤန့ၣ်နီၤ, တဲပှၤလၢအိၣ်ဝဲဒၣ်လၢဖီမံၤဒၢသဝီဖဲန့ၣ်န့ၣ် ပှၤမံၤလၢစီၤတိၢ်တဲအိၣ်ဒီးနၤဧၢ, စီၤတိၢ်တဲဒီးန့ၣ်ဒုး မ့ၢ်ဘၣ်တဲဖီမံၤဒၢသဝီပူၤန့ၣ်ဒုး ပှၤသးစၢ်ဖိကျါန့ၣ်နီၤ, ပှၤပာ်ဒ်သိးလၢပှၤတဂၤ ပှၤလံတကံတဂၤယဲလီၤနၤဧၢ ပှၤန့ၣ်, ပှၢ်ပှၤန့ၣ်ဒုးဖးမၢာ်ညါတဲဝဲဒၣ်, ပှၤန့ၣ်ဒုးမၢာ်လီၤတဲဝဲဒၣ် တၢ်မံၤလၢစီၤတိၢ်တဲဒီးန့ၣ်, ဘၣ်မနုၤဃိလဲၣ်န့ၣ်နီၤ ပှၤန့ၣ် အမိၢ်ပၢ်တၢ်အိၣ်တၢ်ယၢၤနၤဧၢ, မ့ၢ်ဘၣ်တဲလၢအဖုၣ်န့ၣ်နီၤ, အမိၢ်ပၢ်သ့ၣ်ကသ့ၣ်ကဆီအိၣ်နီၤ, တကးဒံးဘၣ်န့ၣ် အိၣ်ဒီးခ့အိၣ်ဒီးပှၤနၤဧၢအပၢ်န့ၣ်, ဘျီန့ၣ်ဒီးတၢ်တဲလၢစီၤတိၢ်တဲန့ၣ်န့ၣ် အဝဲနာ်က့န့ၣ်နီၤ မ့ၢ်ဘၣ်တဲန့ၣ် ဟးဒီးတံၤဖိသကိးဖိသ့ၣ်တဖၣ်န့ၣ် မ့ၢ်ဘၣ်ဟ့ၣ်အတံၤဖိသကိးဖိကျိၣ်စ့နီၤ ဟ့ၣ်ဝဲန့ၢ်နီၤ, ပှ့ၤအီၣ်ပှ့ၤအီတၢ်နာ်က့န့ၣ် ကျိၣ်အိၣ်စ့အိၣ်နၤဧၢ, အဝဲဒၣ်န့ၣ်, ဖဲမ့ၢ်စီၤတိၢ်တဲန့ၣ်နီၤ, အဝဲဒၣ်န့ၣ် တဲဘၣ်အခ့အပှၤပျဲၢ်အဘီၣ်န့ၣ် လၢအဟဲတသဝီဃီလၢဖီမံၤဒၢသဝီတဖုန့ၣ်, တဲဝဲဒၣ်လၢတဲဝဲဒၣ်ခဲမဟါန့ၣ်နီၤ, ဘၣ်ဃးလၢစီၤဃိၣ်လ့န့ၣ်ဒုး နီၢ်တဘးစ့မ့ၢ်လဲၤထီၣ်ဂဲၤကလံၣ်န့ၣ်နီၤ, စီၤဃိၣ်လ့မ့ၢ်လဲၤထီၣ်ဟ့ၣ်အီၤလ့ဒၢမ့ၢ်ဂ့ၤ လဲၤထီၣ်နုာ်ဆဲးအီၤလၢတၢ်ဖီခိၣ်န့ၣ်, သုဝဲသ့ၣ်သုဘၣ်လဲၤထီၣ်ထူလီၤတဲဝဲဒၣ်စီၤဃိၣ်လ့လၢအဝဲရှ့ခိၣ်လီၤနီၤ တဲဝဲဒၣ်, စီၤတိၢ်တဲန့ၣ် တဲဘၣ်အခ့အပှၤပျဲၢ်အဘီၣ်လၢ ဖီမံၤဒၢသဝီပှၤသးစၢ်ဖိဒူၣ်န့ၣ်နၤဧၢ. ဖဲမ့ၢ်ဒုးတၢ်မ့ၢ်ဘၣ်တဲစီၤတိၢ်တဲန့ၣ် အသးတမုာ်ဘၣ်လၢအဝဲ စီၤဃိၣ်လ့န့ၣ် အဝဲန့ၣ်ထီၣ်သ့ၣ်ချ့ဒီးစံၣ်ပြၢနၢၤနၤဧၢ အဃိန့ၣ်, စီၤတိၢ်တဲတနၢၤနီတကွဲးဘၣ်အဃိန့ၣ်နီၤ မ့ၢ်ဘၣ်တဲစီၤတိၢ်တဲန့ၣ် ကွၢ်တန့ၢ်ဘၣ်တကးဒံးဘၣ်န့ၣ်, တၢ်တဲဝဲဒၣ်လၢနီၢ်တဘးစ့န့ၣ်နီၤ, စီၤတိၢ်တဲကွၢ်အီၤဂ့ၤဒီး စီၤတိၢ်တဲန့ၣ် အဲၣ်ဘၣ်အီၤဖးယံာ်န့ၣ်လံ တဲဝဲဒၣ်. အဃိန့ၣ်ဒီး တၢ်တဲဝဲဒၣ်လၢစီၤတိၢ်တဲန့ၣ် အဲၣ်ဘၣ်ဝဲဒၣ်နီၢ်တဘးစ့စ့ၢ်ကီးန့ၣ်လီၤနီၤ. ဒီးမ့ၢ်ဘၣ်တဲန့ၣ်န့ၣ် တၢ်တဲဝဲဒၣ်လၢဟါလီၤခီဘူးထီၣ်လံဘျီန့ၣ်, ပှၤလဲၤလုၢ်ထံလုၢ်နိ ပှၤဆဲးလိာ်သးတဂၤကွၢ် တဂၤကွၢ်နီၤ, ပှၤကူၣ်ထီၣ်ကၤထီၣ် ပှၤတဂၤဒီး ဆဲးလိာ်သး မူနီၢ်အံၤနၤ တနီၤနီၤဒုး ပှၤတဲလိာ်သးဒုး တဟါညါဒုးကလဲၤဖျဲးမုၣ်ကနီၤလၢန့ၢ်တဂၤ, ဒီးတနီၤနီၤဒုးတဲဒုး ပှၤကဘၣ်လဲၤဖျဲးဖိသၣ်ခွါလၢန့ၢ်တဂၤ, ပှၤမုၣ်ကနီၤဖိသၣ်ခွါသ့ၣ်တဖၣ်န့ၣ် တဲသကိးလိာ်သးတၢ်ပှီၤပှီၤနီၤ, ဘျီဟါလီၤခီလံဧါ, ဟါလီၤခီန့ၣ်ဒုး ပှၤကဘၣ်ပျးဒီးစၤဒီးလံနၤဧၢ, ဖဲန့ၣ်န့ၣ် ပှၤတၢ်ပၢသီၣ်လီၤလံနၤဧၢ, ပံၤပူၤကျါပူၤကျါပူၤကျါ ဝဲသီၣ်ကလါနၤ, ပှၤတၢ်ဒ့တၢ်အူသီၣ်ပှၤဂဲၤကလံလံနၤဧၢ, ပှီၤပှီၤနၤ. ဖဲပှၤပိာ်ခွါဒုးခိးကွၢ်လံ ပှၤကဲတဲနီၣ်တဘးစ့တပၢလံဧါ, ပှၤသဝီဒ်သိးကပာ်ဒၢသဝီနာ်က့ ကိးသူလီၤလံနီၣ်တဘးစ့ တဲဝဲဒၣ် တပၢထီၣ်လံဧါ, လၢသူဒၢသဝီန့ၣ် သီၣ်လီၤလံနၤ, တဲဝဲဒၣ်လၢ တၢ်ပိာ်မုၣ်လၢအဒိၣ်ဒၣ်ဂ့ၤဂ့ၤတဂၤန့ၣ် တဟဲထီၣ်ဂဲၤကလံဒံးဧါ. ပှၤတဲကဟဲထီၣ်လီၤ ကဟဲထီၣ်လီၤ အိၣ်ခိးဒံးသၢနၤ, ပှၤသူခံသဝီဖိ ပှၤသူခံသဝီထီၣ်နာ်က့မးရ့, ပှၤသးစၢ်ဒူနာ်က့ဒီဒူၣ်အံၤနၤဧၢ, တဲဝဲဒၣ်အဝဲသ့ၣ်တဖၣ်နာ်က့ ခိးကွၢ်လၢ်ဒၣ်မုၣ်ကနီၤဖိလၢနီၣ်တဘးစ့ကဟဲထီၣ်ဂဲၤကလံဆံးယဲလဲၣ်န့ၣ်နီၤ. ဖဲန့ၣ်ဘျီဒီး ပှၤမ့ၢ်ဘၣ်တဲလၢ ပှၤကိးပသူထီၣ်ယၤန့ၣ် အါအါလီၤဒီး ပှၤလဲၤပျဲထီၣ်ဂဲၤကလံဝဲဒၣ် နီၣ်တဘးစ့လံနၤဧၢ, တဘျီန့ၣ် ပှၤပှၤဖိသၣ်ခွါသ့ၣ်တဖၣ်န့ၣ် ကတြၢ်ညါ ဝါဝ့ၢ်ဝ့ၢ်နၤ, ဒီဖှဲနၤ, နီၣ်တဘးစ့လဲၤဂဲၤကလံပျၢ်ဖဲန့ၣ်ဒီး စီၤဃိၣ်လ့ဒုးအိၣ်ဃဲ, စီၤဃိၣ်လ့န့ၣ် တဲဘၣ်ဝဲဒၣ်ဖါကံၢ်ဃ့န့ၣ် တဲဝဲဒၣ်, တဲဝဲအံၤ ပကလဲၤဃ့စ့လၢသဝီသးပှၢ်အိၣ်သ့ တဲဝဲဒၣ်, ပထီၣ်ဃီၤဒီး ပပြၢဒၣ်ပန့ၢ်တၢ် ပစံၣ်ဒီးပန့ၢ်တၢ်အံၤအဃိန့ၣ်ဒီး ပဘၣ်လဲၤဃ့စ့တစဲးသ့, ကၠီတကိးတဲဝဲဒၣ်ဒီး စီၤဃိၣ်တဲဝဲဒၣ်, ယပၢ်တဟ့ၣ်လီၤနၤစ့နီၣ်ဘးဒံးအီၤ, တဲဝဲဒၣ် တဟ့ၣ်လီၤဒံးဘၣ် ဘၣ်ဆၣ်နာ်က့ ကဟ့ၣ်လီၤလၢခဲမုၢ်ဆ့ၣ်ဧါ တဲဝဲဒၣ်, ကဲဝဲဒၣ်ခဲမုၢ်ဆ့ၣ်န့ၣ် ပက့ၤလီၤဒီးတချုးပက့ၤန့ၣ် ကဟ့ၣ်လီၤဝဲဂၤဘီဂၤဘးယါလၢပဟဲကျါအံၤ ကဟ့ၣ်လီၤဝဲဂၤစဲးဂၤစဲးဒီး ကဖီကပှ့ၤဝဲဒၣ်တမံၤမံၤလၢကအီၣ်လီၤကိးဒီဖှဲးယါ တဲဝဲဒၣ်. ဖဲန့ၣ်ဘျီဒီးမ့ၢ်ဘၣ်တဲနီၤ, ကၠီတကိးတဲ ဟၢ သ့ဝဲလဲၣ်တၢ်နၤယါဒီး ပဟးဒီးပကျိၣ်ဒိၣ်စ့ဒိၣ်နီၤ ဘၣ်ပှၤဆါဝဲဒၣ်ယ့, ဒ်သိး ပှၤဂဲၤကလံယါဒီး ပအဲၣ်ဒိးလဲၤထီၣ်ဟ့ၣ်ကီးပှၤလ့ဒၢမုၣ်ကနီၤဖိလ့ဒၢဖိမတၤဖိယ့ၣ်သ့ တဲဝဲဒၣ်. ကၠီတကိးန့ၣ် ခွဲးလီၤဝဲသးဒီးဖါကံၢ်ဃ့ဒီး စီၤဃိၣ်လ့န့ၣ် သၢဂၤန့ၣ် လဲၤလၢအပၢ်အိၣ်န့ၣ်, ဟ့ၣ်တဲပၢ် မၤလီၤစ့ပီၢ်ခံပီၢ်သ့ တဲဝဲဒၣ်, မၤစ့စဲးဒီး လ့နာ်က့ဒီး အဲၣ်ဒိးအီၣ်ဒၣ်ဟံးနၤဧၢ အဃိန့ၣ်, လၢပှၤဆါဝဲဒၣ်အါအံၤနထံၣ်ဘၣ်လံန့ၣ် ပှၤမၤအါထီၣ်စ့သ့ၣ်အိၣ်ယ့လံန့ၣ် ဝါ ပအဲၣ်ဒိးလဲၤကွၢ်ထီၣ် အဲၣ်ဒိးလဲၤအီၣ်ဒၣ်ဟံးနၤဧၢ တကးဒံးဘၣ်န့ၣ်, ပကလဲၤဟ့ၣ်ကီးမုၣ်ကနီၤဖိဟဲထီၣ်ဂဲၤကလံန့ၣ် ပအဲၣ်ဒိးလဲၤဟ့ၣ်ကီးလ့ဒၢဖိမတၤဖိသ့ တဲဝဲ. ဖဲန့ၣ်ဘျီဒီး မ့ၢ်တဲကၠီတကိးအပၢ်တဝီသးပှၢ်န့ၣ် ဟ့ၣ်လီၤဝဲဒၣ်စ့န့ၣ်, ဟ့ၣ်လီၤဝဲဒၣ်လၢစီၤဃိၣ်လ့အိၣ်န့ၣ် တဲဝဲဒၣ် ဖိဒိၣ်ခွါဧၢ နဲဒၣ်ဒုး ခီဖျိလၢမဟါဂီၤ နစံၣ်ပြၢနထီၣ်ပြၢသ့ၣ် နနၢၤနစ့ခါန့ၣ် ပကဟ့ၣ်လီၤဝဲဒၣ်နၤ, တဲပကဟ့ၣ်လီၤသု 30 နီၤ တဲဝဲဒၣ်. 30 ဖဲန့ၣ် ကၠိယိဖိဝဲလဲၣ် တဲဝဲဒၣ်, ပှၤပှ့ၤဒၣ်လၢတသ့းတဘှဲလၢဆိလၢအဘှဲလီၤနီၤ, နပှ့ၤဝဲဒၣ်န့ၣ်ဒီဒူၣ်ဝဲဖဲန့ၣ်, 30 တစှၤဝဲလဲၣ်. ဖဲန့ၣ်ဘျီန့ၣ်ဒီး ပှၤကၠီတကိးသးခုဒၣ်နၤဧၢ, အအီၣ်လံ တဲဝဲဒၣ်. ပှၤကၠီတကိးဒီးအဝဲ လဲၤပှ့ၤလၢသ့းတကိးဟီဒီး လဲၤပှ့ၤလၢသ့းတကိး အီၣ်မူၤထီၣ်လံအီၤ မူၤထီၣ်လံအီၤ ဘျီန့ၣ်, လဲၤကိးပသူကၢ်တၢ်နၤဧၢ ဂဲၤကလံၣ်ကၢ်တံၢ်ကၠီတကိးဒီး ဖဲန့ၣ်ဘျီန့ၣ်နီၤ, ဖါကံၢ်ဃ့ဒီး ပှၤလံကျိဝဲ ဖါကံၢ်ဃ့အီၤဒီး ပှၤကညီလၢမလဲမလးပ့ၢ်ယါန့ၣ် အိၣ်ဃိတမုာ်အိၣ်ယွဲတမုာ်ဘၣ်နၤဧၢ, ထံၣ်ဒီးနီၣ်တဘးစ့လဲၤထီၣ်ဂဲၤကလံၣ်န့ၣ်, အဝဲန့ၣ် ဖါကံၢ်ဃ့လဲၤထီၣ်လံ, ဖါကံၢ်ဃ့လဲၤထီၣ်ဝ့ၤဝါလီၤခံ ပှၤ ပရ့သးကတြးဒီဝ့ၢ်နၤ, ဖဲန့ၣ် အဝဲလဲၤထီၣ်ထံၣ်ဃီန့ၣ်နီၤ, အဝဲန့ၣ်လဲၤဟ့ၣ်နူၤဆဲးနီၣ်တဘးစ့ ဃဲနၤ, ပှၤနၢမူထီၣ်ဒီးစုဒ့စိအံၤ နၢမူတဲဝဲဒၣ်, ပှၤလံန့ၣ်န့ၣ် စီၤတိတဲလၢတၢ်ပာ်န့ၣ် ကွၢ်ဝဲဒၣ်ဖါကံၢ်ဃ့ဒီးတန့ၢ်ဘၣ်နၤ, ပှၤတဂၤဟဲက့ၤလီၤဖဲလဲၣ် အကအိၣ်ဖဲလဲၣ် အကက့ၤဖဲလဲၣ်နၤ, စီၤတိတဲဒီးဖှဲးဒုးန့ၣ် ကွၢ်ဟုၣ်လၢတၢ်ပာ်န့ၣ် တဘျီတဘျီ ဖါကံၢ်ဃ့က့ၤလီၤတုၤဖဲတၢ်တုၤလၢ စီၤဃိၣ်လ့အိၣ်ဖဲန့ၣ်ဒီး ကၠီတကိးအိၣ်ဖဲန့ၣ်ထံၣ်တဲဝဲဒၣ် စီၤတိတဲပှ့ၤထီၣ်လံနၤဧၢ, တၢ်တဂၤမ့ၢ်ဝဲဒၣ်လၢစီၤဃိၣ်လ့တဂၤန့ၣ် အပျဲၢ်ဖိလီၤမုၢ်တဲဝဲ, မ့မ့ၢ်ကၠီတကိးဒုးတၢ်မူၤထီၣ်ကရ့ကရ့ယါန့ၣ် ဘူၣ်တၢ်ဘူၣ်တၢ်ခဲလၢာ်လီၤဘၣ်န့ၣ်ဒုး, တၢ်တဲကၠီတကိးန့ၣ် ပှၤလံတကံၢ်ယံာ်လီၤတဲဝဲဒၣ်. ဖဲမ့ၢ်ဒီးပှၤ ဖါကံၢ်ဃ့လဲၤထီၣ်ဒီးတဝီလံ, လဲၤထီၣ်ဂဲၤကလံၣ်ဒီး ဘၣ်နီၣ်တဘးစ့မ့ၢ်လၢလဲၤဟဲထီၣ်ဂဲၤကလံၣ်န့ၣ်ဘၣ်လီၤ. ဖါကံၢ်ဃ့န့ၣ် အဝဲလဲၤထီၣ်ကၠီဒီးက့လဲၤနူၤဆဲးပှၤညီဝံၤန့ၣ် ပှၤနၢမူထီၣ်စု ဝ့ၤဝါထီၣ်ခံဖဲန့ၣ် တပျၢ်ဝဲပရ့သးကတြးမးမးနၤ, လၢန့ၣ်စီၤတိတဲအဝဲဝဲစီၤတိတဲကွၢ်တန့ၢ်လၢၤဘၣ် စီၤတိတဲတဲဘၣ်ပျဲၢ်န့ၣ် တၢ်တဂၤန့ၣ် ဟဲထီၣ်ဒီးလံ ဟဲထီၣ်ဒီးလံ ဝါထီၣ်တဲဝဲဒၣ်. လၢဖဲန့ၣ်န့ၣ် ဖါကံၢ်ဃ့လဲၤထီၣ်တထံဃီန့ၣ် စီၤတိတဲအဖှဲးထီၣ်န့ၣ် ဟဲထီၣ်လၢန့ၣ် လၢရှ့ခိၣ်လၢအဝဲတကပၤန့ၣ် ဟဲထီၣ်ဃီလၢန့ၣ်တပၤကြၢးကြၢးဟဲထီၣ် ပှၤထူလီၤတဲာ်ဝဲဒၣ်ဖါကံၢ်ဃ့န့ၣ် ပှၤထူတပျၢ်ဝဲရှ့ခိၣ်ဒီး ပှၤထူလီၤတဲာ်ဖါကံၢ်ဃ့န့ၣ်နၤဧၢ. ဖါကံၢ်ဃ့လီၤတဲာ်ဒ်ဃီ ကၠီတကိးန့ၣ် တခွ့ဃီလံနၤဘျီန့ၣ်, ကၠီတကိးလဲၤစံၣ်ယူၤဂဲၤဆၢထၢၣ်ဝဲဒၣ် ဖါကံၢ်ဃ့ကၠီဝုနၤ, ဝဲပရ့သးသ့ၣ်တဖၣ်န့ၣ်ဒုး ကတၢၢ်ထီၣ်ကတၢၢ်လီၤလံနၤဧၢဘျီန့ၣ် တဝီသးပှၢ်ပျၢ်ထီၣ်ကျိလံနၤ, တဝီသးပှၢ်ခးထီၣ်ကျိထံဃီန့ၣ် ပှၤပှဲၤပြူဝဲန့ၣ်, ဖဲန့ၣ်တကၠိဖိလီၤန့ၣ် ပှၤ တၢ်တဲသဝီသးပှၢ်ဖဲ အဝဲသူခံသဝီဖဲန့ၣ်နီၤ, သဝီသးပှၢ်ကိးပသူလီၤဒ်ပှၤဘှ့ၣ်လၢကၠီ ပှၤတဲသီနီၣ်ဃာ်လၢရ့ ပှၤလၢအ့ၣ်လီၤဆီက့ၤရၢၢ်န့ၣ်န့ၣ် က့ၤအိၣ်ဝဲလၢသုဟံၣ်သုဃီန့ၣ် တဲဝဲ က့ၤထီၣ်လၢသုဟံၣ်သုဃီ က့ၤဝဲလၢသုတၢ်လီၢ်တၢ်ကျဲန့ၣ်တဲဝဲ, ပှၤမၤဘူၣ်မၤပှဲၤန့ၣ် သုတဘၣ်မၤသုသးညါနီတစဲးရ့တဲဝဲဒၣ်. ဖဲန့ၣ်ဘျီန့ၣ်ယါနီၤ, စီၤတိတဲဒုးနံၤဝဲ ကရၢနၤဧၢ တဲဝဲဒၣ်, တၢ်ပှၤမလဲၣ်ကဲတဘၢဘၢန့ၣ်ဒုး ဘၣ်ယါဝဲသု တဲဝဲ, ကွၢ်န့ၢ်ဝဲလဲၣ်နၤ. ဖဲန့ၣ်တဘျီန့ၣ်နီၤ စီၤဃိလ့ဒုးကျ့ၣ်ဃီလံနၤဧၢ, စီၤဃိလ့ဒုးကျ့ၣ်ဃီလၢစီၤတိတဲတဲလီၤန့ၣ် နထံၣ်ဃီန့ၣ်, ကၠီတကိးန့ၣ်ကွၢ်ဃီတဘျီ, ဖါကံၣ်ဃ့ဒုး ပှၤထူလီၤတဲာ် ပှၤထိဒီးမဲာ်ညီထီၣ်တံာ်တၢၤထီၣ်ဝဲဒၣ်တလိၣ်န့ၣ်, ဒီးမဲာ်လီၤမၢ်ဝဲတဘ့ၣ်တဲဝဲဒၣ်ဖဲန့ၣ် လီၤတဲာ်ဒၣ်ဂ့ၤ ရှ့ခိၣ်တၢ်ခါလၢ်ဒီး ဖးထီဖိညါတဲဝဲဒၣ်, လီၤတဲာ်ထံ လီၤတဲာ်လၢခိၣ်သၣ်ဃံဘၣ်နၤဒ့ခံဘျိဘျိဖဲန့ၣ်တပဲၢ်တဲဝဲဒၣ် အမဲာ်ဖျိးလိာ်တဘ့ၣ် ဟဲက့ၤဃီလၢဟဲသကိးကျါ ဝါဘၣ်တဲဖါကံၣ်ဃ့, ဒီးနမၤဂ့ၤကလီၤကတဲ, တဲအ့ၣ်စ့လဲၣ်တဲဝဲဒၣ် ဘၣ်နီတမံၤဝဲလဲၣ်နၤ, နာ်က့ဒုး လၢပှၤမၤယၤဒူၣ်န့ၣ်ဒုး ယကွၢ်နီၣ်မဲာ်တချုးလဲၣ်တဲဝဲဒၣ် နာ်က့ဒုး မ့ၢ်သ့ၣ်ညါဒုးကယၤတဲဝဲဒၣ်. ဖဲန့ၣ်ဘျီန့ၣ် ပှၤသဝီသးပှၢ်ပြဲးဝဲညီလီၤန့ၣ် မ့ၢ်ဘၣ်တဲလီၤ ပှၤတဲအၢ သုအဲၣ်ဒိးကွၢ်ဒံးတၢ်ဂ့ၤကလံၣ်ဒံးဧါ, သုအဲၣ်ဒိးကွၢ်ပှၤပျးတၢ်ဒိတၢ်တဲဒံးဧါ, သုအဲၣ်ဒိးကွၢ်ပှၤပျးစးဒံးဧါ. ဝါ ပှၤတဲနၤ အၢ ပှၤအဲၣ်ဒိးကွၢ်ဒံးဝဲသု, ဝါ ပှၤတဲသု ပှၤလၢမ့ၢ်ကွၢ်န့ၣ်နီၤ ကဘၣ်ကွၢ်လၢအဂ့ၤအဝါနီၤ အ့ၣ်လိာ်ဆိးက့လိာ်သးတန့ၢ်လၢၤဘၣ်နီၤ ပှၤတဲ, အၢ ပှၤတဲ တဂၤလၢကစၢ်သဝီဖိ တဝီသးပှၢ် တဂၤလၢကစၢ်သဝီဖိန့ၣ်နီၤ ကဘၣ်ထ့ဒံးန့ၣ်နီၤ ပှၤမ့ၢ်ပျးဒ်န့ၣ်, အၢ ပှၤတဲန့ၣ်လီၤန့ၣ်လီၤ, ကၠီတကိးအပၢ်တဲန့ၣ်လီၤန့ၣ်လီၤ. ဖဲန့ၣ်ဘျီန့ၣ်နီၤ စီၤဃိလ့ဒုးကွၢ်ဒီးလံ, စီၤဃိလ့ဒုး ဒွးတၢ်တဟါဒုး ကဘၣ်လဲၤထီၣ် လီၢ်မဲာ်ဒိးသးဂီၢ်တဘျီလၢ ကဘၣ်လဲၤဟ့ၣ်ကီးဝဲဒၣ် အဝဲနီၢ်တဘးစ့က့ လ့ၣ်ဒၢဖိတဖျၢၣ်, အဝဲဒၣ်သဝီသးပှၢ်ဟ့ၣ်လီၤကီးစ့ 30 ဒီး ကဘၣ်လဲၤဟ့ၣ်ကီး နီၢ်တဘးစ့က့ 10 ဒွးဝဲ. စီၤဃိလ့နာ်က့ လဲၤထီၣ်လံနၤဧၢလီၤဘျီန့ၣ်, တၢ်မ့ၢ်ဘၣ်တဲန့ၣ် တၢ်ပှၤပျးစးလၢလီၢ်ခံကတၢၢ်တယုၢ်လၢ ဒ်သိးပှၤတၢ်ဂ့ၤကလံၣ်ဂ့ၤတယုၢ်လီၤနီၤ, နီၢ်တဘးစ့လၢလီၢ်ခံကတၢၢ် နီၢ်တဘးစ့အဘၣ်လဲၤထီၣ်ဂ့ၤကလံၣ်တၢ်တယုၢ်န့ၣ်, ဒီးစီၤဃိလ့လဲၤထီၣ်အံၤနၤဧၢ, လၢစီၤဃိလ့လဲၤထီၣ်နုာ်ဆဲးလီၤနီၢ်တဘးစ့ဒၣ်န့ၣ် စီၤတိၢ်တဲဟဲထီၣ်ဒၣ်ရဲၣ်ကွၢ်တဲဝဲ စီၤတိၢ်တဲဟဲထီၣ်ဒၣ်ရဲၣ် ထီဒၣ်ရဲၣ်လၢစ့ခိၣ်န့ၣ်နီၤ, အဝဲစီၤတိၢ်တဲထိဝဲဒၣ်စီၤဃိလ့န့ၣ်, စီၤတိၢ်တဲထိဝဲသ့ၣ်စီၤဃိလ့န့ၣ် စီၤဃိလ့ဒုး ပှၤထိန့ၣ် ပလဲၤသးနၤဧၢ, ပှၤတဲစီၤဃိလ့နီၤ, နထိကလီကလး နထိတဘၣ်ဘၣ် တဲဝဲဒၣ် ပှၤန့ၣ်အမဲာ်သၣ်ချံချ့, လီၤအဆှီၣ်န့ၣ်ချ့တံၢ်တဲဝဲဒၣ်, တလီၤဆီဒ်သိးအစံၣ်ဘၣ်နၤဧၢ, နထိလ့န့ၣ် အဝဲပလဲၤလ့န့ၣ် နထိလ့န့ၣ် ပလဲၤလ့န့ၣ်, ပှၤစီၤတိၢ်တဲထိညါလဲၤလိာ်ဖဲန့ၣ် ဆူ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 န့ၣ် စီၤဃိလ့န့ၣ် ပလဲၤညါသး ဖြဲး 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 ဖြဲး, ပှၤစီၤတိၢ်တဲထိလဲၤလိာ် စီၤတိၢ်တဲထိတဘၣ်ဘျီန့ၣ်နီၤ စီၤဃိလ့န့ၣ် အဝဲန့ၣ်ကွၢ်စီၤတိၢ်တဲမဲာ်တဲဝဲဒၣ်, ယတမၤနၤဘၣ်တဲဝဲဒၣ်, ပှၤတဘျီညါ ပရ့သးလၢလဲၤထီၣ်ပှၤပှံၢ်ထီၣ်လံနၤဧၢ တဲဝဲဒၣ်, ကၠီတကိးဒီးပှံၢ်ထီၣ်လံတဲဝဲဒၣ်, နထိဘၣ်ညီလဲၤလိာ်ဒီး ပှၤဆှီနၤဘၣ်ဒီးထိနၤနီတမံၤဒီး နထိဘၣ်ညီတဘၣ်ဘၣ်န့ၣ် နသံန့ၣ်တဲဝဲဒၣ်, ယကလဲၤထီၣ်ထိဒံးတဲဝဲဒၣ်, စီၤဃိလ့ စီၤဃိ ထိဒံးတဲဝဲဒၣ်, ဝ့ၢ်တဘျီန့ၣ်န့ၣ် စီၤဃိလ့ဒုးတထိဘၣ်နၤ, စီၤတိၢ်တဲတၢ်ပျၢၤလဲၤလိာ်နၤဖဲန့ၣ်ဘျီဒီး ပှၤပရ့သးကတြးလံနၤဧၢ ပှၤတဲအၢ ကဲးလံ, ကဲးလံ, ကဲးလံတဲဝဲဒၣ်, ဖဲန့ၣ်ဘျီန့ၣ်နီၤ ပရ့သးသ့ၣ်တဖၣ်န့ၣ် ကဲးလီၤ ပှၤကွၢ်ပှၤဂဲၤကလံၣ်, လၢန့ၣ်အတဂဲၤကလံၣ်လၢၤဒီး, လၢစီၤဃိ စီၤတိၢ်တဲထိဘၣ်ညီလဲၤလိာ်လၢန့ၣ် ပှၤဆှီညါ, စီၤဃိလ့ ဆှီညါဆွံဆွံဆွံနီၤ ဖးန့ၣ်နၤ, ဖဲန့ၣ်ဘျီဒီး ပှၤတကၠိဖိလဲၣ်, တဲစီၤဃိလ့ ဆီၣ်ညါဒၣ်စီၤတိၢ်တဲန့ၣ် လီၤတဲာ်လၢရှ့ခိၣ်ဖးကနၤ, လၢစီၤတိၢ်တဲလီၤတဲာ်ထံဃီန့ၣ် ပှၤစီၤတိၢ်တဲစုချ့တဘိနၤဧၢ, စီၤတိၢ်တဲပှံၢ်ဒီးဆိဒၣ်ကိးဘၣ်သူနၤ, တဘျီန့ၣ် တၢ်တဲဝဲဒၣ်လၢ ဖီမံၤတၢ်သဝီသဝီသးပှၢ်န့ၣ် လဲၤဃီၤဝဲဒၣ်လၢစီၤတိၢ်တဲအအိၣ်န့ၣ် တဲဝဲဒၣ် ဖိဒိၣ်ခွါတမံၤတမံၤဒီး အဝဲဒၣ်မၤလၢကန့ၣ်ရ့နီၤ တဲဝဲဒၣ်, မ့ၢ်နကွၢ်ပှၤမ့ၢ်တမုာ်ဘၣ်ဟီဒီး နမ့ၢ်ဘၣ်ယါန့ၣ် ယါလၢမုၢ်ဆ့ၣ်မုၢ်ဆါဒီး မုၢ်ခ့မုၢ်နၤန့ၣ် ထိတအါယၤဘၣ် တဲဝဲဒၣ်, တံၤတဲ, မ့ၢ်အဲၣ်ဒိးထိန့ၣ် ထိလၢမုၢ်ဆ့ၣ်ထီၣ်န့ၣ် ခဲမုၢ်ဆ့ၣ်န့ၣ် သုမ့ၢ်အဲၣ်ဒိးထိထိတဲဝဲဒၣ်, ပကခိးကွၢ်ဒီးတဝီဒံး, ဖဲန့ၣ်ဘျီဒုဒီး ပှၤဒူဖိသဝီဖိဒု ပှၤဘၣ်တဲနၤ, ပှၤလဲၤထီၣ်ဟ့ၣ်လ့ဒၢဒီး ပှၤလဲၤဟ့ၣ်လ့ဒၢယါ, သုလဲၤထီၣ်မၤစူၤမၤပံာ်ပှၤကညီကူပှၤကညီယါန့ၣ်မ့ၢ် ပှၤဒူဖိသဝီဖိတနီၤန့ၣ် ပိာ်အါတဲအါဒၣ်ယနၤဧၢ, ဒီးလၢအကျါတဂၤန့ၣ်တဲ, စီၤတိၢ်တဲတဂၤန့ၣ်လီၤ တဲဝဲဒၣ်, လဲၤထီၣ်မၤဒၢၣ်ဝဲဒၣ် ဖါကံဃ့ဖဲမုၢ်ကၢၢ်န့ၣ်န့ၣ်, ဖါကံဃ့တၢ်တီမုၢ်နၤပှံၢ်ထီၣ်ယနၤဧၢ, ဖါကံဃ့တၢ်တီမုၢ်နၤအိၣ်ဖဲန့ၣ်ဒီး, အဝဲပှံၢ်ဒၣ်ဝဲ, တဲဒၣ်လဲၤတဲဒၣ် ဖးဒိၣ်ယနၤဧၢ တဲဝဲဒၣ်, အလါ ပှၤဆီၣ်လီၤတဲတၢ်တီဖဲမုၢ်ကၢၢ်န့ၣ် မ့ၢ်ဝဲဒၣ်စီၤတိၢ်တဲအဖှဲးလီၤ တဲဝဲဒၣ်, ဝ့ၢ်တဘျီန့ၣ် စီၤတိၢ်တဲမံၤဒိၣ်ထီၣ်ယလံနၤဧၢ, မံၤဒိၣ်လၢ တအ့ၣ်လိာ်ဆိးက့တကပၤဘၣ် ပှၤမုၢ်ပှၢ်ဆိၣ်ဒီးတပျုာ်ဒီးဖှဲးနၤ ပှၤတဲပှၤကွၢ်တၢ် စးပှၤဂ့ၤကလံၣ်လၢလီၢ်ခံကတၢၢ်တယုၢ်ဒီး လၢအဂ့ၤကတၢၢ်တယုၢ်ဒီး သုလဲၤမၤတ့တာ်တၢ်ယါန့ၣ်ဘၣ်လဲၣ်နၤ, ပှၤပရ့သးဒၣ်န့ၣ် အ့ၣ်စူၣ်အ့ၣ်န့ၢ်လီၤဒီး တၢ်နၤန့ၣ် ပှၤပတုာ်ဝဲဒၣ်ပှဲၤန့ၣ် ပှၤပတုာ်ပှဲၤလီၤန့ၣ်လီၤ. တဲစီၤဃိလ့ဒီး ဖါကံဃ့ဒီး ကၠီတကိးဒီး ပှၤဟဲက့ၤလၢဟံၣ်န့ၣ်, ဟဲက့ၤတဲလိာ်သးဒၣ်တဲ ပှၤကၠီတကိးန့ၣ်ကွၢ်လၢ စီၤဃိလ့တဲဝဲဒၣ်, ခွါ, ပှၢ်နၤတဂၤအံၤဒုး နသးဖးဂ့ၤညါ, မ့ၢ်ဘၣ်ယၤဒုး ယထိတပျုာ်လၢမဲာ်လီၤဆှံဝဲန့ၣ် တဘ့ၣ်ခံဘ့ၣ်လဲၣ်, ထိနၤလဲၤလိာ်နတထိဆၢနီတထံၣ်ခါန့ၣ်, ပှၢ်ယပှ့ၢ်တဲာ်တဲဝဲဒၣ် ယအဲၣ်ဒိးလၤသ့သးလၢယၤထံၣ်တဲဝဲဒၣ်, ဘျီဒီး စီၤဃိလ့ၤန့ၣ်တဲအီၤ, ခွါ တဘၣ်နီတမံၤဘၣ်, တၢ်အၢန့ၣ် ဘၣ်မၤဆၢလၢတၢ်အၢတဂ့ၤ တဲဝဲဒၣ်, ပမၤဆၢတမုာ်ဘၣ်နၤ, အိၣ်ဒၣ်ဝဲယါန့ၣ် တအဲၣ်ဒိးဃုအါထီၣ်ဒုၣ်ဒါဘၣ် တဲဝဲဒၣ်. ဖဲန့ၣ်ဘျီဒီး မ့ၢ်ဘၣ်တဲဖါကံၢ်ဃ့ဒုးန့ၢ်ဘၣ်နၤဧၢ တဲဝဲဒၣ်, တၢ်တနၤညါမ့ၢ်ဘူၣ်ဒီး ယကလဲၤယါဒ် တဲဝဲဒၣ်, ပှၢ်ဆီၣ်လီၤတဲာ်ယမဲာ်လီၤမၢ်တဘ့ၣ်ဟဲ သးတမံနီၤကဲ နၤဒ့ခံဘိကၢ်အီၤဒီး, ပှၤတၢ်တူၢ်တန့ၢ်လဲၣ် တဲဝဲဒၣ်, ထိပသ့ၣ်အပျဲၢ်ဖိဒၣ်န့ၣ် ထိပသ့ၣ်အမဲာ်တံၢ်တၢ်ညီဒီး, ယတူၢ်တန့ၢ်လဲၣ် တဲဝဲဒၣ်. တကၠိဖိလဲၣ် ကၠီတကိးဒီးဖါကံၢ်ဃ့ခံဂၤန့ၣ် တဲသကိးတၢ်နံၣ်နူနံၣ်နူဒီး, လဲၤကးအီၤလီၤ တဲဝဲဒၣ် မံလၢမတၤဟံၣ်လဲၣ် အလဲၤထီၣ်ထိထံၣ် တဲဝဲဒၣ်. ဖဲန့ၣ်စီၤဃိလ့ၤတဲ မၤဒ်န့ၣ်က့တဂ့ၤ တဲဝဲဒၣ်, မၤယါန့ၣ် ယါလၢခဲမုၢ်ဆ့ၣ်လၢမုၢ်ဆ့ၣ်မုၢ်ဆါန့ၣ် အမ့ၢ်တသူၣ်မံသးမုာ်ဘၣ်န့ၣ် ပကထိခဲမုၢ်ဆ့ၣ်, ယကထိန့ၢ်သု တဲဝဲဒၣ်, စီၤဃိလ့ၤတဲဝဲဒၣ် ယကထိန့ၢ်သု. ဖဲန့ၣ်ဘျီဒုး ကၠီတကိးတဲ ဘၣ်မဲာ်တဲဝဲဒၣ် မ့ၢ်ယါန့ၣ်ဒုး, နာ်က့ဒုးတၢ်နၤညါဒုး, စီၤဃိလ့ၤတဲ တၢ်နၤညါဒုး သုကဘၣ်လဲၤပိာ်ခံဂၤသု, ကလဲၤအိၣ်ကိးဝဲဒၣ် မုၣ်ကနီၤလၢဖီမံၤဒၢသဝီန့ၣ်, လၢယဟဲအိၣ်လၢပှၤဟံၣ်ဖဲန့ၣ်, နီၢ်တဘးစ့န့ၣ်. အလါ ကၠီတကိးတဲ လဲၤဟီၣ်ခွါ တဲဝဲဒၣ်, နမ့ၢ်လဲၤလၢမ့မ့ၢ်နီၢ်တဘးစ့ဒီး ယလဲၤဟ့ၣ်ဂံၢ်ဟ့ၣ်ဘါနၤ, ယကလဲၤပိာ်နခံ တဲဝဲဒၣ်. ဖဲလီၤန့ၣ် ကၠီတကိးဒီး ဖါကံၢ်ဃ့ဒီး အဝဲစီၤဃိလ့ၤန့ၣ် သၢဂၤန့ၣ် လဲၤလံနၤဧၢ တဲဝဲဒၣ်. လဲၤလၢပှၤဟံၣ်ဒီးတၢ်ဘၣ်လၢပှၤပၠးစၤဝံၤ ပှၤက့ၤတုၤဟံၣ်သီသီ ပှၤအီၣ်မ့ၤအီထံယါန့ၣ်လီၤဒီး, တၢ်ပှၤမံန့ၢ်ဒံးဝဲလဲၣ် ဖဲန့ၣ်ဆၢကတီၢ်န့ၣ်ဒုး. ဖဲန့ၣ်ဘျီဒီး ပှၤစီၤဃိလ့ၤဒုးလဲၤဃဲ, တၢ်လါကပီၤကယီကယီန့ၣ် တမ့ၢ်လၢလါပှဲၤဒံးဘၣ်နီၤ, လါကပီၤကယီကယီဖဲန့ၣ်ဘျီန့ၣ်, တၢ်တဲဝဲဒၣ်လၢ အဝဲကၠီတကိးန့ၣ်, အဝဲန့ၣ်လဲၤထီၣ်လၢပှၤဟံၣ်နၤဧၢ, လဲၤထီၣ်လၢပှၤဟံၣ် လဲၤထီၣ်လၢပှၤဖီမံၤဒၢသဝီ ပှၤအိၣ်ဟံၣ်တၢ်လီၢ်ဖဲန့ၣ်. မ့မ့ၢ်လၢတဲဝဲစီၤတိတဲနၤကအိၣ်တဖှဲးအံၤလၢပှၤဟံၣ်အဂၤတဖျၢၣ်နီၤ, အိၣ်ဟံၣ်ဂၤဖျၢၣ်ဂၤဖျၢၣ်လီၤတၢ်ဒူၣ်န့ၣ် တဲဝဲဒၣ်. ပှၤပိာ်မုၣ်န့ၣ် ပှၤပျဲမံဟံၣ်တဖျၢၣ်, အပိာ်ခွါပှၤပျဲမံဟံၣ်တဖျၢၣ်, ပှၤပျဲမံလၢအဖှဲးအံၤလီၤနၤဧၢ တဲဝဲဒၣ်. ဖဲန့ၣ်ဘျီဒီး အဝဲဒၣ်ကၠီတကိးန့ၣ် လဲၤထီၣ်လၢဟံၣ်ပူၤန့ၣ် လဲၤထံၣ်ဝဲလၢနီၢ်တဘးစ့အီၣ်မ့ၤဝဲဝဲလီၤ. ပှၤတဲဒီး အိၣ်ခွါအီၣ်မ့ၤယါ ပှၤတဲ, သုအဲၣ်ဒိးအီၣ်မ့ၤယါ အီၣ်မ့ၤမး အီၣ်တကိးမ့ၤ အီၣ်တကိးထံယါန့ၣ်. ဘျီဒီး ကၠီတကိးကွၢ်တၢ်ဃဲဃဲလၢဒၢးခီၣ်ထံးဒီး အဝဲစီၤဃိလ့ၤဒီး ဖါကံၢ်ဃ့ခံဂၤန့ၣ် လၢဒၢးခီၣ်ထံးန့ၣ် အိၣ်လၢတၢ်ကပၤ ဆ့ၣ်နီၤလၢတၢ်ကပၤန့ၣ်ဃဲကနၤ. တၢ်တဲဖါကံၢ်ဃ့န့ၣ် အီမီၤကျိဆူၣ်အံၤနၤဧၢ ပှၤန့ၣ်, ဖိသၣ်ခွါလၢအီမီၤကျိ, အီမီၤကျိပ့ၣ်ယါန့ၣ် ကမျိုးန့ၣ်မး ပှၤတဲ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဃိလ့ၤကနၣ်ဃဲဃဲ, ပှၤကနၣ်ဝဲဒၣ်ကၠီတကိးလဲၤထီၣ်တဲတၢ်လၢပှၤဟံၣ်ပူၤန့ၣ်နီၤ. လဲၤတဲနီတပျၢ်လီၤ ကၠီတကိး, အဝဲလဲၤဃီၤလၢ တဲဝဲနီၢ်တဘးစ့အိၣ်န့ၣ် တဲဝဲဒၣ်, ယခွါစီၤဃိန့ၣ် တဲဝဲဒၣ်, သးအဲၣ်ဒိးတဲနၤတထံၣ် တဲဝဲဒၣ်, တချုးလၢနက့ၤလၢနသဝီဒံးဘၣ်မး သးအဲၣ်ဒိးတဲနၤတထံၣ်. ဘျီနီၢ်တဘးစ့တဲ အိၣ်ဘျီ တဲဝဲဒၣ်, အိၣ်လၢဒၢးခီၣ်ထံးန့ၣ် တဲဝဲဒၣ်. ဖဲန့ၣ် နီၢ်တဘးစ့တဲ မၢဟဲထီၣ်လၢဟံၣ်ပူၤမး တဲဝဲဒၣ်, မ့ၢ်အဲၣ်ဒိးတဲဒၣ်န့ၣ် တဲဒၣ်လၢတၢ်ကပဲာ်တၢ်ကပီၤယါအံၤန့ၣ် အကဲအဖျါဂ့ၤတစဲးမး. ဖဲန့ၣ်ဘျီဒီး ကၠီတကိးတဲ မ့ၢ်ဘၣ်တဲ အအဲၣ်ဒိးတဲနၤတထံၣ်ခံထံၣ်လီၤဝံၤလဲၣ် တဲဝဲဒၣ်. ဖဲလီၤနီၢ်တဘးစ့နာ်က့ အဝဲလဲၤလီၤဝဲဒၣ်လၢဒၢးခီၣ်ထံးန့ၣ်, လဲၤလီၤဒီးစီၤဃိလ့ၤန့ၣ် တဲဒၣ်ဒီးနီၢ်တဘးစ့ ဖဲန့ၣ်ဒုး ကၠီတကိးဒီးဖါကံၢ်ဃ့ခံဂၤန့ၣ် ခိးကျဲမူနီၢ်လီၤနၤဧၢ. ခိးကျဲဒွးဒီးစီၤတိတဲဒုးဟဲတဂ့ၤ, ဟဲဒုးတပှဲၤထိလီၤလံနၤ, တၢ်ဖါကံၢ်ဃ့အမဲာ်ပီၢ်တဘ့ၣ်ပျၢ်တကးဒံးဘၣ်, အမဲာ်တံၢ်တၢ်န့ၣ် အသူၣ်တဂ့ၤသးတဝါဘၣ်နၤဧၢ. ကၠီတကိးန့ၣ် ပှံၢ်ထီၣ်တၢ်ယဲဒၣ်. ဖဲန့ၣ်ဘျီဒုး မ့မ့ၢ်လၢ စီၤတိတဲတဖှဲးန့ၣ် နာ်က့ဒုး တၢ်တနၤန့ၣ်န့ၣ် ပိၢ်တကိးတဲသကိးတၢ်အံၤနၤဧၢ. ပှၤလၢအဝဲသ့ၣ်တဖှဲးန့ၣ်တဲသကိးလံနၤ တဲဝဲဒၣ်ပှၤ, ဘၣ်ဃးလၢစီၤဃိလ့ၤဖါကံၢ်ဃ့ဒီးကၠီတကိးအဖှဲးရၢနာ်က့ဒုး ပတူၢ်တန့ၢ်ဘၣ်နၤဧၢ တဲဝဲဒၣ်, မ့ၢ်ဘၣ်ယါဒီးပကပကယါလီၤနၤဧၢ တဲဝဲဒၣ်. စီၤတိတဲဖှဲးနာ်က့တဲသကိးတၢ်နၤ သူၣ်တမုာ်သးတမံၤဘၣ်နၤဧၢ. ဖဲန့ၣ်ဘျီဒီး နီၢ်တဘးစ့ဒီးစီၤဃိလ့ၤခံဂၤန့ၣ် ဃ့အဲၣ်လိာ်သးယံၤနၤဧၢ လၢကျီလၢကျါန့ၣ်, နီၢ်တဘးစ့တဲစီၤဃိလ့ၤန့ၣ် တဲဝဲဒၣ် ကၠီဧၢ တဲဝဲဒၣ်, ယကအဲၣ်နၤဒုး, မ့မ့ၢ်လၢယကစၢ်ဒီး ယအဲၣ်နၤကဲလီၤ. ဘၣ်ဆၣ်နာ်က့န့ၣ် ယဘၣ်က့ၤ စးသံကွၢ်တၢ်လၢယမိၢ်ယပၢ်ဒၣ် တဲဝဲဒၣ်. ဘၣ်မနုၤလဲၣ်န့ၣ် ယမိၢ်ယပၢ်အိၣ်ဒံးမး, အဃိန့ၣ် တၢ်ပမိၢ်ပပၢ်ဒီးပဘၣ်ကနၣ်အကလုၢ်က့တမံၤန့ၣ်. ဒီးစီၤဃိလ့ၤတဲအီၤဒီး မ့ၢ်နၤဒ့မုၣ် အမ့ၢ်တၢ်ခါန့ၣ်ဒုးအမ့ၢ်လီၤမး. ဘၣ်ဆၣ်နာ်က့စီၤဃိလ့ၤတဲအီၤ တမံၤတမံၤဒီး နမိၢ်နပၢ်မ့ၢ်တအဲၣ်ဘၣ်နာ်က့ နၤတယၤနာ်က့ဒုး ပအဲၣ်လီၤပသးသ့လီၤမး တဲဝဲဒၣ်. နီၢ်တဘးစ့နာ်က့တဲအီၤသ့လီၤ တဲဝဲဒၣ်. အရ့ဒိၣ်လၢပဝဲခံဂၤ ပမ့ၢ်အဲၣ်လိာ်သးလီၤနီၤ. ဘၣ်ဆၣ်နာ်က့ဒီး ပကခိးကွၢ်ဒံးယၤနၤ နီၢ်တဘးစ့တဲအီၤ. စီၤဃိလ့ၤတဲအီၤ မ့ၢ်ကန့ၣ် နမ့ၢ်ခိးကွၢ်ဒီးခိးကွၢ်ယၤ ဘၣ်နီတမံၤဘၣ်. ဘၣ်ဆၣ်နာ်က့ဒီး ဘၣ်သ့ၣ်န့ၣ်မး မုၢ်တနံၤဒီး ယကလဲၤဟးကိးနၤလၢနသဝီက့ တဲဝဲဒၣ်. ဒီးနီၢ်တဘးစ့တဲအီၤဒီး နလဲၤန့ၢ်ကိးမုၢ်နံၤဒဲးလီၤ တဲဝဲဒၣ်. နမ့ၢ်အဲၣ်ဒိးလဲၤအိၣ်လၢယသဝီဒၣ်လဲာ်န့ၣ် ယအဲၣ်လီၤ တဲဝဲဒၣ်. နီၢ်တဘးစ့န့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ စီၤဃိလ့ၤဒီးနီၢ်တဘးစ့ခံဂၤန့ၣ် မ့ၢ်ဘၣ်တဲလၢအဖုၣ်န့ၣ် ဃ့အဲၣ်လိာ်သးန့ၢ်နၤဧၢ. အဲၣ်လိာ်သး, ဃ့အဲၣ်လိာ်သးန့ၢ်ဘျီန့ၣ်နီၤ ပှၤစီၤဃိလ့ၤဒီးသးမုာ်နီၤ နီၢ်တဘးစ့န့ၣ်သးမုာ် ဟဲက့ၤထီၣ်လၢဟံၣ်ပူၤလီၤန့ၣ် ပှၤတကၠိဖိလဲၣ် တၢ်တဲလၢသဝီပူၤန့ၣ် ပှၤမံလီၤလံဧါ ပှၤမံလီၤန့ၣ် တၢ်စီၤတိတဲဒၣ်ဖှဲးဒူၣ်န့ၣ် အီသံးမူၤနၤဧၢ. အီၣ်သ့ၣ်မူၤလီၤ ကိးပသူထီၣ်လံနၤ, ဘှါ တဲဝဲဒၣ် ဘှါ, မၤတၢ်ဘူၣ်လံ နကနၣ်မး တၢ်ပှၤတၢ်ဘှ့ၣ်တၢ်ဘှီၣ် တဲဝဲဒၣ် ဘၣ်လၢတၢ်ဘှ့ၣ်တၢ်ဘှီၣ်ယါန့ၣ်ဒုး တၢ်နကိးပသူထီၣ်ဒုး ဘူၣ်ဧါဘူၣ်ဧါဒုး ဝ့ၢ်သီၣ်ရှဲရှဲဖိယၤ တဲဝဲဒၣ် ပှၢ်တဘျီန့ၣ် ဒူဖိသဝီဖိ ပှၤဒၢး ပှၤလီၢ်ဖဲန့ၣ်ကျါနာ်က့ဒုး ပှၤဂဲၤကထၢၣ်သီၣ် ပှၤကတဲ ပှၤတဲသကိးတၢ်သီၣ်ညါ တိၤကျးပိၤကျး နမ့ၢ်မတၤသီၣ်မတၤသီၣ်ဝ့ၢ် ပှၤဒူဖိသဝီဖိ ပှၤမံနာ်က့ ပှၤဂဲၤထၢၣ်လၢကၠီနၤဧၢ, ပှၢ်မၤကဲၤထီၣ်မ့ၣ်အူဖးဆါ ပှၤတဲသကိးတၢ်သီၣ်ပီဟီပီနၤ တကၠီဖိပှၤတဲနၤ မတၤကိးပသူဃ့ဘူၣ်တၢ်လဲၣ် ပှၤတဲစီၤတိၣ်တဲယၤဖှဲးလီၤ, အဝဲဖီမံၤဒၢသဝီဖှဲးန့ၣ်လီၤဒီး ပှၤပိာ်ခွါတဖှဲးန့ၣ် အိၣ်ဖဲသဝီဖဲန့ၣ် ဖဲဟံၣ်ဖဲန့ၣ်နၤဧၢ ပှၤတဲ, ပှၤစီၤဃိလ့တကနၣ်ဃဲနၤ, ပှၤတဂၤဒုး ဘၣ်လၢပှၤကမံပှၤကဂဲၤဒီး တၢ်အါတိၤအါနၢ်ပှၤကူပှၤကညီလဲၣ်, ကၠီတကိးနၤဒုး ခွဲးတံၢ်ဝဲဒၣ်စီၤဃိလ့တဲဝဲဒၣ်, ယဲ ဃိတဲဝဲ စီၤဃိ, နဘူၣ်ယၤတဲဝဲဒၣ် စီၤဃိလ့ဒီး မ့မ့ၢ်မုၢ်ဆ့မုၢ်ဆါဒီးယလါလံ, ဖါက့ၣ်ဃ့ဒီးလဲၤဝဲတဲဝဲဒၣ်, ဖါက့ၣ်ဃ့ဒီးကွၢ်ထီၣ်စီၤဃိလ့မ့ၢ်တဲ စီၤဃိလဲၤဝဲတဲဝဲဒၣ်, ပှၤလဲၤမၤဘှ့ၣ်ဝဲယၤ ပှၤကတဒူၣ်သီၣ်ကထူၣ်ဒီးနၤ, သီၣ်ကထူၣ်ဒီးယုၢ် လဲၤမၤဘှ့ၣ်ယၤ, ကၠီတကိးနၤ, တဘျီန့ၣ် ပှၢ်လၢန့ၣ်တဖှဲးကိး စီၤတိၣ်တဲကိးပသူဒီးနၤဒ်, ပှၢ်လၢနၤပှၤမံန့ၢ်ဂဲၤန့ၣ် အပှံၢ်ထီၣ်တၢ်လီၤနၤဧၢ တဘျီန့ၣ် တၢ်ပှၤဘၣ်က့ၤဘၣ်လဲၤနၤဧၢ ကၠီတကိးဘျီန့ၣ် ကၠီတကိးဝၢ်လီၤလၢဒၢးခီၣ်ထံးလံဒီး ဖါက့ၣ်ဃ့ခံဂၤန့ၣ် ပှၤလံတက့ၢ်လီၤနၤဧၢ, စီၤတိၣ်တဲကိးပသူ ဘူၣ်ဧါ, မတၤဘူၣ်လံ, မ့ၢ်ဘူၣ်ဖုလီၤန့ၣ်, ကၠီတကိးတဲဝဲဒၣ် ဟဲလီၤဟီ, ဘူၣ်, ဖါက့ၣ်ဃ့နၤကိးပသူတၢ်လံ ဘူၣ်, ဟဲလီၤဟီ, လီၤအံၤတဘျီန့ၣ် ယၤလၢနကနၣ်ဝဲပှၤတၢ်သီၣ်ပြံသီၣ်ပြါ ပှၤဒၢးပှၤလီၢ်သ့ၣ်တဖၣ်န့ၣ် တၢ်ပှၤတမှံၤတပျီၤဒီဒူၣ်ဝဲ သဝီတဖျၢၣ်တဖျၢၣ်ဒီဒူၣ် ပှၤဖုလီၤလံနၤ, ဝဲနကွၢ်န့ၣ် ပှၤဒွဲၣ်ထီၣ်ဆိဂၤဆိဂၤဆိဂၤဆိဖုလီၤညါ ပှၤ နကွၢ်ဖဲန့ၣ်ဒီဖှဲးတဲဝဲဒၣ် တၢ်တဲဝဲဒၣ်မ့မ့ၢ်လၢတဲဝဲဒၣ် စီၤဃိလ့ဒုး ပှၤကနၣ်ထံယ့လံနၤဧၢ တဘျီန့ၣ်, စီၤဃိလ့ဒုး ဒွးဒီး ပှၤတမံၤတမံၤဒုး မ့ၢ်ဘၣ်ဝၢ်လီၤယါစၢၤဒုး ယကဝၢ်လီၤ ယကလဲၤယါထံၣ်တဲဝဲဒၣ် ဆိကမိၣ်လၢသးဝဲန့ၣ်, ဖဲန့ၣ်ဘျီစီၤဃိလ့နၤဂဲၤထၢၣ်ဃဲ ဝၢ်လီၤသွါလၢဒၢးခီၣ်ထံးန့ၣ်, လဲၤလီၤကွၢ်တၢ်ဃဲနီၤ တမ့ၢ်လၢပှၤဖုလီၤစီၤတိၣ်တဲဖှဲးန့ၣ် ဟဲလီၤညါဒီဖှဲးဘၣ်အိၣ်ဂၤ 20 ညါလၢတဲဝဲဒၣ်, ပှၤသးစၢ်ဖိလဲၤလဲၤဒီးစီၤတိၣ်တဲဒီးအဖှဲးတဖှဲးန့ၣ် မူၤသ့နၤဧၢ အဝဲသ့ၣ်, ဟဲလီၤညါဒီဖှဲးဂၤ 20 ညါလီၤ မ့ၢ်လၢပှၤတဲဘူၣ်အိၣ်ဝဲဒၣ်ကၠီတကိးဒီးဖါက့ၣ်ဃ့ခံဂၤဒီး, ဘျီပှၤတဲဒီး စီၤတိၣ်တဲတဲဝဲဒၣ်, မတၤသီၣ် မတၤဘှါထီၣ်ကီၢ်ဖုဖဲမုၢ်ကၢခံဂၤလဲၣ် တဲဝဲဒၣ် ကလုၢ်သီၣ်န့ၣ် ကၠီတကိးတဲတဲယၤ, ယၤတဲဝဲဒၣ် ယၤလီၤ, ကၠီတကိးန့ၣ်, လၢဖါက့ၣ်ဃ့တဲဝဲယၤ, ဖါက့ၣ်ဃ့ဖဲ သုဆီၣ်လီၤတဲယၤမဟါဂီၢ်န့ၣ် ယပှံၢ်ထီၣ်လံတဲဝဲဒၣ်, ပှၤဖါက့ၣ်ဃ့တဲ တီမုၢ်အိၣ်လၢတၢ်ပာ်န့ၣ် တဲဝဲဒၣ် ကၠီက့ၣ်ဃ့မၤယါန့ၣ်တဂ့ၤ တဲဝဲဒၣ် ကၠီကၠီတဘၣ်မၤယါန့ၣ်တဂ့ၤ, ဒ်ဒ့မုၢ်အိၣ်ဒံးတဲဝဲဒၣ် ခဲကၢန့ၣ်, ခဲကၢန့ၣ် နကဘၣ်ဒိဘၣ်ထံးအါထီၣ်တဲဝဲဒၣ်, တဘၣ်မၤတဂ့ၤ ကၠီက့ၣ်ဃ့တဲဝဲဒၣ် ပှၤဖဲန့ၣ်ဒုး ဖါက့ၣ်ဃ့ဒီး ကွၢ်ဃီၤဒၣ်တီမုၢ်တဘျီ ဘံၣ်ဆဲးမဲာ်ကြံၣ်တဲဒၣ်, နတဲနကွၢ်က့ၤလၢပှၤပိာ်ခွါမဲာ်ပိာ်မ့ၢ်ဧါ, နကွၢ်က့ၤလၢပှၤပိာ်ခွါမဲာ်ပိာ်ဒီး လၢနာ်က့ ယကမၤလီၤဖျုးအါထီၣ်ယမဲာ်တဘ့ၣ်ခံဘ့ၣ်ဒီး ယကလါထံၣ်, ပှၤနၤဒ့ခံဘိကၢ်ဘၣ်ယနာ်က့ ယကဘၣ်မၤကၢ်ဒီးနၤဒ့ခံဂၤဒီးတဘျီညါ စီၤတိၣ်တဲဒုးဟဲလီၤညါန့ၣ်, ပှၤဒီး ဟဲကၠီၤတံၢ်ဒီးဖါက့ၣ်ဃ့ လၢကၠီၤတံၢ်ဒီးဖါက့ၣ်ဃ့ ထိဝဲဒၣ်ဖါက့ၣ်ဃ့ထးထံၣ်ဃီန့ၣ်နီၤ, ဖဲန့ၣ်ဘျီနာ်က့ ကၠီတကိးဖုလီၤလံနၤဧၢ, ထိလံ ကၠီတကိးဒီးဖါက့ၣ်ဃ့ခံဂၤလီၤ လၢအဝဲဒီဖှဲးနၤ ပှၤဖုလီၤပှၤယါထိတပျၢၤထိတပျၢၤဖဲန့ၣ်, ဝ့ၢ်တဘျီန့ၣ်ဒုး ပှၤသဝီဖိသ့ၣ်တဖၣ်န့ၣ် တဖှဲးတဖှဲးနာ်က့ဒုးတဲလံနၤ, တဂၤလၢ တဂၤလၢကစၢ်သဝီဖိန့ၣ် က့ၤကိးက့ၤကိးက့ၤသဝီသးပှၢ်ဒီးန့ၣ် ခးတပျၢၤခးတပျၢၤထီၣ်ကျိလံနၤဧၢ တဘျီန့ၣ် တၢ်ပြူထီၣ်လံနီၤ ဖဲန့ၣ်ဘျီဒုးမ့ၢ်ဘၣ်တဲန့ၣ်, ပှၤတဂၤလၢသဝီဖိပှၤက့ၤတွံၢ်နၤ မ့မ့ၢ်လၢတဲဝဲဒၣ် ဖီမံၤဒၢသဝီလၢစီၤတိၣ်တဲတဖှဲးန့ၣ်ဒုး ပှၤက့ၤကိးနာ်က့န့ၣ်နီၤ တကနၣ်ဘၣ်နၤဧၢ ပှံၢ်တၢ်ဒုဒုလီၤနီၤ, ဖဲန့ၣ်ဘျီဒုး စီၤဃိလ့ကနၣ်တကဲလီၤန့ၣ် စီၤဃိလ့တဲဝဲဒၣ်မ့ၢ်ကၢ်န့ၣ်န့ၣ် တဲဝဲဒၣ် ယသ့ၣ်ညါလံတဲဝဲဒၣ် ပှၤလၢအဒုးအိၣ်ထီၣ်တၢ်အ့ၣ်လိာ်ဆိးက့န့ၣ် မ့ၢ်ဝဲဒၣ်စီၤတိၣ်တဲတဂၤန့ၣ်န့ၣ်, ပျဲထိတယၤထံၣ်ခဲမုၢ်ဆ့ၣ်တဲဝဲဒၣ်, ပျဲထိတယၤ, တခီတဂၤန့ၣ် ပကထိခဲမုၢ်ဆ့ၣ်တဲဝဲဒၣ်, ပှၤသဝီဖိသ့ၣ်တဖၣ်န့ၣ်ဒုး တဂၤတဂၤတဲဝဲဒၣ်မ့ၢ်ကၢ်န့ၣ်ဒုး ပကကွၢ်ဒီး ပကကွၢ်ဒီးထံၣ်တဲဝဲဒၣ်, ပှၤအိၣ်ဃူစီၤဃိလ့လဲၤလဲၤနၤ ပှၤတဲ, စီၤဃိလ့ဒုး ပကအိၣ်ဃူနၤထံၣ်တဲဝဲဒၣ်, နဲဒၣ်န့ၣ်န့ၣ် နကဲပှၤတဂၤလၢဖးဂ့ၤတဂၤညါနီၤ တဲဝဲဒၣ်, နဖးနသးဖးဂ့ၤတဂၤညါ ခဲမုၢ်ဆ့ၣ်ဒုး ပကခိးကွၢ်နထိဝံၤမး ပကက့ၤတဲဝဲဒၣ်, ပမ့ၢ်ဘၣ်မံဒီးဖဲတသီမး ပကမံဒံးနၤတဲဝဲဒၣ် ဖဲန့ၣ်ဘျီဒီး တၢ်မုၢ်ဆ့ၣ်ထီၣ်လီၤဒီး စီၤတိၣ်တဲန့ၣ် ပှံၢ်တၢ်တဲနၤဧၢ, စီၤတိၣ်တဲဒုး တဲဝဲဒၣ်ကထိဝဲဒၣ်ဒီးစီၤဃိလ့ယၤတၢ်န့ၣ်ညါန့ၣ်, ဒီးပှၤဒူဖိသဝီဖိသ့ၣ်တဖၣ်န့ၣ်ဒီး ပှၤတဲမ့ၢ်ထိထိ, မုၢ်ဟဲထီၣ်လၢလံ ပှၤမ့ၢ်ထိလီၤမုၢ်ဆ့ၣ်ထီၣ်ဘျီန့ၣ်နီၤ, စီၤတိၣ်တဲဒုးဖုလီၤဒီး ပှၤပျဲထိဒီးစီၤဃိလ့နၤဧၢ စီၤတိၣ်တဲထိပသ့ၣ်စီၤဃိလ့န့ၣ် ပှၢ်နီတဘးစ့ဒုး လၢတၢ်ကပၤနာ်က့ ကွၢ်စူၣ်ဒီးဝဲနၤဧၢ, ပှၤတၢ်ဖဲန့ၣ်ဒုး မ့ၢ်တဲနကဲပိာ်ခွါဒီး လၢညါလၢပျၢၤကၠိန့ၣ်ဒုး နမ့ၢ်ကဲပိာ်ခွါလၢ နမ့ၢ်ဖျဲးတဂၤဒုး နဘၣ်ဘူၣ်တၢ်အံၤလီၤ, နမ့ၢ်ဘူၣ်တၢ်ဘၣ်ဒုး ဒီးပှၤမၤနၢၤနၤအံၤလီၤမး. ဖဲန့ၣ်လီၤဒုး စီၤတိၣ်တဲန့ၣ် ထိဒၣ်ဒီးစီၤဃိၣ်လ့န့ၣ် ထိထိထိ စီၤဃိၣ်လ့ဒုး ဆှီန့ၢ်အီၤ ဆီဆီ စီၤဃိၣ်လ့တဲတထံၣ်တဲဝဲဒၣ် စီၤတိၣ်တဲန့ၣ် ရ့းလီၤဖၢ ပှ့ၢ်ပရ့သးဒုးကတြးရၣ်နၤဧၢ, တဘျီန့ၣ် ဖါက့ၢ်ဃ့န့ၣ် ဂဲၤကလံၣ်ဘ့ၣ်လီၤဒီး ဆ့ကၤမၤဃိဒီးအခံမူနီၢ်နၤဧၢ, မၤဃိဒီးအခံဂီၢ် မ့ၢ်တဲ ဖါက့ၢ်ဃ့ဒုး အိၣ်ဃူဝဲဒၣ်စီၤဃိၣ်လ့န့ၣ် လဲၤဂဲၤကလံၣ်ပျၢ်ဝဲကိးပသူရၣ်နၤ, ပှၤထိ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  စီၤတိၣ်တဲထိဝဲညီတပ့ၢ်လီၤဒီး စီၤတိၣ်တဲလီၤဘှံးလီၤတီၤဒ် ဝဲ စီၤဃိၣ်လ့ပျၢ်ပျီၣ်ဒီးတထံၣ်တဲဝဲဒၣ် စီၤဃိၣ်လ့ပျၢ်တထံၣ်န့ၣ် တဲဝဲဒၣ်စီၤတိၣ်တဲအမဲနံၤန့ၣ်နီၤ, အမဲနံၤန့ၣ် လီၤမၢ်ညါတဘျီဃီန့ၣ် လွံၢ်ဘ့ၣ်န့ၣ်, တထံၣ်ဃီန့ၣ် တဲဝဲဒၣ်စီၤတိၣ်တဲရ့းလီၤဖၢ တၢ်မုၢ်နၤခီဒီနနၤ တၢ်တမံတဂဲၤတဘၣ်တကးဘၣ်မူၤဘၣ်တဘျီ, စီၤဃိၣ်လ့ထိပျီၣ်ဒီးတထံၣ်အမဲလီၤမၢ်ညါလွံၢ်ဘ့ၣ်လီၤဒီး မံလိာ်ဒီးဝဲဖဲန့ၣ်တသီန့ၣ် တဲဝဲဒၣ်, ပှၤဒူဖိသဝီဖိသ့ၣ်တဖၣ်ဒီးကတြးညါဒီးဖးဝဲတဲ ဝါ စီၤဃိၣ်လ့တၢ်ဒုး ဖျဲးလၢတၢ်ကိးမံၤဒဲးလီၤမးလံ ပှၤတဲ ဖဲန့ၣ်ဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ် ဒူဖိသဝီဖိသ့ၣ်တဖၣ်ဒီး တဂၤလၢကစၢ်သဝီ တဂၤလၢကစၢ်သဝီက့ၤဝဲဒၣ်န့ၣ်လီၤ. ဒီးတုၤမ့ၢ်လၢ တဲဝဲဒၣ်ပှၤဒူဖိသဝီဖိသ့ၣ်တဖၣ်ဟဲက့ၤဆူတဂၤကစၢ်သဝီဘျီန့ၣ်, ပှၤစီၤဃိၣ်လ့ဒီးဟဲက့ၤလၢအသဝီန့ၣ် အသဝီသးပှၢ်ပတြၢၤရၣ်နၤဧၢ, ပှၤဒူဖိသဝီဖိနာ်က့ အဲၣ်အီၤဒီသဝီနၤဧၢ တဘျီန့ၣ် ဒီးတၢ်တဲမ့ၢ်လၢစီၤဃိၣ်လ့ အဝဲက့ၤတုၤအသဝီန့ၣ်နီၤ, မ့ၢ်ဘၣ်တဲန့ၣ် ပှၤဟ့ၣ်လီၤစ့ယ့နၤဧၢ, ပှၤတဲ ဖိဒိၣ်ခွါဧၢ, နဲဒၣ်ဒုး ခီဖျိလၢနဃိန့ၣ်နီၤ ပသဝီန့ၣ် မံၤဒိၣ်ထီၣ်ယ့ တကးဒံးဘၣ်န့ၣ်နီၤ, ပသဝီသးပှၢ်န့ၣ် မံၤဂ့ၤထီၣ်ယ့, ဒီးတကးဒံးဘၣ်န့ၣ် ပဝဲသ့ၣ်တဖၣ်နာ်က့န့ၣ် ပှၤသ့ၣ်ညါအီၣ်ထီၣ်ပှၤအံၤလၢနဃိအံၤနၤဧၢ ပှၤတဲ ဒီးမ့ၢ်ဘၣ်တဲလၢအဖုၣ်န့ၣ်နီၤ, စီၤတိၣ်တဲဒုး က့ၤလၢအကစၢ်သဝီလၢဖီမံၤဒၢသဝီတၢ်လီၢ်ဘျီန့ၣ်နီၤ, က့ၤတဲဘၣ်ပၢ်န့ၣ်, အပၢ်န့ၣ်ဒုးပှၤလံၤတကံနၤဧၢ, အပၢ်န့ၣ်ကဲပှၤမၢအဖိလီၤနီၤ, စီၤတိၣ်တဲအပၢ်န့ၣ် အိၣ်ဒီးခ့အိၣ်ဒီးပှၤကဲပှၤထိၣ်ပှၤတီၤ, မ့ၢ်တဲအိၣ်ဒီးကျိၣ်အိၣ်ဒီးစ့ယ့နၤဧၢ ပှၤန့ၣ်ဒုး, တဲဝဲဒၣ်တဘျီန့ၣ်နီၤ, စီၤတိၣ်တဲက့ၤတဲယၤပၢ်န့ၣ် တဲဝဲဒၣ် ပှၤမံၤလၢစီၤဃိၣ်လ့တဂၤန့ၣ်န့ၣ် ပၢ်တဲဝဲဒၣ်, ထိသ့ၣ်နကွၢ် ထိသ့ၣ်ယမဲန့ၣ် တဲဝဲဒၣ်နကွၢ်အံၤ, တဘၢဘၢဒုးနတူၢ်ကကဲဝဲလဲၣ်. ဘျီန့ၣ် တဲဝဲဒၣ်စီၤတိၣ်တဲအပၢ်န့ၣ်, တဲဒၣ်တူၢ်ကဲဝဲလဲၣ်ဖိခွါတဲဝဲဒၣ်, ပကွၢ်နၤလၢနဖိသၣ်ခါပၢၢ်ဒုးခဲန့ၣ် ပကကၠိနဘ့ၣ်ကဘျိးတကဲးမး ပတအဲၣ်ဒီး ပတကၠိဒီးတဲဝဲဒၣ်, ပှၤမၤလီၤမၢ်ပသ့ၣ်နမဲလွံၢ်ဘ့ၣ်ခါဒုး, ပၢ်ကလဲၤမၤသံန့ၢ်နၤထံၣ်တဲဝဲဒၣ် ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်, ပှၢ်ဖဲစီၤတိၣ်တဲအပၢ်နီၤ, အဝဲနၢ်ဟူထီၣ်လၢစီၤဃိၣ်လ့န့ၣ် မ့ၢ်ပှၤလၢအဖျဲးတဂၤအံၤလီၤနၤဧၢဘျီန့ၣ်, စီၤတိၣ်တဲအပၢ်န့ၣ် ကတီၤထီၣ်ညါသးဒီးခ့ဒီးအပှၤန့ၣ်နီၤ, တဲလိာ်သးတၢ်နံၤညါန့ၣ် တဲလိာ်သးလၢ ဒွးလၢ ကဟဲဝဲဒၣ်ဆူတဲဝဲဒၣ်စီၤဃိၣ်လ့အသဝီလၢကဟဲမၤသံစီၤဃိၣ်လ့အဂီၢ်န့ၣ် ဒီးတၢ်ဟူထီၣ်သါလီၤယါန့ၣ်ဘျီန့ၣ်နီၤ, နီၢ်တဘးစ့ဒုး သးတမုာ်ယံဘၣ်နၤဧၢ, နီၢ်တဘးစ့န့ၣ် နၢ်ဟူဝဲဒၣ်လၢစီၤတိၣ်တဲအပၢ်ကလဲၤခးသံဝဲဒၣ်စီၤဃိၣ်လ့ဘျီန့ၣ်, နီၢ်တဘးစ့န့ၣ် အဝဲန့ၣ်တဲဘၣ်အမိၢ်န့ၣ် တဲဝဲဒၣ်မိၢ် တဲဝဲဒၣ် ယလဲၤလၢပှၤလဲၤမၤတၢ်ပြၢန့ၣ်နီၤ, ကၠီအိၣ်တဂၤနီၤ, အဝဲန့ၣ်ပှၤ အဝဲန့ၣ်ဒုးဖးဖျဲးနီၤ, မ့ၢ်ပှၤပိာ်ခွါလၢဒိၣ်တၢ်ဂ့ၤ, ဒီးမ့ၢ်ပှၤပိာ်ခွါလၢအဖျဲး ဒီးမ့ၢ်ပှၤပိာ်ခွါလၢအကဒုလီၤတံၢ်လီၤမိၢ်ဧၢ, အတဲဘၣ်မိၢ်န့ၣ်, ဘျီအမိၢ်တဲအီၤဒီး ဖိမုၣ်ဒီး နတဲဒၣ်န့ၣ်နဲၣ်ဒီးတဲအခီပညီလဲၣ်, တဲမိၢ် တဲဝဲဒၣ်ကၠီန့ၣ်ဒုး ယအဲၣ်ဘၣ်အီၤလီၤ တဲဝဲဒၣ်, ယအဲၣ်ဘၣ်အီၤဖးဒိၣ်ညါ, ဒီးအဝဲန့ၣ်အဲၣ်ဘၣ်ယၤနီၤ, ဒီးအဝဲမ့ၢ်ပှၤလၢအဖျဲးတဂၤလီၤမိၢ်, စံၣ်ချ့ရၣ်တဲဝဲထီၣ်သ့ၣ်နာ်က့ထီၣ်ဒီး သ့ၣ်န့ၣ်ချ့ဒၣ်ရဲၣ်ထီၣ်ဃီသၣ်န့ၣ်နီၤ ထီၣ်ညါနကွၢ်န့ၣ် လီၤဂာ်မ့ၢ်တၢ်အုးဘၣ်ထီၣ်ချ့ရၣ်တဲဝဲဒၣ်, တကးဒံးဘၣ်န့ၣ် အဝဲန့ၣ် ထိသ့နၤမိၢ် အထိဖျဲးရၣ်တဲဝဲဒၣ်, ပှၤထိလဲၤလိတထိပှၤဆၢပှၤညီဘၣ်, တုၤမ့ၢ်လၢပှၤလီၤဘှံးလီၤန့ၣ် အဝဲပျၢ်ထိလီၤပှၤညီတထံၣ်လီၤန့ၣ် ပှၤရ့လီၤတဲဝဲဒၣ်, ဝ့ၢ်ဖဲန့ၣ်နီၢ်တဘးစ့အမိၢ်တဲအီၤ, ဖိမုၣ်ဧၢ တဲဝဲဒၣ် ပှၤဖျဲးန့ၣ်နာ်က့န့ၣ် အလုၢ်အီၣ်နၤတသ့ဘၣ်တဲဝဲဒၣ်, နဘၣ်ကွၢ်ဃီလၢပှၤမိၢ်ပှၤပၢ်, ပှၤကျိၣ်စ့ဂီၢ်တစဲးနမဲာ်မး နမ့ၢ်အဲၣ်ဒီးကကိညၢ်ဘၣ်နၤဝဲန့ၣ် တဲဝဲဒၣ်, လီၤန့ၣ်နီၤ နီၢ်တဘးစ့န့ၣ် အတဲဘၣ်မိၢ်န့ၣ် မိၢ်တဲဒၣ် နမ့ၢ်ကွၢ်လၢပှၤအိၣ်ဒီးကျိၣ်ဒီးစ့ဒုး, ခဲကၢန့ၣ် မ့ၢ်အဲၣ်နၤတကၠိတလီၢ်ဒီး မ့ၢ်ပာ်တ့ၢ်နၤ, ဒီးမ့ၢ်မၤနၢၤအီၣ်နၤန့ၣ် ကဲဝဲဒၣ်တပ့ၢ်ဘၣ် တဲဝဲဒၣ်အဃိန့ၣ်, နကွၢ်လၢကျိၣ်လၢစ့ဒုးတပ့ၢ်ဘၣ်နီၤ ဒီးနီၢ်တဘးစ့န့ၣ် အမိၢ်န့ၣ်နီၤ တဲအီၤ ဖိမုၣ်မ့ၢ် နတဲဒၣ်ဒုးမ့ၢ်လီၤမိၢ်တဲ, ဒီးကွၢ်လၢနကစၢ်န့ၣ်ယါ တဲဝဲဒၣ် ကွၢ်လၢနကစၢ်လၢ နတၢ်ဟဲဝံဟဲကၠီကလီၤဘၣ်နၤယါ တဲဝဲဒၣ်ဖိမုၣ်, နဒီးတဘၣ်ဟးအဲၣ်နၤကၠိပှၤညီတဂ့ၤ, အါ ဖိမုၣ်တဲအီၤ မိၢ်တဲ ယတဟးအဲၣ်နၤကၠိပှၤညီဘၣ်နီၤ, တချုးလၢယအဲၣ်ပှၤညီဒံးဘၣ်ဒီး ယကဘၣ်ဃုသ့ၣ်ညါဒံးအဂ့ၢ်အကျိၤမ့ၢ်လီၤတံၢ်လီၤဆဲးမးဒံး တဲဝဲဒၣ်, အါ အမိၢ်တဲအီၤ ဖိမုၣ် နတၢ်ဒိသူၣ်ဒိသး နတၢ်သ့ၣ်ညါ နတၢ်သးဆးမိၢ်ယါန့ၣ် တမီၢ်န့ၣ်ဒုးဘၣ်လံ, အဝဲ နကစၢ်ဃုထၢဒၣ်နဲန့ၣ်သ့လီၤနီၤ တဲဝဲဒၣ်, ဒီးဖဲန့ၣ်ဘျီန့ၣ်နီၢ်တဘးစ့တဲထီၣ်ဝဲဒၣ်မိၢ်တဲဝဲဒၣ်, ခဲခဲအံၤန့ၣ် ယနၢ်ဟူလၢ စီၤတိတဲအပၢ်န့ၣ် ကလဲၤမၤသံဝဲဒၣ် အဝဲတဂၤဃီတၢ်ပိာ်ခွါလၢယတဲနၤတဂၤလၢ အဒိၣ်တၢ်ဂ့ၤဒီး အမံၤလၢစီၤဃိၣ်ဂၤန့ၣ် ဖဲန့ၣ်ဘျီန့ၣ်နီၤ နီၢ်တဘးစ့န့ၣ် အမိၢ်တဲအီၤ, ဘၣ်မနုၤလဲၣ် တဲဝဲဒၣ်, ဒီးထိလိာ်သးဒီးစီၤတိတဲန့ၣ်မး တဲဝဲဒၣ်, ဒီးစီၤတိတဲန့ၣ် ကိးပသူဒီတနၤလၢသဝီန့ၣ်ဒီး ပှၤမံတန့ၢ်ဂဲၤတန့ၢ်လီၤဒီး တၢ်ဟးမၤဒၢၣ်မၤလီၤဒီး ပှၤကူပှၤကညီဒီး ပှၤထိဝဲအီၤန့ၣ် တဲဝဲဒၣ်. တဲဝဲဒၣ် လဲၤမၤစိးလၢပှၤတဲပှၤတီၤရ့ ဖိမုၣ်ဧၢ, ဘၣ်ဃးလၢစီၤတိတဲအပၢ်န့ၣ် မ့ၢ်ဖးတိတဲပၢ်န့ၣ်ဒုး တလိၣ်လဲၤမၤဘူးနီတစဲးရ့ ပှၤအၢသံလိၣ်သံလီၤ. ပှၤရၢန့ၣ်မၤသံနဖုလၢညါအံၤန့ၣ် ပှၤမတၤတဂၤမးသီၣ်ထီၣ်တဘူၣ်ဘၣ်တကးဒံးဘၣ်, အမၤသံနဖုလၢညါန့ၣ်နီၤ တမ့ၢ်လၢမၤသံဝဲယိယိဘၣ်, အူသံနဖုတဲဝဲဒၣ်. အူသံနဖုန့ၣ် တဖုနဖုန့ၣ် တချုးလၢအကသံဒံးဘၣ်န့ၣ် တဲဝဲဒၣ်, ဘၣ်တူၢ်ညါန့ၣ် ဟုးဖၢဘျီန့ၣ် ဖးဒိၣ်နီၤ တဲဝဲဒၣ် တကးဒံးဘၣ်န့ၣ် တချုးလၢအဘူးကသံဘျီန့ၣ် ဟုးဖၢန့ၣ် သဲဖးန့ၣ် တဲဝဲဒၣ်, တဘံၣ်လီခီယီၤ တဲဝဲဒၣ် ဃီၤသၣ်ယီၤ ခိၣ်သူယီၤအိၣ်ပှဲၤပှဲၤနဖုဟုးဖၢလိၤန့ၣ်, ပှၢ်ဖဲန့ၣ်ဘျီန့ၣ်ယါနီၤ, တၢ်တဲဝဲဒၣ်လၢနီၢ်တဘးစ့ဒုး ဆိကမိၣ်ထီၣ်ဝဲထံဃီ ပျံၤတၢ်ဖုးတၢ်လိၤတဘျီဃီဒီး တဲဘၣ်မိၢ်န့ၣ် မိၢ်ဧၢ, မ့ၢ်ကန့ၣ်ဒီး နဲမး နဒိၣ်ထီၣ်နးနးကျ့ၤကျ့ၤလီၤသၢနီၤ. အမိၢ်တဲအီၤ နးဝဲသၢ, ဖိမုၣ်ဝဲပဒိၣ်ထီၣ်ဘၣ်လၢပမိၢ်ပၢ်လၢပှၤဖီၣ်သံယါဂီၤ ပှၤမၤမုၢ်ဆ့ၣ်အီၣ်မုၢ်ဂီၤလီၤ. အဃိန့ၣ်န့ၣ် မိၢ်တဲ ဘၣ်ဃးဖဲသဝီန့ၣ် ပှၤမၤနၢၤအီၣ်ပှၤဒူဖိသဝီဖိန့ၣ် မ့ၢ်ဒၣ်ဖးတိတဲအပၢ်န့ၣ်လီၤ မိၢ်တဲ. တဘၣ်သီၣ်ထီၣ်လၢအတီၤနီတစဲးရ့ ပှၢ်ပပျံၤဒိၣ်မး တဲဝဲဒၣ်. ဒီးဖဲန့ၣ်ဘျီန့ၣ်ယါနီၤ တၢ်တဲလၢစီၤတိတဲတၢ်န့ၣ်နီၤ အဝဲကွၢ်ဝဲဒၣ် နီၢ်တဘးစ့ဂ့ၤန့ၣ် ဟဲလၢနီၢ်တဘးစ့အိၣ်ကိးမုၢ်နံၤနီၤ, ဟဲဃ့အဲၣ်နီၢ်တဘးစ့န့ၣ် နီၢ်တဘးစ့န့ၣ် တအဲၣ်အီၤဘၣ်နီၤ တအၢၣ်လီၤဘၣ်နီၤ. ဖဲန့ၣ်စီၤတိတဲန့ၣ်ဒုး မ့ၢ်ဘၣ်တဲန့ၣ် အဝဲန့ၣ် ဘၣ်တနံၤန့ၣ်နီၤ အဝဲသးပှ့ၤတၢ်ဘျီန့ၣ် တဲဘၣ်ပၢ်ဒီးဘၣ်ဃးလၢစီၤဃိၣ်လ့အဂ့ၢ်န့ၣ်, ဒီးတၢ်တဲလၢစီၤဃိၣ်လ့နာ်က့ ဘၣ်တနံၤန့ၣ်နီၤ အဝဲန့ၣ် မ့ၢ်အိၣ်ဃိဒိ မ့ၢ်အိၣ်ယွဲန့ၣ် သ့ကလီၤနီၤ တအိၣ်ဃိဘၣ်နၤဧၢ. အဝဲန့ၣ်ကွဲထီၣ်ဒီးဖါကံၣ်ဃ့ဒီးကၠီတကိးန့ၣ် အဝဲသ့ၣ်န့ၣ် လဲၤဟးဝဲဒၣ်လၢဖီမံၤဒၢသဝီန့ၣ် လဲၤဟးဝဲဒၣ်လၢဖီမံၤဒၢသဝီလၢနီၢ်တဘးစ့အအိၣ်ဒၣ်လီၢ်န့ၣ်. ဖဲန့ၣ်ဘျီဒီး စီၤဃိၣ်လ့န့ၣ် လဲၤအိၣ်ကိးဝဲနီၢ်တဘးစ့န့ၣ် လဲၤဝဲလၢနီၢ်တဘးစ့ဟံၣ်ဘျီဒီး နီၢ်တဘးစ့န့ၣ် တူၢ်လိာ်လၢတၢ်အဲၣ်တၢ်ကွံနီၤ တူၢ်လိာ်လၢ ဒ်သိး တူၢ်လိာ်လၢတၢ်မ့ၢ်မုၢ်နၤဆၢလီၤနီၤ. ဖဲန့ၣ်စီၤဃိၣ်လ့န့ၣ် လဲၤတုၤဝဲဒၣ်လၢနီၢ်တဘးစ့ဟံၣ်လီၤဒီး နီၢ်တဘးစ့အမိၢ်နာ်က့န့ၣ် ကွၢ်စၢၤဝဲဒၣ်ဖိမုၣ်လၢစီၤဃိၣ်လ့တဂၤန့ၣ် မ့ၢ်ပှၤပိာ်ခွါလၢဒိၣ်တၢ်ဂ့ၤဒီး မ့ၢ်ပှၤပိာ်ခွါလၢအိၣ်ဒီးအကဒုလီၤတံၢ်နီၤ. တကးဒံးဘၣ်န့ၣ်နီၤ အိၣ်ဒီးတၢ်သူၣ်ဆးသးဆး အိၣ်ဒီးတၢ်ဒိသူၣ်ဒိသးအဃိန့ၣ်န့ၣ် ပှၤ နီၢ်တဘးစ့န့ၣ်အမိၢ်န့ၣ်နီၤ ဘၣ်သူၣ်ဘၣ်သးန့ၢ်ဒၣ်စီၤဃိၣ်လ့န့ၣ်လီၤနီၤ. ဒီးစီၤဃိၣ်လ့လဲၤတုၤဖဲန့ၣ် လဲၤမံဝဲဒၣ်တသီ လဲၤဟးအိၣ်ကိး လဲၤမံအိၣ်ကိးဝဲဒၣ်ဖဲနီၢ်တဘးစ့ဖဲန့ၣ်တသီဒီး ကၠီတကိးဒီးဖါကံၣ်ဃ့န့ၣ် လဲၤလီၤလၢသဝီပူၤဒီး မ့ၢ်အိၣ်ဃိဒိဝံၤဧါ အဝဲသ့ၣ်တအိၣ်ဃိဒိကဒီးဒီး ဒီးတိၢ်ကီၢ်ဒီးစီၤတိၢ်တဲနၤဧၢတဘျီန့ၣ်ဒုး တိၢ်ကီၢ်ဒီးစီၤတိၢ်တဲထံကီၢ်န့ၣ် ပှၤသဝီဖိဖဲန့ၣ် တကျးတၢ်တၢ်န့ၣ်ထံၣ်လၢပှၤကွၢ်ဝဲဒၣ်ကၠီတကိးဒီး ဖါကံၣ်ဃ့ဒီး အဝဲစီၤဃိၣ်လ့တန့ၢ်နီတဂၤဒီး ပှၤသးစၢ် ပှၤပိာ်ခွါသးစၢ်န့ၣ် ကွၢ်ဘၣ်တရၢန့ၣ်န့ၢ်နီတဂၤဘၣ်တဲဝဲဒၣ်. တဘျီန့ၣ် စီၤတိၢ်တဲန့ၣ်နီၤ တဲဘၣ်ပၢ်လံ တဲဝဲဒၣ် စီၤဃိၣ်လ့ဒီးဟဲအိၣ်ဖဲလီၤ, ဟဲအိၣ်လၢနီၢ်တဘးစ့ဟံၣ်န့ၣ်, အပၢ်အဲၣ်တီဒီးနီၢ်တဘးစ့ယၤသု, နီၢ်တဘးစ့န့ၣ်မ့ၢ်ဒၣ် ယတၢ်အဲၣ်တီမုၣ်တဂၤလၢယအဲၣ်အီၤဒိၣ်ကတၢၢ်လီၤ, ယအဲၣ်အီၤလၢယဖိသၣ်ခါလံပၢ်တဲဝဲဒၣ်အဃိန့ၣ်, ယတအဲၣ်ဒိးလၢပှၤဟဲမၤဘူးနီတဂၤဘၣ်, ကျဲၤဝဲန့ၣ်ယၤစီၤဃိၣ်လ့တဂၤထံၣ်တဲဝဲဒၣ်. ဖဲန့ၣ်တၢ်တဲလၢတိၢ်တဲပၢ်န့ၣ်နီၤ, ဖးတိၢ်တဲပၢ်န့ၣ်ဒုး ပှၤပှံၤတၢ်တဘျီဃီန့ၣ် ဖုလီၤဒီးအခ့ဒီးပှၤန့ၣ်, ဟဲဝဲဒၣ်ဆူနီၢ်တဘးစ့ဟံၣ်န့ၣ်, ဟဲဒီးတိၢ်ကီၢ်ဝဲဒီးစီၤဃိၣ်လ့ဒီးဖါကံၣ်ဃ့ဒီးကၠီတကိးန့ၣ် တဲဝဲဒၣ်, တိၢ်ကီၢ်လီၤဒီး တဲဝဲဒၣ်လၢ ဖးတိၢ်တဲပၢ်န့ၣ်နီၤ ဟဲကလုၢ်သီၣ်ဒၣ်ဒီးနီၢ်တဘးစ့မိၢ်န့ၣ် မဲာ်ထံလီၤတဘျီဃီလီၤနီၤ. လၢနီၢ်တဘးစ့မိၢ်မဲာ်ထံလီၤတဘျီဃီန့ၣ်နီၤ စီၤဃိၣ်လ့န့ၣ် တဲဘၣ်ညါ တဲဘၣ်လဲၣ် တဲဝဲဒၣ် နဘၣ်ပျံၤတၢ်တဘၢဘၢညါ တုၤလၢနမဲာ်ထံဘၣ်လီၤန့ၣ် ဘၣ်မနုၤလဲၣ် တဲဝဲဒၣ်. ဖိဒိၣ်ခွါဧၢ တဲနၤတဘူၣ်ဒံးဘၣ်ခဲအံၤဒုး, ဘျီနီၤ စီၤဃိၣ်လ့ဒုးသ့ၣ်ညါလံနၤ မုၢ်ဂၤဝဲဒုး ကဘၣ်အိၣ်ဘၣ်ဒီး ကဘၣ်အိၣ်ဘၣ်ဒီး တၢ်ပျံၤတၢ်ဖုးလၢပှၤတဂၤအံၤဖီခိၣ်ဖးဒိၣ်ညါနီၤ. စီၤဃိၣ်လ့န့ၣ် ဆၢထၢၣ်ညါဖျိနီၤ. တုၤလၢစီၤဃိၣ်လ့ဆၢထၢၣ်ဖျိကနၤဖဲန့ၣ်ဘျီန့ၣ် တဲဝဲဒၣ်စီၤတိၢ်တဲအပၢ်န့ၣ် ကိးပသူလီၤလံနၤဧၢ တဲဝဲဒၣ်, ဟဲလီၤယၤ တဟဲလီၤယၤ တဲဝဲဒၣ်, မ့ၢ်တဟဲလီၤဘၣ်ဒုး မ့ၢ်လဲၤထီၣ်ဒုး မၤသံဒီဒၢး တဲဝဲဒၣ်. ဖဲန့ၣ်ဘျီန့ၣ် ပှၤကၠီတကိးမုၣ်ဂ့ၤ ဖါကံၣ်ဃ့မုၣ်န့ၣ် ဖဲနာ်က့ဝဲဖုးသးအံၤလီၤနၤဧၢ တဘျီန့ၣ်ဒုး ဖါကံၣ်ဃ့န့ၣ်ပျံၤတၢ်လံနီၤ, ကၠီတကိးန့ၣ်ပျံၤတၢ်လံတဘျီန့ၣ် ဂုၤသးဖျါကနၤ. မ့ၢ်စီၤဃိၣ်လ့ဒုးဆၢထၢၣ်သွါ စီၤဃိၣ်လ့လဲၤလီၤလံ တဲဝဲဒၣ်, ဘၣ်လဲၣ် တဲဝဲဒၣ် ဖါတံၢ် နတၢ်လိၣ်တၢ်လဲၤအိၣ်မနုၤလဲၣ် တဲဝဲဒၣ်. ဟ့ၣ် တၢ်လိၣ်တၢ်လဲၤမနုၤလဲၣ် မနုၤလဲၣ်န့ၣ် တဲတဂ့ၤ ဟဲလီၤ, နၤန့ၣ်စီၤဃိၣ်လ့မ့ၢ်ဧါ. ယၤန့ၣ်စီၤဃိၣ်လ့လီၤ တဲဝဲဒၣ်ဖါတံၢ်. ဒီးပှၤစီၤဃိၣ်လ့ပှၤမၢဟဲလီၤဒီး စီၤဃိၣ်လ့လဲၤလီၤန့ၣ်, လဲၤလီၤတုၤဒၢးခီၣ်ထံးဘျီန့ၣ်နီၤ ပှၤဂုၤပှၤခံဖြါကနၤ တဂၤဃီလၢစီၤတိတဲာ်န့ၣ် ဂုၤခံဖြါကနၤနီၤ. ဂုၤခံဖြါန့ၣ် တၢ်စီၤတိတဲာ်တိကိးတိဘူဘၣ်လံ, ထိဝဲနၤထိဝဲတဘၣ်ဘၣ်အဃိန့ၣ်နီၤ အဝဲန့ၣ်ဂုၤခံဖြါကနၤဒီးအဖှဲးဒိၣ်န့ၣ် ဝဲစီၤတိတဲာ်ပာ်ဖုလီၤလံနၤဧၢတဘျီန့ၣ်, လၢကဆီခိၣ်န့ၣ်, ဖုလီၤညါကၠီကနၤ, ဟဲဃီၤညါမၤယုၢ်ကနၤ, ကွၢ်ဒၣ်စီၤဃိလ့မဲာ်န့ၣ် တဲဝဲဒၣ်, ယသ့ၣ်ညါဒီးဟီ တဲဝဲဒၣ်နၤအံၤန့ၣ်, နမၤဒၢးယဖိခွါ ယဖိခွါမဲာ်ပီၤလွံၢ်ဘ့ၣ်ညါန့ၣ်, အဃိန့ၣ်ဒီးယကမၤသံနၤလီၤ တဲဝဲဒၣ်, ယကမၤသံနၤ ခိးကွၢ် နကဘၣ်သံ တဲဝဲဒၣ်. ဖဲန့ၣ်ဘျီနီၤ, ပှၢ်, မုၢ်ဘၣ်တဲလၢ တဲဝဲဒၣ် ဖါက့ၤဃ့ဒီး ပျံၤတၢ်အ့ၣ်ကတ့ၢ်နီၤ အိၣ်လၢဟံၣ်ပူၤန့ၣ်, သီၣ်တဘူၣ်လၢၤဘၣ်နၤဧၢ, ကွၢ်လီၤဟဲဘၣ်လၢပှၤတၢ်လီၢ်တၢ်ကျဲယါန့ၣ် ထံၣ်အဝဲပျံၤတၢ်ဖုးတၢ်နီၤ အိၣ်ညါဃိးတီကနၤ, ကနီၤကရဲထီၣ်ကယီကယီနၤ ကၠီတကိးဒီး, အဝဲ ခုၣ်မှဲခုၣ်မှဲလီၤ, ကွၢ်တၢ်လံၤဝါလံၤဝါနာ်က့, ဒွးဒီးမ့ၢ်ဘၣ်ယါဒီးယါလီၤယၤ ပိာ်ခွါမ့ၢ်, ပှၤမ့ၢ်ဟဲထီၣ်မၤသံဒီးတူၢ်ကဲဝဲလဲၣ် တဲဝဲဒၣ်, ဆိကမိၣ်ဝဲမး. ဖဲန့ၣ်ဘျီဒီး, တုၤမ့ၢ်လၢစီၤတိတဲာ်အပၢ်န့ၣ် တဲလၢစီၤဃိလ့ယါန့ၣ်ဝံၤဘျီန့ၣ်နီၤ ဝါ, အဖှဲးတဖှဲးန့ၣ် တိတဲာ်ဒီးအဖှဲးဒီးအပၢ်ဖှဲးန့ၣ် ကၢထီၣ်ခံက့ၤလံနၤဧၢ, က့ၤဒၣ်ရဲၣ်နီၤ စီၤတိတဲာ်အပၢ်န့ၣ် က့ၤဒၣ်ရဲၣ်လၢအဟံၣ်န့ၣ်နီၤ, ရိးတၢ်အူတၢ်ပီလၢကအူသံဝဲဒၣ်စီၤဃိလ့အဂီၢ်န့ၣ်လီၤနၤဧၢ, ရိးတၢ်အူတၢ်ပီနီၤ, ရိးတၢ်အူတၢ်ပီန့ၣ် အူဝဲဒၣ်စီၤဃိလ့နီၤ, အူဝဲဒၣ်စီၤဃိလ့ဝံၤလီၤန့ၣ်နီၤ စီၤဃိလ့န့ၣ် မ့ၢ်ဘၣ်စးထီၣ်ဖဲန့ၣ် မ့ၢ်ဘၣ်တဲန့ၣ် အဝဲဘၣ်ဝဲဒၣ်တၢ်အူနီၤ အဘၣ်တၢ်အူဘျီန့ၣ် အတူၢ်ဘၣ်ဒ်သိးလၢ အသးန့ၣ် အတူၢ်ဘၣ်ဒ်သိး တအိၣ်ပူၤန့ၣ် တူၢ်ဝဲဒၣ်ဒ်သိး တမုာ်လၢၤဘၣ်နီၤ တဘျီန့ၣ်, ဘျီန့ၣ် အဝဲန့ၣ် ဟါလီၤခီဘျီန့ၣ် နီၢ်တဘးစ့အမိၢ်န့ၣ် တဲဘၣ်ဖိဒိၣ်ခွါဧၢ တဲဝဲဒၣ် ပှၤဝဲန့ၣ်ဒုး တမ့ၢ်ပှၤသူၣ်ဂ့ၤသးဝါဘၣ် တဲဝဲဒၣ် မ့ၢ်ပှၤအၢပှၤသီလီၤနီၤ, မ့ၢ်ဒၣ်ပှၤသူၣ်အၢသးခံနီၤ, တကးဒံးဘၣ်န့ၣ် မၤသံနဖု မၤသံဝဲဒၣ်ယပၢ်လၢညါကၢၢ်န့ၣ်, အူသံလိၣ်သံနီၤ ယပၢ်န့ၣ် တချုးအသံတဘၣ်န့ၣ် အဃုဖၢန့ၣ်န့ၣ်, တုၤလၢအဃုဖၢသ့ၣ်ဖးနီၤနီၤ ကွၢ်န့ၣ်တဘံၣ်လီခီနီၤ ခိၣ်သူခိၣ်တြၢ်သ့ၣ်တဖၣ်ပှဲၤမးဃုဖၢလိၤန့ၣ်, အဃိန့ၣ် ကဲဝဲဒၣ်လီၤပျံၤလီၤဖုးလီၤ အဃိန့ၣ် ပပျံၤအီၤဒိၣ်မး တဲဝဲဒၣ်. ဖဲန့ၣ်ဘျီန့ၣ်နီၤ စီၤဃိလ့တဲညါ တဘၣ်ပျံၤတဂ့ၤ တဲဝဲဒၣ် နဖိဒိၣ်ခွါအိၣ်ဒံးနီၤ, လၢနဟံၣ်ဖိဃီဖိအဖီခိၣ်န့ၣ် ယကကဲထီၣ်ဝဲဒၣ်တၢ်ဒီသဒၢလၢအဂ့ၤကတၢၢ်လၢနဟံၣ်ဖိဃီဖိအဖီခိၣ်န့ၣ်လီၤနီၤ. ဖဲလီၤဒီးနီၢ်တဘးစ့န့ၣ် အဝဲန့ၣ် အမိၢ်န့ၣ်နီၤ အဲၣ်န့ၢ်ဝဲဒၣ်ဒီးစီၤဃိလ့န့ၣ်လီၤနီၤ ခံဂၤန့ၣ် အဲၣ်န့ၢ်ဝဲနီၤ စးထီၣ်ပၢ်ဟဲတီနီၤ တဘျီန့ၣ် စးထီၣ်ပၢ်ဟဲတီခံဂၤန့ၣ် အဲၣ်လိာ်သးဂ့ၤဒိၣ်မးနီၤ တဂၤလၢအလီၢ်အကျဲန့ၣ်. ဖဲန့ၣ်ဘျီန့ၣ်နီၤ တုၤမ့ၢ်အဲၣ်လိာ်သး ခံဂၤန့ၣ် ဘၣ်လီၢ်ဘၣ်စးလံနီၤ အဲၣ်လိာ်သးမူနီၢ်ဝံၤဘျီန့ၣ်နီၤ ဘျီန့ၣ် စီၤဃိလ့ဒွးလၢ ကဘၣ်ဟဲက့ၤလီၤ တဲဝဲဒၣ်နီၢ်တဘးစ့န့ၣ် တဲဝဲဒၣ်ဒ့မုၣ် ယကဟဲက့ၤလီၤနီၤ တဲဝဲဒၣ်. အဃိန့ၣ်န့ၣ် အိၣ်တ့ၢ်ဒီးနမိၢ်န့ၣ် အိၣ်လၢအဂ့ၤကတၢၢ်နီၤ ကၠီဒီးကၠီကက့ၤလီၤနီၤ. စီၤဃိလ့ဟဲက့ၤဘျီန့ၣ် ဒ်သိးတူၢ်ဘၣ်တမုာ်လၢၤဘၣ်နီၤ တဘျီန့ၣ်ဒီး အဃုဖၢန့ၣ် ဒ်သိးဒိၣ်ထီၣ်ဒိၣ်ထီၣ်လီၤတဘျီန့ၣ်နီၤ ဖါက့ၣ်ဃ့နာ်က့ ဟဲအိၣ်ကိးဝဲဒၣ်စီၤဃိလ့တဘူၣ်လၢၤဘၣ်. ပှၤဟဲလၢစီၤဃိလ့အိၣ်န့ၣ် အိၣ်ဝဲဒၣ်ကၠီတကိးဂ့ၤတဂၤလီၤနီၤ ကၠီတကိးဒီးဟဲလၢစီၤဃိလ့အိၣ်န့ၣ် တဲဝဲဒၣ် တဲ စီၤဃိ တဲဝဲဒၣ် ဆိကမိၣ်ဒုးပှၤဂ့ၤနၤဒုးကမ့ၢ်ဝဲဒၣ်တိတဲာ်ပာ်န့ၣ်လီၤနီၤ တိတဲာ်ပာ်အူနၤဒုးလီၤတံၢ်လံနီၤ အဝဲဒုး ဒီးဖဲန့ၣ်ဘျီဒီး စီၤဃိလ့န့ၣ်တဲဒၣ်ဃဲၤလီၤနီၤ ဃိၣ်လီၤဃဲၤလီၤထီၣ်လံ တဘျီန့ၣ် ဒ်သိးအလဲၤအိၣ်ကိးနီၢ်တဘးစ့နာ်က့ လဲၤအိၣ်ကိးဝဲတတုၤလၢၤဘၣ်နီၤ. တဘျီန့ၣ် စီၤဃိလ့န့ၣ်ဒီး ဒ်သိးဖဲအသဝီဖဲန့ၣ်ဒုး ပှၤတဲ ပှၤမ့ၢ်ထံၣ်ဒီးန့ၣ် ပှၤတဲနီၤ နပှၤတဲလၢဘၣ်ဒီးတၢ်အူတၢ်လိၣ်လံနီၤ. ဖဲန့ၣ်ဘျီန့ၣ်ယါနီၤ စီၤဃိလ့ဒုး အဝဲန့ၣ် တသးဆံးလီၤအသးလၢအတၢ်မူပူၤဘၣ်နီၤ တသးဆံးလီၤသးဘၣ်ဝဲဒၣ်န့ၣ် ဒွးဒုးပိာ်ခွါလီၤနီၤ. မ့ၢ်သံဒီးသံဒၣ်ဝဲတဘၣ်နီတမံၤဘၣ်. နာ်က့န့ၣ်နီၤ တၢ်တဲဝဲဒၣ်လၢ စီၤဃိလ့န့ၣ် ဖဲန့ၣ်ဘျီန့ၣ် တုၤမ့ၢ်လၢအဝဲဒၣ် တၢ်ကဲထီၣ်သးဒီးယါန့ၣ်ဘျီန့ၣ် အဖုလၢဒ်သိးလၢအပၢ်လၢဖုမီၤကျိာ်န့ၣ်နီၤ သ့ၣ်ညါလံနီၤ ယဖိခွါတၢ်ဒုးဘၣ်ဒီးပှၤတၢ်အူဒုးလီၤတံၢ်လံနီၤ. ဖုမီၤကျိာ်န့ၣ်ဒုးအဝဲန့ၣ် မ့ၢ်ဘၣ်တဲန့ၣ် အဝဲအိၣ်ဒီးသရၣ်တဂၤက့နီၤ. အသရၣ်န့ၣ် တမ့ၢ်ဝဲဒၣ်ပှၤကလီကလးဘၣ်နီၤ. မ့ၢ်ဝဲဒၣ်လၢ ဒ်သိးလၢဖုယ့ၤသ့းသ့ၣ်လီၤနီၤ. အဝဲဒၣ် သရၣ်ဖးဒိၣ် သီခါဖးဒိၣ် သီခါဖးဒိၣ်လၢနၢၤတၢ်အူတၢ်ပီခဲလၢာ်လီၤ အဝဲဒၣ်န့ၣ် ဖုဖးဒိၣ် ဖုသီခါဖးဒိၣ်တဂၤနီၤ. အဝဲဒၣ်အိၣ်လၢပှၢ်ဝံၤလီၤနီၤ. အိၣ်တဘျီတဘျီ နဟးမးနကထံၣ်တဘျီန့ၣ် မ့ၢ်တၢ်ကီဖးဒိၣ်ညါနီၤ. ဖုသးပှၢ်လၢတဲဝဲ ဖုသီခါဖးဒိၣ်ဖုယ့ၤသ့းတဂၤန့ၣ် အဝဲဒၣ်န့ၣ် မ့ၢ်ဘၣ်တဲတီတီန့ၣ်နီၤ ဟးလၢပှၢ်ပူၤန့ၣ် ဟးအီၣ်လီၤသ့ၣ်သၣ်ဝၣ်သၣ်သ့ၣ်လီၤနီၤ အီလီၤထံနိသ့ၣ်လီၤနီၤ တအီၣ်တၢ်ဖံးတၢ်ညၣ်ဘၣ်နီၤ. အဝဲဒၣ်န့ၣ် မူဝဲဒၣ်တနံၤဂီၢ်တသီဂီၢ် ဟးအီၣ်ဒၣ်လၢတၢ်အုးကျါလၢဆၣ်ဖိကီၢ်ဖိကျါ ဟးလၢခိခိၣ်ပှၢ်ပူၤလီၤနီၤ ဟးစံးတယါသ့ၣ်ယါန့ၣ်နီၤ. တၢ်တဲဝဲဒၣ်လၢဖုမီၤကျိာ်န့ၣ် တိၢ်ကီၢ်လၢညါကၢတဘျီနီၤ ဖုဂၤန့ၣ်. အဃိန့ၣ်ဒီး ဖုမီၤကျိာ်တိၢ်ကီၢ်တဘျီန့ၣ် ဖုဖးဒိၣ်တဂၤန့ၣ် တၢ်တဲအီၤလၢ နမ့ၢ်လိၣ်တၢ်အိၣ်မူတစိၤလၢ နမ့ၢ်လိၣ်ဘၣ်ယၤတဘျီန့ၣ် တဲဝဲဒၣ် နမ့ၢ်လိၣ်ဘၣ်ယၤန့ၣ်မ့ၢ် တဲဝဲဒၣ် ဟဲဝဲဒၣ်လၢ အဝဲဖဲ ဃိၣ်တဖျၢၣ်အံၤတၢ်လီၢ်ဖဲန့ၣ်နီၤ. နမ့ၢ်ဟဲနီၤ နမ့ၢ်ယၢၤထီၣ်ယမံၤဒီး နမ့ၢ်လူၤဃုယၤန့ၣ်နီၤ နကထံၣ်ယၤလီၤ. ဖုမီၤကျိးန့ၣ်နီၤ နီၣ်ထီၣ်ဘၣ်လံ တၢ်တဘျီညါဒုးန့ၣ်ဒုး ယဖိခွါ စီၤဃိၣ်လ့ဝဲဒုး တညီလၢၤဘၣ်, ဝဲဒုး ယမ့ၢ်ပာ်ထီၣ်ဆူမဲာ်ညါတနွံခံနွံဒုး ပှၤဒုးတအိၣ်မူဘၣ်လၢၤဘၣ်. အဃိန့ၣ်ဒုး မဲာ်လီၤဘီလီၤဝါ, တၢ်အီၣ်တၢ်တသ့အီၣ်တၢ်တဘၣ်လၢၤ အီၣ်တၢ်တဝံၣ်လၢၤဘၣ် ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢပှၤအူလိၣ်အီၤနီၤ. ဖဲန့ၣ်ဘျီဒီး ပှၤဖုမီၤကျိးတဘျီန့ၣ် ဂဲၤဆၢထၢၣ်န့ၣ် ပှ့ၤထီၣ်ခိၣ်ပှ့ၤထီၣ်နၢ်ထုကဖၣ်သီၣ်ကမဲာ်ထီၣ်လီၤန့ၣ် အဝဲလဲၤလၢတဲဝဲဒၣ်လၢ အဝဲဃိၣ်တဖျၢၣ်ဃီလၢတဲဝဲဒၣ် စီၤဃိၣ်လ့အိၣ်ဖျဲၣ်လီၤအလီၢ် ဃိၣ်တၢ်လီၢ်တတီၤလၢပှၢ်ဘ့ၣ်န့ၣ်အပူၤန့ၣ် လၢဖုမီၤကျိးန့ၣ်လဲၤလီၤနီၤ. တံၤမီၤကျိး မိၤဆိဖးဒိၣ်ဖုတဂၤန့ၣ် လဲၤလီၤနီၤ. အဝဲလဲၤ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 တုၤဖဲန့ၣ်ဘျီန့ၣ်နီၤ လဲၤဘါလီၤ ဃိၣ်တဖျၢၣ်လၢတဲဝဲဒၣ်ဃိၣ်စီၤဃိၣ်ဆှံတဖျၢၣ်န့ၣ်န့ၣ် ဃိၣ်ဖဲပှၢ်ပူၤဖဲန့ၣ်ဘျီန့ၣ်နီၤ အဝဲန့ၣ်ဃ့တၢ်မၤစၢၤလီၤနီၤ. ဃ့ဘါထုကဖၣ်လူၤဟးလူၤဃုဖုဖးဒိၣ်ဒဲးလၢ အိၣ်လၢပှၢ်ပူၤတဂၤန့ၣ်နီၤ ဖုယ့ၣ်သ့းတဂၤန့ၣ် ဘျီန့ၣ်ဖုမီၤကျိးလူၤဃုနီၤ လူၤဃု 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 ဒီးဒ်သိးထုကဖၣ်သၢကမဲာ် ဒ်သိးအဖိခွါဃိၣ် စီၤဃိၣ်လ့န့ၣ် ကမူထီၣ် ကပူၤဖျဲးမးဒီးတၢ်အၢတၢ်သီတၢ်ကိၢ်တၢ်ဂီၤတခါအံၤနီၤ. မ့ၢ်ဘၣ်တဲလၢအဖုၣ်န့ၣ် ဖုမီၤကျိးန့ၣ် လူၤဃုဒၣ်ဖုဖးဒိၣ်ဖုယ့ၣ်သ့းန့ၣ် ဘၣ်တိၢ်နီၤ. ထံၣ်ဝဲဒၣ်လၢဖုယ့ၣ်သ့းန့ၣ် ဆ့ၣ်နီၤစံးတယါဘှၢဘှၢနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ် ဖုမီၤကျိးလဲၤဆ့ၣ်နီၤ ဆိးလီၤခိၣ်ဒီးဘါထီၣ်ဝဲဒၣ်ဖုဖးဒိၣ်တဂၤန့ၣ်ဧၢ ဘျီန့ၣ်ဖုဖးဒိၣ်တဂၤန့ၣ် ဘံၣ်မဲာ်လီၤ တၢ်တဲအီၤ နဟဲမၤမတၤလဲၣ်နီၤ, နဟဲလၢနတၢ်လိၣ်မတၤလဲၣ်နီၤ. ဘျီဒီးတဲဝဲဒၣ်လၢဖုမီၤကျိးန့ၣ်နီၤ တဲဝဲဒၣ် တဲဝဲဖုဖးဒိၣ်ဧၢ တဲဝဲဒၣ် လိၣ်ဘၣ်နတၢ်မၤစၢၤတခါဒုး နီၢ်ကီၢ်လီၤနီၤ. တဂၤဃီလၢတၢ်ဖိသၣ်လၢအမိၢ်ဟဲသံဖဲတဂၤန့ၣ် အဝဲန့ၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ဝဲဒုးဘၣ်ဒီးတၢ်အူတၢ်လိၣ်နီၤ. အဃိန့ၣ်ဒုး မ့ၢ်ဘၣ်တဲန့ၣ် လိၣ်ဘၣ်နတၢ်မၤစၢၤလၢ နကမၤစၢၤဘၣ်အီၤနီၤ. အဝဲန့ၣ် ယဘၣ်ကွၢ်ဖိၣ်ဃဲအီၤတုၤလၢအဖိသၣ်ခွါထီၣ်မးခဲမးန့ၣ် ပှၤကမၤသံခီလီယါန့ၣ်ဒုး ယတလိၣ်ဘၣ်ဘၣ်နီၤ တဲဝဲဒၣ်. ဖုဖးဒိၣ်န့ၣ် တဲဝဲဒၣ်ကအံၤ မ့ၢ်ကၢ်န့ၣ်န့ၣ် တဲဝဲဒၣ် က့ၤကိးန့ၢ်ယၤလၢ တၢ်ဖိသၣ်တဂၤန့ၣ် တဲဝဲဒၣ်. ဖဲန့ၣ်ဖုမီၤကျိးန့ၣ် ဟဲက့ၤတနံၤဃီနီၤ, ဟဲက့ၤတနံၤဃီဒီးတုၤလီၤန့ၣ်န့ၣ် အဝဲန့ၣ် လဲၤကိးဝဲဒၣ်စီၤဃိၣ်လ့န့ၣ်, စီၤဃိၣ်လ့ဒုးသးဆူၣ်လံတကံၢ်လၢအသးတပူၤန့ၣ် ဒွးလၢသံတန့ၢ်ဘၣ်လီၤနီၤ. အဝဲသးပူၤန့ၣ် ဆိကမိၣ်လီၤသးလၢသံတန့ၢ်ဘၣ်လီၤ. ဒီးဖဲန့ၣ်ဘျီန့ၣ် ပှၤဒူဖိသဝီဖိဖဲန့ၣ်သ့ၣ်တဖၣ်နီၤ ဖါက့ၢ်ဃ့န့ၣ်ဒုး ဘၣ်တနံၤန့ၣ် ဖါက့ၢ်ဃ့န့ၣ် မုၢ်တနၤန့ၣ် အဝဲလဲၤဝဲဒၣ်လၢ တဲဝဲနီၢ်တဘးစ့အိၣ်န့ၣ်, လဲၤလၢနီၢ်တဘးစ့အိၣ်လီၤ တဲဝဲဒၣ် သကိးမုၣ်ဧၢ တဲဝဲဒၣ်လၢ ကၠီ စီၤဃိၣ်လ့ဒုး ပှၢ်အဝဲဒၣ်န့ၣ်နီၤ မ့ၢ်ဘၣ်တဲန့ၣ်ဒုး ခဲခဲဒုးဘၣ်ဒီးတၢ်အူတၢ်လိၣ်လံ အဃိန့ၣ်န့ၣ် နကွၢ်မးတသ့ကွၢ်မးတဘၣ်လၢၤဘၣ် ဟၢဖၢဖျၢၣ်န့ၣ်ဒုး နကွၢ်တဘူၣ်လၢၤဘၣ်နီၤ ကသဲၣ်ဖးလီၤ အဃိန့ၣ်ဒုး ယအဲၣ်ဒိးဟဲတဲကျၢၤနၤယၤလီၤ ဘၣ်မနုၤလဲၣ် အဝဲလီၤမၢ်ဖးယံာ်လၢဟဲအိၣ်ကိးနၤတတုၤတသ့လၢၤဘၣ်န့ၣ် ခီဖျိလၢအဝဲဘၣ်တိာ်ကီၢ်ဒီးတၢ်ဆူးတၢ်ဆါဖးဒိၣ်ဝဲန့ၣ်လီၤနီၤ. ဖဲလၢနီၢ်တဘးစ့န့ၣ်ဟီၣ်လီၤနီၤတဘျီန့ၣ်, နီၢ်တဘးစ့ဟီၣ်ဘျီတကးတဘၣ်န့ၣ် နီၢ်တဘးစ့အမိၢ်န့ၣ်မဲာ်ထံလီၤနီၤတဘျီန့ၣ်, မဲာ်ထံလီၤဖးဆါနီၤ. ဖဲန့ၣ်ဘျီန့ၣ်ယါ တၢ်တဲလၢ ဖဲန့ၣ် ဖါက့ၢ်ဃ့န့ၣ် ဟဲက့ၤကဒါဆူအသဝီနီၤ, ဟဲက့ၤအဝဲလဲၤလၢမုၢ်နၤခီဒီး ဟဲက့ၤလၢမုၢ်နၤခီလီၤ အလဲၤအိၣ်ဖဲမုၢ်ဆါခီတဘူၣ်လၢၤ, ဖဲဝဲဒၣ်သဝီဖဲဒၣ်ဖဲ ဖီမံၤဒၢသဝီဖဲန့ၣ် ပှၤပျံၤတၢ် ဖဲလီၤန့ၣ် တၢ်ဃူထီၣ်လၢပှၤတဲစီၤတိၢ်တဲအပၢ်န့ၣ် အူဝဲဒၣ်ဒီးစီၤဃိၣ်လ့ဘျီန့ၣ် ပှၢ် ကပၤဒၢကပၤဒၢသဝီ တဲဝဲဒၣ် အဝဲလၢၢ်သူဒၢသဝီ တဲဒၣ်သူခံသဝီ ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်တမုာ်သးတမုာ်စၢၤဝဲဒၣ်စီၤဃိၣ်လ့နီတဂၤဘၣ်နီၤ ဖဲန့ၣ် ပှၤဒူဖိသဝီဖိသ့ၣ်တဖၣ်န့ၣ် သူၣ်ဘၣ်ဒိသးဘၣ်ဒိဝဲဒၣ်ပီၢ်ပီၢ်န့ၣ်လီၤနီၤ. မ့မ့ၢ်လၢဖုမီၤကျိးန့ၣ်နီၤ အဝဲဒၣ်န့ၣ်ဒုးဒွးဒုးဒ်လဲၣ်ဒ်လဲၣ်ဒုး ယဖိယလံၤဖိ ယဖိခွါတဂၤဒုး ကဘၣ်ဟဲလၢဖုအိၣ်ဒံးအတုၤလီၤ တၢ်နၤအံၤန့ၣ် အဝဲန့ၣ်နီၤ ဖုမီၤကျိးန့ၣ် ဟဲက့ၤတနံၤဃီန့ၣ် ဟဲက့ၤန့ၣ် ဟဲက့ၤကိးထီၣ်ဝဲဒၣ်စီၤဃိၣ်လ့ စီၤဃိၣ်လ့န့ၣ် ဆၢထီၣ်န့ၣ် လဲၤလီၤနီၤ လဲၤလီၤ ပာ်ဆူၣ်သးလီၤ လဲၤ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  မ့ၢ်ဘၣ်တဲ လဲၤတုၤလၢဖုဖးဒိၣ်ဖုမီၤကျိး လၢဖုမီၤကျိးအသရၣ်ဖးဒိၣ်ဖု ယ့ၣ်သ့းဖးဒိၣ်တဂၤန့ၣ် အိၣ်န့ၣ် လၢတဲဝဲဒၣ်ဃိၣ်စီၤဃိၣ်ဆှံတၢ်လီၢ်ဖဲန့ၣ် အဝဲသ့ၣ်လဲၤတုၤဖဲန့ၣ်ဘျီန့ၣ်နီၤ မ့ၢ်တဲဖုဖးဒိၣ်တဂၤန့ၣ်ဒုး ပှၢ် မၤထံၣ်န့ၣ် တဲဝဲဒၣ် တဲဝဲဒၣ်လံၤခွါဧၢ တဲဝဲဒၣ် တဘၣ်နီတမံၤဘၣ် နမ့ၢ်ဆါန့ၣ်နလီၤ နမ့ၢ်ဆါန့ၣ်လီၤကွံလၢကၠီလီၤ တဲဝဲဒၣ် ဖဲန့ၣ်နီၤ ဖုဖးဒိၣ်တဂၤန့ၣ် တဲအီၤန့ၣ် တထံၣ်လီၤ ဖုဖးဒိၣ်တဂၤန့ၣ် ဟ့ၣ်ဒုးအီထံတခွးနီၤ ဖဲန့ၣ် ဖုဖးဒိၣ် ဖုဖးဒိၣ်ဖုယ့ၣ်သ့းန့ၣ် ဟ့ၣ်လီၤအီထံတခွးဝံၤန့ၣ် စီၤဃိၣ်လ့အီလီၤထံဃီ တဲဝဲဒၣ်တၢ်တနံၤညါန့ၣ်နီၤ ပှၤအံၤဆါ မ့ၢ်ဘၣ်ကဒီးကဒီးနီၤ ဘၣ်ဒီပုၢ်ဒီဝဲၢ်မ့ၢ်ဘၣ်လၢအီၣ်မ့ၤအီထံနီၤ ဝံသးစူၤနီၤ တဲအဝဲဟၢဖၢလီၤဝဲန့ၣ် အအံၤဆါလီၤဝဲန့ၣ်နီၤ တဲဒၣ်လီၤညါ တဲဝဲဒၣ် ခိၣ်သူဖးညါန့ၣ် ခိၣ်သူမး ခိၣ်သူ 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 ခိၣ်သူလီၤဝဲနီၤ ဃိးသၣ်ဖးဒိၣ်ဒီးလီၤညါတဖျၢၣ်ဝံၤတဖျၢၣ် ဃိးသၣ်လီၤညါနွံဖျၢၣ်န့ၣ် လီၤဝဲလၢကၠီနီၤ ဒီးနီၢ်ကီၢ်ဒီး နဝဲနခံဝဲန့ၣ်ဒုးတတြီယံၤဘၣ် ဃိးသၣ်ဒီး တၢ်မၤ တၢ်တဲလၢတၢ်အူတၢ်ပီစိကမီၤန့ၣ်နီၤ ဖုဖးဒိၣ်အဝဲတၢ်စိတၢ်ကမီၤခါန့ၣ် ဆူၣ်ဒိၣ်န့ၢ်ဒံးလၢတဲဝဲဒၣ် ပှၤကလီကလါဒံးလၢပှၤအူဒၣ်မုၢ်ဆ့ၣ်မုၢ်ဂီၤယိယိဖိဒံးနီၤ. တဲဖုဖးဒိၣ်ဖုယ့ၢ်သ့းတဂၤန့ၣ်ဒုး အဝဲတုၤမ့ၢ်လၢဒုးအီလီၤဝဲဒၣ်စီၤဃိၣ်လ့ထံတခွးဖဲန့ၣ်ဝံၤဘျီန့ၣ်နီၤ စီၤဃိၣ်လ့န့ၣ် အ့ၣ်ဆါလီၤနကွၢ်န့ၣ်နီၤ ဃီသၣ်နွံဖျၢၣ်တဲဝဲဒၣ် ခိၣ်သူန့ၣ်နီၤ ကွၢ်ဒီးပိၢ်နီၤ. ဖဲန့ၣ်ဘျီဒီး မ့ၢ်တဲနကွၢ်န့ၣ် အိၣ်ဒီးတဘံၣ်လီခီနီတၢၢ်ဖဲဒံးတဲဝဲဒၣ်. ဖဲန့ၣ်ဝံၤဘျီန့ၣ်ယါနီၤ အဝဲန့ၣ် မ့ၢ်ဘၣ်တဲစီၤဃိၣ်လ့တုၤလၢအဟုးဖၢဟးထီၣ်ဝံၤလၢာ်ဘျီန့ၣ်နီၤ ရ့လီၤထၢနီၤ ဒ်သိးအဂံၢ်လၢာ်မး ရ့လီၤထၢလီၤဖုမီၤကျီဒီး စံးဘျုးစံးဖှိၣ်ဒၣ်ဖုယ့ၢ်သ့းန့ၣ်လီၤ. ဖုယ့ၢ်သ့းတဲဝဲဒၣ် တဘၣ်ကိၢ်ဘၣ်ဂီၤလၢၤတဂ့ၤနီၤ. ဘၣ်ဆၣ်သနာ်က့ တၢ်လၢသုမ့ၢ်အဲၣ်ဒိးလိၣ်ဘၣ်န့ၣ် သးကမၤစၢၤသုခံဘျီဒံးတဲဝဲဒၣ်. သးကမၤစၢၤ သးလၢနမ့ၢ်လိၣ်ဘၣ်တၢ်မၤစၢၤဒိၣ်ဒိၣ်မုၢ်မုၢ်န့ၣ် သးကမၤစၢၤနၤခံဘျီဒံးတဲဝဲဒၣ်. ဖဲဖုဖးဒိၣ်န့ၣ် တဲဘၣ်ဖုမီၤကျီဘျီဒီး ဖုမီၤကျီန့ၣ် စံးဘျုးစံးဖှိၣ်ဝဲဒၣ်ဖုဖးဒိၣ်ဖုယ့ၢ်သ့းဖးဒိၣ်ဒၣ်နီၤ. ဘျီစီၤဃိၣ်လ့န့ၣ် တုၤလၢနီၣ်ထီၣ်သးလီၤ စံးဘျုးစံးဖှိၣ်ဒၣ်ဖုဖးဒိၣ်န့ၣ် တလၢတကၠီလၢၤဘၣ်နီၤန့ၣ် အဝဲန့ၣ်ဟဲက့ၤနီၤ စံးဘျုးစံးဖှိၣ်ဝဲသ့ၣ်တဖၣ်လီၤဟဲက့ၤနီၤ. ဖဲန့ၣ်ဘျီန့ၣ်ယါ တၢ်တဲဝဲဒၣ်လၢ စီၤတိၢ်တဲအပၢ်န့ၣ်နီၤ သူၣ်ခုသးခုရၣ်နီၤ နၢ်ဟူဝဲဒၣ်လၢ အဝဲစီၤဃိၣ်လ့ ပှၤတထံၣ်အီၤလၢသဝီပူၤလၢၤဘၣ်န့ၣ်. ဖဲန့ၣ်ဘျီန့ၣ် စီၤဃိၣ်လ့န့ၣ် ဟဲက့ၤတုၤဖဲသဝီဘျီန့ၣ်နီၤ အတဲဘၣ်ဝဲဒၣ် ဖးက့ဃ့မ့ၢ်ဂ့ၤ ကၠီတကိးမ့ၢ်ဂ့ၤ ဖဲအသဝီဖဲ ပှၤကိးလၢလ့ခံသဝီဝဲဒၣ်ဖဲ အဝဲသ့ၣ်အိၣ်တၢ်လီၢ်တတီၤန့ၣ်နီၤ တဲဘၣ်ပှၤဒူဖိသဝီဖိန့ၣ် တဲဝဲဒၣ်နီၤ ပဝဲသဝီတဖျၢၣ်န့ၣ် အဝဲလဲၤတဲဝဲဒၣ်ကၠီတကိးအပၢ်သဝီသးပှၢ်န့ၣ် တဲဝဲဒၣ် ဒီးဖုမီၤကျီသ့ၣ်လဲၤလၢသဝီသးပှၢ်နီၤ တဲဝဲဒၣ် ပကမၤလီၤမၢ်ဝဲဒၣ် ပ အဝဲပဖိခွါပလံၤခွါ ပဖိဒိၣ်ခွါ စီၤဃိၣ်လ့တဂၤမံၤနီၤ ပကတဲလၢအသံကွံာ်လံနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ ဖဲန့ၣ်န့ၣ် ကၠီတကိးဒီး သဝီဖိဒီသဝီန့ၣ်တဲလၢ ပှၤမ့ၢ်တဲန့ၣ်နီၤ ပှၤကတဲလၢအသံလံနီၤ ပှၤတဲလၢစီၤဃိၣ်လ့သံလံနီၤ ပမၤလီၤမၢ်ဝဲအမံၤမး ဖဲန့ၣ်ဝံၤန့ၣ်ဘျီန့ၣ်ယါနီၤ အဝဲသ့ၣ်သဝီဖိတဲလီၤန့ၣ် ပှၤတၢ်တဲစီၤတိၢ်တဲသးခုရၣ်နီၤ တဘျီန့ၣ်ဒီး စီၤတိၢ်တဲသးခုရၣ် အပၢ်နာ်က့သူၣ်ခုသးခုနၤဧၢ တဘျီန့ၣ်န့ၣ် တဘျီန့ၣ်စီၤတိၢ်တဲဒွးလံ နီၢ်တဘးစ့ဒုးမ့ၢ်လၢယဂီၢ်လဲၣ် စီၤဃိၣ်လ့သံလံဒုး အိၣ်ဝဲနီၢ်တဘးစ့တဂၤဒုး ကဲထီၣ်လၢယဂီၢ်လံ ဒွးဝဲဒၣ်န့ၣ် ဖဲန့ၣ်ဘျီ တၢ်ဟူထီၣ်လၢနီၢ်တဘးစ့ပူၤနၢ်ပူၤက့နၤဧၢ ပှၤတဲလၢစီၤဃိၣ်လ့ဒုး ပနၢ်ဟူကယီကယီလၢအသးသမူတအိၣ်လၢၤဘၣ်နီၤ. ဖဲန့ၣ်ဘျီနီၢ်တဘးစ့န့ၣ် ဆိလီၤခိၣ်ဒီးအမိၢ်န့ၣ် ဟီၣ်ကိးပသူနီၤ ဟီၣ်ညါလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ် လၢတၢ်တူၢ်ဘၣ်ဖးဒိၣ်အဖီခိၣ်န့ၣ် ဟီၣ်ပသ့နီၤ ဟီၣ်လဲၤလိၤနီၤ. ဃ့ဘါထုကဖၣ်လီၤ. သုတသံကီတဂ့ၤ တၢ်ထံၣ်တၢ်တီအကစူၤ တၢ်ထံၣ်တၢ်တီအကစၢ် ဟီၣ်ခိၣ်ကစၢ်မူခိၣ်ကစၢ်န့ၣ်နီၤ ကဆိၣ်ဂ့ၤဆိၣ်ဝါဘၣ်ကီ ယတၢ်ဟဲတီတဂၤအံၤနီၤ ဒ်သိးသုတသံဒံးတဂ့ၤဒီး ကအိၣ်မူအိၣ်ကၢအိၣ်ခိးဘၣ်ဒံးကီဝဲနီၤ. ဖဲန့ၣ်န့ၣ် နီၢ်တဘးစ့ဒီးအမိၢ်ခံဂၤန့ၣ် ဆိလီၤခိၣ်ခံဂၤန့ၣ် လၢတၢ်နးနီၢ်နီၢ်ဃ့ဘါထုကဖၣ် လၢတၢ်သူၣ်အ့ၣ်တဲာ်သးအ့ၣ်တဲာ်အဖီခိၣ်န့ၣ်လီၤနီၤ. ဖဲန့ၣ်ဘျီဒီးမ့ၢ်ဘၣ်တဲန့ၣ်နီၤ တၢ်တဲလၢစီၤဃိၣ်လ့ဒီး တဘျီန့ၣ်ဒီး ဒ်သိး အဃဲၤလီၤနာ်က့ အီၣ်တၢ်ဝံၣ်ထီၣ်က့ၤနီၤ အီၣ်တၢ်ဝံၣ်ဒီးအိၣ်ဆူၣ်အိၣ်ချ့ထီၣ်က့ၤနၤဂ့ၤနၤဧၢ. ဒီးဖဲန့ၣ်နီၤ စီၤဃိၣ်လ့န့ၣ်ဒီး အဝဲ အပၢ်န့ၣ်မ့ၢ်တဲဖုမီၤကျီန့ၣ် အဝဲသ့ၣ်တဲနီၤ တဲဒီးအိၣ်ဖဲဟံၣ်သဝီဖဲ အဝဲသဝီကပၤဖဲတၢ်လီၢ်တတီၤန့ၣ်လီၤဘၣ်. ကဲဒီးအိၣ်ဆီတလဲတၢ်လီၢ်လၢအယံၤထီၣ်ဒီးသဝီတစဲးနီၤ. ဖဲလီၤန့ၣ် ပှၤသဝီဖိသ့ၣ်တဖၣ်န့ၣ် လဲၤတ့န့ၢ်စၢၤဝဲဒၣ်စီၤဃိၣ်လ့အဟံၣ်နီၤ. ဒ်သိးအိၣ်လၢတၢ်လီၢ်တဒၢဒ်သိးလၢ ပှၤကပာ်လီၤမၢ်ဒ်သိး ပှၤကတဲလၢအတအိၣ်လၢအသံလံဒီး အဟံၣ်အဃီတၢ်လီၢ်တၢ်ကျဲဖဲနာ်က့ ပှၤတဲ ဒ်သိး ပှၤဃိလီၤပှီၢ်ဝဲမး ဒ်သိးလၢမ့ၢ်ဘၣ်တဲစီၤတိၢ်တဲဒီးအပၢ်သ့ၣ်မ့ၢ်ဂ့ၤ သဝီလၢဖီမံၤဒၢသဝီသ့ၣ်တဖၣ် ပှၤမ့ၢ်ဟဲလ့လိာ်ဘၣ်ဖဲန့ၣ်န့ၣ် ပှၤကသ့ၣ် ပှၤကဆိကမိၣ်ဒီး ပှၤကသ့ၣ်ညါဝဲဒၣ်လၢ ပှၤကဆိကမိၣ်ဝဲဒၣ်လၢ စီၤဃိၣ်လ့န့ၣ် တအိၣ်လၢၤဘၣ် အသးသမူတအိၣ်လၢၤဘၣ်သံလံန့ၣ်လီၤနီၤ. ဒီးဒူဖိသဝီဖိသ့ၣ်တဖၣ်န့ၣ် လဲၤတ့န့ၢ်စၢၤဝဲဒၣ် အဝဲစီၤဃိၣ်လ့ဒီးဖုဖု အပၢ်ဖုမီၤကျီဟံၣ်လၢတၢ်လီၢ်တဒၢဖဲန့ၣ်န့ၣ်လီၤနီၤ. ဒီးတၢ်တဲဝဲဒၣ်တုၤမ့ၢ်ဝဲဒၣ်လၢစီၤဃိၣ်လ့န့ၣ်နီၤ, တုၤမ့ၢ်လၢ အဝဲဒၣ်လၢ စီၤတိၢ်တဲအပၢ်န့ၣ် တိၢ်တဲပၢ်န့ၣ် အူအီၤလိၣ်အီၤဝံၤလီၢ်ခံန့ၣ်နီၤ, အဝဲန့ၣ် တုၤမ့ၢ်လၢ အဝဲန့ၣ် မ့ၢ်ဘၣ်တဲန့ၣ်တဘျီန့ၣ် အမိၢ်ပှၢ်က့ၢ်ဂီၤန့ၣ် ဟဲက့ၤဂ့ၤထီၣ်က့ၤလံနီၤ. တုၤမ့ၢ်လၢဖုသီခါဖးဒိၣ်ဖုယ့ၢ်သ့းတၢ်န့ၣ် မၤစၢၤအီၤန့ၣ်ဝံၤလီၢ်ခံဘျီန့ၣ် တဘျီန့ၣ် အဝဲန့ၣ် အမိၢ်ပှၢ်က့ၢ်ဂီၤန့ၣ်နီၤ ကဲထီၣ်ဝဲဒၣ်ဒ်သိးလီၢ်လီၢ်နီၤ, အိၣ်ဆူၣ်အိၣ်ချ့ပှဲၤဂံၢ်ပှဲၤဘါထီၣ်ကဒါက့ၤနီၤ. ဒီးတၢ်တဲဝဲဒၣ်ဖဲန့ၣ်ဘျီန့ၣ်ယါနီၤ, မ့မ့ၢ်ဝဲဒၣ်လၢတဲဝဲနီၢ်တဘးစ့တဂၤန့ၣ်နီၤ, ပှၢ်လၢတၢ်ကိၢ်တၢ်ဂီၤလၢတၢ်သူၣ်ဘၣ်ဒိသးဘၣ်ဒိအပူၤန့ၣ်ဒီးအမိၢ်ခံဂၤန့ၣ်နီၤ, ပျံၤတၢ်ဖုးတၢ်ဒီးဘၣ်ကိၢ်ဘၣ်ဂီၤတၢ်ဒိၣ်မးန့ၣ်လီၤ တၢ်တဲဝဲဒၣ်. ဒီးတနံၤဘၣ်တနံၤန့ၣ် တဲဝဲဒၣ်နီၢ်တဘးစ့န့ၣ် အိၣ်မးဒီး မဲာ်ထံမဲာ်နိဒီး တၢ်ကိၢ်တၢ်ဂီၤနီၤ. ဘၣ်ဆၣ်သနာ်က့ တၢ်တဲဝဲဒၣ်ဖဲန့ၣ်ဝံၤလီၢ်ခံ မ့မ့ၢ်လၢစီၤတိၢ်တဲတဂၤန့ၣ်ဒုးန့ၣ် ပှၤဒူဖိသဝီဖိဝဲဒၣ်ဖဲဖီမံၤဒၢသဝီသ့ၣ်တဖၣ်န့ၣ် တဲဝဲဒၣ်လၢ ဘၣ်ဃးဝဲဒၣ်လၢ စီၤဃိၣ်လ့န့ၣ်ဒုးသံလံ, အဃိန့ၣ်ဒုးန့ၣ် မ့မ့ၢ်နီၢ်တဘးစ့ဒုးနဂီၢ်ဂ့ၤလီၤ စီၤတိတဲာ်ဧၢ ပှၤတဲအီၤ, အလါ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  တဘျီန့ၣ်ယၤ တၢ်တဲလၢစီၤတိတဲာ်တၢ်န့ၣ်ဒုး ပှၤ စံၣ်တၢ်ခွ့စံၣ်တၢ်ခွီဝဲဒၣ်ဖဲသဝီတဖျၢၣ်န့ၣ်အပူၤန့ၣ် မတၤတဂၤမၤသီတဘူၣ်ဘၣ်ဒီး သူၣ်ခုသးခုဝဲဒၣ်ဒိၣ်ဒိၣ်မုၢ်မုၢ်နီၤ, ဒီးတဲဝဲဒၣ် တၢ်တဲဝဲဒၣ်လၢစီၤတိတဲာ်အပၢ်န့ၣ်နီၤ တၢ်တဲဝဲဒၣ်ဘၣ်တနံၤန့ၣ်န့ၣ် အဝဲဒၣ်ဒီးအပျဲၢ်အဘီၣ်သ့ၣ်တဖၣ်န့ၣ် ဟဲဝဲဒၣ်ဆူတၢ်လီၢ်လၢတဲဝဲဒၣ် လ့ခံသဝီသ့ၣ်တဖၣ်န့ၣ်နီၤ, ဟဲဝဲဒၣ်လၢလ့ခံသဝီလၢတဲဝဲလၢ စီၤဃိၣ်လ့အိၣ်တၢ်လီၢ်န့ၣ်, ဒီးဖဲန့ၣ်ဒုးတဲဝဲဒၣ်အဝဲသ့ၣ်ဟဲန့ၣ်နီၤ ဟဲဒၣ်ခ့ဒၣ်ပှၤဒီဒူၣ်နၤဧၢ, ဟဲတုၤလၢလ့ခံသဝီန့ၣ် ပှၤမ့ၢ်ဖဲန့ၣ်ဒုးတဲဝဲဒၣ် ဖါက့ဃ့န့ၣ်လီၤ, ဖါက့ဃ့ထံၣ်ထီၣ်ဝဲဒၣ်လၢစီၤတိတဲာ်တဘျီဃီန့ၣ်ယါနီၤ, အသးပူၤန့ၣ်ဒုးပှံၤထီၣ်တၢ်တကဲလၢၤဘၣ် ဘၣ်ဆၣ်နာ်က့နီၤ ပျံၤတၢ်နၤဧၢ, ပျံၤဝဲဒၣ်လၢစီၤတိတဲာ်အပၢ်န့ၣ် ကအူသံဘၣ်ဖုးအဃိန့ၣ်န့ၣ်နီၤ, အဝဲန့ၣ်ဒၣ်ပျံၤတၢ်ဒိၣ်မးန့ၣ်လီၤ, မ့မ့ၢ်လၢ ကၠီတကိးန့ၣ်ဒုး ပှၤအပၢ်ကဲတဝီသးပှၢ်ဧါ တၢ်အဝဲဒၣ်န့ၣ် ခီဖျိလၢအပၢ်ကဲတဝီသးပှၢ်အဃိန့ၣ်ဒီး မ့ၢ်ဘၣ်တဲန့ၣ်လီၤ, ဘၣ်ထံၣ်လီၤဝဲဒၣ်အသးဒီးစီၤတိတဲာ်ထီၣ်န့ၣ်န့ၣ်, စီၤတိတဲာ်ဟဲဝဲဒၣ်ဖဲလ့ခံသဝီဖဲန့ၣ်ဒုးတဲဝဲဒၣ်နၤ, မ့ၢ်ဝဲဒၣ်အံၤဒုး မတၤတဂၤမးမၤပှၤတဘူၣ်ဘၣ် တဲဝဲတဘျီညါအံၤ, ပှၤမၤမ့ၢ်ဘူၣ်ဒုး ပှၤသံယဲၢ်တဲဝဲဒၣ် မတၤဘူၣ်ဒ်လဲၣ်, ပှၤသီတဘူၣ်နီတဂၤလၢၤဘၣ်ဖဲန့ၣ်န့ၣ်နီၤ, စီၤတိတဲာ်ဒီးအပၢ်သ့ၣ်တဖၣ်န့ၣ်ဒုး ဟးဃုပှ့ၤပှၤကျီၢ် ဟးဃုပှ့ၤပှၤပနၢ်နာ်က့ဒ်သိး ဟ့ၣ်ဝဲမ့ၢ်ပှ့ၤပှၤပနၢ်တဒုန့ၣ် ပှၤမ့ၢ်ဆါတမၢန့ၣ် အဝဲမ့ၢ်ဟ့ၣ်စ့ခံပီၢ်သၢပီၢ်သ့ၣ်ဝံၤလီၤ ပှၤတဲအါတဘူၣ်ဘၣ်တဲဝဲဒၣ်, ဒီးဖဲန့ၣ်ဘျီန့ၣ်နီၤ မ့ၢ်ဘၣ်ဃးဝဲဒၣ်လၢတဲဝဲစီၤတိတဲာ်အပၢ်န့ၣ် ဟဲဖဲသဝီပူၤဖဲန့ၣ်န့ၣ်နီၤ, တဲဝဲဒၣ်ပှၤလၢကထီဒါယဖိခွါန့ၣ် အိၣ်ဒံးဧါနၤ, အိၣ်ကိးသူကၢ်တၢ်ပှၤ, ပှၤသီၣ်တဘူၣ်နီတဂၤလၢၤဘၣ်နီၤ, ဖဲန့ၣ်ဘျီဒီး မ့ၢ်ဘၣ်တဲဟဲပှ့ၤပှၤကျီၢ်ပှၤပနၢ်သ့ၣ်တဖၣ် ပှၤတဆါန့ၢ်ဘၣ်နာ်က့ ကွၢ်ပှၤပနၢ်မ့ၢ်ဂ့ၤန့ၣ်နီၤ, ဟံးဝဲဒၣ်ဒ်န့ၣ်လီၤ တဲဝဲဒၣ် ဒီးတုၤမ့ၢ်လၢအဝဲသ့ၣ်ဟဲဝဲဒၣ်ဖဲသဝီဖဲန့ၣ်ဝံၤန့ၣ် ဃုသ့ၣ်ညါဝဲဒၣ်ဘၣ်ဃးလၢ စီၤဃိၣ်လ့အဂ့ၢ်န့ၣ်နၤဧၢ တဲဝဲဒၣ်, ဃုသ့ၣ်ညါဝဲ ဃုသ့ၣ်ညါဝဲဒ်လဲၣ်ဒ်လဲၣ်နာ်က့ ပှၤတဲအီၤလၢ စီၤဃိၣ်လ့န့ၣ် သးသမူတအိၣ်လၢၤဘၣ် အဝဲဒၣ်န့ၣ်ဒုး, ဒီး ဘၣ်ဒ်လဲၣ်ဒ်လဲၣ်ဒုး တသ့ၣ်ညါယံၣ်ဘၣ် အဝဲဒၣ်န့ၣ်သံလံနီၤ အဟံၣ်အိၣ်ဖဲနကွၢ်ဖဲ သဝီကပၤဖဲန့ၣ်န့ၣ် နလဲၤကွၢ်ဖဲန့ၣ်န့ၣ် အဝဲအဟံၣ်နာ်က့ ပှၤဃိလီၤဝဲဖးယံာ်လံနီၤ, တဘျီန့ၣ် စီၤတိတဲာ်သးခုကၢ်တၢ်, စီၤတိတဲာ်အပၢ်သ့ၣ်သူၣ်ခုသးခုတဲဝဲဒၣ်, သုမၤဘၣ်လၢတိတဲာ်ပၢ်ဒုး သုသံလၢာ်တဲဝဲဒၣ် အဃိန့ၣ်ဒုးမတၤဘူၣ်ဒ်လဲၣ်, ပှၤတဘျီန့ၣ် မ့ၢ်ဘၣ်တဲအဝဲသ့ၣ်ဟဲဖဲန့ၣ်ဝံၤဘျီန့ၣ်နီၤ ဟဲဃုသ့ၣ်ညါဝဲဒၣ်စီၤဃိၣ်လ့အဂ့ၢ်လီၤနီၤ, ဖဲဘျီအဝဲသ့ၣ် သ့ၣ်ညါဝဲဒၣ်လၢစီၤဃိၣ်လ့န့ၣ် တအိၣ်လၢၤဘၣ်ဘျီန့ၣ်က့ၤနီၤ က့ၤဝဲဒၣ်လၢအဟံၣ်အဃီအဒူသဝီတၢ်လီၢ်န့ၣ်နၤဧၢ, ဒီးဖဲန့ၣ်ဘျီန့ၣ်နီၤ, တၢ်တဲဝဲဒၣ်လၢ တဲဝဲသူၣ်ခံသဝီဖဲနာ်က့န့ၣ် သဝီသးပှၢ်တၢ်နာ်က့ပှၢ်, အဝဲန့ၣ်နၢ်ဟူဝဲဒၣ်လၢစီၤဃိၣ်လ့တအိၣ်လၢၤဘၣ်ခီဖျိလၢ စီၤတိတဲာ်အပၢ်န့ၣ် မၤသံအီၤအူသံအီၤလိၢ်သံအီၤယါန့ၣ်အဃိန့ၣ် တဲဝဲဒၣ် ပှၤသူၣ်ခံသဝီသးပှၢ်န့ၣ် အပှံၢ်ထီၣ်တၢ်နၤဧၢ ဘၣ်တနံၤန့ၣ် ဟဲညါဒီးအဒူဖိသဝီဖိတဖှဲးနၤဧၢ, ဟဲဝဲဒၣ်တုၤလၢတဲဝဲလ့ခံသဝီဖဲန့ၣ်ဘျီဒီး မ့ၢ်ဘၣ်တဲ ဟဲထံၣ်လီၤဝဲဒၣ်သးဒီးကၠီတကိးအပၢ်သ့ၣ်တဖၣ်န့ၣ်နၤဧၢ, ပိာ်သကိးတဲသကိးဒၣ်ဃဲဃဲဖဲန့ၣ်န့ၣ် ဘျီန့ၣ် သံကွၢ်ဝဲဒၣ်ဘၣ်ဃးလၢစီၤဃိၣ်လ့အဂ့ၢ်န့ၣ်လီၤနီၤ. တုၤမ့ၢ်လၢသံကွၢ်ဘၣ်ဃးလၢစီၤဃိၣ်လ့အဂ့ၢ်န့ၣ်ဘျီဒီး သဝီသးပှၢ်ဖဲန့ၣ်သ့ၣ်တဖၣ်ဒီး အဲၣ်ဒိးပာ်လီၤဘၢ အဲၣ်ဒိးမၤလီၤဘၢဝဲဒၣ်ဘၣ်ဃးလၢ စီၤဃိၣ်လ့အဂ့ၢ်အဃိန့ၣ်နီၤ. ကၠီတကိးအပၢ်လၢသဝီသးပှၢ်န့ၣ် တဲဘၣ်ဝဲဒၣ်သူၣ်ခံသဝီသးပှၢ်လၢတဲဝဲဒၣ်လၢ အဝဲဒၣ်န့ၣ်ဒုး ဒ်သိးနနၢ်ဟူဘၣ်အသိးန့ၣ်လီၤနီၤ, သးသမူဒုးတအိၣ်လၢၤဘၣ်နီၤ. ပှၤဖဲန့ၣ်ဘျီန့ၣ်နီၤ သူၣ်ခံသဝီသးပှၢ်န့ၣ်ဒုး တဲဝဲဒၣ်ကၢ်လီၤဒိၣ်ဖု, ဒီးပဖိဒိၣ်ရၣ်န့ၣ် လၢညါဒီးမ့ၢ်ပှၤဂ့ၤပှၤဝါ မ့ၢ်ပှၤလၢအဖျဲးညီတဂၤဒီး ထီၣ်ဃီၤန့ၣ်န့ၣ် ချ့ယုၢ်နၤ စံၣ်ပြၢဒီးစံၣ်ပြၢန့ၣ် ထိဒီးထိန့ၢ်ယလီၤ. အဃိန့ၣ် ပှၢ်ပှၤတဂၤန့ၣ် ပှၤဖးဖျဲးတဂၤညါနီၤ. ခီဖျိလၢပှၤကွၢ်တန့ၢ်ဘၣ် ခီဖျိလၢတၢ်ဂ့ၢ်ကၢ်န့ၣ်အဃိန့ၣ်န့ၣ် ပှၤအူသံပှၤလိၣ်သံဝဲဒုးမ့ၢ်လီၤအသးနီၤ. မ့မ့ၢ်လၢကၠီတကိးအပၢ်ဒီးတဲဝဲ ကၢ်န့ၣ် ကၢ်န့ၣ်သ့ၣ်ဒုးအမ့ၢ်က့ၤ တကးဒံးဘၣ်န့ၣ်နီၤ, ဘၣ်ဃးလၢဖိဒိၣ်ခွါစီၤဃိၣ်လ့တဂၤန့ၣ် တၢ်ဂ့ၢ်န့ၣ်အိၣ်ဒံးတမံၤလၢအဝဲန့ၣ် ပၢ်အဲၣ်တီဘၣ်ဝဲဒၣ်ဒီး ပှၤဖီမံၤဒၢမုၣ်ဖိသဝီတဂၤနၤဧၢ, တဂၤဃီလၢအဝဲ နီၢ်တဘးစ့ဖဲအဂဲၤကးကလံၤစးလၢဒိၣ်တၢ်မုၣ်ဂ့ၤဂ့ၤတဂၤန့ၣ်မ့ၢ်တဲ အံၤဒီးဖဲဘျီဒုးသူၣ်ခံသဝီတဲဒီးဘၣ်လီၤ, ဒီးပၢ်အဲၣ်တီဒီးကွၢ်ဂ့ၤဒီးပၢ်အဲၣ်တီဒီးပၢ်အဲၣ်တီယၤဘၣ်လီၤ ဘၣ်လဲၤဆဲးလိာ်သးလၢစီၤတိတဲာ်အပၢ်ဒီးကၢ်လီၤတဲဝဲဒၣ်. ဖဲန့ၣ်ဘျီဒုးန့ၣ် တၢ်တဲဝဲဒၣ်လၢ ကၠီတကိးအပၢ်တဲအီၤလၢ ဘၣ်ဃးလၢ စီၤတိတဲာ်န့ၣ် အဝဲန့ၣ်ကွၢ်ဂ့ၤဝဲဒၣ်နီၢ်တဘးစ့တဂၤန့ၣ်က့နၤဧၢ, ပှၤလဲၤမၤဘူးတဘူၣ်ဘၣ်, ပှၤလဲၤမၤဒုး ပှၤဘျးကိးဂၤဒဲးလီၤအဃိန့ၣ်န့ၣ် တၢ်ဂ့ၢ်ယါန့ၣ်မ့ၢ် ပၣ်ဃုာ်ခဲလၢာ်လီၤတဲဝဲဒၣ်. ပှၤသူၣ်ကံၢ်သဝီသးပှၢ်န့ၣ်ဒုး တဘျီန့ၣ်ဒုး ပှၤ ဒီးခ့ပှၤဒူၣ်န့ၣ်ဒီး မ့ၢ်ဘၣ်တဲအီၣ်မ့ၤအီထံဝံၤလီၤန့ၣ် ကၢထီၣ်ခံန့ၣ် က့ၤကဒါဘၣ်တၢ်ဆူသူၣ်ကံၢ်သဝီတၢ်လီၢ်န့ၣ်လီၤနီၤ. ဒီးအဝဲသ့ၣ်က့ၤလၢအဒူအသဝီဖဲန့ၣ်ဘျီန့ၣ်နီၤ သူၣ်ကံၢ်သဝီသးပှၢ်န့ၣ်ဒုး က့ၤတဲဘၣ်ဒူဖိသဝီဖိသ့ၣ်တဖၣ်န့ၣ် တဲဝဲဒၣ်ဒ်အံၤ တဲဝဲဒၣ်လၢ ဘၣ်ဃးလၢဖိဒိၣ်ခွါစီၤဃိၣ်လ့န့ၣ်ဒုး တအိၣ်လၢၤဘၣ်နီၤ. အဃိန့ၣ်ဒုးအဲၣ်ဒိးဒုးသ့ၣ်ညါဒုးပလီၢ်ဘၣ် ပဒူဖိသဝီဖိသ့ၣ်တဖၣ်နီၤ. ဘၣ်ဃးလၢဖီမံၤဒၢသဝီန့ၣ် လဲၤလၢနီတဘျီတဂ့ၤ တဲဝဲဒၣ်. ပှၤဖီမံၤဒၢသဝီဖိနာ်က့ မ့ၢ်ဟဲလၢပသဝီန့ၣ် တူၢ်လိာ်နီတဂၤလၢၤတဂ့ၤ, ပျဲထီၣ်လၢဟံၣ်လၢပသဝီပူၤနီတဂၤလၢၤတဂ့ၤ တဲဝဲဒၣ်. ဘၣ်မနုၤဃိလဲၣ် အိၣ်န့ၣ်ထံၣ်ပှၤသူၣ်က့ၣ်သးကါ ပှၤသူၣ်အၢသးအၢလီၤ တဲဝဲဒၣ်အဃိန့ၣ်န့ၣ် တကးဒံးဘၣ်န့ၣ် ပှၤလီၤဆီလၢပှၤသူၣ်အၢသးခံဒိၣ်ကတၢၢ်န့ၣ် မ့ၢ်ဝဲဒၣ် စီၤတိတဲာ်ဒီးအပၢ်န့ၣ်လီၤ. အဝဲသ့ၣ်တဖၣ်န့ၣ် မၤအၢမၤသီတၢ်တကးဘၣ်န့ၣ် အူသံလိၣ်သံပှၤကူပှၤကညီ တဲဝဲဒၣ် လဲၤမၤဘူးဖဲပှၤဒူပှၤသဝီဖဲန့ၣ်တဂ့ၤ တဲဝဲဒၣ်. ဖဲန့ၣ်ဘျီန့ၣ်နီၤ ပှၤဒူဖိသဝီဖိဝဲဒၣ်လၢ အဝဲဒၣ်သူၣ်ကံၢ်သဝီသ့ၣ်တဖၣ်န့ၣ် တဲလိာ်သးတဂၤတဂၤန့ၣ် ပှဲၤမးဒီးတၢ်ပျံၤတၢ်ဖုး ပှၤနၢ်ဟူဝဲဒၣ်စီၤတိတဲာ်အပၢ်တၢ်န့ၣ်အမံၤန့ၣ်နီၤ ပှၤပျံၤတၢ်န့ၣ်လီၤ. ဒီးတုၤမ့ၢ်လၢဒူဖိသဝီပူၤဖဲန့ၣ်သ့ၣ်တဖၣ်န့ၣ် မ့ၢ်ဘၣ်တဲန့ၣ် တၢ်တခီတဘျီန့ၣ်နီၤ ပှၤကညီအိၣ်လၢဖီမံၤဒၢသဝီသ့ၣ်တဖၣ်န့ၣ် ဟဲပှ့ၤအီၣ်ဘ့ၣ်ဘ့ၣ်ဟုသး ဟဲဟံးအီၣ်ဒ်သိး ညၣ်အုၣ်ညၣ်ခၣ် အံမုၢ်အံသၣ် ဆိးမံဆိးမိးသ့ၣ် ပှၤဟဲဟံးအီၣ်ဖဲန့ၣ်အိၣ်ယဲနၤဧၢ. အဃိန့ၣ်ဒီး ကဲထီၣ်ဝဲဒၣ်တၢ်ကိၢ်တၢ်ဂီၤလၢပှၤဖီမံၤဒၢဖိသဝီဖိတနီၤနီၤအဂီၢ်က့နီၤ. တၢ်လၢပှၤဖီမံၤဒၢဖိသဝီတနီၤနီၤန့ၣ် မ့ၢ်ပှၤသူၣ်ဂ့ၤသးဝါအိၣ်စ့ၢ်ကီးဝဲဒ်သိးလၢ နီၢ်တဘးစ့ အဟံၣ်ဖိဃီဖိအမိၢ်သ့ၣ်မ့ၢ်ဂ့ၤ အကစၢ်မ့ၢ်ဂ့ၤသ့ၣ်တဖၣ်န့ၣ် မ့ၢ်ပှၤသူၣ်ဂ့ၤသးဝါလီၤနီၤ. ဒီးမ့ၢ်ဘၣ်တဲန့ၣ် သူၣ်ကံၢ်သဝီဖိန့ၣ်နီၤ အဝဲသ့ၣ်န့ၣ် တနီၤနီၤဒုးဒွးဝဲနီၤ. မ့မ့ၢ်လၢပရ့ညီနုၢ်ဘၣ်လၢပှၤဖီမံၤဒၢသဝီလၢအသူၣ်ဂ့ၤသးဝါ အိၣ်ဒီးတၢ်အဲၣ်တၢ်ကွံ တၢ်ဒ်သိးတၢ်ရ့တံၤရ့သကိးလၢအဂ့ၤသ့ၣ်တဖၣ်န့ၣ်ဒုး ပတူၢ်လိာ်သ့လီၤမး အဝဲသ့ၣ်ဆိကမိၣ်ဝဲလၢသးဝံၤန့ၣ်နီၤ. ဒီးတကးဒံးဘၣ်န့ၣ်နီၤ တၢ်တဲဝဲဒၣ်လၢ စီၤတိတဲာ်ပၢ်န့ၣ်နီၤ တုၤမ့ၢ်လၢအဝဲန့ၣ်ဟဲဝဲဒၣ်လၢ လ့ခံသဝီဖဲန့ၣ်ဝံၤအလီၢ်ခံန့ၣ်နီၤ အဝဲဒၣ်န့ၣ်က့ၤလၢအဒူအသဝီဖဲန့ၣ်ဘျီန့ၣ် ပှၤမၤဘူၣ်မၤပှဲၤနၤဧၢ တဲဝဲဒၣ်. မၤဘူၣ်မၤပှဲၤနၤနီၤ တီလီၤအီၣ်ကျီၢ်တီလီၤအီၣ်ပနၢ်နီၤ တကးဒံးဘၣ်န့ၣ် မၤသံလီၤမဲာ်တဲးလဲးကျီၢ်ပနၢ်သ့ၣ်တဖၣ်န့ၣ် မၢပှၤသဝီဖိဒီသဝီန့ၣ် ဟဲအီၣ်ဒီးအီၤနၤဧၢနီၤ. ဒီးဖဲလၢတၢ်တနံၤန့ၣ်န့ၣ် တဲဝဲဒၣ်လၢ စီၤတိတဲာ်ပၢ်န့ၣ်နီၤ တဲဘၣ်ဝဲအဖိခွါန့ၣ် တဲဖိခွါ တနံၤညါပမၤဘူၣ်မၤပှဲၤန့ၣ် နသ့ၣ်ညါ တဲဝဲဒၣ်. နမ့ၢ်လီၤကီဘၣ်သးလၢနီၢ်တဘးစ့န့ၣ် နလဲၤဟီ တဲဝဲဒၣ် နလဲၤလၢအဟံၣ်န့ၣ် နလဲၤလၢအဟံၣ်န့ၣ်ဒီး နကွၢ်မ့ၢ်ဂ့ၤဒီး နယူထီၣ်ဝံၤဒီး ပကမၢပှၤသူၣ်က့သးပှၢ်မၤဝံၤမၤတဲာ်ဝံၤလၢလိၤန့ၣ်ကၠီနၤတနံၤညါန့ၣ် တဲဝဲဒၣ်. ပှၤစီၤတိတဲာ်ဒုးသူၣ်ခုသးခုရၤနၤဧၢ ဖဲန့ၣ်ဘျီဒုး ဒီးဖဲန့ၣ်နီၤ စီၤတိတဲာ်န့ၣ်ဒီး အပျဲၢ်ဖိဘၣ်လွံၢ်ဂၤယဲၢ်ဂၤနၤဧၢ ကွဲးထီၣ်လိာ်သးလဲၤဝဲဒၣ်လၢနီၢ်တဘးစ့ဟံၣ်န့ၣ်လီၤနီၤ. လဲၤလၢနီၢ်တဘးစ့ဟံၣ်ဘျီဒုး လဲၤကိးဝဲဒၣ်နီၢ်တဘးစ့န့ၣ် တဲဝဲဒၣ် ဟဲ တဲဝဲဒၣ် သးပၢ်မၢနလဲၤဟးလၢအအိၣ်နၤ. ဖဲန့ၣ်ဘျီနီၢ်တဘးစ့မိၢ်န့ၣ် ကွၢ်ထီၣ်ဖိမုၣ်မဲာ်န့ၣ် အံၤပျံၤရၣ်လံ နီၤတဘျီန့ၣ်ဒုး ပှဲၤမးဒီးတၢ်ပျံၤတၢ်ဖုးနၤ. ဖဲစီၤတိတဲာ်န့ၣ်နီၤ မ့ၢ်ဘၣ်တဲန့ၣ် အဝဲန့ၣ် ယူထၢလီၤဝဲဒၣ်ဒီးနီၢ်တဘးစ့ဖဲန့ၣ်န့ၣ်နီၤ လီၤဂာ်လၢတပာ်လံာ်ပာ်ကဲဝဲဘၣ်န့ၣ်လီၤ. ဖဲန့ၣ်နီၢ်တဘးစ့မိၢ်တဲဝဲဒၣ် တဲဆၢဘၣ်ဝဲဒၣ်စီၤတိတဲာ်ဒ်အံၤနၤဧၢ တဲဝဲဒၣ်တမ့ၢ်နဖိဘၣ်နီၤ တဲဝဲဒၣ် မ့မ့ၢ် ပှၤမ့ၢ်မၤဘၣ်နဖိယါန့ၣ် မ့ၢ်နကတူၢ်ဘၣ်ယၤလဲၣ်နဲဒၣ်န့ၣ် နသူၣ်တဆးနသးတဆးနီတစဲးဘၣ်မနုၤလဲၣ်နၤ. နတအိၣ်ဒီးနတၢ်ယူးယီၣ်ပာ်ကဲလၢပှၤခိၣ်ပှၤဃၢၤလဲၣ်နၤတဂၤအံၤ. ဖဲန့ၣ်နီၤ စီၤတိတဲာ်န့ၣ်လဲၤထီၣ်ဝဲဒၣ်လၢနီၢ်တဘးစ့မိၢ်ဘျီန့ၣ်နီၤ ကွၢ်လီၤဝဲဒၣ်နီၢ်တဘးစ့မိၢ် တဲဝဲဒၣ် တယံာ်ဘၣ်န့ၣ် နကဘၣ်သံ တဲဝဲဒၣ်. နကဘၣ်သံဒၣ်ဝဲ မ့ၢ်တိၢ်ကီၢ်ဒီးယပၢ်ဒီး ယမၢယပၢ်မၤသံနၤထံၣ် တဲဝဲဒၣ်. ဖဲန့ၣ်ဘျီန့ၣ်ဒုး နီၢ်တဘးစ့မိၢ်န့ၣ် ပှဲၤမးဒီးတၢ်ပျံၤတၢ်ဖုးဒီး နီၢ်တဘးစ့န့ၣ် ကၢထီၣ်အခံဒီး ဘၣ်လဲၤပိာ်ဝဲဒၣ်စီၤတိတဲာ်တဂၤခံနၤဧၢ ဖဲန့ၣ် လဲၤလီၤန့ၣ်လီၤ စီၤတိတဲာ်အပၢ်န့ၣ်ဒုး ပှၢ်အီသံးမူၤထီၣ်လံ ကယီကယီ ပှၢ်သူၣ်ဝံၣ်သးဆၢနံၤဝဲပျီကဒီးပြးပြးနီၤ. ဖဲန့ၣ်ဘျီဒုး စီၤတိတဲာ်အပၢ်တဲဒၣ် ဟ့ တဘျီညါဒုး သးဒဲမုၣ်ဟဲလံနၤဧၢ ပှၢ်ပှၤဒူဖိသဝီဖိဒီသဝီန့ၣ် သူၣ်ခုသးခုနံၤဝဲပျီကဒီးဘၣ်ဒီးအဝဲသ့ၣ်နၤဧၢ. ပှၢ်နီၢ်တဘးစ့ဒုး သူၣ်တမုာ်သးတမုာ်ဘၣ် လၢတၢ်သူၣ်ဘၣ်ဒိသးဘၣ်ဒိလၢ တၢ်သးတမုာ်ဘၣ်ပူၤဒုး လၢသးပူၤဒုး ယတအဲၣ်ဘၣ် ဒ်လဲၣ်ဒ်လဲၣ်ဒုး ယအၢၣ်လီၤဝဲဒၣ်လၢ စီၤဃိၣ်လ့ဝံၤလံနီၤ. ယအၢၣ်လီၤစီၤဃိၣ်လ့လၢယမိၢ်အဲၣ်န့ၢ်ပၢ်ယပျၢ်ယၤဒံး တကးဒံးဘၣ် ယအၢၣ်လီၤစီၤဃိၣ်လ့ဝံၤဒုးန့ၣ်နီၤ ဘၣ်ဃးဝဲဒၣ်လၢ ယၤဒုး ယတမၤဟးဂီၤ ယတၢ်အဲၣ်တီ ယတၢ်အၢၣ်လီၤဒီးစီၤဃိၣ်လ့ဘၣ် တဲဝဲဒၣ်. န့ၣ်လၢအသးပူၤန့ၣ် ဆိကမိၣ်ယါန့ၣ်ဘျီန့ၣ်နီၤ. ဖဲန့ၣ်ဘျီဒီး မ့ၢ်ဘၣ်တဲ စီၤတိတဲာ်အပၢ်န့ၣ် တဲဝဲဒၣ်လၢ ဖိဒိၣ်မုၣ်ဧၢ တဲဝဲဒၣ် ကိးဘၣ်လၢဒဲမုၣ်ဒံးဧါလၢတဲန့ၣ် တဲဝဲဒၣ် တနံၤညါဒုး ပကမၤဝံၤမၤတဲာ်ဝဲနၤဒီးယဖိခွါလီၤနီၤ တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤဒုး. ဖဲန့ၣ်ဘျီန့ၣ်နီၤ နီၢ်တဘးစ့တဲဝဲဒၣ် သးတအဲၣ်နဖိခွါဘၣ်. ဘၣ်ဃးလၢနဟံၣ်ဖိဃီဖိန့ၣ် ယတအဲၣ်ဒိးမၤစိာ်သးဒီးယၤဘၣ်. ယတအဲၣ်ဒိးလီကီနဟံၣ်ဖိဃီဖိ, ယတအဲၣ်ဒိးလီကီဘၣ်သးယစၢၤယသွဲၣ်လၢနဟံၣ်ဖိဃီဖိဘၣ် တဲဝဲဒၣ်. ပှၢ်စီၤတိတဲပၢ်ဖဲန့ၣ်ဘျီဒီး ပှံၤထီၣ်ဒၣ်နၤဧၢ, ပှံၤထီၣ်ဒၣ်လၢဒိၣ်ဒိၣ်မုၢ်မုၢ်န့ၣ် ဟဲဃီၤကွၢ်ထံလီၤနီၢ်တဘးစ့မဲာ် တဲဝဲဒၣ်, နီၢ်ကီၢ်ဧါ တဲဝဲဒၣ်. နီၢ်တဘးစ့တဲအီၤ နီၢ်ကီၢ်လီၤ, ယတပျံၤနၤဘၣ်, ယသံဂ့ၤယမူဂ့ၤန့ၣ် ယတပျံၤဘၣ်. ဘၣ်ဃးလၢနဖိန့ၣ်, ဘၣ်ဃးလၢနဟံၣ်ဖိဃီဖိန့ၣ် ယတအဲၣ်ဒိးမၤဘၣ်ဃးသးနီတစဲးဘၣ်. ဒီးယချံယသၣ်နာ်က့န့ၣ် ယတအဲၣ်ဒိးထီဘိဘၣ်သး, ယတအဲၣ်ဒိးမၤဘိးဘၣ်သးဒီး နဟံၣ်ဖိဃီဖိအစၢၤအသွဲၣ်အချံအသၣ်နီတစဲးဘၣ် တဲဝဲဒၣ်. ဒီးဖဲန့ၣ်စီၤတိတဲပၢ်န့ၣ် တၢ်တဲဝဲဒၣ်လၢအဝဲန့ၣ် ပှံၤထီၣ်တၢ်ညါတၢ်န့ၣ်နီၤ, မဲာ်သၣ်ချံန့ၣ်အိၣ်ညါကဲၤရုနၤတဘျီန့ၣ် ဟဲဃီၤဝဲဒၣ်ကယီကယီနီၤ. ဟဲဃီၤဝဲဒၣ်ကယီကယီလၢနီၢ်တဘးစ့ကပၤဘျီန့ၣ် ကဂီၤထီၣ်ဝဲဒၣ်နီၢ်တဘးစ့အခိၣ်သၣ်ဃ့ဆူၣ်န့ၣ်, တဲဝဲဒၣ်, နအဲၣ်ယဖိခွါမ့ၢ်နတအဲၣ်ဘၣ်လဲၣ်. နကတဲဒံးတၢ်ကတိၤယါန့ၣ် သီတထံၣ်ဒံး တဲဝဲဒၣ်. နီၢ်တဘးစ့တဲ တအဲၣ်ဘၣ်, ယကွၢ်နဖိခွါန့ၣ် တဂ့ၤဘၣ်, ယအဲၣ်တကဲဘၣ် တဲဝဲဒၣ်. ဖဲန့ၣ်နီၤ စီၤတိတဲပၢ်န့ၣ် ဒဲလီၤညါနီၢ်တဘးစ့အမဲာ်သၣ်န့ၣ် ပပဒၢထံၣ်န့ၣ် ဖး လၢဖးန့ၣ် နီၢ်တဘးစ့အမဲာ်သၣ်န့ၣ် ဒ်သိးအမဲာ်န့ၣ်သွံၣ်လီၤနီၤ. အမဲာ်သွံၣ်လီၤဘျီန့ၣ် တကးဒံးဘၣ်နၤဒ်ခံသွံၣ်လီၤနၤဧၢ နီၢ်တဘးစ့န့ၣ်. ဖဲလီၤန့ၣ် နီၢ်တဘးစ့န့ၣ် ဆိကမိၣ်ထီၣ်ညါ, ယကဲပိာ်မုၣ်တဂၤတကးဒံးဘၣ် ယပၢ်န့ၣ်နီၤ, နဘၣ်မၤသံယပၢ်တကးဘၣ် ယဖုန့ၣ်နီၤ နဘၣ်မၤသံ, ယကစၢ်နာ်က့န့ၣ်နီၤ နဘၣ်မၤဒၢၣ်ဒီးယၤတဘၢၣ်ဘၢၣ်ဒီး ယတူၢ်တကဲလၢၤဘၣ်. ဖဲန့ၣ် နီၢ်တဘးစ့န့ၣ် ထိးပှဲၤဝဲဒၣ်ဝဲ စီၤတိတဲပၢ်မဲာ်သၣ်န့ၣ် ထွံၣ်ကနၤဖဲန့ၣ်ဝ့ၢ် ပရံးသးဒီးကိးမး ဟုန့ၣ်, ပှၤဝဲကတြးဒီဖှဲးနၤ ဘျီညါဒီးဝဲတဲ, ပှၤလၢအကျါတနီၤန့ၣ် ပှၤဒူဖိသဝီဖိအကျါတနီၤန့ၣ် တဲနၤ နီၢ်တဘးစ့ဧၢ အဲၣ်န့ၢ်အီၤဟီ တဲဝဲဒၣ် နမ့ၢ်တအဲၣ်ဘၣ်ဒုးန့ၣ် တပ့ၢ်ဘၣ် ခဲကနၤဒုးတညီဘၣ်. ပှၤတဲတၢ်သီၣ်န့ၣ်တဂၤဝံၤန့ၣ်နီၤ. နီၢ်တဘးစ့တဲဝဲဒၣ်, ယတပျံၤဘၣ် တဲဝဲဒၣ်, ယသံဂ့ၤ ယမူဂ့ၤ ယတပျံၤဘၣ်, ယတပျံၤလၢၤဘၣ် တဘျီညါအံၤ တဲဝဲဒၣ်. ဒီးမ့ၢ်ဘၣ်တဲဖဲန့ၣ်ဘျီန့ၣ်နီၤ, တၢ်တဲလၢစီၤတိတဲပၢ်န့ၣ်န့ၣ် အဝဲန့ၣ် ပျဲလီၤဝဲဒၣ်နီၢ်တဘးစ့နီၤ. ဒီးတုၤမ့ၢ်လၢတဲဝဲဒၣ်ပျဲလီၤနီၢ်တဘးစ့ဝံၤဘျီန့ၣ်နီၤ, စီၤတိတဲပၢ်န့ၣ် အပှံၤထီၣ်ဒၣ်နၤဧၢ, တဲဝဲဒၣ်ပှံၤထီၣ်ဒၣ်ဖးညါန့ၣ်န့ၣ် အိၣ်ဝဲတသ့အိၣ်ဝဲတဘၣ်လီၤန့ၣ်, က့ၤထီၣ်လၢအဟံၣ်ပူၤန့ၣ် က့ၤထီၣ်လၢအဟံၣ်ပူၤဘျီန့ၣ် ပှၤစးထီၣ်အတၢ်အူတၢ်ပီန့ၣ် အူလီၤလိၢ်လီၤဝဲဒၣ် နီၢ်တဘးစ့တဘျီဃီဖဲတၢ်နံၤညါန့ၣ်န့ၣ်လီၤ. ဒီးအဝဲဒၣ်န့ၣ် တၢ်နံၤညါန့ၣ်န့ၣ် စီၤတိတဲပၢ်န့ၣ်နီၤ, အဝဲန့ၣ်တဲလီၤဝဲဒၣ်ဒူဖိသဝီဖိတဲဝဲဒၣ်, သးအဲၣ်ဒိးဖျီဝံၤဖျီတဲဝဲဒၣ်သးဖိခွါဒီးနီၢ်တဘးစ့န့ၣ် ခီဖျိလၢနီၢ်တဘးစ့န့ၣ် တအဲၣ်ဝဲဒၣ်ယဖိခွါဘၣ်အဃိန့ၣ် ဒွးဝဲဘၣ်လီၤမ့ၢ်ဧါ တဲဝဲဒၣ်. ဝ့ၢ်တဘျီန့ၣ်ဒုး ပှၤဒူဖိသဝီဖိတနီၤနီၤန့ၣ်နီၤ, အီၣ်ထီၣ်ညၣ်ဆီညၣ်မးတဘူၣ်လၢၤဘၣ်နီၤ, ဒီးတနီၤန့ၣ် ကၢထီၣ်ခံက့ၤဝဲဒၣ်လၢအဟံၣ်အဃီနီၤ ပှၤဒူဖိသဝီဖိတနီၤနီၤန့ၣ်. ဒီးတနီၤနီၤဒုး လၢအမုၢ်လီၤသးဒီး စီၤတိတဲပၢ်ဒီး စီၤတိတဲပၢ်ပျဲၢ်ထီၣ်န့ၣ်ဒုးတၢ် အီၣ်အီကးကး ဂဲၤကလံၣ်ပၢ်ကဝံၤနံၤဝဲၢ်ပျီကဒီးသူၣ်ဝံၣ်သးဆၢဘှဲဘှဲနီၤ. မ့မ့ၢ်လၢနီၢ်တဘးစ့န့ၣ်နီၤ အဝဲဒၣ်န့ၣ်က့ၤတုၤလၢအဟံၣ်ဘျီန့ၣ်နီၤ, အမိၢ်တဲဖိမုၣ် မၤကီသးဒ်လဲၣ်နီၤ, အဝဲကွၢ်ထီၣ်အမိၢ်မဲာ်န့ၣ် အမိၢ်န့ၣ်မဲာ်တ့တၢ်နီၤ. ဖဲန့ၣ်ဘျီဒီးတၢ် အဝဲန့ၣ်တဲဘၣ်မိၢ် မိၢ်မၤတဘၣ်လၢၤဘၣ် တၢ်မူဒုး စီၤတိတဲအပၢ်န့ၣ်နီၤ မ့ၢ်ကူၣ်သံယၤဒီးကူၣ်သံဒၣ်ဝဲ မ့ၢ်အူသံယၤဒီးအူသံဒၣ် မ့ၢ်လိၣ်သံယၤန့ၣ် ကလိၣ်သံယၤဒၣ်ဝဲ တဲဝဲဒၣ်. ဖဲန့ၣ်ဘျီဒီး တၢ်တဲဝဲဒၣ်လၢနီၢ်တဘးစ့န့ၣ်နီၤ တယံာ်တမီၢ်န့ၣ်နီၤ, ပှၤစီၤတိတဲပၢ်အူအီၤတဘျီန့ၣ် အဝဲန့ၣ် တၢ်မူဂံၢ်ဘါလီၤ ဆီတလဲဝဲအသးလံနီၤ တဘျီန့ၣ်, ဆီတလဲဝဲအသးဒီး မ့ၢ်ဘၣ်တဲန့ၣ် နီၢ်တဘးစ့န့ၣ်နီၤ, တဲဘၣ်မိၢ်န့ၣ် တဲဝဲဒၣ်မိၢ်ဧၢနီၤ, ယမ့ၢ်အဲၣ်ဒိး ယမ့ၢ်သံန့ၣ်နီၤ, ယအဲၣ်ဒိးလဲၤသံဘၣ်သးလၢ လ့ခံသဝီလၢအမ့ၢ်ဝဲဒၣ်စီၤခိၣ်လ့အိၣ်တၢ်လီၢ်န့ၣ်လီၤ တဲဝဲဒၣ် ဘၣ်မနုၤဃိလဲၣ်န့ၣ်နီၤ, ယဲဒၣ်အံၤဒုးမိၢ် ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်မူန့ၣ်နီၤ, စးထီၣ်လၢယတီဒီးပှၤကညီတဂၤန့ၣ် ယတီဒီးအီၤလီၤနီၤ. ဖျီဒုးနီၢ်တဘးစ့မိၢ်တဲဝဲဒၣ် ဖဲနာ်က့ ဖဲသဝီပူၤဖဲနာ်က့ သးအိၣ်တမုာ်လၢၤဘၣ်နီၤ, တဲဘၣ်ဖိမုၣ်န့ၣ် ဒ်သိးဖဲန့ၣ်ဘျီဒီး ဒီဖိမိၢ်ခံဂၤန့ၣ်နီၤ ကၢထီၣ်ခံန့ၣ် ဟးလီၤဝဲဒၣ်ဒူအသဝီလီၤန့ၣ်, မ့ၢ်ဘၣ်တဲလၢဖုၣ်နီၤ, ဟဲဝဲဒၣ်လၢလ့ခံသဝီနၤဧၢတဘျီန့ၣ်, ဒီးတၢ်တဲဝဲဒၣ်လၢဟဲတုၤလၢလ့ခံသဝီဖဲန့ၣ်န့ၣ်နီၤ, အ့ မ့ၢ်ဖါကံၣ်ဃ့ဒုး ဒီးကၠီတကိဒီးကၠီတကိအပၢ်တဝီသးပှၢ်တဂၤန့ၣ် ဟဲထံၣ်ထီၣ်ဝဲဒၣ်နီၢ်တဘးစ့န့ၣ်နီၤ, အ့ ကွၢ်ဝဲဒၣ်တလီၤဂာ်နီၢ်တဘးစ့လၢၤဘၣ်နၤဧၢ တဘျီညါန့ၣ်, ဟးဖီန့ၣ်ပူၤလူၤကူနီၤ ဖးဒိၣ်ဝဲအူအလိၣ်ယါန့ၣ်လီၤ လီၤသံလီၤဝါနီၤ, ဒီးဖဲန့ၣ်ဘျီန့ၣ်နီၤ တၢ်တဲဝဲဒၣ်လၢနီၢ်တဘးစ့န့ၣ် အဝဲန့ၣ်ဟဲတုၤဝဲဒၣ်လၢလ့ခံသဝီဖဲန့ၣ်ဘျီန့ၣ်နီၤ, ဒီး သဝီသးပှၢ်နာ်က့တသ့ၣ်ညါလၢၤဘၣ် ပှၤကွၢ်နီၣ်တဘၣ်လၢၤဘၣ်နီၤ, အဝဲဟဲတုၤဖဲန့ၣ်န့ၣ် ဟဲထီၣ်ပှၤဟံၣ်တကၠိၢ်ဖိနီၤ, နီၢ်တဘးစ့နာ်က့န့ၣ် အသးသမူဟးထီၣ်ဝဲဒၣ်ဖဲ လ့ခံသဝီဝဲဒၣ်လၢစီၤဃိၣ်လ့သဝီတၢ်လီၢ်န့ၣ်လီၤနီၤ, ဒီးသံဖဲန့ၣ်ဘျီန့ၣ် ပှၤနီၢ်တဘးစ့မိၢ်န့ၣ်ဒုး ဟီၣ်သံယၢၤသံနီၤ တၢ်ဖိမုၣ်အိၣ်တဂၤကလီနီၤ ဝါတအိၣ်ယံၣ်ဘၣ်, အိၣ်အဖိမုၣ်တဂၤနီၤ, ဒီးပှၤအူသံဒီးတၢ်ယံၤဘျီဒီး မ့ၢ်ဘၣ်တဲဘျီန့ၣ် နီၢ်တဘးစ့န့ၣ် တုၤမ့ၢ်လၢသံဘျီန့ၣ် ပှၤဖးက့ၤဃ့ယီၤန့ၣ် တဲဝဲကၠီတကိးယီၤ ဒီးဒူဖိသဝီဖိဖဲန့ၣ်တကျါန့ၣ်နီၤ ပှဲၤမးနီၤ တၢ်သူၣ်ဘၣ်ဒိသးဘၣ်ဒိစ့ၢ်ကီးန့ၣ်လီၤနီၤ. ဖဲန့ၣ်ဘျီဒီး ပှၤတၢ်ဟူထီၣ်လံနၤဧၢ, ဖးက့ၤဃ့န့ၣ် အဝဲန့ၣ် လဲၤစံၣ်ဝဲဒၣ်လၢစီၤဃိလ့အိၣ်န့ၣ် တဲဝဲဒၣ် ခွါဧၢ တဲဝဲဒၣ်, အနတၢ်ဟဲတီမုၢ်နီၢ်တဘးစ့ဒီး အဝဲဟဲတုၤဖဲဒီး သးသမူဟးထီၣ်လီၤနီၤ. အဲၣ်စီၤဃိလ့တဘျီန့ၣ်ဒီး ပှဲၤမးဒီးတၢ်သူၣ်ဘၣ်ဒိသးဘၣ်ဒိန့ၣ် တကးဒံးဘၣ်န့ၣ် အကလဲၤစံၣ်လီၤတဘျီဃီဖဲန့ၣ်န့ၣ်နီၤ, စီၤဃိလ့အပၢ်လၢဖုမီၤကျိၤန့ၣ် တဲဝဲဒၣ်ဒ်အံၤနၤ လဲၤဟံးနတၢ်ဟဲတီမုၢ်အကၠိၣ်န့ၣ် ဟဲက့ၤပာ်လၢနဟံၣ်ဖဲအံၤ တဲဝဲဒၣ်. အမိၢ်မ့ၢ်ဟဲန့ၣ် ကိးဃုာ်ဒီးအမိၢ်န့ၣ် တဲဝဲဒၣ်. ဟဲတဲဝဲဒၣ်, လဲၤကိး လဲၤမူ လဲၤဟံးက့ၤနတၢ်ဟဲတီမုၢ်အကၠိၣ်ဖဲန့ၣ် တဲဝဲဒၣ်. ဒီးစီၤဃိလ့န့ၣ် တူၢ်လိာ်ဝဲဒၣ်အပၢ်ဖုမီၤကျိၤကလုၢ်န့ၣ်လီၤနီၤ. ဖဲန့ၣ်ဘျီဒီး စီၤဃိလ့န့ၣ် အဝဲန့ၣ် လဲၤဝဲဒၣ်လၢကၠီတကိးအဟံၣ်ဖဲန့ၣ်န့ၣ်, တဲဘၣ်ဒၣ်ကၠီတကိးအပၢ်မ့ၢ်ဂ့ၤ ဖးက့ၤဃ့မ့ၢ်ဂ့ၤဒီး ဒူဖိသဝီဖိဖဲန့ၣ်တကျါန့ၣ် တဲဝဲဒၣ်လၢ ဘၣ်ဃးလၢ နီၢ်တဘးစ့န့ၣ် ပက့ၤပာ်လၢအဝဲအဟံၣ်နီၤ, လၢပက့ၤပာ်လၢဖုမီၤကျိၤဟံၣ် တဲဝဲဒၣ် ပကလဲၤပာ်လၢဖုမီၤကျိၤဟံၣ်, နီၢ်တဘးစ့မိၢ်န့ၣ်ယါနီၤ, တုၤမ့ၢ်လၢအဝဲအဖိမုၣ်သံဝဲဒီး ထံၣ်ထီၣ်ဝဲထံၣ်ဝဲဒၣ်လၢစီၤဃိလ့တဘျီဃီန့ၣ်န့ၣ်, လဲၤစံၣ်ဖီၣ်ဟုၣ်ဝဲဒၣ်စီၤဃိလ့တဘျီဃီန့ၣ် တဲဝဲဒၣ်, ပဆိကမိၣ်လၢနသံလံဟီ, ပနၢ်ဟူလၢနသံလံဒီး, ဒီးဟဲထံၣ်က့ၤနၤခါမ့ၢ်နၤမ့ၢ်နတမ့ၢ်နၤလၢၤဘၣ်လဲၣ် တဲဝဲဒၣ်. စီၤဃိလ့တဲကွၢ်လီၤနီၢ်တဘးစ့မိၢ် တဲဝဲဒၣ် ယၤလီၤမုၢ်ဂၤဧၢနီၤ, နာ်က့ဒုး တလိၣ်ဘၣ်လိၣ်သးဆံးဒံးတဂ့ၤနီၤ, စီၤဃိလ့န့ၣ်နီၤ, အသးန့ၣ်ပှဲၤမးဒီး အသးပူၤန့ၣ်နီၤ ပှဲၤဒ်သိးမးလၢ အဝဲတၢ်သူၣ်ဆူၣ်သးဆူၣ်လီၤနီၤ, ဒ်သိးတအဲၣ်ဒိးဟီၣ်ဘၣ်နီၤ, လၢပှၤဒံဂၤမဲာ်ညါန့ၣ် တအဲၣ်ဒိးပာ်ဖျါထီၣ်တၢ်သူၣ်ဘၣ်ဒိသးဘၣ်ဒိအံၤဘၣ်နၤဧၢ, အဝဲန့ၣ်က့ၤပာ်ဝဲဒၣ် အတၢ်တီမုၢ်နီၢ်တဘးစ့လၢအဟံၣ်ဘျီန့ၣ် ဒူသဝီသးပှၢ်သ့ၣ်တဖၣ်န့ၣ်တဲသကိး မ့ၢ်ကဒုး ပကဘၣ်တ့န့ၢ်ခီဒီး ကဘၣ်ခူၣ်န့ၢ် ပကဘၣ်လဲၤကျီန့ၢ်သ့ၣ်ဝၣ်လၢပကခူၣ်လီၤအဂီၢ်န့ၣ်လီၤ ခဲမုၢ်ဆ့ၣ်ဒုး. ဖဲန့ၣ်ဖုမီၤကျိၤတဲဝဲဒၣ် အတဲဘၣ်ဝဲဒၣ်သဝီသးပှၢ်လၢကၠီတကိးအပၢ်န့ၣ်, တဲဒၣ်သဝီသးပှၢ်ဒိၣ်ဖုဧၢ တဲဝဲဒၣ်, ဘၣ်ဃးလၢ ယတၢ်လံၤမုၣ်ဖိတဂၤအံၤန့ၣ်နီၤ, တဘၣ်မၤဘူးမၤစဲး တဘၣ်မၤဟိးနီတစဲး တဲဝဲဒၣ် ကိးဒၣ်ဝဲဖဲ ပကခူၣ်လီၤဒၣ်ဝဲဒ်အကျီ ပကျီပကျါလီၤနီၤ, ပမ့ၢ်ဘၣ်ခူၣ်လီၤန့ၣ် ပကခူၣ်လီၤဒၣ်ဝဲဘၣ်ဆၣ်နာ်က့န့ၣ်နီၤ, ကဟဲအိၣ်ဒၣ်ဝဲဖဲဟံၣ်ဖဲအံၤနီၤ, တဘၣ်ကိၢ်ဘၣ်ဂီၤနီတမံၤတဂ့ၤ, တဘၣ်ကတဲာ်ကတီၤဒီး တဘၣ်မၤဆိးသုသးတၢ်နီတမံၤတဂ့ၤနီၤ. ဖဲန့ၣ်ဘျီဒုန့ၣ် ပှၢ်ကၠီတကိးပၢ်န့ၣ် တၢ်တဲလၢကၠီတကိးပၢ်ဒီးဖုမီၤကျိၤန့ၣ် ခံဂၤန့ၣ် မ့ၢ်တဲလိာ်သးတၢ်တဂၤတထံၣ်န့ၣ်ဘၣ်လီၤနီၤ, ကနၣ်လိာ်သးကလုၢ်ပြးလီၤနီၤ. အဃိန့ၣ်န့ၣ် ကၠီတကိးအပၢ်န့ၣ် မ့ၢ်ဘၣ်တဲန့ၣ် အယီၢ်ဝဲဒၣ်ဖုမီၤကျိၤဖးဒိၣ်ညါနီၤ. ဖုမီၤကျိၤတဲအီၤလၢတဘၣ်မၤဆိးမၤစဲး ဖီၣ်ဆိးဖီၣ်စဲး တဘၣ်မၤတၢ်နီတမံၤတဂ့ၤဘျီန့ၣ်, ပှၢ်ကၠီတကိးပၢ်နာ်က့ဒွးဒၣ် မ့ၢ်ကန့ၣ်ကန့ၣ်, ဒီးတၢ်တဲမ့မ့ၢ်လၢဖးက့ၤဃ့န့ၣ်ဒုးပျံၤတၢ်နၤဧၢ, ပျံၤဝဲဒၣ်နီၢ်တဘးစ့ရၣ်နၤ, မ့မ့ၢ်လၢနီၢ်တဘးစ့အိၣ်မူဒံးခါလၢညါဒီး ပှၢ်ကွၢ်ဝဲဂ့ၤတဲာ်တဲာ်နၤ, လဲၤမၤဟိးခိၣ်မ့ၢ်လဲၤမၤဟိးခံနီၤ, မ့ၢ်ဘၣ်လၢနီၢ်တဘးစ့တအိၣ်လၢၤဘၣ်ခဲဘျီန့ၣ်ယါ, တၢ်တဲလၢပှၢ်ဖးက့ၤဃ့ဒီးပျံၤတၢ်တဲာ်, ထံၣ်ထီၣ်ဝဲဒၣ်နီၢ်တဘးစ့မဲာ်န့ၣ် က့ၤတၢ်ရဲၣ်လၢဟံၣ်န့ၣ် ပှၢ် ဒ်သိးအမဲာ်သၣ်ချံပူၤန့ၣ် ထံၣ်န့ၢ်ထဲတၢ်သံဂၤ တၢ်သံတကျီၣ်န့ၣ် အမဲာ်သၣ်လီၤနီၤ. မ့ၢ်ကၠီတကိးဒုးပျံၤတၢ်ယဲဘၣ်ဆၣ်နာ်က့ဒုး ပာ်သးသ့တစဲး တဲဝဲဒၣ်ကၠီတကိးန့ၣ်. ဒီးဖဲန့ၣ်တယံာ်တမီၢ်န့ၣ်နီၤ ဖုမီၤကျိၤန့ၣ် တဲဝဲဒၣ်ဖိသ့ၣ်လံၤသ့ၣ် သဝီသးပှၢ်သ့ၣ်ဧၢ က့ၤအီၤ တဲဝဲဒၣ်, က့ၤ, သုဝဲသုအိၣ်ဒီးသုဟံၣ်သုဃီန့ၣ်က့ၤနီၤ, သုဘၣ်ဟဲဖဲန့ၣ်တစဲးဖိညါအဃိန့ၣ်က့ၤ တဲဝဲဒၣ်. တဘၣ်ဟဲစိာ်ဖဲတဂ့ၤ တဲဝဲဒၣ်. ဖဲန့ၣ်ဘျီဒီးပှၤဒူဖိသဝီဖိန့ၣ် ဟဲက့ၤဝဲဒၣ်န့ၣ်လီၤနီၤ. ဖဲန့ၣ်န့ၣ် ဖုမီၤကျိၤန့ၣ် ကွၢ်လီၤဝဲဒၣ်နီၢ်တဘးစ့အမိၢ်မဲာ်န့ၣ် တဲဝဲဒၣ်, ဒိၣ်မုၢ်ပှၢ်ဧၢ တဲဝဲဒၣ်, နတဘၣ်လုၢ်ထံနီတသီတဂ့ၤ တဲဝဲဒၣ်. နဘၣ်ကွၢ်ဟုၣ်နဖိမုၣ်, ကွၢ်ဟုၣ်နဖိမုၣ်ဖဲအံၤနီၤ တဲဝဲဒၣ်, တဘၣ်မံတဂ့ၤအီၤ ကွၢ်ဟုၣ်နဖိမုၣ်အီၤ. ဒီးဖဲန့ၣ်ဘျီန့ၣ် ဖုမီၤကျိၤန့ၣ် ဒီးစီၤဃိၣ်လ့ခံဂၤန့ၣ်နီၤ, ဖုမီၤကျိၤန့ၣ် ကွဲထီၣ်စီၤဃိၣ်လ့ဘျီန့ၣ် တဲဝဲဒၣ်လံၤခွါ, ခဲခဲဒုး ဖုဖးဒိၣ်လၢဖုယ့ၢ်သ့န့ၣ် အၢၣ်လီၤနၤလၢကမၤစၢၤနၤတၢ်ခံဘျီနီၤ, အဃိန့ၣ် နတသးပ့ၤနီၣ်ဘၣ်မ့ၢ်ဧါ တဲဝဲဒၣ်. ဖဲန့ၣ်လီၤဒီး စီၤဃိၣ်လ့န့ၣ် ကွၢ်ထီၣ်ဝဲဒၣ်အပၢ်မဲာ်န့ၣ် တဲဒၣ်မ့ၢ်ပၢ်, ယနီၣ်ဘၣ်မုၢ်နီၢ်လီၤအဃိန့ၣ်ဒုး ပလိၣ်ဘၣ်တၢ်မၤစၢၤနီၢ်ကီၢ်လီၤနီၤ. ဖဲန့ၣ်ဘျီတၢ်တဲဝဲဒၣ်ဖုမီၤကျိၤန့ၣ် အတဲဝဲဒၣ်စီၤဃိၣ်လ့န့ၣ် တဲဝဲဒၣ်ဒ်အံၤ တဲဝဲဒၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်နီၤ, ပပၢ်ဒုးကလဲၤဝဲဒၣ်လၢဖုဖးဒိၣ်ဝဲန့ၣ်အိၣ်နီၤ, နဲဒၣ်ဒုးနကဘၣ်အိၣ်ဒီး နီၢ်တဘးစ့ဖဲလီၤ, နကဘၣ်အိၣ်လၢဟံၣ်နီၤ, ခီဖျိလၢတၢ်သံအကၠိၣ်ယါန့ၣ်န့ၣ် ပပၢ်လၢပှၢ်ပူၤယါန့ၣ် မ့ၢ်ပျဲအိၣ်န့ၣ်ထံအမိၢ်တဂၤန့ၣ်တဂ့ၤဘၣ်နီၤ, အဃိန့ၣ်န့ၣ် နကဘၣ်အိၣ်က့ၤနီၤ. ဖဲန့ၣ်တကၠိၢ်ဖိန့ၣ် စီၤဃိၣ်လ့န့ၣ် အၢၣ်လီၤဝဲဒၣ်ပၢ်န့ၣ်လီၤနီၤ. ဖဲန့ၣ်ဒုးဖုမီၤကျိၤန့ၣ်နီၤ လၢတၢ် လၢမ့ၢ်ဘၣ်တဲလၢတၢ်ကရီကဒါပူၤန့ၣ် ကၠီဒၣ်အကျိဒီးန့ၣ် ဝံၤဒီးထၢၣ်လီၤဖျီလီၤနီၤ. ဒီးတုၤမ့ၢ်လၢတဲဖုမီၤကျီၤန့ၣ် လဲၤတုၤဝဲဒၣ်လၢဃိၣ်တဖျၢၣ်လၢ အလီၤဆီလၢ စီၤဃိၣ်လ့လဲၤအိၣ်ဖျဲၣ်လီၤဖဲအခီၣ်ထံးတဖျၢၣ်န့ၣ်ဝံၤဘျီန့ၣ်ယါနီၤ, ဖဲန့ၣ်ဒုးတၢ်တဲဝဲဒၣ်လၢ ဖုမီၤကျီၤန့ၣ် လဲၤဃုဝဲဒၣ် ဖုယံၤသံးဖးဒိၣ်တၢ်န့ၣ်နီၤ. တမ့ၢ်လၢလဲၤဃုဒၣ်ဖုယံၤသံးဖးဒိၣ်တၢ်န့ၣ်ဘျီဒီး ဘၣ်တဲ ထံၣ်ဝဲဒၣ်န့ၣ်, ထံၣ်ဝဲဒၣ်ဘျီန့ၣ် ဖုယံၤသံးတဲအီၤ နဟဲဒီးလံဧါနီၤ. ဖဲန့ၣ်ဘျီန့ၣ် ဖုမီၤကျီၤတဲအီၤတၢ်တဘျီညါဒုး လီၤတိၢ်လီၤဆီဒိၣ်တကဲး အဃိန့ၣ်ဒုး ပှၢ်မၤတဘၣ်လၢၤဘၣ်, လိၣ်ဘၣ်ဒီးနတၢ်မၤစၢၤနီၢ်ကီၢ်လီၤနီၤ. ဖုမီၤကျီၤတဲအီၤ ယသ့ၣ်ညါလံ တဲဝဲဒၣ်လၢနကဟဲ ဘၣ်ဃးလၢနတၢ်လိၣ်န့ၣ်နီၤ ယသ့ၣ်ညါလံ ဘၣ်ဆၣ်နာ်က့န့ၣ်နီၤ, က့ၤကဒါက့ၤခဲတဘျီဃီနီၤ. က့ၤကဒါက့ၤခဲတဘျီဃီန့ၣ် က့ၤကွဲန့ၢ်ဝဲဒၣ်ယၤလၢ ဟဲယီၤန့ၢ်ဝဲဒၣ်ယၤဒီး တၢ်ပိာ်မုၣ်တဂၤန့ၣ်အကၠိၣ်န့ၣ် လၢပှၤသံအကၠိၣ်န့ၣ် တဲဝဲဒၣ်, ဒီးဟဲကွဲဒီးစီၤဃိၣ်လ့န့ၣ် တဲဝဲဒၣ်. ဖဲလီၤဒီးဖုမီၤကျီၤန့ၣ်နီၤ အဝဲန့ၣ် ကၢထီၣ်ခံဟဲက့ၤကံၣ်ညီကရီကဒါတနၤဃီန့ၣ် ဟဲက့ၤတုၤလၢ အဟံၣ်ဘျီန့ၣ် တဲဘၣ်လံအဖိခွါန့ၣ်, တဲဖိခွါဧၢ တဲဝဲဒၣ်, ဝဲဒုးပကဘၣ်ယီၤထီၣ်နတၢ်အဲၣ်တီမုၣ်အကၠိၣ်လီၤ. အဝဲကဘၣ်လဲၤလီၤ. အဝဲယီၤထီၣ်ဝဲအကၠိၣ်လံနီၤ တဘျီန့ၣ် ဒီဖိပၢ်န့ၣ် ယီၤထီၣ်နီတဘးစ့အကၠိၣ်ဒီးနီတဘးစ့အမိၢ်နာ်က့ဒီး ပိာ်ထီၣ်ခံလီၤနီၤ. လွံၢ်ဂၤန့ၣ်န့ၣ် ဖျိးလံနၤဧၢ တဘျီညါ လဲၤလဲၤတုၤလၢဖုယံၤသံးအိၣ်ဘျီန့ၣ် ဖုယံၤသံးတဲဒၣ်, ဟဲမၤမ့ၢ်ချ့ တဲဝဲဒၣ် ခဲကီန့ၣ်ကနီၤကးနီၤ, ခဲကီန့ၣ်နလဲၤလူၤနတၢ်အဲၣ်တီမုၣ်တချုးလၢၤဘၣ် ကနီၤကးနီၤ. ဖဲဘျီန့ၣ် နီတဘးစ့န့ၣ်နီၤ ပှၤလဲၤပာ်လီၤတတီၤဖဲဖုယံၤသံးမဲာ်ညါ ဖဲန့ၣ်ဝံၤဘျီန့ၣ် ဖုဖးဒိၣ်နာ်က့န့ၣ် တဲဘၣ်ဒၣ် စီၤဃိၣ်လ့န့ၣ် တဲလံၤခွါဧၢ, နဲနာ်က့န့ၣ်ဒုး နကဘၣ်မံနီၤဖဲလီၤနီၤ. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဃိၣ်လ့န့ၣ် မံနီၤလၢအတၢ်အဲၣ်တီမုၣ်ကပၤဖဲန့ၣ်ဝံၤဘျီန့ၣ် ဖုဖးဒိၣ်န့ၣ်တဲအီၤဘံၣ်နမဲာ်နီၤ. ဝဲစီၤဃိၣ်လ့ဘံၣ်လီၤမဲာ်တထံၣ်ဃီန့ၣ် ဘံၣ်မဲာ်လီၤသးပနီၣ်လိာ်သးအံၤလီၤနီၤ. တကသါလၢၤဘၣ်တဲဝဲ, စီၤဃိၣ်လ့န့ၣ်နီၤ နကွၢ်လၢခိဖဲန့ၣ် တကသါလၢၤဘၣ်. တကးဒံးဘၣ်န့ၣ်နီၤ လီၤဂာ်ဒ်သိးပှၤသံန့ၣ် တဲဝဲဒၣ်, ဘျၢယုၢ်ကနၤဖဲန့ၣ်ခံဂၤလၢာ်န့ၣ် နီတဘးစ့ဒီးသံဘျၢယုၢ်ကနၤ, ဒီးစီၤဃိၣ်လ့န့ၣ် သံဘျၢယုၢ်ကလါလီၤနီၤ တကသူတကသါလၢၤဘၣ်နီၤဖဲန့ၣ်. ပှၢ်မ့မ့ၢ်ဖဲန့ၣ်ဒုး နီတဘးစ့အမိၢ်န့ၣ်ဒုး ပှၢ်ပှဲၤမးဒီးတၢ်ဘၣ်ယိၣ်ဘၣ်ဘီနီၤ. တကးဒံးဘၣ်နာ်က့န့ၣ် တဲဝဲဒၣ်, ဖုမီၤကျီၤန့ၣ်နီၤ ပှဲၤမးဒီးတၢ်သူၣ်ကိၢ်သးဂီၤအံၤလီၤနီၤ. ပှၢ်မ့ၢ်ဘၣ်တဲန့ၣ် တၢ်တဲလၢဖုဖးဒိၣ်တၢ်န့ၣ် တုၤမ့ၢ်လၢ အမၢဒၣ်စီၤဃိၣ်လ့န့ၣ် လဲၤလူၤက့ၤတၢ်တီမုၣ်လၢပျုၤပူၤဘျီနီၤ. ပှၢ်စီၤဃိၣ်လ့လၢပျုၤပူၤန့ၣ်နီၤ မ့ၢ်ပှၤတဂၤလၢအိၣ်ဒီးစိကမီၤနၤဧၢ တကးဒံးဘၣ်န့ၣ်နီၤ လၢအတၤဟိ အတၤဃီၤဝါခံဒုန့ၣ်နာ်က့န့ၣ် လၢအကပၤန့ၣ် မ့ၢ်ဘၣ်တဲစီၤဃိၣ်လ့န့ၣ် အဝဲလဲၤလၢပျုၤပူၤန့ၣ် အဒိးဝဲဒၣ်တၤဃီၤဝါဖးတဒုန့ၣ်နီၤ. လဲၤဒိးဝဲဒၣ်တၤဃီၤဝါဖးတဒုန့ၣ် လၢကလဲၤလူၤဝဲဒၣ်တၢ်အဲၣ်တီမုၣ်လၢပျုၤပူၤန့ၣ် ဘျီန့ၣ် အတၤဃီၤဖးဒုန့ၣ် စံၣ်န့ၢ်အီၤလဲၤလိၣ်ဒီး လဲၤလူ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 ၤ အတၢ်အဲၣ်တီမုၣ်န့ၣ် လဲၤလၢကျဲတသီနီၤ. ထံၣ်ဝဲဒၣ်လၢတၢ်အဲၣ်တီမုၣ်န့ၣ် အဟဲလၢလီၢ်မံ အလီၢ်မံအလီၢ်အိၣ်တစဲးနီၤ. ဒ်သိး အမၤဝဲဒၣ်ဟီၣ်ခိၣ် မ့ၢ်ဘၣ်တဲန့ၣ်ဒီး အမၤကဲၤထီၣ်မ့ၣ်အူဖးဆါလီၢ်န့ၣ်နီၤ. တဲဝဲဒၣ်နကွၢ်လီၢ်အိၣ်နီၤ. ပှၢ်ဖဲန့ၣ်ဘျီဒီး စီၤဃိၣ်လ့န့ၣ် မံဖဲန့ၣ်တနၤနီၤ. ဒိးထီၣ်ကဒီးဝဲဒၣ်ဒီး တၤဃီၤဝါဖးတဒုန့ၣ်လီၤန့ၣ် စံၣ်ဒီးလီၤနီၤ. လဲၤလူၤဒီးတၢ်အဲၣ်တီမုၣ် လဲၤလူၤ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 လူၤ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 န့ၣ် ပှၢ်ဖဲန့ၣ်ဘျီန့ၣ်နီၤ လဲၤထံၣ်ဒီးလၢအတၢ်အဲၣ်တီမုၣ်မံအလီၢ်န့ၣ် ထံၣ်ဝဲဒၣ်လၢ ယၤလၢ်ဒီးဘီထီၣ်ဘီဒံးတစဲးတစဲးနီၤ. အါ ဒွးဒုးတမံလၢၤဘၣ်နီၤ ဆဲးလူၤလီၤနီၤ ဒီးတၤဃီၤတဒုန့ၣ်ဒုးတလီၤဘှံးဘၣ်နၤဧၢ. ဒိးထီၣ်တၤဃီၤဝါတဒုန့ၣ်လီၤန့ၣ် စံၣ်ဒီးလီၤနၤ တၤဃီၤဝါဒုန့ၣ် လူၤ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  ဒိးထီၣ်တၤဃီၤဝါဒုန့ၣ် အိၣ်ဘှံးပျဲအိၣ်ဘှံးဒုးအီဝဲထံဒုးအီဝဲနုာ်လီၤလူၤဆဲးတဲဒီးနီၤ. လူၤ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 မး တဲလဲၤတုၤတၢ်တဘျီန့ၣ် တဲဝဲ တၢ်တဲဝဲဒၣ်လၢ နီတဘးစ့န့ၣ် အလီၢ်န့ၣ်နီၤ မ့ၣ်အူကဲကယီကယီဒံး ဒီးတကးဒံးဘၣ်န့ၣ်နီၤ အလီၢ်မံန့ၣ်န့ၣ် ယၤလၢ်တလီၤဘဲဒံးဘၣ်နီၤ ဖဲန့ၣ်န့ၣ်. ပှၢ်ဖဲန့ၣ်ဘျီန့ၣ်ဒုး စီၤဃိၣ်လ့ဒုးဒီးတၤဃီၤဖးဒုန့ၣ် လူၤမးလူၤ လူၤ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  တဲဝဲဒၣ် လဲၤတုၤလၢသဝီတဖျၢၣ်နီၤ. လဲၤတုၤလၢသဝီတဖျၢၣ်န့ၣ် နီတဘးစ့ဒုးလဲၤနုာ်လီၤလၢသဝီပူၤလံ ဖဲန့ၣ်န့ၣ်. ပှၢ်စီၤဃိၣ်လ့ဒုးလၢသဝီကပၤန့ၣ် လဲၤတုၤဖဲန့ၣ်ဘျီန့ၣ်ဒီး မ့ၢ်ဘၣ်တဲပှၢ်သဝီတဖျၢၣ်န့ၣ်ဒုး အိၣ်ဒီးပှၤခီတြဲၤဖိနၤဧၢ. ပှၤခီတြဲၤဖိဘၣ်ညါန့ၣ်ဒုး တဂၤဒုးဒိၣ်တဂၤဒိၣ်လဲၣ်တဲဝဲဒၣ် မၢယုၢ်နၤ တဂၤတဂၤဒုး နမၤကလံကလံဒုး နဘျးလီၤနၤဧၢ ဝဲန့ၣ်ဒုး တဂၤမၢတဂၤမၢနီၤ ပှၤဒူၣ်န့ၣ်. ဖဲန့ၣ်ပှၤတဲစီၤဃိၣ်လ့နဲဒၣ်န့ၣ် နနုာ်လီၤဖဲန့ၣ် နတၢ်ခွဲးတၢ်ယာ်အိၣ်လၢကျဲလဲၣ်. ပှၢ်တဘျီန့ၣ် တၤဃီၤဒုးနာ်က့လၢကျီၢ်လၢကျါ တၤဃီၤဒုးနာ်က့ အဲၣ်ဒိးကရီလၢကအဲၣ်ဒိးလဲၤလူၤဝဲဒၣ်နီတဘးစ့ဒံးအချုးအံၤလီၤနၤဧၢ. တၤဃီၤဒုးန့ၣ် ဘျၢၣ်ဝဲဒၣ်ပှၤခီတြဲၤဖိန့ၣ် လၢတၤဃီၤဖးဒုးန့ၣ် ဘျၢၣ်ဝဲဒၣ်ပှၤခီတြဲၤဖိဖဲန့ၣ်ရၤဒီး ပှၤခီတြဲၤဖိတၢ်န့ၣ်ဒုး မ့ၢ်ဘၣ်တဲပှံၤလီၤလၢ်ကဖုလီၤလၢ်အံၤလီၤနၤဧၢ လၢကျီၢ်လၢကျါန့ၣ်. ဖဲန့ၣ်ဘျီန့ၣ် တၢ်တဲဝဲဒၣ်လၢစီၤဃိၣ်လ့န့ၣ်ဒီး တၤဃီၤဖးဒုးန့ၣ် လဲၤစံၣ်လူၤယၤတၢ်အဲၣ်တီမုၣ်လၢနီတဘးစ့န့ၣ်လီၤ. ဖဲ ဖဲနီၢ်တဘးစ့န့ၣ် ပှၤဝဲဒၣ်န့ၣ် ဘၣ်လဲၤထီၣ်လၢဒၢးတဖျၢၣ်ပူၤနၤဧၢ ဖဲန့ၣ် နီၢ်တဘးစ့န့ၣ် လဲၤတုၤဘျီန့ၣ် အဝဲပှၤလဲၤကွဲထီၣ်လၢဟံၣ်တဖျၢၣ်ပူၤဖဲန့ၣ်ဘျီန့ၣ် ပှၤ မ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤဒီး တုၤမ့ၢ်လၢတၢ်ဃီၤဖးဝါဒ်န့ၣ် ဘျၢၣ်သံဝဲဒၣ်ပှၤခီၣ်တြဲၤဖိတဂၤဝံၤဘျီန့ၣ်နီၤ တၢ်လီၢ်တၢ်ကျဲဖဲန့ၣ်ဒုး တမ့ၢ်တၢ်ယိယိဘၣ်နၤဧၢ, ပှၤအိၣ်ဒီးဃဲအိၣ်ဒီးနး အိၣ်ဒီးဃဲအိၣ်ဒီးဘီ အိၣ်န့ၣ်ထဲလၢပှၤ ဒ်သိးပှၤအၢပှၤသီလဲၤလဲၤလီၤနၤဧၢ, တကးဒံးဘၣ်နာ်က့နီၤ, ပှၤနီၢ်ဖးဒိၣ်ဖးထီလဲၤလဲၤနၤ, ပှၤတဘျီန့ၣ် စီၤဃိၣ်လ့န့ၣ် လဲၤတုၤဖဲန့ၣ်တဘျီဃီန့ၣ်နီၤ အဝဲန့ၣ် တၢ်ဃီၤဖးန့ၣ် စၢၤလီၤလၢ ဟီၣ်ခိၣ်လိၤဆိကနၤ, လၢစၢၤလီၤလၢဟီၣ်ခိၣ်လိၤဆိကနၤလီၤ တၢ်ဃီၤဒ်န့ၣ်ဒၣ်ဘျၢၣ်လံနၤဧၢ, တဘျီန့ၣ် တၢ်ဃီၤဖးန့ၣ် ဘျၢၣ်ဝဲဒၣ် ပှၤတဒူၣ်န့ၣ်, ပှၤလၢတၢ်ဃီၤဖးန့ၣ် ဘျၢၣ်ထံဃီန့ၣ် တၢ်ဃီၤမိၢ်တဒုန့ၣ် ဘျၢၣ်ဟံလီၤနီၤ, ဖဲစီၤဃိၣ်လ့န့ၣ်တဘျီန့ၣ်ဒုး လၢတၢ်သ့တၢ်ဘၣ်န့ၣ်ဒုး ဒ်သိးတၢ်သ့တၢ်ဘၣ်ဒီးအိၣ်ဒီးလၢနီၢ်ခိလၢခိယၤလဲၣ်န့ၣ်နီၤ, ပှၤဝဲစံၣ်ချ့နၤဧၢ, စံၣ်ဒီးအူခွဲစံၣ်ဒီးခီစံၣ်ချ့တဘၢဘၢန့ၣ်ဘျီန့ၣ်, ပှၤချုးန့ၢ်ပှၤဒီတဘ့ၣ် ဖီၣ်ပှၤချုးပှၤဒီတဘ့ၣ်ဃဲနီၤ တုၤလၢဖီၣ်ပှၤချုးပှၤဒီတဘ့ၣ်လီၤန့ၣ် ကျီဝဲဒၣ်ဒီး အဝဲဒၣ်ပျုၤကစၢ်စၢၤကစၢ်ဒူၣ်န့ၣ်နၤဧၢ, ကျီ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  တၢ်ဃီၤဝါ အမိၢ်တဒုန့ၣ်ဘျၢၣ် အဖါတဒုန့ၣ်က့ဘျၢၣ်နၤ, ပှၤဖဲန့ၣ်ဘျီန့ၣ် စီၤဃိၣ်လ့န့ၣ် ကျီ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 နီၤ တဲဝဲဒၣ်လၢ ပျုၤကစၢ်စၢၤကစၢ်ဒူၣ်န့ၣ်နာ်က့န့ၣ် ပှၤမ့ၢ်ဘၣ်တဲဖဲန့ၣ်တကျါနာ်က့ဒုး ပျံၤတၢ်ဖုးတၢ်ယံၤနၤဧၢ တဘျီန့ၣ်ဒုး သံဒီးဘၣ်ဒိအါအံၤနၤ ပှ့ၤလီၤလဲၢ်မတၤလီၤလဲၢ်အါအံၤနၤဧၢ, ဖဲန့ၣ်ဝံၤဘျီန့ၣ်နီၤ တၢ်တဲဝဲဒၣ်န့ၣ် လၢအကျါန့ၣ် ပှၤပျုၤသဝီသးပှၢ်ဒီး အကစၢ်တဂၤန့ၣ်ဒုး ဟဲလီၤလံနၤဧၢ ဒၢဒၢ မၤယုၢ်နၤန့ၣ် ဟဲလီၤန့ၣ် တဲဝဲဒၣ်ဒ်လဲၣ်န့ၣ် ဘှ့ဘှ့တဲဝဲဒၣ် ထံဖိကီၢ်ဖိ ဒူဖိသဝီဖိသ့ၣ်တဲဝဲဒၣ် တဘၣ်မၤလၢၤတဂ့ၤတဲဝဲဒၣ် တဘၣ်မၤလၢၤတဂ့ၤ ဘၣ်မနုၤဃိလဲၣ်န့ၣ် ပှၤလၢအကဟဲလူၤက့ၤပှၤကညီယါန့ၣ်န့ၣ် တအိၣ်ကြီကြီဘၣ်အဃိန့ၣ်န့ၣ်နီၤ ဝဲဒုးမ့ၢ်တၢ်ဆိကတၢၢ်လၢပဒူဖိသဝီဖိအဂီၢ်အဃိန့ၣ် ပကဘၣ်တဲတၢ်ဒီးအီၤယံၤသုတဲဝဲဒၣ်, သုတတဲတၢ်ဒီးပှၤကူပှၤကညီဘၣ် ပှၤဟဲနုာ်ဒၣ်ဒ်နီၤ, သုကမၤပှၤညီယါန့ၣ်တဘျီဃီဒုးတသ့ဘၣ်နၤ, အိၣ်ပတုာ်ပတုာ်ကိးဒ်နီၤဒီး ပတုာ်ကွံာ်တဲဝဲဒၣ် ဖဲန့ၣ်ဘျီန့ၣ်နီၤ ပျုၤကစၢ်စၢၤကစၢ်လၢ ဒူသဝီအခိၣ်ဖးဒိၣ်စၢၤကစၢ်တၢ်န့ၣ်ဒုး တၢ်သံဒိၣ်ကစၢ်တၢ်န့ၣ်နီၤ, ဟဲလီၤလံဒၣ်ဧၢ, ဟဲဝဲဒၣ်ဆူတဲဝဲဒၣ်စီၤဃိၣ်လ့အိၣ်န့ၣ်, တဲဝဲဒၣ်နလိၣ်ဘၣ်မတၤလဲၣ်တဲဝဲဒၣ် တဲဝဲဒၣ်ယဟဲလူၤက့ၤဝဲဒၣ် ယတၢ်အဲၣ်တီမုၣ်နီၢ်တဘးစ့လီၤ. ဘၣ်မနုၤဃိလဲၣ်န့ၣ် နီၢ်တဘးစ့န့ၣ် အဝဲန့ၣ် တမ့ၢ်လၢအဝဲန့ၣ်မၤအၢမၤသီတၢ်နီတမံၤဘၣ်နီၤ, မ့ၢ်ပှၤဂ့ၤပှၤဝါလီၤ. တကးဒံးဘၣ်န့ၣ်နီၤ ခီဖျိလၢပှၤမၤအၢမၤသီပှၤ, ခီဖျိလၢပှၤဒိၣ်စိဒိၣ်ကမီၤလၢပှၤအူတၢ်လိၣ်တၢ်ပှၤအိၣ်တဂၤန့ၣ် အမံၤလၢစီၤတိတဲပၢ်န့ၣ်, အဝဲန့ၣ် အူသံယၤတဘျီလံ ဘၣ်ဆၣ်သနာ်က့တသံဘၣ်ဒီး တဘျီန့ၣ် အဝဲန့ၣ် အူသံဒီးဝဲဒၣ်ဒီးနီၢ်တဘးစ့န့ၣ်လီၤ. အဃိန့ၣ်ဒုး လၢတၢ်ဂ့ၢ်တၢ်ကျိၤယၤဖီခိၣ်န့ၣ်နီၤ, ယဖုဖးဒိၣ်ဖုယ့ၢ်သ့န့ၣ် မၢဝဲဒၣ်လၢယဟဲလူၤက့ၤဝဲဒၣ်နီၢ်တဘးစ့န့ၣ်လီၤ. ပှၤဖဲန့ၣ်ဒုး မ့ၢ်ဘၣ်တဲလၢပျုၤကစၢ်စၢၤကစၢ်သဝီသးပှၢ်ဖးဒိၣ်တဂၤန့ၣ်ဒုး တဲဝဲဒၣ်ဒ်အံၤနၤဧၢ, ကဲ မ့ၢ်ကန့ၣ်န့ၣ် တဲဝဲဒၣ် နတဲနတၢ်တီမုၣ်တဂၤန့ၣ် နကွၢ်နီၣ်ဘၣ် အလဲၤနုာ်လၢဟံၣ်ဖျဲၣ်တဖျၢၣ်လဲၣ်, ဒူဖိသဝီဖိသ့ၣ် လဲၤကိးလီၤက့ၤတဲဝဲဒၣ်. ဖဲန့ၣ်ဘျီန့ၣ် ပှၤပှၤဒူဖိသဝီဖိသ့ၣ်တဖၣ်န့ၣ် တုၤမ့ၢ်လၢအဝဲအသဝီသးပှၢ်ပျုၤစၢၤကစၢ်န့ၣ် တဲဒၣ်န့ၣ်ဘျီန့ၣ် ပှၤလဲၤမူလီၤက့ၤ ပှၤမၢနီၢ်တဘးစ့ဟဲက့ၤလီၤနၤဧၢ. ပှၤမၢနီၢ်တဘးစ့ဟဲက့ၤလီၤလၢစီၤဃိၣ်လ့အိၣ်ဖဲန့ၣ်ဘျီန့ၣ် တၢ်ဃီမိၢ်န့ၣ် လဲၤစံၣ်ဃီညါတိတိလၢနီၢ်တဘးစ့အိၣ်န့ၣ် မၢနီၢ်တဘးစ့ဒိးထီၣ်ဝဲဒၣ်အတၢ်ဃီမိၢ်ဝါဒ်န့ၣ် ကၠိကနၤ. ဖဲန့ၣ်ဘျီန့ၣ် ဟဲက့ၤဃီၤဝဲဒၣ်လၢစီၤဃိၣ်လ့အိၣ်နီၤ. မ့ၢ်စီၤဃိၣ်လ့န့ၣ် တခွ့ထီၣ်ဝဲဒၣ်လၢတၢ်ဃီဖးတံၢ်အနၢၤဖးကြၢ်တဒုန့ၣ် အဖီခိၣ်န့ၣ် ကၠိကနၤ. ဖဲန့ၣ်ဘျီန့ၣ် ပျုၤကစၢ်စၢၤကစၢ်န့ၣ် တဲအီၤဒ်အံၤနၤ, တၢ်လံၤဖိဧၢ, သုဝဲဒီးသုဒီတၢ်အဲၣ်တီခံဂၤန့ၣ်ဒုး သုမုၢ်နံၤမုၢ်သီန့ၣ်နီၤ, တဘၣ်တဝၢ်ဒံးဘၣ်. ဘၣ်ဆၣ်သနာ်က့န့ၣ် ခီဖျိလၢပှၤမၤဘၣ်န့ၢ်သုယါန့ၣ်အဃိန့ၣ်နီၤ, မ့ၢ်ဘၣ်တဲန့ၣ်တဂ့ၤဘၣ် တၢ်ကါအံၤန့ၣ်. အဃိန့ၣ်န့ၣ် ဖုနာ်က့သ့ၣ်ဒုး ဖုခိးကွၢ်လၢ်လၢပှၤကညီလၢ ဖုခိးကွၢ်လၢ်ပှၤကညီအခိၣ်န့ၣ် ဖုခိးကွၢ်လၢ်လၢလၢ အမုၢ်နံၤမုၢ်သီမ့ၢ်ဘၣ်မးကဘၣ်ဟဲက့ၤလီၤ. လၢတၢ်ဂ့ၢ်ယါန့ၣ် နာ်က့န့ၣ် ဖုတအဲၣ်ဒိးတူၢ်လိာ် ဒ်သိးလၢပှၤမၤသံမၤဆူၣ်မၤကၠီၤတၢ်န့ၣ်ဒုး ဖုတအဲၣ်ဒိးတူၢ်လိာ်ဘၣ်နာ်က့ဒီး ဖုမၤတဘၣ်န့ၣ် အကတီၢ်မ့ၢ်ဘၣ်ပှၤလၢမ့ၢ်ဘၣ်ဟဲက့ၤန့ၣ် ဖုဘၣ်တူၢ်လိာ်လီၤတဲဝဲဒၣ်. အဃိန့ၣ်ဒီးမၤတဘၣ်ယံၤဘၣ်. နာ်က့န့ၣ် တဲဝဲတဲနၤဒ်အံၤနီၤ လံၤခွါ ခီဖျိလၢနတဲလီၤနဂ့ၢ်နကျိၤဒီး နတၢ်အဲၣ်တီမုၣ်အဂ့ၢ်အကျိၤကန့ၣ်အဃိန့ၣ်န့ၣ် ပှၤဖုသးကညီၤသုယ့ၣ်, နာ်က့န့ၣ် နမ့ၢ်က့ၤန့ၣ် ဆှၢန့ၢ်က့ၤဝဲဒၣ်ယၤလၢ နကိးအမံၤယါလဲၣ်ဖဲမုၢ်ကီၢ်န့ၣ် တဲဝဲဒၣ်. စီၤဃိၣ်လ့တဲ စီၤတိတဲပၢ် ဖဲန့ၣ်ဘျီဒုး တဲဝဲဒၣ် စီၤတိတဲပၢ်တၢ်န့ၣ်န့ၣ် နမ့ၢ်က့ၤန့ၣ် ဆှၢကဒါန့ၢ်က့ၤယၤ, ဆှၢကဒါန့ၢ်ယၤဘျီန့ၣ် ယကသိၣ်န့ၢ်နၤတထံၣ်. ဖဲန့ၣ်ဘျီဒီး မ့ၢ်ဘၣ်တဲန့ၣ် စီၤဃိၣ်လ့ဒီးနီၢ်တဘးစ့န့ၣ်လီၤ. ပှၤနီတဘးစ့ဒုးစံးဘျုးစံးဖှိၣ်ဝဲဒၣ် စှၤကစၢ်တၢ်န့ၣ်နၤဧၢ, ပျုၤကစၢ်စှၤကစၢ်တၢ်န့ၣ်နၤဧၢ, လၢကျီလၢကျါန့ၣ် ပှၤဒုးဟဲက့ၤဒံးအဃိန့ၣ် စီၤဃိၣ်လ့ဒီးနီတဘးစ့ခံဂၤဘျီဒီး မ့ၢ်ဘၣ်တဲဖဲန့ၣ် ဒိးထီၣ်ဝဲဒၣ် တၤဃီၤဖါတဂၤဒီး တၤဃီၤမိၢ်ဝါတဂၤဒီး တၤဃီၤဖါဝါတဂၤန့ၣ် အဝဲသ့ၣ်န့ၣ် ကဟဲက့ၤန့ၣ်နီၤ. လၢကဟဲက့ၤထီၣ်လၢတြဲၤဖီခိၣ်ဖဲန့ၣ်န့ၣ် ပှၤသဝီဖိပှၤခိးတြဲၤဖိတဂၤဃီလၢ တၤဃီၤဖါဘျၢၣ်သံအီၤတဂၤန့ၣ် မူထီၣ်ကဒါနၤဧၢ တဲဝဲဒၣ်ပှၤန့ၣ်, မူထီၣ်ကဒါတဲဝဲဒၣ် အကွၢ်ဝဲဒၣ်စီၤဃိၣ်လ့မဲ သုဝဲသုမ့ၢ်ဟဲက့ၤန့ၣ် ဟဲက့ၤလၢအကတီၢ်မ့ၢ်ဘၣ်နီတဘျီညါ, သုညါဘီၣ်ညါကၢ်န့ၣ် သုကဘၣ်အိၣ်အါထီၣ်သုသးဒံး တဲဝဲဒၣ်. ဝံၤမးန့ၣ် အကတီၢ်မ့ၢ်ဘၣ်မးဟဲက့ၤ သုမ့ၢ်သးပှၢ်မးဟဲက့ၤ, လၢသုညါဘီၣ်န့ၣ် ဟဲက့ၤယါဟဲလၢတဂ့ၤ. ပှၤစီၤဃိၣ်လ့ဒီး တၢ်တီမုၣ်ဒီးဒိးထီၣ်တၤဃီၤမိၢ်ဝါတဂၤ တၤဃီၤဖါဝါတဂၤနီၤ, ဟဲက့ၤနီတဘျီန့ၣ်, ဟဲက့ၤ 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 မ့ၢ်ဘၣ်တဲလၢအဖုၣ်န့ၣ် ဟဲက့ၤဘျီန့ၣ် ဖဲန့ၣ်နီၤ လၢဖုယ့သ့းန့ၣ် အဝဲန့ၣ် လီၤဂာ်ဒ်သိးလၢအဝဲစုကိၢ်ထီၣ်နီၤ, စုဒ်သိးစုကိၢ်ထီၣ်ဖဲန့ၣ် ဆၢကတီၢ်န့ၣ် နကွၢ်နီၤ နီတဘးစ့ကသါထီၣ်ကညါ ခြီနၤ. ဖဲန့ၣ်တကၠိဖိဒီး စီၤဃိၣ်လ့န့ၣ်ကသါထီၣ်ညါ ခြီနၤ. ဝ့ၢ်နီတဘးစ့မိၢ်ဒုး ပှၤတဘျီညါဒုးသးခုညါန့ၣ်နီၤ, ဒဲစုပှီၢ်ခီၣ်န့ၣ် ဟဲစံးဘျုးစံးဖှိၣ်ဒၣ်ဖုယ့သ့း ဖုသီခါဖးဒိၣ်ဖုယ့သ့းတၢ်နၤဧၢ. ဘျီဒီးဖုမီၤကျီၤန့ၣ်ဒုး သးခုဒီးနံၤထီၣ်ဝဲတစဲးနီၤ. ဖဲလီၤဒီး နီတဘးစ့န့ၣ် ဒ်သိးကဒီးလၢအဝဲဒၣ်ဖုယ့သ့းန့ၣ် ဒုးအီကဒီးဝဲဒၣ်ဒီးထံတခွးဒီးလံနီၤ. ဖုဖးဒိၣ်န့ၣ် အူလီၤတၢ်အူတၢ်ပီထံတခွးနီၤ. အူလီၤဝဲဒၣ်တၢ်အူတၢ်ပီထံတခွးဘျီန့ၣ် ဟ့ၣ်လီၤအီဝဲဒၣ်လၢနီတဘးစ့န့ၣ် ဟ့ၣ်လီၤအီဝဲဒၣ်နီတဘးစ့လီၤ. နီတဘးစ့န့ၣ် ဒ်သိးဝဲဒၣ်လၢစီၤဃိၣ်လ့န့ၣ် အဃုဖၢလီၤဝဲယါန့ၣ်အသိးန့ၣ် မ့ၢ်ဃီၤမုၣ်ဃီၤသၣ်တၢ်တဂ့ၤတၢ်တဝါန့ၣ် လီၤဝဲညါန့ၣ် နကွၢ်ဘၣ်ဖးညါန့ၣ် လီၤဝဲညါဒီဒူၣ်ဒီထၢနီၤ. ဖဲန့ၣ်ဘျီန့ၣ်ယါနီၤ မ့ၢ်ဘၣ်တဲန့ၣ် နီတဘးစ့န့ၣ် နီၣ်ထီၣ်က့ၤအသးထံၣ်ဃီန့ၣ် ပှၤ အဝဲဒုး သ့ၣ်ညါဝဲဒၣ်လၢတၢ်အဲၣ်တီခွါစီၤဃိၣ်လ့လဲၤလူၤက့ၤအခီဖျိလၢဖုဖးဒိၣ်ဖုယ့သ့းတၢ်န့ၣ် တၢ်မၤအဃိန့ၣ်နီၤ. နီတဘးစ့န့ၣ် စံးဘျုးစံးဖှိၣ်ဒၣ်ဖုယ့သ့းဖုသီခါဖးဒိၣ်တၢ်န့ၣ်ယါနၤဧၢ, ဖုဖးဒိၣ်တၢ်နၤဧၢ. ဖဲန့ၣ်လီၤန့ၣ် မ့ၢ်ဘၣ်တဲနီၤ ဖုဖးဒိၣ်တၢ်န့ၣ် မ့ၢ်ကဲဒ်သိးလၢ ပှၤကညီတဂၤလၢအိၣ်ဒီးတၢ်သူတၢ်ပိၤလီၤနီၤ. ဖဲန့ၣ်ဘျီန့ၣ် မ့ၢ်ဘၣ်တဲန့ၣ်နီၤ အဝဲသ့ၣ်တဖၣ်န့ၣ် မူထီၣ်က့ၤယါဘျီဒီး ဟဲက့ၤဝဲဒၣ်လၢအတၢ်လီၢ်တၢ်ကျဲအအိၣ်တၢ်လီၢ်န့ၣ် ပှၤမ့မ့ၢ်လၢသဝီပူၤဖဲန့ၣ်ဒုး ဖါက့ၢ်ဃ့ဒီး ကၠီတကိးခံဂၤန့ၣ်ဒုး ဒွးလံ မ့မ့ၢ်ဘၣ်ဃးနီတဘးစ့တဂၤဒုး အကၠိၣ်န့ၣ်ဒုး စီၤဃိၣ်လ့အပၢ်လၢဖုမီၤကျီၤတဂၤ တဲလၢပှၤလဲၤမၤဘိးအကၠိၣ်ဝဲခါန့ၣ်ဒုး အဲၣ်ဒိးလဲၤကွၢ်ကၠိၣ်မးမၤသးထံၣ်ယဲနၤ. ဖဲန့ၣ်ဒီး ဖါက့ၢ်ဃ့ဒီး ကၠီတကိးခံဂၤန့ၣ် ခံဂၤလီၤနၤဧၢ, ဝဲန့ၣ်ဒုးပျံၤတၢ်ဖုးတၢ်ယံၤလီၤနၤ လၢကျီလၢကျါန့ၣ် လဲၤကွၢ်ကၠိၣ်တၢ်နီၤ. လဲၤကွၢ်ကၠိၣ်လီၤကနၣ်လၢပှၤကလုၢ်သီၣ်နၤ, ပှၤကလုၢ်သီၣ်ခံဂၤသၢဂၤလွံၢ်ဂၤ ပှၤကလုၢ်သီၣ်ဒီး ပိာ်မုၣ်ကလုၢ်သီၣ်ခံဂၤနၤ. အလါဖါက့ၢ်ဃ့ဒုးဒွးတၢ်ခါဒီး မ့ၢ်မတၤလံ, မ့ၢ်မတၤလီၤဆီညီတခါလံနၤ. ဖဲန့ၣ်ဘျီန့ၣ် တၢ်တဲလၢဖုမီၤကျီၤန့ၣ် အိၣ်လၢဒၢးအိၣ်န့ၣ်ဒီး အကျိတကျီၢ်ကွၢ်လီၤဒၣ်လၢဒၢးခီၣ်ထံးန့ၣ် ကွၢ်လီၤဝဲဒၣ်ဖါက့ၢ်ဃ့ဟဲဘူၣ်ဘူၣ်တဘူၣ်ဘူၣ်ဒီး ကၠီတကိးခံဂၤန့ၣ် ဟဲဘူၣ်ဘူၣ်တဘူၣ်ဘူၣ်ခံဂၤန့ၣ် ဖုမီၤကျီၤခးဖုလီၤဒီးကျိဝဲန့ၣ်ထံၣ်တ ပှၤဖါက့ၢ်ဃ့စံၣ်တဒဲးယၤဖဲန့ၣ်, ဖါက့ၢ်ဃ့တဲဒၣ် ကၠီတကိးဒီးမတၤခးပသ့ၣ်တဂၤလီၤ, ဖုမီၤကျီၤဧါ, ဖုမီၤကျီၤတဲဝဲဒၣ်လၢတဘၣ်ဟဲမၤဘိးတဂ့ၤဒီး, ကၠီတကိးတဲ မ့မ့ၢ်ဖုမီၤကျီၤခးတၢ်ဝဲတဘၣ်နီတမံၤဘၣ် ယကလဲၤဟံၣ်ဧါ, ပှၤကလုၢ်သီၣ်ဒီဒူၣ်ညါခါဒီး ပှၤတဲနံၤတဲအ့တၢ်သီဒီး ပတပျံၤတၢ်ဘၣ်အံၤနၤ တဲဝဲဒၣ်. ဖုမီၤကျီၤန့ၣ် ကွၢ်လီၤဒၣ်ကၠီတကိး မ့ၢ်တဲသုမ့ၢ်ဟဲန့ၣ်ဟဲ, ဟဲဘူၣ်ဘူၣ်တဘူၣ်ဘူၣ်မ့ၢ် သုသးဟဲဃုအီၣ်သုမဲာ်သၣ်ချံဝဲ, ဖဲန့ၣ် ပှၤဖဲလီၤ ဖါက့ၢ်ဃ့ဒုးချ့ရၣ်ဒီး ဝ့ၢ်ကွၢ်ထီၣ်ဒီးခံတဲာ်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  ဟဲစံၣ်ထီၣ်ညါတူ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 လၢဒၢးပူၤန့ၣ်, ဝ့ၢ်ထံၣ်ဝဲတဘျီဃီန့ၣ်နီၤ, နီၢ်တဘးစ့န့ၣ် ဝ့ၢ်မူထီၣ်က့ၤလံမုၢ်ပှၤတဂၤ, တကးတဘၣ်နာ်က့ နီၢ်တဘးစ့အမိၢ်န့ၣ်, ဝ့ၢ် နီၢ်တဘးစ့မိၢ်တဂၤန့ၣ် ဒိၣ်ဘၣ်မုၢ်ဂ့ၤလီၤမုၢ် ဖါက့ၢ်ဃ့ကွၢ်ဒံးဂီၤ, ဒီး စီၤဃိၣ်လ့နာ်က့ဒီး တဘျီညါ ပှၤဒူၣ်မူထီၣ်က့ၤကိးဂၤဒဲးလံမုၢ်. ဖဲနီၤဖါက့ၢ်ဃ့န့ၣ်ဒုး ကရီကဒါနီၤ က့ၤစံၣ်လၢသဝီပူၤန့ၣ် က့ၤတဲဘၣ်ဝဲဒၣ်သဝီသးပှၢ်န့ၣ် တဲဝဲဒၣ် နီၢ်တဘးစ့န့ၣ်ဂဲၤထီၣ်က့ၤလံ တဲဝဲဒၣ်. အဃိန့ၣ်ဒုး ပဝဲဒူဖိသဝီဖိသ့ၣ်တဖၣ်န့ၣ်ဒုး ပမ့ၢ်အဲၣ်ဒိးလဲၤကွၢ်ဒီးန့ၣ် ပလဲၤကွၢ်သ့လီၤ တဲဝဲဒၣ်. ပှၤစးထီၣ်ဖဲန့ၣ် ဒူဖိသဝီဖိဝဲဒၣ်ဖဲလ့ခံသဝီသ့ၣ်တဖၣ်န့ၣ် ကိးဒံနီၢ်ဂၤဒဲးနီၤ လဲၤစံၣ်ညါဝဲဒၣ်လၢတဲဝဲဒၣ် စီၤဃိၣ်လ့အဟံၣ်န့ၣ်, ပှၤလဲၤထီၣ်ညါဒီဖှဲးဝဲတဲ မ့ၢ်မူထီၣ်က့ၤဒုး ပှၤသးခုဝဲသ့နၤ ပှၤသးခုယဝဲဒၣ် စီၤဃိၣ်လ့ဒီးနီၢ်တဘးစ့န့ၣ်, ပှၤဖဲန့ၣ်ဘျီဒီး မ့ၢ်ဘၣ်တဲလၢအဖုၣ်န့ၣ်နီၤ, စီၤဃိၣ်လ့ဒီးနီၢ်တဘးစ့ခံဂၤန့ၣ်ဒုး တုၤမ့ၢ်လၢအမူထီၣ်က့ၤခံဂၤန့ၣ်ဘျီဒီး မ့ၢ်ဘၣ်တဲပှၤဒူဖိသဝီဖိ ကၠီတကိးနာ်က့နီၤ, အဝဲန့ၣ်ဒုးတဲဝဲဒၣ်ဒ်အံၤနၤ, မ့ၢ်ကၢ်ဒုး စီၤဃိၣ်လ့တဲဝဲဒၣ် ခွါတဲဝဲဒၣ် နမ့ၢ်ဖျီသးဒုး ယကထီၣ်ဆှၢနၤနီၤ, မ့မ့ၢ်လၢဖါက့ၢ်ဃ့ဒုး မ့ၢ်ကထီၣ်ဆှၢနၤဒီးထီၣ်ဆှၢနၤဘၣ်, မ့မ့ၢ်လၢယၤဒုး ယကထီၣ်ဆှၢနၤထံၣ်. စီၤဃိၣ်လ့တဲဒုး ကလိကဖျီသးဒုးဒုး ဘၣ်ဃုအီၤကျိၣ်စ့တဘးခံဘးယဲၢ် တဲဝဲဒၣ်. ကၠီတကိးအပၢ်တဲဝဲဒၣ်, လိၣ်ဃုဝဲလဲၣ်နၤ ဒူဖိသဝီဖိတဘၢဘၢညါဒုး, ဘၣ်မၤစၢၤနၤက့ၤဝဲသ့နၤ တဲဝဲ. ဖဲန့ၣ်ဘျီဒုး ကၠီတကိးန့ၣ် အဝဲတဲန့ၣ် ပမၤစၢၤသ့ဝဲသ့ ပဒူဖိသဝီဖိကျါ အိၣ်တဘျုးဂၤညါဒီး အဃိန့ၣ်ဒုး ပကဘၣ်မၤစၢၤဝဲဒၣ် အဝဲစီၤဃိၣ်လ့ ပဒီပုၢ်ဝဲၢ်ခွါစီၤဃိၣ်အံၤသ့ တဲဝဲ. ဖဲန့ၣ်ဘျီဒီး အဝဲသ့ၣ်တဖၣ်န့ၣ် ထုးထီၣ်ခီစ့ဂၤဆံဂၤဘး တနီၤနီၤဒုး တဲဝဲ ယဲယကထုးထီၣ်လၢမဲာ်တဲးလဲးတဒုဝဲ, တနီၤနီၤန့ၣ် ထုးလိၣ်ဝဲလဲၣ် ယထီၣ်အိၣ်တဒုခံဒုညါလိၣ်ဝဲလဲၣ်နၤ. သဝီသးပှၢ်တဲဝဲ ယဲနာ်က့ ထီၣ်ဖးနွံဃံးအိၣ်တဒုညါ နာ်က့ဒုးလိၣ်ကိၢ်ဝဲလဲၣ်နၤ, ပြးလဲၣ်. ပှၢ်ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢ စီၤဃိၣ်လ့ဒီးနီၢ်တဘးစ့န့ၣ် အဝဲသ့ၣ်တဖၣ်န့ၣ် ကတ့သးဖျီသးဘျီန့ၣ်နီၤ. ပှၢ်ဖဲလ့ခံသဝီလၢကၠီတကိးပၢ်န့ၣ် အဝဲန့ၣ်ဖံးဝဲဒၣ်ပှၤသဝီလံနၤဧၢ, သူခံသဝီတဲဝဲ, လၢၢ်သူဒၢသဝီ, ကပၢၤဒၢသဝီ, တၢ်သ့ၣ်တဖၣ်န့ၣ် သဝီသ့ၣ်တဖၣ်န့ၣ်နၤ ပှၤတဲလၢ ပှၤကတ့ပှၤဖျီပှၤကညီတဂၤလၢအမံၤတအိၣ်ဘၣ်န့ၣ်, ပှၤကတ့ပှၤဖျီပှၤကညီဝဲဒၣ်ဖဲ လ့ခံသဝီအဃိန့ၣ် ပဖံးဘၣ်ဒူသဝီသ့ၣ်တဖၣ်ကိး, ဒူသဝီသ့ၣ်တဖၣ်န့ၣ်လၢကဟဲနၤ. တဲဝဲဒၣ်ဖဲန့ၣ်ဘျီန့ၣ်နီၤ, ပှၤအိၣ်လၢဖီမံၤဒၢသဝီလၢ တဲဝဲစီၤတိတဲပၢ်သဝီသ့ၣ်တဖၣ်န့ၣ် နၢ်ဟူယဲနၤဧၢ, ပှၤတဲလၢ ပှၤကဖျီသးလၢလ့ခံသဝီတဂၤန့ၣ် ပှၤတအိၣ်ဒီးအမံၤဘၣ်နၤဧၢ. မ့ၢ်ဘၣ်တဲစီၤတိတဲပၢ်လၢအဝဲသ့ၣ်တဖုန့ၣ်ဒုး မ့ၢ်ဘၣ်တဲန့ၣ်နီၤ, နၢ်ဟူယဲနၤဧၢ ပှၤကတ့ပှၤကဖျီသးတဂၤန့ၣ် လၢလ့ခံသဝီန့ၣ် အဝဲသ့ၣ်ဒုးတပာ်သူၣ်ပာ်သးဘၣ်နီၤ. ဒီးမ့ၢ်ဘၣ်တဲန့ၣ် တၢ်ဆၢကတီၢ်ဘၣ်လံန့ၣ်နီၤ, လၢၢ်သူဒၢသဝီန့ၣ် ဟဲပၢၢ်ထီၣ်လံနီၤ, သူခံသဝီတဲဝဲဒၣ် ကပၢၤဒၢသဝီ တၢ်ရဲၣ်နာ်က့ဟဲဒံးနၤ သဝီခံဖျၢၣ်သၢဖျၢၣ်န့ၣ် ဟဲလီၤန့ၣ်ဒီး ပှၤထံၣ်လီၤလၢစီၤဃိၣ်လ့နၤဧၢ တဘျီန့ၣ်, ပှၤထံၣ်လီၤစီၤဃိၣ်လ့ထံၣ်ဃီန့ၣ် ပှၤသူၣ်ခုသးခုနီၤ, ဒူဖိသဝီဖိသ့ၣ်တဖၣ်န့ၣ် သူၣ်ခုသးခုပှီၢ်ပှီၢ်နီၤ. တကးဒံးဘၣ်န့ၣ်နီၤ ပှၤကွၢ်ဃီၤလၢတၢ်ကပၤန့ၣ် ပှၤထံၣ်ဒီးလၢနီၢ်တဘးစ့နီၤ. တုၤမ့ၢ်လၢပှၤထံၣ်နီၢ်တဘးစ့ဘျီန့ၣ် ယၤအံၤအံၤတဘျီန့ၣ် ပှၤဖိသၣ်ခွါသ့ၣ်တဖၣ်န့ၣ် အသူၣ်ခုသးခုစၢၤဝဲနီၤ, ပှၤမုၣ်ကနီၤဖိသၣ်ခွါ ပှၤသူၣ်က့သးပှၢ်တနီၤနီၤနာ်က့ သူၣ်ခုသးခုနီၤ. ပှၤတဲအၢ ပှၤခံဂၤဒုးဒၣ်လဲၤဝဲသ့နီၤ ကွၢ်ကွၢ်န့ၣ် တဲဝဲဒၣ် ဒိၣ်တၢ်တဂၤဂ့ၤတဂၤဂ့ၤဒီး ဖဲန့ၣ်ဘျီန့ၣ် ပှၤတမှံၤပှၤတပျီၤ ပှၤဖီဝါသ့ၣ်တဖၣ်နီၤ, တၢ်လၢပှၤဟဲဖျီတၢ်န့ၣ် ပှၤကိးလၢဖီဝါနီၤ, ဖီဝါသ့ၣ်တဖၣ်န့ၣ် ဟဲဖျီတၢ် ဟဲအီၣ်တၢ်ဟဲအီတၢ်နီၤ. ဟဲအီၣ်ဟဲအီတၢ်ဝံၤဘျီဒီး အဝဲသ့ၣ်တဖၣ်က့ၤလၢအဒူအသဝီနီၤ, ဖဲန့ၣ်စီၤဃိၣ်လ့ဒီးနီၢ်တဘးစ့န့ၣ် တ့သးဖျီသးဝံၤလံနီၤ. ဘၣ်တနၤန့ၣ် စီၤဃိၣ်လ့န့ၣ် မံနၤဧၢ, မံလီၤန့ၣ် ဖီၣ်ဃုဝဲဒၣ်နီၢ်တဘးစ့န့ၣ် ဘၢဘၢဘျီန့ၣ် အမံမီၢ်ဝဲဒၣ်လၢ ပျုၤကစၢ်တၢ်န့ၣ် တဲအီၤဒီးလံနၤ. ယတဲနၤ ယမၢဝဲဒၣ်လၢ နကဆှၢန့ၢ်ယၤဝဲဒၣ်စီၤတိတဲအပၢ်တၢ်န့ၣ်မ့ၢ်ယၤ တဲဝဲဒၣ်, ယတဲနၤန့ၣ် နအၢၣ်လီၤယၤန့ၣ် နတဘၣ်သးပ့ၤနီၣ်တဂ့ၤ, နဘၣ်လဲၤဆှၢလီၤန့ၣ် နကဘၣ်ဆှၢန့ၢ်ယၤအဃိန့ၣ်, ပှၤစီၤဃိၣ်လ့ဒုး မံတၢ်မံမီၢ်တၢ်နၤယဲန့ၣ် ဝံၤန့ၣ် မုၢ်ဆ့ၣ်ထီၣ်အီၣ်ကိးကီးန့ၣ် တဲဘၣ်မါ, မါဧၢ တဲဝဲဒၣ်, ကွၢ်လီၤဝဲဒၣ်နီၢ်တဘးစ့မဲာ် တဲဝဲဒၣ်မါဧၢ, ဝဲဒုး ပျုၤကစၢ်ဒုး ပျုၤကစၢ် စှၤကစၢ်တၢ်န့ၣ်ဒုး တဲတၢ်သံဒိၣ်ကစၢ်န့ၣ်ဒုး တဲတဝဲလံနၤ, ယကဘၣ်လဲၤဆှၢန့ၢ်အီၤ ယဘၣ်ဆှၢန့ၢ်အီၤစီၤတိတဲပၢ် တဲဝဲဒၣ်. ဖဲန့ၣ်ဘျီနီၤ စီၤဃိၣ်လ့ဒုး တၢ်နံၤညါန့ၣ် တဲဘၣ်အပၢ်န့ၣ် ဖုမီၤကျီန့ၣ်, တဲဒၣ်ပၢ်ဧၢ တဲဝဲဒၣ် ယကလဲၤဒၣ်အီၤ, ယကလဲၤလၢဖီမံၤဒၢသဝီန့ၣ်, ယကလဲၤလၢဖီမံၤဒၢသဝီဘျီန့ၣ် ပျုၤကစၢ်န့ၣ် မၢဝဲဒၣ်လၢဆှၢန့ၢ်အီၤလၢစီၤတိတဲပၢ်အဃိန့ၣ်ဒုး ယကလဲၤလီၤ တဲဝဲဒၣ်. ဒီးဖုမီၤကျီန့ၣ်နီၤ, ခီဖျိလၢဖုမီၤကျီန့ၣ် အဝဲအဖိခွါစီၤဃိၣ်လ့တဲယၤန့ၣ်အဃိန့ၣ် အဝဲန့ၣ် တဲဆၢအဖိခွါတဘူၣ်ဘၣ်နၤဧၢ, ဘၣ်မနုၤဃိလဲၣ်န့ၣ်နီၤ, တၢ်လၢဖုမီၤကျီန့ၣ် ယတဲတၢ်လီၤတဲာ်အိၣ်တစဲးနီၤ, ကဲဝဲဒၣ်လၢဖုမီၤကျီန့ၣ် ဖုဖးဒိၣ်လၢဖုယသံးဖုသီခါဖးဒိၣ်, ဖုဖးဒိၣ်လၢဖုဂ့ၤဖုဝါတၢ်န့ၣ်နီၤ, တဲဝဲဒၣ် တဲတချုးလၢဟဲက့ၤလၢအဟံၣ်တဘၣ်န့ၣ် တဲဝဲဒၣ်ဒ်နၤ, တဲ နဖိခွါတဂၤအံၤန့ၣ် အမ့ၢ်မၤက့ၤတၢ်တမံၤဂ့ၤတမံၤဂ့ၤန့ၣ် နတဘၣ်တြီဒီး နတဘၣ်တဲအီၤတၢ်နီတမံၤလၢၤဘၣ် တဲဝဲဒၣ်. ကွၢ်လၢကမၤဒၣ်ဝဲဒီး အကလဲၤဒၣ်ဝဲအသိးန့ၣ် ကမၤဒၣ်ဝဲန့ၣ် နတဘၣ်တြီဒီး နတဘၣ်တဲအီၤလၢၤဘၣ် တဲဝဲဒၣ်. ဖဲလီၤဖုမီၤကျီန့ၣ် အဝဲနီၣ်ထီၣ်ဘၣ်က့ၤကၢန့ၣ်အဃိန့ၣ်နီၤ, အဝဲန့ၣ်တုၤမ့ၢ်လၢ အဖိခွါစီၤဃိၣ်လ့တဲဝဲနာ်က့န့ၣ် အဝဲသီၣ်တဘူၣ်လၢၤဘၣ်နီၤ, တတဲတၢ်နီတမံၤလၢၤဘၣ်န့ၣ်, စီၤဃိၣ်လ့တၢ်နံၤညါန့ၣ်န့ၣ် ကၠီနးဖးထီတဘ့ၣ် တဲဝဲဒၣ်. ကၠီနးဖးထီတဘ့ၣ်န့ၣ် တၢ်တဂီၤန့ၣ်နီၤ ကျ့ထီၣ်ညါနးတဘ့ၣ်န့ၣ် ကျ့မးကျ့ ကျ့မးကျ့ ကျ့ထီၣ်ညါနးတဘ့ၣ်န့ၣ် လၢအ့ၣ်အ့ၣ်လၢအ့ၣ်အ့ၣ်န့ၣ်, ဖဲန့ၣ်လၢအလီၢ်ခံန့ၣ်ဒုး ကၠီထီၣ်ဝဲဒၣ်ဒီးတီၢ်ပျိတကျီၢ်နီၤ, လၢအကပၤန့ၣ် ဝံဒီးနးဖးထီတဘ့ၣ်. ဖဲန့ၣ်ဘျီဒီးအဝဲလဲၤလီၤနီၤ, လဲၤမ့ၢ်တဲလဲၤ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  ဘၣ်လဲၤခီဝဲဒၣ်သဝီတဖျၢၣ်နၤဧၢ, ကဘၣ်လဲၤခီဝဲဒၣ်ကပၢၤဒၢသဝီနီၤ. တုၤမ့ၢ်လၢတဲဝဲဒၣ်စီၤဃိၣ်လ့လဲၤခီလီၤကပၢၤဒၢသဝီန့ၣ် ပှၤထံၣ်ဒၣ်ဒီးကၠီနးဖးထီတဘ့ၣ်ဒီးကျိတကျီၢ်ထံဃီ, ဝံၤပှၤတဲပှၤတၢ်တၢ်ဒုး စီၤဃိၣ်လ့လီၤဒီး ဖဲပလဲၤဖျီတၢ်န့ၣ်လီၤမ့ၢ်လံ. ဘျီဒီး ပှၤကိးနီၤ ပှၤဒူဖိသဝီဖိသ့ၣ်တဖၣ်ကိး ပှၤတဲဒီး ဖိဒိၣ်ခွါ နမ့ၢ်နကလဲၤဖဲလဲၣ်, တဲဝဲဒၣ် ယကလဲၤလၢ ဖီမံၤဒၢသဝီ တဲဝဲဒၣ်, ယကလဲၤလၢဖီမံၤဒၢသဝီန့ၣ် ယကလဲၤကွၢ်တၢ်ဂ့ၢ်တၢ်ကျိၤအိၣ်တစဲးနမှဲ ယကလဲၤကဒါက့ၤထံၣ်နၤ တဲဝဲဒၣ်. ဒီးပှၤဒူဖိသဝီဖိသ့ၣ်တဖၣ်န့ၣ် တဲအီၤဒီး ဖိဒိၣ်ခွါဧၢ မ့ၢ်လဲၤဒီးပလီၢ်နသးက့ၤ, ဘၣ်မနုၤဃိလဲၣ်န့ၣ် ပှၤကိးလၢ စီၤတိၣ်တဲာ်ပၢ်ဒၣ်န့ၣ် အဝဲဒၣ်န့ၣ် မၤအၢမၤသီမၤသံမၤဝီတၢ်အါဒိၣ်မးအဃိန့ၣ်န့ၣ် ဟးအူသံလိၣ်သံတၢ်လဲၤလဲၤလီၤအဃိန့ၣ် မ့ၢ်လဲၤဒီးပလီၢ်နသးက့ၤ တဲဝဲဒၣ်. ဒီးပှၤဒူဖိသဝီဖိတဲအီၤတနီၤနီၤဒီး မ့ၢ်နကလဲၤဃုအီၣ်ဂ့ၤ နမ့ၢ်သးချံအီၤဧါ, ဒီးပှၤအူသံလိၣ်သံ ပှၤအူနၤတဘျီလံန့ၣ် နီၣ်ဘၣ်ဘၣ်. အါ, စီၤဃိလဲၤနံၤမီၢ်လံ မီၢ်လံ တဲ, ဘၣ်နီတမံၤဘၣ် တဲဝဲ သးကဘၣ်လဲၤဒၣ်အိၣ်ဝဲ. ဖဲန့ၣ်ဘျီဒီး အဝဲလဲၤနၤဧၢ, လဲၤဘျီန့ၣ်နီၤ အဝဲလဲၤတုၤလၢ တဲဝဲဒၣ် ဖီမံၤဒၢသဝီန့ၣ် မုၢ်ခံးဆွ့နီၤ, မုၢ်ခံးဆွ့ဘျီန့ၣ် အဝဲန့ၣ်လဲၤမံလၢ တဲဝဲဒၣ် ပှၤသဝီကပၤန့ၣ် လဲၤမံလၢပှၤသဝီကပၤဃဲကနးဖဲန့ၣ်ဘျီန့ၣ် မုၢ်ဝါထီၣ်လံ, မုၢ်ဝါထီၣ်လံန့ၣ် ပှၤတဲဝဲဒၣ်လၢစီၤတိၣ်တဲာ်ပၢ်ဒီး စီၤတိၣ်တဲာ်ဒီးဟံၣ်ဖိဃီဖိဒူၣ်န့ၣ်ဒုး ဒီးအခ့အပှၤပျဲၢ်ဘီၣ်ထီၣ်န့ၣ်ဒုး ပှၤ ဂဲၤဆၢထၢၣ်ကဒီဒူၣ်ဒီထၢန့ၣ်နီၤ, လၢဂီၤလၢသီန့ၣ် ဒုးအီၣ်ကျီၢ်ပနၢ်ဆၣ်ဒီးကသ့ၣ်ကဆီသ့ၣ်တဖၣ်န့ၣ် သီကထူၣ်သီကထီနီၤ. ဖဲန့ၣ်ဘျီဒုး ပှၤ တဲဝဲလၢစီၤဃိလ့ဒီး အဝဲလဲၤလံနၤဧၢ, လဲၤထီၣ်ဒၣ်ရဲၣ်လၢတဲဝဲဒၣ်စီၤတိၣ်တဲာ်ပၢ်ဟံၣ်ခီၣ်ထံးန့ၣ် ကၠိနၤ စီၤဃိလ့လဲၤကိးပသူလီၤလံနၤဧၢ, တဲဝဲဟဲလီၤ တဲဝဲဒၣ်စီၤတိၣ်တဲာ်ပၢ်, ဟဲလီၤနီၤ တဲဝဲဒၣ် တဘျီညါဒုး ယဘၣ်ဆှၢကးကဒါက့ၤနၤလီၤ တဲဝဲဒၣ်, နဟဲလီၤ, နမ့ၢ်တဟဲလီၤဘၣ်နာ်က့ဒုး ယကလဲၤထီၣ်လီၤနီၤ. ဝ့ၢ်တဘျီန့ၣ် စီၤတိၣ်တဲာ်ဖုလီၤ တဲဝဲဒၣ် ပျဲၢ်အဘီၣ်သ့ၣ်တဖၣ်န့ၣ် ဟဲဖုလီၤဒီဒူၣ်ဒီထၢနီၤ. ဖဲန့ၣ်စီၤတိၣ်တဲာ်ပၢ်ဟဲလီၤလံနၤဧၢ, တုၤတုၤတုၤလၢတၢ်ခီၣ်ထံးန့ၣ် ဟဲလီၤဒုးစီၤဃိလ့ကျီလံနၤဧၢ, ကျီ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 , ဖဲန့ၣ်ဒုးတဲဝဲဒၣ်စီၤတိၣ်တဲာ်ဒီးနာ်က့ဒုး ဟဲဖုလီၤကျီနီၤ. ဖဲန့ၣ်န့ၣ် စီၤဃိလ့န့ၣ် အဝဲကျဲၤဝဲဒၣ်စီၤတိၣ်တဲာ်န့ၣ် သံတူၢ်တဲဝဲဒၣ်, အဖိခွါသံလံနၤ အိၣ်ဒံးအပၢ်လီၤနၤ, အပၢ်ဒီးနာ်က့ဟဲလီၤန့ၣ်ဒီး ကျီဝဲဒၣ်ဒီးစီၤဃိလ့န့ၣ်, ကျီစီၤဃိလ့တနၢၤဒီး, ဖဲန့ၣ်စီၤဃိလ့ဒုး မ့ၢ်ဘၣ်တဲန့ၣ် ဆဲးညါဝဲဒၣ်စီၤတိၣ်တဲာ်ပၢ်န့ၣ်နီၤ, ဖုဖၢန့ၣ်ပျိနၤ, သံဝဲဒၣ်န့ၣ်တဲဝဲ. ဖဲန့ၣ်စီၤတိၣ်တဲာ်ပၢ်န့ၣ်သံဘျီန့ၣ်နီၤ, ပှၤ မ့ၢ်ဘၣ်တဲဒူဖိသဝီဖိဝဲန့ၣ်တကျးဒုး ကတၢၢ်ထီၣ်လံနၤဧၢ တဘျီန့ၣ်ဒုး, ပှၤပျံၤတၢ်ဖုးတၢ်လၢာ်နီၤ, ပှၤတဲစီၤဃိလ့ဒၣ်ဒီး ပှၤနၢ်ဟူလၢအသံလံဒီး ဟဲမူထီၣ်ဂ့ၤဒ်လဲၣ် ပှၤတဲ, ပှၤဒူဖိသဝီဖိသ့ၣ်တဖၣ်န့ၣ် ပျံၤတၢ်ဖုးတၢ်လၢာ်ကၠီနီၤ တဘျီန့ၣ်, ဒီးဖဲန့ၣ်ဘျီဒုး မ့ၢ်ဘၣ်တဲနီၤ, စီၤဃိလ့န့ၣ် အဝဲန့ၣ် ကၢထီၣ်ခံဟဲက့ၤဆူအဒူသဝီအိၣ်တၢ်ဆိးတၢ်လီၢ်နီၤ, ဟဲက့ၤလီၤတဘျီန့ၣ်, တဲဝဲဒၣ်လၢစီၤတိၣ်တဲာ်ဒီးအပၢ်န့ၣ်, ပှၤတဘျီန့ၣ်လဲၤလၢပျုၤပူၤလံနၤဧၢ, ဒီးတုၤမ့ၢ်လၢက့ၤလၢပျုၤပူၤတဘျီန့ၣ် ပှၤစီၤတိၣ်တဲာ်ပၢ်ဒီး ပှၤခိးလီၤခိၣ်မူနီၢ်နၤ, ပျုၤစှၤကစၢ်ဖးဒိၣ်တၢ်န့ၣ်ဒုးခိးလီၤခိၣ်လံနၤဧၢ, ခိးလီၤခိၣ်တၢ်န့ၣ်န့ၣ် ပှၤ ပျုၤစှၤကစၢ်န့ၣ်တဲအီၤဒ်အံၤနၤဧၢ နစံးဆၢယၤလၢတၢ်မ့ၢ်တၢ်တီတဲဝဲဒၣ်, နအိၣ်လၢဟီၣ်ခိၣ်ချၢန့ၣ်, နမၤအၢမၤသီဘၣ်ဒၣ်ညီဆံးမၢာ်ဆံးရုၢ်လဲၣ်နၤတဂၤအံၤ, တုၤဒၣ်လဲာ်လၢနဘၣ်ဟးအူသံလိၣ်သံပှၤဒီတၢ်အဲၣ်တီတကးဒံးဘၣ်န့ၣ်နီၤ, နဟးဟံးပှၤကျိၣ်ပှၤစ့ နဟးမၤ နဟးဟံးအီၤ နဟးမၤဆူၣ်မၤစိးတၢ် နဟးပၢဆူၣ်ပၢစိးတၢ်, နဟးဟံးန့ၢ်ဆူၣ်တၢ်န့ၣ် နဆိကမိၣ်န့ၣ်တၢ်ဝဲန့ၣ် ကဂ့ၤလၢနဂီၢ်န့ၣ် တဂ့ၤဘၣ် တဘျီညါဒုးနဘျးလံတဲဝဲဒၣ်. ပှၤဒူဖိသဝီဖိလၢပျုၤပူၤကျါန့ၣ်ဒီး ပှၤတဲဝဲဒၣ် ပှၤလဲၤပှၤသ့ဝဲဒၣ်စီၤတိၣ်တဲာ်ပၢ်တၢ်န့ၣ်ဒီးမ့ၣ်အူန့ၣ်နီၤ, ပှၤလဲၤအစုမုၢ်ခီၣ်နၢ ပှၤလဲၤအနါဒ့ခံပူၤ, ပှၤလဲၤအခံပူၤ ပှၤလဲၤမိၢ်ပှၢ်ဒီတဂၤ ပှၤလဲၤပသ့ဒီးမ့ၣ်အူန့ၣ် ကွၢ်စီၤတိၣ်တဲာ်ပၢ်ဒီးကိးပသူဘၣ်ယၤန့ၣ်, ကိးမးကိး ကိးမးကိးသံဝဲတန့ၢ်လၢၤဘၣ်တဘျီန့ၣ်, စီၤတိၣ်တဲာ်နၤ ပှၤလဲၤလံနၤဧၢ တဘျီန့ၣ် ပှၤလဲၤအပၢ်ဝံၤလီၤ ပှၤလဲၤအဖိ ပှၤလဲၤအဖိဝံၤ ပှၤလဲၤအပၢ်ဒီးမ့ၣ်အူန့ၣ်, ပှၤဖဲန့ၣ်တဘျီန့ၣ် ပျုၤကစၢ်စၢၤကစၢ်န့ၣ်တဲ နတိၢ်နီၣ်ဘၣ်တဘျီညါအံၤ, နအိၣ်မူလၢဟီၣ်ခိၣ်ချၢန့ၣ် နမၤအၢမၤသီတၢ်န့ၣ်, နဟးအူသံလိၣ်သံပှၤညီန့ၣ် ပှၤတချုးလၢပှၤကဘၣ်သံတဘၣ်န့ၣ် ပှၤကဘၣ်တူၢ်ဝဲဒၣ်ဆံးဒိၣ်လဲၣ် နတိၢ်နီၣ်ဘၣ်, အံၤ လဲၤထီၣ်ဒီး ပှၤလဲၤဒီးလံနၤဧၢ တဘျီန့ၣ် ပှၤဒီၣ်တဲာ်ဝဲဒၣ် ဖဲစုမုၢ်ခိၣ်ထီၣ်န့ၣ်, ပှၤဒီၣ်တဲာ်တၢ်တကုာ် ပှၤတီဒီးတူၢ်ထီၣ်, ပှၤပျဲကိးန့ၢ်အီၤဖဲန့ၣ်, အဖိပှၤအိၣ်ဒီးအဖိခွါဒီးနာ်က့ ပှၤတီတဘှံးန့ၣ်စုမုၢ်တဘိ, ပှၤပျဲကိးန့ၢ်ဒီးဖဲန့ၣ်လံနၤဧၢ ပှၤလၢပျုၤပူၤဒုးကိးလဲၤလိနၤ ကိးပသူညါန့ၣ်, မိၢ်မိၢ်ဧၢ ပၢ်ပၢ်ဧၢ မတၤဒုးမတၤဒုးကိးမးကိး ကိးမးကိးနာ်က့, မတၤတဂၤမးမၤစၢၤတန့ၢ်ဘၣ်နၤဧၢ တဘျီန့ၣ်တၢ်, ပဝဲန့ၣ် အဝဲ စှၤကစၢ်ပျုၤကစၢ်စှၤကစၢ်ရၢန့ၣ် တၢ်တဂၤဒုးဒိၣ် တဂၤဒုးဒိၣ်ဒီးဃဲဒီးနးဖးထီဂၤဘ့ၣ်ဂၤဘ့ၣ်နီၢ်ဖးဒိၣ်ဘၣ်နီၤ, ပှၤစီၤတိၣ်တဲာ်ပၢ်ဒီးကိးပသူညါန့ၣ်, ကိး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 ဝဲတကဲ, ကိးဝဲတကိးလၢၤဘၣ်နီၤ, အဖိခွါတၢ်နာ်က့ကိးပသူညါန့ၣ် ကိးတကဲကိးတကိးဘၣ်နာ်က့န့ၣ်နီၤ, ပျုၤကစၢ်စှၤကစၢ်န့ၣ်တဲဒီးလံနၤ, လဲၤထီၣ်ဒီးသီတဝီတဲဝဲဒၣ် ပှၤလဲၤထီၣ်ဒီးမ့ၣ်အူသီတဝီ, ပှၤလဲၤပှဲၤထီၣ်သၢဝီဝံၤဘျီန့ၣ်နီၤ ပျုၤကစၢ်စှၤကစၢ်န့ၣ် တဲဘၣ်တၢ်စီၤတိၣ်တဲာ်ပၢ်န့ၣ် တဲဝဲဒၣ်ဒ်အံၤနၤ, နအဲၣ်ဒိးသံမ့ၢ် နအဲၣ်ဒိးက့ၤဒ်လဲၣ်. ပှၤစီၤတိၤတဲာ်ပာ်တဲဒုး, ယအဲၣ်ဒိးက့ၤဒုး ယအဲၣ်ဒိးက့ၤဒ်, ယအဲၣ်ဒိးက့ၤဒ် ယအိၣ်ဒ်ဒီးယဟံၣ်ဖိဃီဖိမး, ယဖိယမါအိၣ်ဒ်, အဃိန့ၣ် ယအဲၣ်ဒိးက့ၤဒ်နၤ. ပှၤန့ၣ် ကၠီၤကစၢ်န့ၣ်ကွၢ်လီၤဒီးလၢစီၤတိၤတဲာ်တဂၤန့ၣ် မ့ၢ်တဲဝဲဒၣ်နဲမး နအဲၣ်ဒိးက့ၤဒ်ဧါ, တဲဝဲအဲၣ်ဒိးက့ၤဒ်ဝဲသု, သံဖိသၣ်ခွါယၤဒုးသံတမုာ်ဒံးဘၣ်နၤ အဲၣ်ဒိးက့ၤဒ်နၤ. သုဝဲန့ၣ် သုမ့ၢ်က့ၤတဘျီန့ၣ် သုကမၤက့ၤ သုကမၤသုတၢ်အိၣ်မူဒ်လဲၣ်. ပှၤပျုၤကစၢ်န့ၣ်တဲလံနၤဧၢ တဘျီန့ၣ်ဒုး, ဖဲန့ၣ်ဘျီဒုး ပှၤစီၤတိၤတဲာ်ပာ်တဲဝဲဒၣ် ယမ့ၢ်က့ၤတဘျီယၤအံၤန့ၣ် တဲဝဲဒၣ်, ယကက့ၤဆါလီၤဝဲယဟံၣ်ယဃီ, ယကျီယပနၢ် ယကသ့ၣ်ယကဆီဒၣ်န့ၣ် ယကဆါလီၤဝဲခဲလၢာ်, တကးဒံးဘၣ်နီၤ, ပှၤလၢယဟးမၤအၢမၤသီဘၣ်, ပှၤလၢအဖှီၣ်သံယာ်ဂီၤသ့ၣ်တဖၣ်န့ၣ်နီၤ ယကဟ့ၣ်လီၤက့ၤတၢ်ထူးတၢ်တီၤလၢအအိၣ်သ့ၣ်တဖၣ်န့ၣ် ယကဟ့ၣ်လီၤက့ၤဆူပှၤဖှီၣ်ဖိယာ်ဖိမုၣ်မဲဖိဃဲတဲဝဲဒၣ်, ယကက့ၤမၤစၢၤက့ၤပှၤဒူၣ်န့ၣ်နၤ. Okay, တၢ်သံဒိကစၢ်တဲအီၤ, okay နၤဒုး, ဟဲဃီၤလၢတစဲး ပှၤဒုးခါထီၣ်ခီၣ်သွါလၢမဲာ်ညါတသွါ, ပှၤတဲလၢစီၤတိၤတဲာ်နၤမး, ယဲဒုးမ့ၢ်က့ၤဒုးတဘျီယၤဒုး ကယဲၢ်မ့ၢ်ယဟးမၤအၢမၤသီဘၣ်တံၤဖိသကိးဖိလၢယထိၣ်နၢၤဘၣ်, ယဟးမၤဒၢၣ်ဘၣ်, ယဟးဆိၣ်ယဟးထု ယဟးမၤအၢမၤသီဘၣ်သ့ၣ်တဖၣ်န့ၣ်ဒုး ယမ့ၢ်က့ၤဒုး ယကလဲၤဃ့ဝံသးစူၤက့ၤကိးဒံနီၢ်ဒဲး, ဘျီန့ၣ် ယကက့ၤတဲက့ၤအဝဲသ့ၣ်တဖၣ်လၢ အိၣ်မူလၢဟီၣ်ခိၣ်ချၢဒီးကဘၣ်မၤတၢ်လၢအဂ့ၤလီၤ. ခဲကၢဒုးသုမ့ၢ်သံခဲကၢန့ၣ်နီၤ, သုကသံဘၣ်မုာ်မုာ်ခုၣ်ခုၣ် ဒ်သိးပှၤသုတမၤအၢမၤသီသုလၢၤတဂ့ၤအဂီၢ်န့ၣ်, ဒ်သိးသုမ့ၢ်က့ၤန့ၣ် သုကက့ၤဘၣ်ဂ့ၤဂ့ၤဝါဝါနီၤ. ယကက့ၤဘျီန့ၣ် ယကက့ၤဆီၣ်လီၤက့ၤသးဒီး ယကဟးမၤက့ၤတၢ်ဂ့ၤတၢ်ဝါသ့ၣ်တဖၣ်လီၤ. ဖဲန့ၣ်ဘျီန့ၣ်ယၤနီၤ တၢ်တဲဝဲဒၣ်လၢပျုၤကစၢ်တဂၤန့ၣ်တဲအီၤ, ခးထီၣ်နခီၣ်တခါ, စီၤတိၤတဲာ်န့ၣ်ခးထီၣ်ဒီးအခီၣ်တခါလၢအပၢ်ကပၤန့ၣ် ဖဲန့ၣ်ဘျီမ့မ့ၢ်လၢခိန့ၣ်နီၤ, လၢတဲဝဲဒၣ်ဖီမံၤတၢသဝီန့ၣ် စီၤတိၤတဲာ်ပာ်ဒီးအဖိခွါန့ၣ်ဒၣ်, ဖဲန့ၣ်ဘျီန့ၣ် ပှၤတ့န့ၢ်ဝဲဒၣ်ဂူၢ်နၤဧၢ, ပှၤတ့န့ၢ်ဒၣ်ဒ်သိး ပှၤသံအတလါန့ၣ်, ပှၤတ့န့ၢ်အသံတလါ ပှၤဆွံန့ၢ်လၢတလါပူၤဘျီန့ၣ်နီၤ, ပှၤဟံၣ်ဖိဃီဖိဒီး ပှၤဒူဖိသဝီဖိဒီး ဟီၣ်တနီၤဟီၣ်ယ့ၤ တနီၤနီၤဒီး သးခုတနီၤယ့ၤ, ဒီးမ့မ့ၢ်လၢအဖိအမါသ့ၣ်တဖၣ်န့ၣ်ဒုးဟီၣ်ရၣ်နၤဧၢ, ဖဲန့ၣ်ဘျီဒီး ဘၣ်တဲန့ၣ်နီၤ ပှၤတဲတၢ်နံၤညါန့ၣ်ဒုး ခဲမဟါကၢန့ၣ်ဒုး ပှၤကလဲၤခူၣ်လီၤဝဲဒၣ် ပှၤဒီဖိပၢ်ခံဂၤန့ၣ်လီၤနီၤ. ဖဲန့ၣ်ဆၢကတီၢ်န့ၣ်ယါ ပှၤကလဲၤခူၣ်လီၤလီၤနီၤ. မ့မ့ၢ်လၢခိတကပၤန့ၣ်ဒုး ပှၤ မ့ၢ်ဘၣ်တဲန့ၣ်ဒုး ပှၤဃုထီၣ်ဃဲၤ ဃုထီၣ်ပိာ်တူၢ် ဃုထီၣ်ဘီကဆူဂၤဒ်လံဧါနီၤ. ဖဲန့ၣ် မ့မ့ၢ်လၢပျုၤပူၤတကပၤန့ၣ်အီၤ ဖဲန့ၣ်ဒုး တၢ်သံဒိကစၢ်ဖးဒိၣ်တဂၤန့ၣ် တဲဝဲဒၣ်ဒ်အံၤနၤ, သုဝဲခံဂၤဒုး မ့ၢ်ကၢ်န့ၣ်န့ၣ် သုကဘၣ်အၢၣ်လီၤတၢ်အၢၣ်လီၤနီၤ. သုက့ၤမၤန့ၣ် သုအၢၣ်လီၤယၤန့ၣ် သုမ့ၢ်က့ၤလၢန့ၣ် သုမ့ၢ်တမၤန့ၣ်လၢၤဘၣ်ဒုး သုမ့ၢ်ဟဲက့ၤဒုး သုကဘၣ်န့ၢ်အလီၢ်တစိၤ, သုကအိၣ်လၢပျုၤပူၤတစိၤသးန့ၣ် သုကဘၣ်ဒီးမ့ၣ်အူဖးဆါ သုကဘၣ်အိၣ်လၢထံချီလၢမ့ၣ်အူဖးဆါသ့ၣ်တဖၣ်အကျါလဲၤလဲၤလီၤ တဲဝဲဒၣ်. အဃိန့ၣ်ဒုး သုမ့ၢ်တတိၢ်နီၣ်ဘၣ်ဒုး သုဂီၢ်ဒုး သုကဘျးလီၤ တဲဝဲဒၣ်. စီၤတိၢ်တဲပာ်ဒီး စီၤတိၢ်တဲတဘျီန့ၣ်ဒၣ် ပျံၤတၢ်ဖုးတၢ်နီၤ. ပျံၤတၢ်ဖုးတၢ်တဘျီန့ၣ်ယါနီၤ ပှၤဝဲသ့ၣ်တဖၣ်န့ၣ်ဒုး တဲဝဲဒၣ်တမၤလၢၤဘၣ် မ့ၢ်က့ၤဒုးကမၤတၢ်ဂ့ၤလီၤ. ဒီးဖဲန့ၣ်န့ၣ် ပျုၤကစၢ်န့ၣ်တဲအီၤက့ၤဝ့ၢ်နီၤ, ဟးထီၣ်ဝ့ၢ်ဖဲယသဝီပူၤနီၤ. လၢပှၤပျဲပျုၤကစၢ်စၢၤကစၢ်န့ၣ် ပျဲဟးထီၣ်ဝဲဒၣ်စီၤတိၢ်တဲဒီးပၢ်ဖဲန့ၣ်ဝံၤဘျီန့ၣ်နီၤ, လၢခိန့ၣ် လၢဖီမံၤဒၢသဝီန့ၣ် ပှၤလဲၤယီၤထီၣ်လံနၤဧၢ, ပှၤဒီဖိပၢ်ခံဂၤန့ၣ်ဒၣ် ပှၤယီၤထီၣ်လံနၤဧၢ, ပှၤလၢဂူၢ်ပူၤန့ၣ် ပှၤကဲပျုၢ်ထီၣ်လံနၤ, ဝ့ၢ်ဝ့ၢ်ဝ့ၢ် ကသါတန့ၢ်လၢၤဘၣ်တဲဝဲ, ဝ့ၢ် တဘ့ၣ်ဖျီၣ်ဖျီၣ် ပှၤကိးပသူလံနၤ ဒီဖိပၢ်ခံဂၤန့ၣ် နီၣ်ထီၣ်သးက့ၤသးနၤဧၢ, ဝ့ၢ်တဘျီန့ၣ်ဒၣ်လၢန့ၣ်တကျးဒၣ် ပျံၤတၢ်ဖုးတၢ်ဒီး စၢလီၤဝဲဒၣ်အဝဲခီန့ၣ် ပှၤစၢလီၤခီလီၤ ပှၤနတၢၤယၤတၢၤနၤတၢၤယၤတၢၤကလၢ်နၤ, ဝ့ၢ် ဖဲန့ၣ်ဘျီဒီး စီၤတိၢ်တဲပာ်ဖျိးလီၤလၢခီလၢတၢ်ချၢဃံပူၤနၤ, စီၤတိၢ်တဲနၤဖျိးလီၤပူၤ, ဂဲၤဆၢထၢၣ်လံနၤဧၢ ဒီဖိပၢ်ခံဂၤ ဂဲၤဆၢထၢၣ်ဘျီဒီး, ဝ့ၢ်ကွၢ်ပှၤဒူဖိသဝီဖိသ့ၣ်တဖၣ်, ပှၤတဲဒၣ်ဖဲပှၤဖဲဖီမံၤဒၢသဝီတရၢန့ၣ်ဒုး စံၣ်တမံၤစံၣ်ကၠီၤကျီၤနၤ, တနီၤနီၤန့ၣ်နီၤ ခီၣ်ဖံးခီၣ်တရၢတအိၣ်လၢၤဘၣ်, ပှၤဖိဒံဖိသၣ်လၢကလဲၤခူၣ်လီၤတၢ်ရၢနၤဒီး စံၣ်တမံၤစံၣ်ကၠီၤကျီၤန့ၣ်, ပှၤပျံၤတၢ်ဒီသဝီနီၤတဘျီန့ၣ်, မ့မ့ၢ်ဖဲန့ၣ်ဒုး စီၤတိၢ်တဲပာ်န့ၣ် အဝဲန့ၣ် ဟဲက့ၤဆူအဟံၣ်နီၤ ဟဲက့ၤဆူဟံၣ်လီၤအမါန့ၣ်ဒုး ပှၤပျံၤအီၤလၢကၠီ ဟံၣ်ဖိဃီဖိဒၣ်န့ၣ် ပျံၤအီၤလၢကၠီနီၤ, ဖဲန့ၣ်ဘျီဒီး အဝဲသ့ၣ် ဒီဖိပၢ်ခံဂၤန့ၣ် ဟဲက့ၤတဲသကိးတၢ်နံၣ်နူနံၣ်နူနီၤ, ကွၢ်လီၤဃုာ်ဖၢဒီး တၢ် ပှၤဆဲးအလီၢ်အိၣ်ခဲလၢာ်လဲၣ်, ကွၢ်လီၤဃုာ်ဖၢသ့ၣ်တဖၣ်နီၤ ပှၤဆဲးအလီၢ်မူနီၢ်ဘျီဒီး, မ့ၢ်ဘၣ်တဲဖဲန့ၣ်ဘျီန့ၣ် စီၤတိၢ်တဲပာ်န့ၣ် တဲဘၣ်ဖိအမါန့ၣ် တဲဝဲဒၣ်ဒ်လဲၣ်ဒ်လဲၣ် လဲၤကိးန့ၢ်ယၤသဝီသးပှၢ်န့ၣ် တဲဝဲဒၣ် ဘျီစီၤတိၢ်တဲမိၢ်နာ်က့ဒီး လဲၤလီၤကိးသဝီသးပှၢ်လံနၤဧၢ, တဘျီန့ၣ်န့ၣ် ပှၤစးထီၣ်ဖဲန့ၣ်နီၤ, စီၤတိၢ်တဲပာ်န့ၣ် တဲဘၣ်သဝီသးပှၢ်န့ၣ် စးထီၣ်မုၢ်တနံၤညါဒီး ဆူမဲာ်ညါဒီး ယကအိၣ်မူလၢအဂ့ၤလီၤ, တၢ်အၢတၢ်သီဒီး တၢ်အူတၢ်လိၣ်မ့ၢ်ဂ့ၤ, တၢ်ဟးမၤနၢၤအီၣ်ပှၤကူပှၤကညီမ့ၢ်ဂ့ၤ, ဟးတဲဆူးတဲဆါမၤဒၢၣ်မၤလီၤပှၤဒူဖိသဝီဖိ ပှၤကူပှၤကညီဒီး ယတၢ်အိၣ်မူဒီး ယတမၤလၢၤနီတဘျီလၢၤဘၣ် တဲဝဲဒၣ်. ဒီးတကးဒံးဘၣ်န့ၣ်နီၤ သဝီသးပှၢ်ဧၢ ဖဲပသဝီပူၤဖဲန့ၣ် တဲဝဲဒၣ် ပှၤလၢယမၤအၢမၤသီဘၣ် အိၣ်ဆံးအါလဲၣ်နီၤ ဝံသးစူၤ ဃု ဒီးတဲစၢၤက့ၤယၤနီၤ ယဲနာ်က့ ယကမၤစၢၤက့ၤအဟံၣ်ဖိဃီဖိ လၢအဖိတ့ၢ်လၢယအူသံလိၢ်သံအပၢ်သ့ၣ် မိၢ်ပၢ်သ့ၣ်တဖၣ်နီၤ အဖိလၢအိၣ်တ့ၢ်သ့ၣ်တဖၣ်န့ၣ်ဒီး ယအဲၣ်ဒိးမၤစၢၤက့ၤနီၤ. စီၤတိၢ်တဲပၢ်န့ၣ် ဆါလီၤဝံၤအကျီ ပနၢ်ကသံၣ်ကဆီဆါလီၤဝံၤတၢ်စုလီၢ်ခီၣ်ခိၣ်လၢတၢ်ထိးတၢ်တီဒီးသ့ၣ်တဖၣ်န့ၣ် ဆါလီၤဝံၤလၢကၠီနီၤ. တဘျီန့ၣ် ဟးမၤစၢၤက့ၤဒၣ် ပှၤဖှီၣ်ဖိယာ်ဖိ ပှၤမုၣ်မဲဖိဃဲ ပှၤဒ်သိးလၢပှၤလီၤဒ့လီၤတီၤတကးဒံးဘၣ်န့ၣ် ကယဲၢ်မ့ၢ်ပှၤလၢစီၤတိၢ်တဲပၢ်မၤအၢမၤသီဘၣ်သ့ၣ်တဖၣ်န့ၣ်ဒုး ကဘၣ်ဟးလူၤဃ့ဝံသးစူၤဝဲနၤဧၢ ဒီးဖိပၢ်ခံဂၤန့ၣ်. ဖဲန့ၣ်ဘျီစီၤတိၢ်တဲပၢ်ဒီးပှၤရၢၢ်န့ၣ် ဒီးသဝီဖိသ့ၣ်တဖၣ်န့ၣ် ဟဲဝဲဒၣ်ဆူ တဲဝဲဒၣ်ကပၢၤဒၢသဝီနီၤ. ဟဲလၢကပၢၤဒၢသဝီန့ၣ် စီၤတိၢ်တဲပၢ်ဒီး ဟးဃ့ဝံသးစူၤက့ၤညီပှၤညီကိးဒံနီၢ်ဂၤဒဲးဖဲပှၤသဝီတဖျၢၣ်တဖျၢၣ်. ဖဲလီၤန့ၣ် ဘၣ်ဟဲဝဲဒၣ်လၢစီၤဃိၣ်လ့သဝီနၤဧၢ လၢလ့ခံသဝီနၤဧၢ. ကဘၣ်ဟဲဖဲန့ၣ်ဘျီန့ၣ်ယါ တဲဝဲဒၣ် ပှၢ်မ့ၢ်ဖဲန့ၣ်ဒုး စီၤတိၢ်တဲဒီးပၢ်န့ၣ် ကဘၣ်ဟဲထံၣ်လိာ်ဝဲဒၣ်သးဒီး စီၤဃိၣ်လ့ဒီး နီၢ်တဘးစ့အမိၢ် နီၢ်တဘးစ့အကစၢ်နီၤ. စီၤတိၢ်တဲပၢ်န့ၣ် အဝဲဟဲဘျီန့ၣ် တဲဝဲဒၣ် ဟဲဒၣ်လၢကၠီတကိးအဟံၣ်န့ၣ် တဲဝဲဒၣ် ကၠီတကိးပၢ် ကၠီတကိးဧၢ တဲဝဲဒၣ် အဝဲဒၣ်စီၤဃိၣ်လ့ဒီးနီၢ်တဘးစ့ ဒီးနီၢ်တဘးစ့မိၢ် အဝဲသ့ၣ်ဟံၣ်ဖိဃီဖိန့ၣ် အဒၢးအိၣ်ဖဲလဲၣ် တဲဝဲဒၣ်. ပှၤတဲအီၤ နဟဲမၤမတၤလဲၣ် ပှၤတဲအီၤ, က့မ့ၢ်ပှၤတဲပှၤနၢ်ဟူနသံနမူထီၣ်က့ၤ နသံလံဒီး, တဘျီညါဒုး ယအဲၣ်ဒိးဃ့ဝံသးစူၤက့ၤပှၤကူပှၤကညီနၤဧၢ, အဃိန့ၣ်ဒုး ယအဲၣ်ဒိးတဲပၠးက့ၤဝဲဒၣ်ပှၤဒူဖိသဝီဖိနီၤ တဲဝဲဒၣ်. ယအဲၣ်ဒိးဟဲဃ့ဝံသးစူၤက့ၤဝဲဒၣ်စီၤဃိၣ်လ့ဒီးအမါန့ၣ်, ပှၤလဲၤကိးလီၤလံနၤဧၢ, တဘျီန့ၣ် ပှၤလဲၤကိးလီၤစီၤဃိၣ်လ့ဒီးအမါနီၢ်တဘးစ့ဒီး နီၢ်တဘးစ့မိၢ်ဟဲလီၤန့ၣ် ဖုမီၤကျိးဟဲလီၤလံ, ဖုမီၤကျိးဒီးကၠီဒီး အကျိတကျီၢ်မၤယုၢ်ကနၣ်ဟဲလီၤန့ၣ် ပှၢ်ဖဲန့ၣ်ဒုး စီၤတိၢ်တဲထံၣ်ဒီးလၢဖုမီၤကျိးကၠီဒီးကျိတကျီၢ်ထံဃီဒုး စီၤတိၢ်တဲကနိးညါ ထဲထဲထဲ ဝဲတုၤဒၣ်ရဲၣ်လၢလၢ ပျံၤပျံၤက့ၤတၢ်ဖုးက့ၤတၢ်ယီၤကၢ်နီၤ ဆံၣ်ဆါဘၣ်ညီသးနၤဧၢ, ဝဲပျံၤတၢ်မီၢ်န့ၣ်ညါနီၤ တဘျီန့ၣ်, ဖဲန့ၣ်ဘျီန့ၣ်ယါနီၤ တၢ်တဲဝဲဒၣ်လၢစီၤဃိၣ်လ့န့ၣ်နီၤ, အဝဲဟဲလီၤတုၤဖဲဘျီဒီးတဲယါလဲၣ်, စီၤတိၢ်တဲပၢ် မၤသးယဲလီၤ မၤသးယဲလီၤတဘျီ နယီၤကၢ်ထီၣ်တစဲးဧါ. စီၤတိၢ်တဲပၢ်တဲဝံသးစူၤလီၤ တဲဝဲဒၣ်ဖိဒိၣ်ခွါစီၤဃိၣ်လ့ဧၢနီၤ ဝံသးစူၤလီၤနီၤ. ပှၢ်မ့ၢ်ယတၢ်အိၣ်မူဒုး တဘျီဒီးဘၣ်ဃးလၢတၢ်အၢတၢ်သီဒုး ယတအဲၣ်ဒိးမၤနီတစဲးလၢၤဘၣ်နီၤ. ဟ့ မၤဒံးဟီ, စီၤဃိၣ်လ့တဲမၤဒံးဟီ, နတဲလၢညါဃီ နအိၣ်အိၣ်ချ့ချ့ဒီး လၢညါဃီနပာ်လီၤသးလၢပှၤတဂၤမ့ၢ်ဧါ, ပှၤတဘူၣ်နၤနီတဂၤဘၣ်မ့ၢ်ဧါ လၢညါဃီ နဟးမၤသံမၤဝီ နဟးအူသံလိၣ်သံပှၤကူပှၤကညီလဲၣ်လဲၣ် နမၤမူထီၣ်က့ၤန့ၣ်ဧါန့ၣ် နဆိကမိၣ်န့ၣ် ပှၤဟံၣ်ဖိဃီဖိသ့ၣ်တဖၣ်န့ၣ် နတဒိသူၣ်ဒိသးလၢပှၤဟံၣ်ဖိဃီဖိအဂီၢ်ယၤ, နဲပှၤမ့ၢ်အူသံဘၣ်နဖိနလံၤ နကတူၢ်ဘၣ်ယဲလဲၣ်. ဖိဒိၣ်ခွါဧၢ, တၢ်ဝဲန့ၣ်ဒုးတဲလၢၤတဂ့ၤ, ဖါတံၢ်တဲဖါတံၢ်ပျံၤတၢ်န့ၣ် ဖါတံၢ်မၤတပ့ၢ်လၢၤဘၣ်, ဖါတံၢ်တဘျီညါဒုး ဖါတံၢ်ပျံၤတၢ်ဖုးတၢ်လၢာ်လံ, အဃိန့ၣ်ဒီးဝံသးစူၤလီၤနၤ ပျၢ်ဘၣ်ကီးဖါတံၢ်တၢ်ကမၣ် တဲဝဲဒၣ် စီၤတိၢ်တဲနာ်က့ ပှၢ်တဘျီန့ၣ် ပျံၤတၢ်ဖုးတၢ်နီၤ, ပှၢ်မ့ၢ်ဘၣ်တဲဝဲန့ၣ် နီၢ်တဘးစ့တဲအီၤ, ဝဲဒုးပပျၢ်န့ၢ်တၢ်ကမၣ်ကဲလီၤ, နာ်က့ဒုး နအိၣ်လၢမူလၢဟီၣ်ခိၣ်ချၢဒီး နမၤမ့ၢ်ဂ့ၤဒီးနဂီၢ်လီၤ, မုၢ်တနံၤလၢနမ့ၢ်က့ၤဒီး နမၤမ့ၢ်ဂ့ၤဒီးနဂီၢ်, နမၤမ့ၢ်တဂ့ၤဘၣ်ဒီး မုၢ်တနံၤလၢနက့ၤဒီးနဂီၢ်ယ့ၢ်လီၤ. ပှၢ်စီၤတိၢ်တဲပၢ်တဲဒၣ် ပၢ်ဖိဒိၣ်မုၣ်နီၢ်တဘးစ့ဧၢ, တံၤတဲ နတဲဒၣ်တတိၢ်န့ၣ်ဒုးဖးဘၣ်ညါနၤ, အဃိန့ၣ်န့ၣ် ဖါတံၢ်လၢညါကၢန့ၣ် ဖါတံၢ်အူသံလိၣ်သံပှၤကညီအါလၢန့ၣ် ဖါတံၢ်က့ၤလၢန့ၣ်တပၤန့ၣ်, ပှၤလဲၤပသ့ၣ်ဖါတံၢ်ဒီးမ့ၣ်အူန့ၣ် တဲဝဲဒၣ်, ပှၤလဲၤဒီးမ့ၣ်အူတကးဒံးဘၣ်န့ၣ်နီၤ, ကိးညါဒ်ပှၤလဲၤမ့ၣ်အူယိယိန့ၣ်, ပှၤမ့ၢ်စွဲၣ်ညီတဘ့ၣ်တစဲးတစဲး ပှၤမ့ၢ်ဂဲၤညီတဘ့ၣ်ကယီကယီဒီး နသံတန့ၢ်ဘၣ်တကးဘၣ်န့ၣ် နတသံဒီး, ပှၤမၤနၤနာ်က့နတသံဒီး နဘၣ်ကိးလဲၤလီၤခါန့ၣ်ဒုး ကိးတပ့ၢ်ကိးတပီလၢၤဘၣ် တဲဝဲဒၣ်. ဖဲန့ၣ်ဘျီနီၤ အဝဲသ့ၣ်တဲတၢ်နၤဧၢ, တၢ်တဲ စီၤတိၢ်တဲပၢ်တဲဒၣ်နာ်က့န့ၣ် ပှၤဒူဖိသဝီဖိတနီၤနီၤန့ၣ် တသ့ၣ်ညါဘၣ်နီၤ. ဖဲန့ၣ်ဘျီန့ၣ်လၢအကျါန့ၣ် ဖါက့ၤဃ့န့ၣ်သံကွၢ်လံနၤဧၢ, တဲဒီး ပှၤမၤနၤကၢ်လီၤ တဲဝဲဒၣ်, နသံဒီးနသံယၤ တဲဝဲဒၣ် နသံဒီးနမၤယဲလီၤ. စီၤတိၢ်တဲပၢ်တဲ ဖိဒိၣ်ခွါဧၢ တဲဝဲဒၣ်, ဖါတံၢ်ကတဲယသု တဲဝဲဒၣ် ဖဲလၢဖါတံၢ်က့ၤလၢပျုၤပူၤဆၢကတီၢ်န့ၣ် ဖါတံၢ်တိၢ်ကီၢ်ဝဲဒၣ်ဒီးတၢ်သံဒိၣ်ကစၢ်သ့ၣ်တဖၣ်နၤဧၢ, ဖါတံၢ်က့ၤတိၢ်ကီၢ်ဒီးတၢ်သံဒိၣ်ကစၢ်သ့ၣ်တဖၣ်ဒီး တဂၤမၢာ်တဂၤမၢာ်နီၤ, အိၣ်ဒီးဃဲအိၣ်ဒီးဘီ အိၣ်ဒီးဃဲအိၣ်ဒီးနး တဂၤလၢအဒုဒိၣ် တဂၤလၢအဒုဒိၣ်, နမၤတနၢၤဘၣ်ဘၣ်ရၢၢ်န့ၣ်ဒုး, ကၠီနၤထံၣ် တလီၤဆီမ့ၢ်မတၤလဲၣ်, ကၠီနၤစုမုၢ်တဘိသ့ၣ် ကၠီနၤန့ၢ်လၢကၠီလီၤ တဲဝဲဒၣ် ပှၤတဒူၣ်န့ၣ်ဒုး နလိၣ်နမၤနီတစဲးလၢၤဘၣ်. တကးဒံးဘၣ်န့ၣ် သ့ၣ်ညါဝဲဒၣ်ခဲလၢာ်လီၤ နအိၣ်မူဟီၣ်ခိၣ်ချၢန့ၣ် နမၤအၢမၤသီတၢ်ထဲလဲၣ်, နဘၣ်အၢ နမၤအၢမၤသီ နမၤသံမၤဝီ နမၤအၢမၤသီတၢ်ထဲလဲၣ် တဲဝဲဒၣ်. သ့ၣ်ညါဝဲလၢကၠီ လၢဖါတံၢ်က့ၤန့ၣ် လၢပျုၤပူၤန့ၣ်န့ၣ် ဖါတံၢ်န့ၣ် ပှၤလဲၤပသ့ၣ်ဖါတံၢ်ဒီးမ့ၣ်အူန့ၣ် ပှၤဖါတံၢ်ဘၣ်ကိးညါန့ၣ် ကိးတကဲကိးတကီလၢၤဘၣ်နၤ. ပၢ်ဖဲန့ၣ် စီၤတိတဲနၤတဲဝဲယလီၤ တဲဝဲ ခွါဖးက့ၤဃ့ဧၢ တဲဝံသးစူၤလီၤနီၤ, လၢညါဃၢဒီး မၤကမၣ်မၤမူမၤကမၣ်ဘၣ်နၤအိၣ်က့ၤ အဃိန့ၣ်ဒီး ဝံသးစူၤလီၤ တဲဝဲဒၣ် ပျၢ်လီၤက့ၤသးတၢ်ကမၣ်နီၤ တဲဝဲဒၣ် ဖဲန့ၣ်ဘျီယၤနီၤ စီၤတိတဲပၢ်တုၤမ့ၢ်လၢတဲထီၣ်ယၤဘျီ ပှၢ်ပှၤဒူဖိသဝီဖိသ့ၣ်တဖၣ်န့ၣ် ကၠီထံလီၤသးအံၤနၤဧၢ, တဂၤတဂၤသဝီတဖျၢၣ်ဘၣ်တဖျၢၣ်န့ၣ် အဝဲသ့ၣ်တဖၣ်န့ၣ် ကၠီထံလီၤက့ၤသးနၤ, ဒီးပှၤတဲဒုး မ့ၢ်ကၢ်န့ၣ်ဒုး ဟီၣ်ခိၣ်တဘ့ၣ်ချၢဃံဒုး တၢ်မၤသံမၤဝီဒုး မၤသံမၤဝီလိာ်သးတဘူၣ်လၢၤဘၣ် တဲဝဲဒၣ် တၢ်အၢတၢ်သီနၤ မၤလၢၤတဂ့ၤ, တဂၤဒီးတဂၤန့ၣ် အပှၢ်ပှၤပျံၤကဒါဖုးကဒါနၤဧၢ တၢ်တဘျီန့ၣ်, ပှၤသဝီတဖျၢၣ်ဘၣ်တဖျၢၣ်န့ၣ်နီၤ တဘျီန့ၣ် အိၣ်မးဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ဒီးတဂၤဒီးတဂၤန့ၣ် လၢကမၤသံမၤဝီလိာ်သး ကူၣ်သံကူၣ်ဟါမၢ်လိာ်သးန့ၣ်နီၤ တအိၣ်လၢၤဘၣ်ဖဲန့ၣ်န့ၣ် တၢ်တဲဝဲဒၣ်လၢစီၤတိတဲပၢ်န့ၣ်နီၤ, အဝဲက့ၤကဒါဆူအသဝီဘျီန့ၣ်နီၤ, ဆါလီၤက့ၤဒၣ်တၢ်စုလီၢ်ခိၣ်ခိၣ်လၢကၠီအဟံၣ်ဖးဒိၣ်ဃီဖးဒိၣ်သ့ၣ်တဖၣ်န့ၣ် တလီၤကီဝဲလၢၤဘၣ်နၤဧၢ, ဟးတ့ထီၣ်လၢဟံၣ်ဃးပြဲးအိၣ်က့ၤဒ်သိးမုၢ်ဆ့ၣ်မုၢ်ဂီၤနီၤ, တၢ်တဲဝဲလၢစီၤဃိၣ်လ့ဒုးဒီးအမါန့ၣ်နီၤ နီၢ်တဘးစ့န့ၣ် အဝဲဒၣ်န့ၣ် ဖဲန့ၣ်ဝံၤဘျီန့ၣ် ဖုမီၤကျီၤန့ၣ် အဝဲန့ၣ်ဟဲလၢစီၤဃိၣ်လ့အိၣ်န့ၣ် တဲဝဲဒၣ် ကွၢ်လီၤစီၤဃိၣ်လ့မဲာ် တဲဝဲဒၣ် ဖိခွါဧၢ, နသ့ၣ်ညါလီၤနသးယါ တဲဝဲဒၣ် နသ့ၣ်ဖုဒုး ပၢ်ဒုးကအဲၣ်ဒိးတဲနၤတၢ်တမံၤနီၤ, အဃိန့ၣ် ပၢ်ကတဲနၤဒ်အံၤ, နဲဒၣ်န့ၣ်နီၤ, ဘၣ်မနုၤဃိလၢပှၤကိးနမံၤလၢစီၤဃိၣ်လ့လဲၣ်န့ၣ် နသ့ၣ်ညါနီၤ နအိၣ်ဖျဲၣ်လီၤန့ၣ် နမိၢ်န့ၣ်နီၤ, ဖဲနအိၣ်ဖျဲၣ်လီၤဝဲဒၣ် ဖဲဖုယ့ၢ်သံးဖးဒိၣ်အိၣ်ဒၣ်လီၢ်ဖဲ ဃိၣ်စီၤဃိၣ်ဆှံဃိၣ်လီၢ်တတီၤန့ၣ်န့ၣ်, ဖဲန့ၣ်န့ၣ် နအိၣ်ဖျဲၣ်လီၤဖဲန့ၣ်, ဒီးနမိၢ်န့ၣ်နီၤ, ဖဲနအိၣ်ဖျဲၣ်လီၤဒီးနမိၢ်န့ၣ် တအိၣ်ဘူးဒီးပှၤကူပှၤကညီဘၣ်ဘျီဒီး နမိၢ်န့ၣ် ဟဲက့ၤဝဲတသ့လၢၤဘၣ်လၢဒူသဝီန့ၣ်, နမိၢ်န့ၣ်အသးသမူတအိၣ်လၢၤဘၣ်နီၤ, ဒီးနဲန့ၣ်နီၤ, နမိၢ်န့ၣ်အသးသမူတအိၣ်လၢၤဘၣ်တကးဘၣ်န့ၣ် ဖုဒုးန့ၣ် ဖဲန့ၣ်ဆၢကတီၢ်န့ၣ်, ဖုန့ၣ်အကဲဝဲဒၣ် မ့ၢ်ဘၣ်တဲန့ၣ် ပှၤတဂၤလၢမိၤဆိတဂၤလီၤနီၤ, လဲၤဃုခးဒၣ်ဒီးထံၣ်ဒီးနၤဒီး နမိၢ်န့ၣ်တဲယၤလၢဟဲက့ၤကွၢ်လုၢ်ဒိၣ်ထီၣ်က့ၤနၤနီၤ, ပှၢ်ဖဲန့ၣ်ဘျီဒီးစီၤဃိၣ်လ့န့ၣ် တဲဝဲဒၣ်မ့ၢ်ကၢ်န့ၣ်လၢနခူၣ်လီၤယမိၢ်အလီၢ်န့ၣ် နလဲၤပျးယၤကသ့ဧါနီၤ, ဖဲန့ၣ်ဘျီဖုမီၤကျီၤတဲအီၤဒီးလဲၤပျးနၤသ့ဝဲသ့ဖိခွါနီၤ, ဒီးစီၤဃိၣ်လ့န့ၣ်ကိးဝဲဒၣ်ဖုမီၤကျီၤလၢဖိခွါလီၤနီၤ, ဒီးမ့ၢ်ဘၣ်တဲဖဲန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ စီၤဃိၣ်လ့ဒီးနီၢ်တဘးစ့န့ၣ် တဘျီန့ၣ် ပှၢ်ကတဲာ်ကတီၤထီၣ်နီၤ, လဲၤခွဲးသိၣ်ခွဲးပျီဝဲဒၣ်ဃိၣ်တၢ်လီၢ်တတီၤန့ၣ်နီၤ, လဲၤခွဲးပျီက့ၤတၢ်ဖဲန့ၣ်ဘျီန့ၣ် အဝဲန့ၣ်လဲၤမၤပျီန့ၢ်ဝဲဒၣ်အမိၢ်, ဖဲအမိၢ်ဝဲဒၣ်လၢဖုမီၤကျီၤခူၣ်လီၤအလီၢ်န့ၣ် အဝဲလဲၤမၤဟူမၤပျီထီၣ်ဝဲဒၣ်အမိၢ်အလီၢ်လီၤဒီး လဲၤကတဲာ်ကတီၤထီၣ်န့ၢ်ဝဲအလီၢ်နီၤ, လဲၤစၢၤလီၤဒီးဝဲဒၣ်ဒီးလၢၢ်သ့ၣ်တဖၣ်န့ၣ် တၢ်မၤနီၣ်ဃါဝဲဒၣ်တၢ်လီၢ်တတီၤန့ၣ်လၢအမိၢ်အသံအလီၢ်န့ၣ်, မၤပျီမၤကဆှဲကဆှီဝဲဒၣ်မုၢ်နီၢ်နီၤ, ဒီးမ့ၢ်ဘၣ်တဲဖဲသဝီတဖျၢၣ်န့ၣ်အပူၤန့ၣ်နီၤ တဘျီညါန့ၣ်န့ၣ်, ဖါက့ဃ့ဒုးကဖျီအသးအံၤလီၤနၤဧၢ တဘျီညါန့ၣ်, ဖါက့ဃ့ကဖျီသးအံၤလီၤ တကးဒံးဘၣ်ကၠီတကိးနၤကဖျီသးအံၤလီၤနၤဧၢ တဘျီန့ၣ်န့ၣ် ပှၢ်ပှၤတဲလၢစီၤဃိၣ်လ့ကလဲၤဝံၤလံ, ဘၣ်က့ၤလၢဖါက့ဃ့ဒီး ကၠီတကိးကလဲၤလီၤနၤဧၢ ပှၤတဲ, လၢန့ၣ်ခံဂၤန့ၣ် ပှၢ်ဘၣ်လၢကလဲၤလီၤဒုးကတ့သးဖျီသးအံၤနၤဧၢ, ပှၢ်နကွၢ်မးဖဲန့ၣ် ပှၤဒူဖိသဝီဖိသ့ၣ်တဖၣ်မ့ၢ်ဘၣ်ဃးလၢစီၤတိတဲပၢ်န့ၣ် မ့ၢ်နၢ်ဟူထီၣ်ဝဲဒၣ်ဖဲလၢလ့ခံသဝီ ပှၤမ့ၢ်ဖျီသးန့ၣ် အဝဲသ့ၣ်တဖၣ်န့ၣ် အကျိၣ်စ့အိၣ်လၢအိၣ်တ့ၢ်ဒံးသ့ၣ်တဖၣ်န့ၣ်နီၤ, ဟဲကၠီလီၤနၤ မၤဘူၣ်မၤတီၢ်လီၤနၤဧၢ, တကးဒံးဘၣ်န့ၣ် ဟဲကၠီဒီးကျီၢ်ပနၢ်နီၤ, ဟဲမၤဘူၣ်မၤတီၢ်နီၤ ဖဲန့ၣ်ဘျီဒီး ဖါက့ဃ့နၤဒုးဒီးကၠီတကိးန့ၣ် မ့ၢ်ဘၣ်တဲန့ၣ်နီၤ, အဝဲသ့ၣ်ဖျီသးတ့သးဖျီသး တကးဒံးဘၣ်နီၤ, ထီၣ်ဒံၣ်ထီၣ်ဖိထီၣ်နီၤ, တကးဒံးဘၣ်စီၤဃိၣ်လ့နၤဒီးနီၢ်တဘးစ့န့ၣ် အဲၣ်လိာ်ကွံလိာ်က့ၤသးထီၣ်အိၣ်ထီၣ်က့ၤဒီးဒံၣ်ဒီးဖိနီၤ, မ့ၢ်ဘၣ်တဲဘျီန့ၣ် အဝဲသ့ၣ်အိၣ်မုာ်ဆိးပၢၤဘၣ်က့ၤတဘျီန့ၣ်နီၤ, ဒူဖိသဝီဖိသ့ၣ်တဖၣ်နာ်က့န့ၣ် မ့ၢ်ဘၣ်တဲန့ၣ် အိၣ်ဝဲဒၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးသ့ၣ်တဖၣ်ဒီး မ့ၢ်ဘၣ်တဲတၢ်လၢပျၢၤဒ်န့ၣ် ကတၢၢ်ဝဲဒၣ်ဖဲန့ၣ်လီၤနီၤ. ဒီးယအဲၣ်ဒိးတဲဘၣ်ဃးလၢတၢ်လၢပျၢၤယုၢ်န့ၣ် မ့ၢ်ဝဲဒၣ် တၢ်မၤလိလၢပဒီပုၢ်ဒီဝဲၢ်သ့ၣ်တဖၣ် နၤယၤပဝဲပှၤဟီၣ်ခိၣ်ဖိသ့ၣ်တဖၣ်အဂီၢ်ကိးဒ်နီၢ်ဂၤဒဲးလီၤနီၤ. ဖဲပအိၣ်မူလၢဟီၣ်ခိၣ်ချၢဆၢကတီၢ်န့ၣ် မ်ပကအိၣ်ဒီးတၢ်အဲၣ်တၢ်ကွံတၢ်ဃူတၢ်ဖိးနီၤ, ကအိၣ်ဒီးတၢ်အဲၣ်လိာ်သးတဂၤလၢတဂၤနီၤ, ကအိၣ်ဒီးတၢ်နၢ်ပၢၢ်လိာ်သးနီၤ. အဃိန့ၣ်ဒုး ခဲကပမ့ၢ်မၤနၢၤအီၣ်ပှၤညီ ပမ့ၢ်မၤသံဘၣ်ဖုးပှၤကူပှၤကညီန့ၣ် ပမ့ၢ်ဘၣ်က့ၤလၢန့ၣ်ဒီး ပတၢ်မ့ၢ်လဲၤဝဲဒီးမ့ၣ်အူ တၢ်မ့ၢ်မၤဒၢၣ်ဘၣ်ဖုးပှၤညီန့ၣ်ဒုး နၤပှၤသ့ၣ်တဖၣ်ဒုး ပတူၢ်တန့ၢ်ဘၣ်နီၤ. အဃိန့ၣ်ဒုး ယတၢ်တဲပူဖိပူဖိတယုၢ်အံၤနီၤ, မ့ၢ်ကဲထီၣ်ဘၣ်ဖုးတၢ်ဘျုးတၢ်ဖှိၣ်လၢသုဂီၢ်တမံၤမံၤဒီး သုဟံးန့ၢ်သ့နီၤ. မ့ၢ်တကဲထီၣ်တၢ်ဘျုးတၢ်ဖှိၣ်လၢသုဂီၢ်ဘၣ်ဒီး သုတၢၤကွံာ်သ့စ့ၢ်ကီးန့ၣ်လီၤနီၤ. အဃိန့ၣ် ယအဲၣ်ဒိးစံးဘျုးစံးဖှိၣ်ဘၣ်က့ၤနီၢ်ကၠီဒ့မုၣ်ဒ့ခွါမုၣ်အဖါတံၢ်လၢကနၣ်ယတၢ်လၢပျၢၤသ့ၣ်တဖၣ်ကိးဒ်နီၢ်ဂၤဒဲးနီၤ. မ်သုကအိၣ်ဆူၣ်အိၣ်ချ့မၤန့ၢ်အီၣ်ကဲ ပှဲၤဂံၢ်ပှဲၤဘါနၢၤဒုၣ်နၢၤဒါဒၣ်သုဝဲလၢသုတၢ်အိၣ်မူပူၤကိးဒ်နီၢ်ဂၤဒဲးတက့ၢ်နီၤ. တၢ်ဘျုးတၢ်ဖှိၣ်ဖးဒိၣ်န့ၣ်လီၤ.